ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်သး Karen Library လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ်နီၤ Karen Library ကတဲသုဘၣ်ဃးလၢ ကညီတၢ်ဃဲၤပူလၢပျၢၤနီၤ, ကညီတၢ်ဃဲၤပူလၢပျၢၤဒ်ယိၤခိၣ်တီန့ၣ် ကသံပံၤကသံကျၢၤ ဖိၣ်ဃဲဖးကဘိၣ်, ဖိၣ်ဃဲဖးကဘိၣ်နီၤ, ဘၣ်ဃးလၢဖိၣ်ဃဲဖးကဘိၣ်တဂၤအံၤ ကဘၣ်အိၣ်ဒီးကသံပံၤကသံကျၢၤဒ်လဲၣ်န့ၣ် ပကတဲဝဲအဂ့ၢ်အကျိၤတီဘၣ်တတီၤတဆီဘၣ်တဆီမးနီၤ, အဃိန့ၣ် တၢ်မံၤမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲတဘျီဖိ, ပှၤ တဘျီနၤ တၢ်တဲဝဲနီၤ တဝီဖိအိၣ်ဝဲတဖျၢၣ်တဲဝဲ, ဖဲတဝီဖိဖျၢၣ်န့ၣ်နီၤ တဘူးတယံၤန့ၣ်နီၤ အိၣ်ဒီးစီၤပၤဖိပၢတၢ်တဝ့ၢ်နီၤ, စီၤပၤဖိပၢတၢ်တဝ့ၢ်န့ၣ်နီၤ ဒီးတဝီဖိဖဲပှၢ်ယီၤပူၤတဖျၢၣ်န့ၣ်တဲဝဲ, နကဘၣ်လဲၤလၢစီၤပၤနူၢ်ထီၣ်ပြးသးနီၤ, နအိၣ်ဝဲဒၣ်ပကတဲဘၣ်တနံၤမုၢ်နီၤယ့ၤတဲဝဲ ဘၣ်ဆၣ်သနာ်က့န့ၣ်နီၤ ပှၤဘၣ်ဃးလၢတဝီဖိနီၤ တဖျၢၣ်န့ၣ်ပူၤန့ၣ် အိၣ်ဒီးပှၤဒီဖုလံၤခံဂၤတဲဝဲ, ပှၤမ့ၢ်ဘၣ်တဲန့ၣ်နီၤ အလံၤဖိတဂၤန့ၣ် ဘၣ်တၢ်ကိးမံၤလၢဖးကဘိၣ်, ဖးကဘိၣ်နီၤ, လူၢ်ဘီဘိထီၣ်နၤ ဒိၣ်ပိာ်ခွါဒုးဖးဒိၣ်ဖးထီနီၤယ့လီၤနီၤ, ပှၤကညီလၢညါတသိးန့ၣ် နနီၢ်ဒိၣ်နီၢ်ထီရးဘၣ်န့ၣ်ဧါ သနာ်က့ဘၣ်ဃးလၢပကတဲမးနီၤ ဖးကဘိၣ်တဂၤန့ၣ် အဖုန့ၣ်နီၤ ပှၤ မ့ၢ်ဘၣ်ကွၢ်ဒုး လီၢ်ခံမ့ၢ်ဂ့ၤ မဲာ်ညါမ့ၢ်ဂ့ၤနီၤ, ပှၤဆဲးယီၢ်ဒုး မတၤဒုးကျိၤ မတၤဒုးကျိၤလဲၣ်ဒုးတဲတဘၣ်တဲဝဲ, ဘၣ်ဃးလၢတၢ်ဖိတၢ်လံၤဒုးဆဲးဝဲ ဘၣ်ဃးလၢဒူအကိးလဲၤလီၤနီၤ, သနာ်က့နၤ ပှၤ တၢ်တနံၤန့ၣ် ဝဲကနၣ်တၢ်ယၢ်ခီ ယၢ်ခီ ယၢ်ခီနၤ သးဃုဝဲထိးမံၤဖါတံၢ်တဒ်လၢအံၤနီၤ, စးထီၣ်လၢသးညၣ်ဘီၣ်ခါနၤ တုၤလၢခဲအံၤဒုး ပှၤတပှဲၤနီတဒံးဘၣ်နီၤ, ဃ့ၢ်လီၤကွၢ်ဝဲဒၣ်လၢအခိၣ်ဖၢၣ်တဘ့ၣ်န့ၣ်ပူၤတဲဝဲ, ခဲန့ၣ်ဘျီန့ၣ်နၤ ပှၤဘၣ်လၢအလံၤခွါဖးကဘိၣ်န့ၣ်ဖီလာ်နၤ, ပှၤတမ့ၢ်ဘၣ်အဖုတဲယုၢ်မတၤလဲၣ် ပှၤတမ့ၢ်ဘၣ်နၤ ဖုလံၤ, ဖုကဟ့ၣ်လီၤနၤတၢ်ဂ့ၤတၢ်ဝါတၢ်သ့တၢ်ဘၣ်တခါအံၤ, ဖုဃုလဲၤလိၤနီၤ ဖုဒုးဃုတဘၣ်နီတထံၣ်ဒံးဘၣ်နၤ, မတၤလဲၣ်နၤဖု, ဘၣ်ဃးလၢထိးမံၤဖါတံၢ်သ့ၣ်တဖၣ်န့ၣ်မ့ၢ်နီၤ, ထိးမံၤဖါတံၢ်လၢအပ့းနီၤ မ့ၢ်တပ့းဘၣ်နာ်က့သ့ၣ်န့ၣ်နီၤ, ထိးမံၤတဒုပှၢ်တဘ့ၣ်နီၤ တၢ်တဲဝဲထိးမံၤဖါတံၢ်, ဘၣ်ဃးလၢဘီသိၣ်တဒုပှၢ်တဘ့ၣ်န့ၣ် ဘီသိၣ်ဖါတံၢ်လီၤဖုလံၤ, သနာ်က့ဖုလိၣ်ဘၣ်ဒုး လိၣ်ဘၣ်တၢ်နီတမံၤဘၣ် လိၣ်ဘၣ်က့ၤဘီသိၣ်ဖါတံၢ်တဒုလီၤနၤ ခဲန့ၣ်ဘျီန့ၣ်နၤ ပှၤကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အိၣ်ဖဲတဝီဖျၢၣ်န့ၣ်ပူၤန့ၣ်နီၤ ပှၤဘၣ်ဃးလၢမိၤဆိဖးဒိၣ်တဂၤဒီးယ့လီၤ တၢ်တဲဝဲဖးကဘိၣ်တဂၤအဖုန့ၣ်တဲဝဲ, ခဲန့ၣ်နၤတဖံးယါဖိနၤ တဲဝဲဒၣ်ပှၤတမှံၤ ပှၤတမှံၤဝဲလဲၣ်နီၤ, ပှၤဒူဖိတဝီဝဲလၢအအိၣ်တဂၤနၤ, ဒီးဖျီၣ်ဖးကဘိၣ်ဖု အီၣ်မ့ၤအီထံဝံၤလံဧါဒီး, ပှၤတၢ်လံၤဖိဟဲထီၣ်အိၣ်ဘှံးသးနၤ, ပှၤဖုဒုးတၢ်ဆၢမုၢ်လၢ်တလၢပှဲၤနီတဘျီဒံးဘၣ်နၤ ပှၤဖုသနာ်က့ဒီးအဲၣ်ဒိးတဲနၤတၢ်တမံၤနၤ, အၢယၤ အၢယၤ ဟဲထီၣ်ဆ့ၣ်နီၤလၢဟံၣ်ပူၤအံၤနီၤ, သနာ်က့ဒီးကတဲကွၢ်မတၤလဲၣ်ဖုလံ တဲကွၢ်တဘျီဖိ, ပှၤတမ့ၢ်ဘၣ်နၤ ဖုတဲဝဲဒၣ် ဖဲကစၢၢ်ခံလူၢ်ကဆိးဒီးတိၤကျိတဘိန့ၣ်ဒံးဧါ, တၢ်တီၤန့ၣ်ဒုးပှၤလီၤဂာ်မးဒ်သိး ထံၣ်ဝဲထိးမံၤခီၣ်လီၢ်တဒုဖု, ထံၣ်ဝဲထိးမံၤခီၣ်လီၢ်တဒုန့ၣ်နၤဖု ပှၤခီၣ်လီၢ်ဒိၣ်မးနၤဧၢ ဒိၣ်ဒီးဒိၣ်ထီထီထီနီၤ, ဘၣ်ကရီထိးမံၤဖါတံၢ်သ့ၣ်တဖၣ်န့ၣ် ဒီးတဲဘၣ်အီၤနၤဖု, သးထိၣ်ကွၢ်ဒီးသးခီၣ်လီၢ်န့ၣ်နၤ ပှၤဒိးန့ၢ်သးခီၣ်လီၢ်တဝဲ, ပှၤတဘျီန့ၣ်နၤ ပှၤဖးကဘိၣ်နၤဖုန့ၣ်နီၤ ကွၢ်ဃီၤဝဲလၢတၢ်လံၤဖိန့ၣ်အခီၣ်န့ၣ်တဲဝဲ, သနာ်က့ဖးဒိၣ်ဖိညါနီၤ ပှၤကညီလၢညါနီၢ်ဒိၣ်နီၢ်ထီတဲဝဲ, သနာ်က့န့ၣ် ကွၢ်လီၤဝဲတၢ်လံၤဖိန့ၣ် ခီၣ်ညါသးန့ၣ် ဖးဒိၣ်ညါနၤ ထိၣ်ကွၢ်ဝဲနီၤ ကးလီၤတံၢ်ဝဲတဝီဒီးနၤ, ကလီၤတံၢ်ဧါဖုလံၤ ဒ်သိးတဲတဲထိးမံၤဒုန့ၣ် ခီၣ်လီၢ်န့ၣ်ဒိးန့ၢ်နၤန့ၣ်နၤ, ပှၤထိးမံၤဒုန့ၣ် ခီၣ်လီၢ်ဒိးန့ၢ်ယၤဒ်ဖု, လီၤတံၢ်လီၤ, သနာ်က့န့ၣ်နၤ သးကလူၤညီခီၣ်လီၢ်ကတၢၢ်တၢၢ်ဒုးသးလူၤတဘူးနီၤယံၤဘၣ်နၤ, ခဲကိးနီၤမ့ၢ်ဘၣ်ကလီၤလၢထိးမံၤဖါတံၢ်သ့ၣ်တဖၣ်ဒုး ပှၤကဲထီၣ်ဝဲဖု ဒ်သိးပှၤဒုးဘၣ်ဃးလၢတၢ်သ့ၣ်တဖၣ်ဒုး ပတမၤညီနုၢ်အီၣ်ညီနုၢ်ဘၣ်ဒ်န့ၣ်ဒီး ပမၤကြီဒူဒူတဘူးဒီးယံၤဘၣ် အၢယၤ အၢယၤ မ့မ့ၢ်လီၤတံၢ်အီၤဒီး သနာ်က့ဒုး ဖုကွၢ်လၢမုၢ်မဲာ်လါမဲာ်ဒုး မုၢ်မဲာ်လါမဲာ်ဒုးတအိၣ်လၢၤဘၣ်နၤ, သနာ်က့ခဲမုၢ်ဆ့ၣ်ဒုးကကိးသးဒီးသးလံၤဖးကဘိၣ်တဂၤနီၤ ကလဲၤထီၣ်စၢ်ကွၢ်ပှၢ်တဖျၢၣ်တဲဝဲ, အၢယၤ အၢယၤ ပှၤတဘျီန့ၣ်နၤ တဲတကိးတၢ်နီၤ ဘၣ်ဃးလၢထိးမံၤဒုန့ၣ် တၢ်ဂ့ၢ်တၢ်ကျိၤန့ၣ်တဲဝဲ, တဖျၢၣ်ဝဲဒီးတၢ်လံၤဖိတဲဝဲကဲဖု မ့မ့ၢ်ဒ်န့ၣ်သးကက့ၤပာ်စၢၤလီၤ, စံၣ်လီၤဝဲဖဲဃီန့ၣ်နၤ ထိလီၤခိၣ်က့ၤဝဲလၢဟံၣ်လီၤနၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤဖးကဘိၣ်ဖုန့ၣ် အီၣ်မ့ၤအီထံမတၤဝံၤဒီးဖးကဘိၣ်န့ၣ်ဝဲ, ကဲဖုလံ မ့မ့ၢ်ဒ်န့ၣ်ဒီးပိာ်ထီၣ်ဖုခံတဲဝဲ, ကၠီၤထီၣ်ဝဲဒီးဘီဖးထီတဘ့ၣ်နီၤ, ဖးကဘိၣ်န့ၣ်ဝံထီၣ်ဝဲဒီးပျၢ်ဖးထီတခိၣ်ဒီးယ့ၣ်တဲဝဲ ခဲန့ၣ်ဘျီန့ၣ်ဒီး ဒီဖုလံၤခံဂၤတဲထီၣ်သးဘၣ်နၢ်ဘၣ်နၢ်လီၤန့ၣ် လဲၤထီၣ်ဝဲလၢ မဟါကနီၤ တၢ်လံၤဖိတဂၤတဲပျးအီၤဘၣ်ဃးကစၢၢ်ခံလူၢ်ကဆိးန့ၣ်ဝဲ, လဲၤလီၤနီၤ လဲၤလဲၤနီၤ, ဘၣ်ဃးလၢဖးကဘိၣ်ဖုတဂၤနီၤ, တၢ်တဲဝဲနီၤ အိၣ်ဖဲတဝီပူၤန့ၣ်နီၤ ဘၣ်ဃးလၢကွံာ်ဘီဒုးဆူၣ်ဒီးဆူၣ်ဘျၢတဘျၢနီၤ ခးပျၢ်တဘျၢဒီးယ့ၣ်, တကးဒံးဘၣ်နီၤ ဘၣ်ဃးလၢဖုတၢ်အထီတဲဝဲ, တခွံထီၣ်နီၤ ပှၤသးပှၢ်လၢညါဖုထီၣ်တၢ်ဖုအထီသ့ၣ်တဖၣ်နီၤ, ဘၣ်ဃးလၢဖးကဘိၣ်ဖုန့ၣ် ပှၢ်ညိတထံၣ်ဒုးပှၢ်တဘိးဒီးယ့ၣ်ဝဲတဲဝဲ ခ ခဲန့ၣ်နၤ ထီၣ်လီၤတဲဝဲ ထီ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 , ပှၤမုၢ်ဒုးချၢထူၣ်ဒံးဘၣ်နီၤ, အိၣ်ဘှံးအိၣ်သါဝဲလၢကစၢၢ်ဒီခိၣ်န့ၣ်ဃဲတဲဝဲ, ကဲဖုလံ, ကွၢ်ကၠိကွၢ်ဒ်နီၤ ထံၣ်ယၤန့ၣ်, ကစၢၢ်ခံဖျၢၣ်ကစိၤန့ၣ် ပကထိလီၤကျဲလိာ်ဖဲလီၤ. သနာ်က့န့ၣ်နီၤ ဖုန့ၣ် ကလူၤနီၣ်ဒၣ်ဖဲတိၤကျိပူၤန့ၣ်, ဖုလူၤနီၣ်ဖဲတိၤကျိမ့ၢ်ဝံၤန့ၣ် နအိၣ်လၢသ့ၣ်ခံန့ၣ်နီၤ နအိၣ်ခိးဝဲတိၤကျိလၢဝါတပၤန့ၣ်, မ့ၢ်ထံၣ်လၢစံၣ်ဃီၤတဘျီဃီန့ၣ် ကွံာ်ဆဲးဒီးဖုဘီဖးထီတဘ့ၣ်ဧါ, သနာ်က့ပှၢ်ပျၢ်တခိၣ်ဖုကစီၤတဲဝဲ, ပှၢ်တဘျီန့ၣ်နၤ ကနၣ်ထံၣ်ဒၣ်ယၢ်ခီယၢ်ခီနၤ အၢယၤဖု, နကဲလၢပိာ်ဒံၣ်ပိာ်ခွါဒီးနၤ တဒ်တပှဲၤနီတစဲးမ့ၢ်လၢနၤဖုလံနၤတဂၤအံၤ, အလၤပှဲၤသုဖုနၤတဂၤအံၤ ခဲန့ၣ်အိၣ်ဘှံးအိၣ်သါနီၤ တဲဝဲလၢကလူၤဃိၣ်ဝဲထီၣ်မံၤဒုန့ၣ်နီၤ အဖၢမုၢ်လီၤန့ၣ်တဲဝဲ, ကဲကဲဖုလံ မ့မ့ၢ်ဒ်န့ၣ်မၤတဘၣ်ဘၣ် ပကဖျိးလီၤတဲဝဲ, ဒီဖုလံၤန့ၣ်လီၤဝဲကစၢၢ်န့ၣ်နီၤ ကိညီကိညီလီၤန့ၣ် လဲၤဒၣ်တၢ်ပၢၤတကုာ်ဖိတဲဝဲ, သနာ်က့န့ၣ်နီၤ ထီၣ်ဝဲဒၣ်ဖဲတိၤကျိပူၤလီၤ. ကဲဖုလံၤအံၤ နလဲၤထီၣ်လၢတိၤကျိဖဲစုစ့ၣ်တပၤန့ၣ်ဧါ, လဲၤထီၣ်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 လီၤန့ၣ် ခိးလီၤကၠိပာ်တၢ်လၢတၢ်တြိၤကျိကတၢၢ်န့ၣ်တဲဝဲ, ဘၢစၢၤဖးညါဖဲန့ၣ်, ဖုကထီၣ်ပစီၤဖဲအံၤလီၤ. သနာ်က့မ့ၢ်ထံၣ်ဝဲဖုန့ၣ် ဘၣ်သ့ၣ်သ့ၣ်ဒီးမ့ၢ်လူၤတဖိဖုဒုဖုကဃးလီၤ. သနာ်က့န့ၣ် မ့ၢ်က့ၤထီၣ်စုလၢနအိၣ်တပၤန့ၣ် နမ့ၢ်ထံၣ်န့ၣ်, စီၤတအံၤဃာ်အကိာ်ဘိခီၣ်ထံးမ့ၢ်နမ့ၢ်အသးလၤန့ၣ်တဘီန့ၣ် နဟူဖုလံၤ, ပှၢ်ကျဲကျးခိၣ်ကျဲနီၤ ပှၢ်တဲသးဘၣ်နၢ်ဘၣ်နၢ်လီၤန့ၣ်, တၢ်လၢဖိၣ်ဃဲဖးကဘိၣ်တဂၤနီၤ ဒ်သိးဖုတဲန့ၣ် ထီၣ်လီၤတဲဝဲ ထီၣ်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 တဖျါဖိနီၤ, ဖးကဘိၣ်ဖုန့ၣ် ပိာ်ထီၣ်ဝဲတိၤကျိတဘိန့ၣ်လီၤတဲဝဲ, ပိာ်ပိာ်တၢ်တၢ်ဖိတၢ်လံၤအိၣ်တိၤကျိယါန့ၣ် ပှၤသးပှၢ်တဲဝဲနလူၤဘၣ်ညီမးနီၤ, နတရီတံၢ်ဃာ်ယၢ်ခီယၢ်ခီလီၤန့ၣ် နခးတံၢ်ဃာ်န့ၣ်ညီလီၤလီၤတဲဝဲ, ဖးကဘိၣ်ဖုန့ၣ်ထီၣ်လီၤတဲဝဲ ထီၣ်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 နီၤ, ပှၢ်တဖျါဖိနီၤ လူၤကွၢ်ကဒံလူၤကွၢ်ကဒါနီၤ, ဒ်သိးတၢ်လံၤဖိတဲဝဲန့ၣ်နီၤ ပှၤခီၣ်လီၢ်အိၣ်ဒီးယ့တဲဝဲ, ပှၤထိကွၢ်ဝဲဒၣ်ခီၣ်လီၢ်ဒုး ထီၣ်မံၤတဒုအံၤဒုးဘၣ်လီၤဒုးကဖးဒိၣ်နၤဧၢ, မ့ၢ်ပ့ၤယၤတပ့ၤယၤဒုးတဲတဘၣ်ဘၣ် သနာ်က့တပ့ၤဘၣ်ဆိ မ့ၢ်န့ၢ်အတဒံဖျၢၣ်န့ၣ်ကဲလီၤနၤ, ထီၣ်ထီၣ်ထီၣ်နၤ ပှၢ်ပိာ်ဝဲထီၣ်မံၤဒုးန့ၣ်ခီၣ်လီၢ်လီၤ ပိာ်ဝဲတဘိဘိတယံၤယံၤ တဘိဘိတယံၤယံၤနီၤ, တဖျါဖိလီၤ ပှၤနၢ်ဟူဝဲတၢ်ကိးသီၣ်တခါတဲဝဲ, တၢ်ကိးသီၣ်မး ခရိခရိလီၤ, ပှၤပကလုၢ်ဒုး တလီၤဆီဒီးပကတဲမးနီၤ, တၢ်ဖးဒိၣ်ဒီးယံၤဘၣ်တဲဝဲ တဖျါဖိနီၤ ပှၤတၢ်လၢဖးကဘိၣ်ဖုဂၤန့ၣ် ယီၢ်ဘၣ်ဝဲလၢၢ်မဲာ်ဃဲးတဲဝဲ, ယီၢ်ဘၣ်ဝဲလၢၢ်မဲာ်ဃဲးဖဲတၢ်ကပၤလိၤန့ၣ်နၤ ပှၤကိးအံၤလိာ်သးဖဲတၢ်ကပၤလိၤန့ၣ် ပာ်အိၣ်နၤ, ပှၤထီၣ်မံၤဒုးဒီး တုၤလၢနၢ်ဟူတၢ်သီၣ်တၢ်သဲလီၤနၤ ဂဲၤထၢၣ်မၤရီနၤ, ပှၤဂဲၤထၢၣ်ကွၢ်ကၠိတၢ်လၢ ဖးကဘိၣ်ဖုလီၤဃံၤနီၤ တၢ်သီၣ်ဒီးန့ၣ်နၤ တဆံးထီၣ်အပျိၢ်န့ၣ်နၤ, တဆံးထီၣ်အပျိၢ် တဆံးထီၣ်ခိၣ်သၣ်ခံနၤ, ပှၤ သးတဖိမးစွံ စွံ စွံ စွံတဲဝဲ, ပှၤတဖျါလီၤ ဖးကဘိၣ်ဖုန့ၣ်နီၤ ထီၣ်လီၤတဘိဘိတယံၤယံၤ တဘိဘိတယံၤယံၤနီၤ, တရံးဝဲန့ၣ်ဖျါဖိတိၢ်နီၣ်လီၤသးလီၤတဲဝဲ, ပှၤလၢတိၢ်နီၣ်ဝဲဖးကဘိၣ်ဖုလီၤန့ၣ်နီၤ ကွၢ်ကိၢ်ကွၢ်ဃၢၤဝးဝးဝး တပျံၤဝဲဖးကဘိၣ်ဖုဘၣ်တဲဝဲ, ပှၤမဲာ်သၣ်အိၣ်မးဂီၤသူ နာ်က့သ့ၣ်န့ၣ်နီၤ ဘၣ်ဒီးကခးလီၤဝဲဖးကဘိၣ်ဖုဒုးလီၤတံၢ်ထီၣ်ယံလီၤနၤ, အဝဲဒုးလီၤတံၢ်ယၤလီၤတံၢ်ယၤ, လူၤမ့ၢ်ချုးဘၣ်ဒုးကဘၣ်လူၤတလၢချုးလီၤ ဘၣ်မနုၤဃိလဲၣ်, အဝဲအံၤန့ၣ် ဘူၣ်သးဒုးသးကဘၣ်ဘူၣ်ထီၣ်ယံလီၤနၤ ပှၤသးဒုးသးတူၢ်စိဘၣ်နၤ, ဖးကဘိၣ်ဖုန့ၣ်နီၤ အိၣ်တဒၢလၢသ့ၣ်ဒုးကနၣ်ဒုး ထီၣ်ဒီးညီက့ၤတခွံထီၣ်ဒီးထီက့ၤနီၤ, ခဲန့ၣ်အိၣ်ဝဲလၢသ့ၣ်ချၢဃဲ ဖ့ထီၣ်ဝဲအပျၢ်ဆၢကတီၢ်န့ၣ်တဲဝဲ, ထီၣ်မံၤဒုးန့ၣ်နၤ ပှၤလီၤဂာ်ဒ်သိးတၢ်ကဟဲဃီၤလီၤအိၣ်ယံဝဲ ဖးကဘိၣ်ဖုန့ၣ် စုချ့ခီၣ်ချ့နီၤ ခးဝဲဒ်န့ၣ်စွံနၤ, ဘၣ်တီတီ ခိၣ်သၣ်ဃံကဒိပှၢ်န့ၣ် ကၠီကလးလီၤန့ၣ် နထီၣ်မံၤဒုးန့ၣ်နၤ, တရံးကဒါခိၣ်လၢတိၤကျိနီၤ လၢဖးကဘိၣ်ခိးဝဲဒီးန့ၣ်တဲဝဲ, ဖိၣ်ဃဲဖးကဘိၣ်ခိးဝဲဒီးနၤ ကၠီလီၤတဲဝဲ, ကၠီလီၤနၤ တဖျါဝဲနၤ ဖးကဘိၣ်ဖုန့ၣ်နၤ ကိးပသူထီၣ်ကၠိတၢ်လၢ အကလုၢ်ဖးဒိၣ်လီၤဒီး, ဖုလံၤဧၢ တိၤ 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 ဖုလံၤ တိၤ တိၤနၤ, ပှၢ်တဘျီန့ၣ်နၤ ဖးကဘိၣ်ဖုန့ၣ်နၤ ပှၢ်ပှၤကညီဒူဒူဖျဲၣ်ဖျဲၣ်, ဘၣ်ဒီးပှၤကညီလူၤထီၣ်မံၤဒူဒူကိၢ်ကိၢ်ကၢ်န့ၣ်နီၤ, ပှၢ်ဘၣ်ဒီးတၢ်ဖံးတၢ်ကျၢၤအိၣ်ယၤဒီးတဲဘၣ်ဝဲနီၤ ပှၢ်ဒူမးတဲဝဲ, တခိးအံၤဒီးဖဲကစၢၢ်ကပၤလိၤနၤ ဆီ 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 ဆီ, ပှၢ်တပာ်ဝဲနီၤနၤ ဖးကဘိၣ်န့ၣ် အိၣ်ခိးလီၤဘၣ်စၢၤတၢ်လၢ လ့ခါလၢ်နီၤ အိၣ်ခိၣ်ဒီတီၤန့ၣ်နၤ, ဘံၣ်ဘံၣ်ဘၢဘၢဒီးယ့အိၣ်တၢ်တီၤန့ၣ်ဝဲ, တဖျါဖိနီၤ ကနၣ်ဝဲဖဲတိၤကျိန့ၣ်နၤ တၢ်ခီလီၢ်သီၣ်လံတဲဝဲ တၢ်ခီလီၢ်သီၣ်မး ခရီ ဖရီ ဖရီနၤ, ကသါဝဲစွံ စွံ စွံ စွံနီၤ တဖျါဝဲနၤ, ဟးက့ၤစံၣ်ဝဲတဘိတယံၤဘၣ်န့ၣ် ဖးကဘိၣ်န့ၣ် စီၤတအံၤဝဲဒီးဘီန့ၣ်တဲဝဲ, ကိးအံၤကၠိလီၤဝဲပၢပၢပှၤစုနီၤ စုပိာ်ခွါစုန့ၣ်, တီတီဖဲကိာ်ဘိခီၣ်ထံးန့ၣ်န့ၣ် ဖရီကလးန့ၣ် ပှၢ်ဒီဖဲန့ၣ်, ဒီလဲၣ်နီၤ ဘီဖဲန့ၣ် ဖးအံၤညါတဲဝဲ, ဘၣ်န့ၣ်နၤ ပှၢ်လီၤဝဲတဝးန့ၣ်ဝဲ ပှၢ်ဆူၣ်ဒီးယံာ်တဲဝဲ, တၢ်လၢဖးကဘိၣ်အစုန့ၣ်ဝဲ, ထ ထိးမံၤဒုန့ၣ်ဘျံးသးဖဲန့ၣ်ပရိ ထိးမံၤန့ၣ်ဘျံးသးဖဲန့ၣ်ပရိလီၤနီၤ ဖးကဘိၣ်ဖုန့ၣ် တုၤထီၣ်ယဲလီၤဝဲ, ဖျီဖျံလၢန့ၣ်န့ၣ်ဖု, အိၣ်ခိးဖုဖဲယီၤ ပှၤ, ဖးကဘိၣ်ဖုန့ၣ်နီၤ ပှၤညိလီၤဝဲဖဲတၢ်ကပၤလိၤန့ၣ် လူၤဖီၣ်တမူက့ၤဝဲထိးမံၤဒုလီၤတဝဲ, ဘၣ်တဘီန့ၣ်နီၤ, သနာ်က့န့ၣ် တိၤကြီထီတလၢတဝဲ, လီၤတၢ်လၢကစၢၢ်ခံဖျၢၣ်အဝၢ်တပၤန့ၣ် တသ့ၣ်ညါဝဲဘၣ်နီၤ, မ့ၢ်ထီထဲလဲၣ်ဖုၣ်ထဲလဲၣ်တဝဲ ထိးမံၤဒီးဖးကဘိၣ်ဖုန့ၣ် ဖးကဘိၣ်န့ၣ် ဖးကဘိၣ်ဖုန့ၣ် တပလီၢ်သူၣ်ပလီၢ်သးလီၤန့ၣ် လီၤဖဲတိၤကြီန့ၣ်, ဒီးထိးမံၤဒီးဖးကဘိၣ်ဖုန့ၣ်နၤ တူကျါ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 နၤ, မ့ၢ်တုၤဖဲလဲၣ်တုၤဖဲလီၤတဲဘၣ်ဘၣ် အိၣ်အံၤ, ဖးကဘိၣ်ကွၢ်ကၠိလီၤဒ်အုးတလၢမဲာ်နၤ, အ့ဟ့ တၢ်လီၢ်တီၤဒီးလီၤဆီညၢၣ်ထီဂၤလီၤ, စံၣ်လီၤဝဲကိညီ ကိညီကိညီနၤ ပှၤပျၢ်တအိၣ်လၢၤဘီတအိၣ်လၢၤနၤ ကွၢ်ကၠိဝဲန့ၣ် ထိးမံၤသွံၣ်လီၤဒီး သးဖုဒီးထိးမံၤလီၤဖဲတိၤကြီဒုနၤ, ကိးကၠိဝဲဖုလီၤ, ဖု, ဖု, ပှၤတၢ်အိၣ်မၤဘူၣ်အံၤယုၢ်နီၤ အိၣ်ဝဲတၢ်ဖိတၢ်လံၤနီၤ ထိၣ်ဖိလံၣ်ဖိဃဲဖိကမဲာ်စံၣ်စိၤဒ်န့ၣ်လီၤ တဲဝဲတနၢ်ဟူလီၤဖုကလုၢ်လၢၤဘၣ်, ပှၤကစံၣ်လီၤကွၢ်ဖဲတိၤကြီဒုနၤ စံၣ်လီၤဝဲနၤ ခီတပျၢ်ဒီးကွၢ်ဒ်အံၤတလၢမဲာ်တဲဝဲ ဝ့ၢ်ဒီးလီၤတဲာ်ဒုသးဖုတဂၤဒုမွဲလံယၤသုနၤ, အပှၤသးဖုအိၣ်တဂၤလီၤ ကဲထီၣ်သးယၤဒုကဲထီၣ်ဝဲလဲၣ်, ဖးကဘိၣ်န့ၣ်နီၤ မၤတဘၣ်ဘၣ်နၤ ဖိၣ်ဃဲဖးကဘိၣ်န့ၣ် လီၤလီၤဝဲ, လီၤဝဲတၢ်ကပၤလိၤန့ၣ်နီၤ လူၤပျံၤဝဲသ့ၣ်ဃံၣ်ဝၣ်ဃံၣ် လူၤပျံၤဝဲသ့ၣ်ဒံးဝၣ်ဒံးန့ၣ်ဝဲ, လီၤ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 တဖျါဖိနၤ ကိးကၠိဝဲဖုဒီးလံနၤ, ဖု ဖုနၤ ပှၤတနၢ်ဟူတၢ်သီၣ်တၢ်သဲနီတမံၤဘၣ်နီၤ အိၣ်မးဘှ့ၣ်ယုၢ်တဝဲ, တဘျီန့ၣ်နၤ ဖးကဘိၣ်န့ၣ် ဘၣ်ကူဘၣ်ဂီၤတၢ်နီၤ သးဖုတဂၤဒု မ့ၢ်သံအမူအနီၤ မ့ၢ်ထိးမံၤတဒုဒုသံဒုလီၤတံၢ်လံ မ့ၢ်တုၤဖဲလဲၣ်တုၤဖဲလီၤဒုတဲတဘၣ်ဘၣ်, လီၤလီၤလီၤဝဲတကုာ်လၢ်လီၤန့ၣ်တဝဲ ကွၢ်လၢတိၤကြီန့ၣ်နၤ, ပှၤက့ၤထီၣ်လၢတၢ်ကပၤလိၤတဂၤတဝဲ, ပှၤက့ၤထီၣ်ဝဲလၢတၢ်ကပၤလိၤတဂၤနီၤ ယီၢ်ပၠးဒီးထိးမံၤဖးဒိၣ်ဒုတဝဲ, ဖီၣ်ပၠးဝဲသ့ၣ်ကပၤဝၣ်ကပၤဒီး သ့ၣ်ဃံဝၣ်ကဲလၢကျၢၤကျၢၤသ့ၣ်တဖၣ်န့ၣ်, ဟးက့ၤထီၣ်မးဆီဆီနၤ, ဖးကဘိၣ်ကွၢ်ဒ်န့ၣ် ကိာ်ပူၤအီမဲာ်ချံကျိထီၣ်မးယံာ်လီၤတဝဲ, တမ့ၢ်ပှၤဂုၤပှၤဂၤနီတဂၤဘၣ်နီၤ မ့ၢ်ဝဲဒၣ်အဖုတဝဲ, အ့ ဒီးသးဖုတဂၤယဒ့ခါလီၤ တၢ်ဂံၢ်တၢ်ဘါတခါအံၤဒီး သးတထံၣ်ဘၣ်နီတဘျီလဲၣ်, ပှၤဟးက့ၤထီၣ်ညါနၤ တဖျဲဝဲနၤ ဖးကဘိၣ်န့ၣ်ကိးကၠိနၤ, ဧၢဖုဧၢ, တၢ်န့ၣ်လံမုၢ်, အပှၤန့ၢ်ဝဲသု တန့ၢ်ဝဲဒု ဖုကလူၤဝဲလဲၣ်တဝဲ, ကဲကဲကဲ က့ၤထီၣ်ခိးက့ၤဖုလၢတိၤကြီနီၤ ဖဲတၢ်တိၤကြီတၢ်တီၢ်တၢ်ကတီၢ်ထံးတၢ်ဆၢခိၣ်န့ၣ်ဝဲ, ပှၤဖျဲဝဲနၤ ဖးကဘိၣ်န့ၣ် ဟဲက့ၤဆ့ၣ်နီၤဖဲန့ၣ်ဃဲ ဖိၣ်ဃဲဖးကဘိၣ်န့ၣ်ဝဲ, အဖုန့ၣ်ဟဲက့ၤထီၣ်ကိညီ ကိညီ ကိညီ ကိညီနၤ ပှၤပာ်ဝဲယဲၢ်တဝဲ, တုၤဝဲဒၣ်ဖဲ ဖးကဘိၣ်ခီၣ်ထံးနီၤ တၢလီၤဝဲထိးမံၤဖးဒိၣ်န့ၣ်ဘၣ်နၤ, ပှၤဖးကဘိၣ်ကွၢ်လီၤန့ၣ်နၤ ကိာ်ပူၤအီနီၤ မ့မ့ၢ်သးသးယီၤန့ၢ်ဝဲလဲၣ် မ့ၢ်ဘၣ်ပှၤကညီပိာ်ခွါလၢ ဘၣ်ဒုၣ်ဘၣ်ဒ့နီၤ, ဂံၢ်ပှဲၤဘါပှဲၤနီၤ ယဲၢ်ဂၤဃုမးန့ၣ် ပှၤယီၤဖီန့ၢ်လီၤတဝဲထိးမံၤဒုန့ၣ်, ပှၤဖးကဘိၣ်ဖုမၤဝဲတဂၤလီၤနၤ သးပှၢ်ဒုသးပှၢ်ဖးဒိၣ်လံတဝဲ, ပှၤတဘျီန့ၣ်နၤ ဖးကဘိၣ်ဖုန့ၣ်နီၤ, ကွၢ်လီၤဝဲဖးကဘိၣ်န့ၣ် နံၤထီၣ်ဝဲကမူကမူကမူနီၤ, ကဲဖုလံ နထံၣ်မးလံယၤမ့ၢ်ယၤအံၤ, အပှၤထံၣ်ဖုနယီၤထီၣ်ခါအံၤဒီး ပှၤဒီးသးပတြၢၤမးလၢယဲၢ်လီၤနၤ, တၢ်ဒိၣ်တၢ်ထီတဘၢဘၢ အမဲာ်ခံဘ့ၣ်တဖုလၢၤဖု, အံၤနယီၤထီၣ်ကဒါတၢ်ကပၤလိၤနၤ ဖှံကၠီညီကလါနၤ, ဖုလိၣ်ဘၣ်ဝဲတဒ်ဖျၢၣ်လီၤ ဖုကဟ့ၣ်နၤ, ဘၣ်ဃးလၢတၢ်သ့တၢ်ဘၣ်တၢ်သ့ၣ်တဖၣ်အံၤ ဖုလူၤတပှၢ်တၢၢ်လီၤအံၤ, သးစၢၤသးသွဲၣ်န့ၣ် သးတဟ့ၣ်ဘၣ်နီတဂၤဘၣ်နီၤ နပာ်ဘၣ်န့ၣ်သးတဟ့ၣ်ဘၣ်, အံၤလီၤနၤလၢနၤတဂၤဒု ဖုဒုကဘၣ်ဟ့ၣ်လီၤ ဖုလံတံၤန့ၣ်လီၤ, ကဲကဲ အဝဲအံၤန့ၣ်နီၤ ထုးထီၣ်ဒီဖဲန့ၣ်ယီၢ်ဒံလိၤတဘ့ၣ်န့ၣ်ဝဲ, တဖျဲဝဲနၤ ဖးကဘိၣ်န့ၣ် ထုးထီၣ်ဒီဖဲယီၢ်ဒံလိၤတဘ့ၣ်န့ၣ်ဃဲ နဲၣ်ကၠိဝဲဖုလီၤ ဖုန့ၣ်ဖှဲးနၤဧၢ ဖှဲးဖှဲးထုးထီၣ်ဝဲတဒ်လၢပှဲၤထါနၤ, ပှၢ်တဒ်လၢဒိးန့ၢ်ခီမုၢ်န့ၣ် တဝဲနၤ ပှၢ်ပြံဖျၢၣ်ဘၣ်နၤ, ပှၢ်တဘျီန့ၣ်နၤ ထိးသူဝဲဒီးထဲကူခီၣ်ထံးယၢ်ခီ ယၢ်ခီ ယၢ်ခီလီၤန့ၣ်, ဖၢနုာ်ဝဲဒၣ်လၢအခိၣ်ဖၢၣ်တဘ့ၣ်န့ၣ်ပူၤန့ၣ် တဝဲ, အခိၣ်ဖၢၣ်တဘ့ၣ်န့ၣ်ပူၤန့ၣ် တဝဲ အိၣ်ကန့ၢ်တၢ်တဒ်လဲၣ်လဲၣ်နၤ, မတၤဒုတဒ် မတၤဒုတဒ်လဲၣ် တဲတဘၣ်ဘၣ်ဒီး ကဘၣ်တၢ်ဖိတၢ်လံၤလၢအဒူအကိၤ ဂံၢ်ဂ့ၤဘါဂ့ၤတဒ်လဲၣ်လဲၣ်လီၤတဝဲ, သနာ်က့န့ၣ်နီၤ ဘၣ်ဃးလၢအဝဲဘိၣ်ဝဲခိၣ်ဖၢၣ်တဘ့ၣ်န့ၣ်ပူၤန့ၣ်, သနာ်က့အိၣ်ဒီးသွဲၣ်လးတဝဲ သွဲၣ်လးမ့ၢ်ဘျါအ့ၣ်ဧါဒုတဲတဘၣ်ဘၣ်တဝဲ, အဝဲယီၤကျဲၣ်ကျီသးတၢ်တဒ်ညါန့ၣ် ဖျါဝဲသူသူခဲလၢာ်လီၤမး, ဆူလီၤဖဲထၢၣ်ပူၤဃဲ ဘိၣ်ထီၣ်ဝံၤလီၤဒီး ကဲဖုလံ ကိးလီၤကါလီၤကန့ၣ် ညၣ်ညၣ်လီၤက့ၤထီၣ်တဝီလီၤဒီး, ဒီပုၢ်လံယဲၢ်န့ၣ်နီၤ တမၤလၢထံတမၤနိလၢၤဘၣ် ကိးလီၤကါလီၤထိးမံၤကန့ၣ် အညၣ်အညၣ်လီၤမးနီၤ, ဘီန့ၢ်ဝဲအမဲာ်သ့ၣ်တဖၣ်မတၤဝံၤလီၤန့ၣ် မ့ၢ်ဘၣ်တဲလၢအဖုန့ၣ်, ဖးကဘိၣ်နီၤ ဖိၣ်ဃဲဖးကဘိၣ်ဒီးအဖုန့ၣ် ထိးလီၤကိးက့ၤဝဲလၢတဝီပူၤလီၤတဝဲ, က့ၤဝဲဒၣ်တုၤလၢတဝီလီၤနၤ ပှၤမုၢ်ဟါညီနၤဧၢ ဟးက့ၤယီၤဒီးထိးမံၤညၣ်နၤ, ဟးနီၤအီၣ်လိာ်သးတဂၤတကပၤ တဂၤတကပၤ တဂၤတကပၤနီၤ ပှၤ အတၢ်န့ၣ်ဝးဒီးလၢာ်ဒီးယံၤတဝဲ, ပှၤတဘျီန့ၣ်နၤ တၢ်ဖိသၣ်ဖဲတဲပျးဝဲနီၤ ဖးကဘိၣ်ဖုထိးမံၤဒုန့ၣ်လီၤ, ပှၤဟးလီၤခီဟဲလံနၤ, ဒီးဖျီၣ်ဖုက့ၤထီၣ်ဝဲနၤ, အပှၤက့ၤထီၣ်ဝဲသု ဖုလံနီၤ သနာ်က့အိၣ်နီၢ်ဒုလၢညါနၤဖုလံ, အပှၤအိၣ်နီၢ်ဒုးဖီနၤဖု, အပှၤဖုနလူၤနီၢ်ခါဒုးပှၤသးပတြၢၤနီၤယံၤတဝဲ, အဖုလီၢ်ကီၢ်ဖးယံာ်လံ, သနာ်က့ဒီးမၤတဘၣ်အီၤနီၤ, သနာ်က့ဒီး ခးန့ၢ်လံယါဒီးအီၣ်ညၣ်နီၤလိာ်သးယၢၤနီၤယံာ်ဖုလံတဝဲ ခဲန့ၣ်မၤဝဲဒ်န့ၣ်လီၤနီၤ, တနံၤဘၣ်တနံၤ တသီဘၣ်တသီနီၤ, ပှၤဘၣ်ကါလၢပှၤဘၣ်ကိးဘုဃုာ်တဝဲ, တချုးပှၤကိးဝဲဒၣ်ဘုဃုာ်ဘၣ်ဆၢကတီၢ်န့ၣ်နီၤ, ပှၤမ့ၢ်ဘၣ်တဲန့ၣ်နၤ, ဖးကဘိၣ်ဖုန့ၣ်နီၤ, တဲဝဲဖးကဘိၣ်န့ၣ်နၤ, တဲဝဲဖိၣ်ဃဲဖးကဘိၣ်န့ၣ်, ကဲဖုလံ, အဝဲဒီးတၢ်ဆၢကတီၢ်ဘၣ်လံအီၤ, ဖုကဘၣ်ဟ့ၣ်နၤတၢ်သ့တၢ်ဘၣ်တၢ်ဂ့ၤတၢ်ဝါလီၤ, သနာ်က့န့ၣ် ဖုဒုးဘၣ်သ့ၣ်သ့ၣ်နီၤနီၤ, ကအိၣ်မူက့ၤဒုးပှဲၤနံၤပှဲၤလါပှဲၤသီလဲၣ်ဒုး ဖုတဲလီၤတံၢ်တဘၣ်ဒီးယ့ၢ်ဝဲတၢ်သံတခါဒုးမၤတဘၣ်ဒီးယ့ၢ်ဘၣ် သနာ်က့န့ၣ် တချုးလၢဖုသံတဂၤန့ၣ် ဖုအဲၣ်ဒိးဟ့ၣ်နၤတၢ်ဟ့ၣ်သါတခါနီၤ, ဘၣ်ဃးလၢတၢ်ဖံးတၢ်မၤတခိၣ်အံၤ, ပံယ့ၤကျၢၤယ့ၤဖျဲၣ်ယ့ၤချဲယ့ၤနီၤ, ဘၣ်ဃးလၢထံမ့ၢ်ဂ့ၤ ဘၣ်ဃးလၢခိမ့ၢ်ဂ့ၤ, ဘၣ်ဃးလၢကစၢၢ်ကလိကျါသံပှၢ်ပူၤနီၤ, လၢခိၣ်လ့ကျါနီၤ, ဃဲၤကျါဘီကျါပျၢ်ကျါ, သနာ်က့တၢ်သ့ၣ်တဖၣ်န့ၣ် ဘၣ်ပာ်သူၣ်ပာ်သးအီၤဖုလံ, ပံပံကျၢၤကျၢၤ သနာ်က့န့ၣ်နီၤ, တၢ်သ့ၣ်တဖၣ်အံၤန့ၣ် ကၠီၤလိၣ်ကၠီၤပၤမးန့ၣ် ဃုန့ၣ် ဃုတဘၣ်ဒံးဘၣ်ဖုလံ. ပှၤဖးကဘိၣ်န့ၣ် ကနၣ်ဝဲဖုတၢ်ကတိၤန့ၣ် ဃဲ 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 ဃဲနီၤ, မ့မ့ၢ်ဒ်န့ၣ်ဒုးလိၤဘၣ်ဝဲနၤ ဖုတဝဲ, ဝဲ ဖုလံၤခွါအိၣ်တ့ၢ်တဂၤလီၤဒုး တဟ့ၣ်ဘၣ်သ့ဝဲလဲၣ်နၤ. ပှၤတဘျီန့ၣ်နီၤ စးထီၣ်ဖဲန့ၣ် ဖးကဘိၣ်ဖုဂၤန့ၣ် တၢ်ဟးစံးဟးစိၤနီတကၠိၢ်လီၤတဝဲ, တ့ဝဲဒၣ်ကသံၣ် တဝဲဒၣ် တ့ဝဲကသံၣ်တၢ်တဒ်န့ၣ်တဝဲ, ပှၤတ့ဝဲန့ၣ်နၤ ပှၤပှဲၤထီၣ် 7 သီတဝဲ, ပှဲၤထီၣ်ဝဲ 7 သီတသီန့ၣ်နၤ ပှၤ ဘိၣ်ထီၣ်ဝဲဒၣ်လၢ ပကတဲမးနီၤ ဒ်သိးတ့န့ၢ်ဝဲဝၣ်နီၤ, ပှၤသးပှၢ်လၢညါနီၤ မၤဝဲပလီပလီတအိၣ်ဒံးဘၣ်မးနီၤ, မၤဝဲဒ်သိးတ့န့ၢ်ဝဲနီၤ, သ့ၣ်ကုာ်ဝၣ်ကျီသ့ၣ်တဖၣ်နီၤ သိးထံပူၤန့ၣ်ဝဲ အကသံၣ်န့ၣ်နၤ ပှၤအိၣ်ဖးညါတဝဲ, ကဲဖုလံၤ အဝဲဒုး 7 သီတသီအံၤပှဲၤထီၣ်လံ, ခဲမုၢ်ဆ့ၣ်န့ၣ်နီၤ ပကထိလီၤကူလၢပှၢ်ပူၤန့ၣ် ပကဖျိးလီၤဖုလံၤ, သနာ်က့ဒီး ပကလီၤမၢ်ဝဲနီၢ် 3 သီ, ပလီၤမၢ်ဝဲနီၢ် 3 သီမ့ၢ်ပှဲၤထီၣ်န့ၣ် ဟးက့ၤဖဲတဝီဒုးဘၣ်ကိၢ်ဘၣ်ဂီၤလၢၤဘၣ်ဖုလံၤတဝဲ, ပှၤမ့ၢ်ဘၣ်တဲလၢအဖုန့ၣ်နီၤ တနံၤဘၣ်တနံၤ တသီဘၣ်တသီလီၤနီၤ, တချုးဝဲကိးဘုဒံးဘၣ်န့ၣ်နီၤ ဖးကဘိၣ်ဒီးအဖုန့ၣ် တဲဝဲလီၤမၢ်လီၤဖဲတဝီပူၤန့ၣ် သနာ်က့န့ၣ် ပှၤဒူဖိတဝီဒီးတဝီသူၣ်ကံသးပှၢ်န့ၣ်နီၤ, ကးဝဲသ့ၣ်ဂ့ၢ်ကျိၤနာ်က့သ့ၣ်န့ၣ်နီၤ, ပှၤဘၣ်နီၢ်နီၢ်သ့ၣ်ညါအဝဲသ့ၣ်ဂ့ၢ်အါလၢဟးအီၣ်ပှၢ်နီၤ ဃုအီၣ်ဃုအီၣ်တၢ်ဒ်န့ၣ်လီၤတဝဲ, အနီၢ်ကီၢ်န့ၣ်နီၤ တမ့ၢ်ဟးအီၣ်ပှၢ်ဟးအီၣ်ပှၢ်ဘၣ်နီၤ, လဲၤထီၣ်ဟ့ၣ်ဝဲဒၣ်အလံၤကသံၣ်တဝဲ, ခဲန့ၣ်နၤ ဝဲဝၣ်ဖဲပှၢ်ဖးဒိၣ်ပူၤလီၤ တဘျီန့ၣ် ဖးကဘိၣ်ဒီးအဖုန့ၣ်ဝဲ ဝၣ်ကဒံဝၣ်ကဒါ ဝၣ်ကဒံဝၣ်ကဒါနၤ, ပှၢ်ဘၣ်ဒီးလူၤကွၢ်တၢ်ခီၣ်လီၢ်သ့ၣ်ညါဝဲလီၤနီၤ ဖးကဘိၣ်ဖုန့ၣ်ဝဲ, တၢ်လီၢ်တီၤဒုးတအိၣ်လဲၣ်ဖုလံ, နဟဲဃုမတၤလဲၣ်ဖု လၢသံဒိၣ်ပှၢ်ဒိၣ်နၤ, ဘီတပၣ်ဃဲၤတပၣ်တၢ်တပၣ်နီတမံၤဘၣ်နၤ, တလိၣ်ဘီတလိၣ်ဃဲၤတလိၣ်နီတမံၤဘၣ် ဖုလိၣ်ဘၣ်အဒိၣ်ကတၢၢ်တမံၤလီၤတဝဲ, ဟးဃုဝဲန့ၣ်နၤ ပှၢ် 3 သီန့ၣ်ပှဲၤထီၣ်က့ၤတဝဲ, 3 သီန့ၣ်ပှဲၤထီၣ်န့ၣ်နီၤ ဃုဝဲမတၤလဲၣ်တဝဲ, န့ၢ်ဝဲဒၣ်သူၣ်အဆူၣ်တဘိနီၤ, သူၣ်အဆူၣ်ဝဲနီၤ သူၣ်အဆူၣ်နီၤ သူၣ်သ့ၣ်တဖၣ်န့ၣ် ခးတၢ်အိၣ်ဒီးဆူၣ်သ့ၣ်တဖၣ်တဝဲ, အတၢ်အိၣ်မးသူကပီၤသကြဲးနီၤ, အတယၢၢ်ဃၢမးတဝဲ, သနာ်က့တလီၤဂာ်ဒ်သိး သူၣ်အဆူၣ်သ့ၣ်တဖၣ် တၢ်တဘိန့ၣ်လီၤဆီလီၤတဝဲဒၣ်, မ့ၢ်သူကပီၤဂၤဒီးတဲတဘၣ်အီၤမးနီၤ ခဲန့ၣ်ဘျီန့ၣ်နၤ တဲထီၣ်ကဲဖုလံၤ အဝဲတနၤညါအံၤဒုး ဖုကဟ့ၣ်နၤလီၤနီၤ, ဒီးဖုလံၤဂၤန့ၣ်နၤ ဃုအီၣ်က့ၤဝဲသ့ၣ်သူဝၣ်သၣ်နီၤ ထီၣ်ဝဲထံကျိထံကွၢ်မတၤဝံၤလီၤန့ၣ်, တၢ်တနံၤန့ၣ်နီၤ မုၢ်ဟါလီၤဘျီန့ၣ် ကုထီၣ်ဝဲမ့ၣ်အူဖးဒိၣ်တဝဲ, ကုလီၤဝဲမ့ၣ်အူဖးဒိၣ်နီၤ, တဘျီန့ၣ်နၤ တဲထီၣ်ကဲဖုလံၤ အဝဲဘျ့ၣ်နီၤ ဆ့ကူဆ့ကၤ ခးချ့ထီၣ်ထဲကူန့ၣ်အီၤ ပှၢ်တဘျီန့ၣ်နၤ ခးချ့ထီၣ်ဆ့, ဘျ့ၣ်လီၤဆ့ကၤနီၤ ခးချ့ထီၣ်ဝဲထဲကူမတၤဝံၤလၢာ်လီၤန့ၣ်, ပှၢ်ဖုန့ၣ်ရိးထီၣ်မတၤလဲၣ် တဲတဘၣ်အီၤတဝဲ, အဝဲဒၣ်ဖးကဘိၣ်န့ၣ်နီၤ နၢ်ဝဲတပၢၢ်ဘၣ်တဝဲ, ပဒိးပဒ့ၣ်အီၤတၢ်န့ၣ်နၤ ပှၢ်တနီၤထီၣ်ဒီတဂၤနၤတဝဲ, တဘျီန့ၣ်နၤ ဆဲးန့ၢ်ဝဲဖးကဘိၣ်လံနီၤ, ချၢဃံဒီဘ့ၣ်တဝဲ သးနၢ်ပှၢ်ဒီးဆဲးဝဲဒီဘ့ၣ်လီၤ, သနာ်က့န့ၣ်နီၤ အလီၢ်တဖျါဒိၣ်ဒိၣ်ဘၣ်တဝဲ ဆဲး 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 ဆဲးနၤ ပှၢ်ခီကံဒူၣ်ခီညါသးခီလၢ်ပျီတဝဲ, စူၤလၢ်ခီလၢ်တုၤလၢခိၣ်ထံးန့ၣ်နၤ ပှၢ်တမီၣ်န့ၣ်တဝဲ, ပှၢ်တုၤလၢဆဲးဝဲမတၤဝံၤလၢာ်လီၤန့ၣ်, ကဲဖုလံၤ တၢ်တဒံဂၤန့ၣ်ဘၣ်ယုၢ်လီၤက့ၤလီၤ, ပှၢ်သနာ်က့တဘၣ်ကိးသူၣ်ကိးသးအီၤ, ခးလီၤဒၣ်လီၤတၢ်တဒံသ့ၣ်တဖၣ်န့ၣ်, ခဲန့ၣ်ဟ့ၣ်လီၤဝဲဒၣ်အလံၤခွါနီၤ တၢ်ခါန့ၣ်, လူၤယီၤကျဲၣ်ကျီဝဲဒဲးထံလီၤန့ၣ် အလံၤခွါန့ၣ်အီဝဲန့ၣ်န့ၣ်, ပှၢ်ဘၣ်ကိးကသါနီၣ်ကၠိတဝဲခးဒိၣ်လၢနီၤ, ယုၢ်လီၤဝဲကိးအ့ၣ်လၢလီၤနၤ ပှၢ်တဘျီန့ၣ်နၤ ဖုဒုးသးခုလံ, တဘျီညါဒုးဖုဒုးဘၣ်ဒီး မဲာ်သံနာ်က့သ့ၣ်ဒုး မဲာ်ဘံၣ်ခီၣ်ညိၣ်ဒုးသးမုာ်ဒီးယ့ၢ်လီၤဘုလံ, အဝဲဒုးအိၣ်တ့ၢ်လီၢ်ခံကတၢၢ်နၤတဂၤလီၤ, သ သနာ်က့ဖုဒုး တဟ့ၣ်လီၤပှၤဃၣ်ဃၢၤလၢၤဘၣ်မးနီၤ. သနာ်က့အိၣ်ဒၣ်ဖဲနလိၤအံၤ တလိၣ်ဟ့ၣ်ပှၤဃၣ်ဃၢၤလၢၤဘၣ်. ဖုဒီးတတဲနၤဒီးယုၢ်ဘၣ်ကဘၣ်မၤဒ်လဲၣ်န့ၣ်. သနာ်က့နၤဒုးနမ့ၢ်ပှၤကညီပံပံကျၢၤကျၢၤတဂၤလီၤ ဖုလံၤဧၢ တဲဝဲ. ဒီဖုလံၤကဲနၤ မ့ၢ်တ့ၢ်ဖဲပှၢ်ပူၤတနၤနီၤ, မ့ၢ်တ့ၢ်ဖဲပှၢ်ပူၤတနၤန့ၣ်နီၤ ပှၤမ့ၢ်ဘၣ်တဲန့ၣ် တဲဝဲ, ပှၢ်ကစၢ်ကတၢၢ်ထီၣ်ယံၤ တဲဝဲ. ပှၢ်ကစၢ်ကတၢၢ်ဒ်လဲၣ်, ပှၤဒီဖုလံၤကယၤအံၤနီၤ ဟဲဆဲးဝဲတၢ်ပံတၢ်ကျၢၤ, သူဝဲကသ့ၣ်ပံကသ့ၣ်ကျၢၤလၢသးပှၢ်အံၤနၤ ပှၤမ့ၢ်ကပံကကျၢၤထဲလဲၣ်, မ့ၢ်ကသူကပူၤထဲလဲၣ်နီၤ ပှၤအဲၣ်ဒိးသ့ၣ်ညါဝဲဒီးယံၤ တဲဝဲ. ပှၤမၢလီၤဝဲဘီသိၣ်လၢဒူဒူတဒု, ဘီသိၣ်တဒုန့ၣ်အိၣ်ဝဲပှၢ်တဘ့ၣ်န့ၣ်ပူၤန့ၣ်နီၤ ပှၢ်ကစၢ်အဲၣ်အီၤဂ့ၤမး တဲဝဲ. ပှၢ်ကစၢ်အဲၣ်အီၤဒ်လဲၣ်န့ၣ်နီၤ ဘၣ်ဃးလၢတၢ်ဖိတၢ်လံၤလၢအနၢ်က့ၣ်နၢ်က့ၣ်, တၢ်ဖိတၢ်လံၤလၢပှၢ်ကစၢ်တဲဝဲန့ၣ်ဘၣ်န့ၣ် ဘီသိၣ်န့ၣ် ပှၢ်ကစၢ်မ့ၢ်ပျၢ်လီၤန့ၣ် က့ၤထီၣ်ဘီသိၣ်န့ၣ် ဆၣ်ကိးဒုဒဲးလီၤ တဲဝဲ. ပှၢ်တဘျီန့ၣ် ဖုလဲၤထီၣ်ဝဲဘီသိၣ်ဖးဒိၣ်ဒုန့ၣ် ပျိန့ၣ်နီၤ, ကဲ ဖိခွါဒိၣ်အဝဲအံၤ လဲၤလီၤဖဲတိၤကျိန့ၣ်ထံကျိတဘိနီၤ, နကထံၣ်ဝဲပှၤကုၢ်လီၤမ့ၣ်အူဖဲတပူၤ, နကထံၣ်ဝဲပှၤကုၢ်လီၤမ့ၣ်အူဖဲတပူၤန့ၣ် အိၣ်ဒီးပှၤဒီဖုလံၤခံဂၤ, ပှၤဒီဖုလံၤခံဂၤန့ၣ် အဝဲန့ၣ်နီၤ, ဘၣ်ဃးလၢအဖုတဂၤန့ၣ် တဘၣ်နီတမံၤဘၣ်လၢအလံၤဂၤန့ၣ်, သနာ်က့န့ၣ် အ့ၣ်ကၠီၤဟးက့ၤအ့ၣ်ကၠီၤထီၣ်သးအိၣ်အံၤ တဲဝဲ. ပှၢ်ဖုလဲၤထီၣ်ဝဲဒၣ် အဖိခွါဘီသိၣ်ဖးဒိၣ်ဒုန့ၣ် ပျိလီၤန့ၣ်, ဘီသိၣ်န့ၣ်န့ၣ်နီၤ ကညီၤသီၣ်ထီၣ်ဝဲဒီးထံၣ်လီၤန့ၣ် ညိလီၤလီၤ, ထိလီၤခိၣ်လၢဖးကဘိၣ်ဒီးဖုအိၣ်န့ၣ်လဲၤလီၤတဲဝဲ. ဖးကဘိၣ်ဖုန့ၣ်နၤ တုၤလၢနၢ်ဟူထီၣ်ဝဲဘီသိၣ်န့ၣ်န့ၣ် ကိးသီၣ်လီၤန့ၣ်နၤ နီၢ်သးဖြီလီၤလီၤ, ခွဲးတံၢ်ဝဲပကတဲမးနီၤ အလံၤတဲဝဲ, ဖုလံၤ ဖုလံၤ, အလါနၤ ဂဲၤထၢၣ်ဂဲၤထၢၣ် ဖးကဘိၣ် ဖးကဘိၣ်, ဂဲၤထၢၣ်ဂဲၤထၢၣ်ဖုတဲ ပှၤဖုမံမုာ်တၢ်မ့ၢ်နၤ မံမုာ်မံမၤတဂ့ၤ ဂဲၤထၢၣ်ဂဲၤထၢၣ်, ပှၤတဘျီန့ၣ်နၤ ဖးကဘိၣ်န့ၣ်နီၢ်သးဒီးယလီၤဝဲ, ပှၤဖုပိာ်ဖီမုၣ်န့ၣ်ကွၢ်နၤဒီး ဘူၣ်သးမံနၤ, အလါနၤ တၢ်မံန့ၣ်မံချၢလီၤ, ပှၤတဘျီန့ၣ်နၤ မၤကဲၤဒိၣ်ထီၣ်မ့ၣ်အူနီၤ ဆိးတီၣ်ထီၣ်က့ၤဝဲဒၣ်သ့ၣ်မုၢ်ဃိၣ်ဝၣ်လီၤဒီးမ့ၣ်အူန့ၣ်ကဲၤဒိၣ်ထီၣ်ဒီးယလီၤတဲဝဲ, တဘျီန့ၣ်လၢအယံၤန့ၣ်နီၤ ကညီၤရူရူအါထီၣ်ပၠးဒီးကိာ်ပူၤကွၢ်ကွၢ်ကွၢ်, ဝံၣ်ဖးကဘိၣ်ဖုထံၣ်န့ၣ်ဂဲၤထၢၣ်မးရီနီၤ, ဖးကဘိၣ်ဖုထံၣ်ဂဲၤထၢၣ်လီၤန့ၣ် ဝံၣ်ဖးကဘိၣ်န့ၣ်ဆိးမၤလီၢ်ခံရီနီၤ, ဒီးဖုလံၤဆိးလီၢ်ခံလီၤဖဲလဲၣ်, အလါဖုဧၢ ဘီသိၣ်ဒုဒီးမ့ၢ်ဒိၣ်ကးလီၤဝဲ, အလါ အဝဲန့ၣ်ဆိးလီၤဖုလံၤ, အဝဲဒုး ပှဲၤထိပှဲၤထိဖုလံၤတဲဝဲ, အပှၢ်ပှဲၤထိဒီးထိထီၣ်ပှၤကညီဒီးပှဲၤထိဒီးထိထီၣ်ဘီသိၣ်ဒုးကဲထီၣ်ဝဲလဲၣ်ဖုတဲဝဲ, အလါ နၤတဂၤအံၤ ပှၤစးပၠးဝဲကသံၣ်ကသီလီၤ ဖးကဘိၣ်ဖုန့ၣ်သ့ၣ်ညါဝဲနီၤ သနာ်က့န့ၣ် ဒ်သိးပှၢ်ကစၢ်စးအီၤဒုး အဝဲဒုးကဘၣ်စးဝဲပှၢ်ကစၢ်အံၤဒ်န့ၣ်မးနီၤ တၢ်သ့တၢ်ဘၣ်ခံခီယၢ်ပၤ မုၢ်ဂၤကနၢၤမုၢ်ဂၤကစိလဲၣ်ဒ်န့ၣ်တဲဝဲ, ပှၢ်တဘျီန့ၣ်နၤ ဖးကဘိၣ်ဖုန့ၣ်နီၤ က့ၤဝဲဒၣ်လၢဖးကဘိၣ်လီၢ်ခံတဲဝဲ, အဝဲဘ့ၣ်ကိၢ်လိာ်ဝဲဒီး ဖးကဘိၣ်အနၢ်ကူခံပၤတဲဝဲ, ဘ့ၣ်ကိၢ်လိာ်လီၤနၤ ဘ့ၣ်တပှၢ်တၢၢ်န့ၣ် ကိၢ်လိာ်ဒ်သိးမ့ၣ်အူအ့ၣ်န့ၣ်တဲဝဲ, တဘျီန့ၣ်ဖးကဘိၣ်တဂၤန့ၣ်နၤ ပှၢ် နကွၢ်ဒုး တနီၤထီၣ်ကယီကယီကယီလီၤနၤ, ခးချ့ထီၣ်ဝဲဘၣ်ဘၣ်န့ၣ်နၤ ခးလီၤဘီသိၣ်န့ၣ် ဘိးဘိးလီၤယလီၤတဲဝဲ, ပှၢ်ဘီသိၣ်ဒုးနၤ တုၤလၢဖးကဘိၣ်ခးလီၤလီၤန့ၣ်, နကဲလၢပှၤကညီဒုးနခးလီၤယၤဒုး, သးဒုးသးကဲလၢဘီသိၣ်တၢ်ဒူတၢ်ကိးတကလုာ်လီၤယလီၤဒီး, ဘၣ်ဃးလၢပှၢ်တဘ့ၣ်ဒုး သးကဲစီၤပၤတဒုလီၤယလီၤဒုး, သ့ဝဲသုနၤ တဖိဝဲဒၣ် ပကတဲမးနီၤ, ဖးဖိၣ်ဃဲဖးကဘိၣ်န့ၣ်ဝဲ လၢတဖိဝဲဖိၣ်ဃဲဖးကဘိၣ်န့ၣ်နၤ ဖိၣ်ဃဲဖးကဘိၣ်နၤကသ့ၣ်နၤ တဖိဒီးယလီၤတဲဝဲ, ဘီသိၣ်အ့ၣ်ဘီသိၣ်ပှီၤနၤ ဖးကဘိၣ် ဖးကဘိၣ်ထိဖးကဘိၣ်ထဲနၤ, စီၤဒီးစုနၢၢ်ခံခီၣ်နၢၢ်ခံနၤ စ့ကၠိနီၣ်ကၠိနၤ ပှၢ်သီၣ်ဖံးဖုးဘၣ်တဲဝဲ, နၤထိယၤထိနၤထိယၤထိ ဘီသိၣ်အ့ၣ်ဘီသိၣ်ကွၢ်နၤ ဖးကဘိၣ်ထိနၤတဲဝဲ ဖးကဘိၣ်ထိဝဲတဖျၢၣ်ဖိနၤ ပှၢ်ဘီသိၣ်န့ၣ်ကနၣ်ဝဲတလိၤညါလၢၤဘၣ်ဒီး, ပှၢ်ခးမတၤနီၤ ပှၢ်ထံၣ်လီၤသွံၣ်လံဘီသိၣ်န့ၣ်တဲဝဲ, ဘီသိၣ်န့ၣ်တုၤလၢထံၣ်လီၤသွံၣ်လီၤန့ၣ်နီၤ နီၣ်ဘၣ်ဝဲအကစၢ်ဖဲပှၢ်ကစၢ်တဂၤန့ၣ်, ဖိခွါဧၢ, တၢ်လၢနမ့ၢ်ထံၣ်တၢ်တမံၤမံၤနီၤ, နဂဲၤတမ့ၢ်တန့ၢ်ဘၣ် တုၤလၢနမ့ၢ်ထံၣ်လီၤနသွံၣ်န့ၣ် တလိၣ်လဲၤစဲးလဲၤလၢၤဘၣ်, ထိလီၤခိၣ်ဟးက့ၤတၢ်လၢပၢ်အိၣ်အံၤဝံၤလီၤမးနီၤ, အဝဲနီၣ်ဘၣ်ဝဲပကတဲမးနီၤ အဝဲဒၣ်ပှၢ်ကစၢ်ကစၢ်တဲအီၤဒ်န့ၣ်လီၤန့ၣ် ဝဲက့ၤလီၤဝဲ, ပှၢ်ဖးကဘိၣ်ဒုးတၢ် ဖိၣ်ဃဲဖးကဘိၣ်ဒုးလၢဘၣ်ဂီၢ်ထီၣ် ဘၣ်ဖၢထီၣ်ယလီၤဝဲ, ဖဲထံချီကကလၤထီၣ်သီသီဒ်န့ၣ်လီၤဝဲ, တဘျီန့ၣ်ဘီသိၣ်န့ၣ်ဒၣ် ထိလီၤဃိဝဲပှၢ်အိၣ်န့ၣ် ဘျံးကဒါခိၣ်န့ၣ် ထီၣ်ဖဲကစၢၢ်ကပၤလိၤဝဲ, ထီၣ်ဖဲကစၢၢ်ကပၤလိၤန့ၣ် ဖးကဘိၣ်န့ၣ်လိၤထီၣ်ယလီၤ, တဖျၢၣ်ဖိနၤ ဖးကဘိၣ်ဖုန့ၣ်ဃၣ်ဝဲဖးကဘိၣ်န့ၣ် ဟဲဖုလံ ဟးက့ၤဟးက့ၤ လိၤထီၣ်တဂ့ၤ လိၤထီၣ်တဂ့ၤ, အစိနၤလံ အစိနၤလံ အ့ၣ်နၤတန့ၢ်တဘၣ်တဲဝဲ, ပှၢ်တဘျီန့ၣ်နၤ ဖးကဘိၣ်န့ၣ် တုၤလၢနၢ်ဟူထီၣ်အဖုကလုၢ်ဒ်န့ၣ်, ထိလီၤခိၣ်လီၤန့ၣ် ဟဲက့ၤဝဲလၢအဖုအိၣ်န့ၣ်နီၤ, ခဲန့ၣ်ဘျီန့ၣ်နၤ ပှၢ်မၤသးလီၤကယၤထီၣ်ကယီ ကယီကယီလီၤန့ၣ်, ပှၢ်ခုၣ်လီၤခုၣ်လီၤကဘၣ်လီၤန့ၣ်နၤ, ခဲန့ၣ်သံကွၢ်သံဒိးထီၣ်ဝဲဖုလီၤ, ဖုလီၤဂာ်ဒ်သိးဘီၣ်သိၣ်ဒံးဟဲ နသ့ၣ်ညါဂ့ၢ်ကျိၤလဲၣ်, မ့ၢ်နကိးတၢ်တၢ်အူတၢ်ပီဝဲဒီး တၢ်ဂ့ၢ်တၢ်ကျိၤအံၤ ပဟဲမံဝဲတၢ်လီၢ်တီၤအံၤ, တၢ်လၢသ့ၣ်ပိာ်ပှၢ်ဝံၤ အကစၢ်တအိၣ်ဘၣ်န့ၣ် နလိၣ်ဆိကမိၣ်ဘၣ် နလိၣ်တဲဘၣ်မးနီၤ, အကစၢ်အိၣ်လီၤ ဘၣ်မနုၤအဃိလဲၣ် တၢ်လၢတၢ်ဖိတၢ်လံၤနာ်က့သ့ၣ်န့ၣ် အကစၢ်အိၣ်လီၤ. ဘီၣ်သိၣ်တဒုအံၤနီၤ, အကစၢ်န့ၣ်ပျၢ်လီၤဝဲ အဲၣ်ဒိးသ့ၣ်ညါဘၣ်သးနီၤ ပတၢ်သ့တၢ်ဘၣ်နီၤ ပတၢ်စိတၢ်ကမီၤထဲလဲၣ်ထဲလဲၣ်နီၤ, သနာ်က့တဂၤအံၤန့ၣ် တစဲးဖိဒံးလီၤဖုလံ, ခီဖျိလၢပျံၤပှၤအဃိန့ၣ် အဲၣ်ဒိးဂဲၤပှၤဒိၣ်ဒိၣ်မုၢ်မုၢ်ဂဲၤဝဲတန့ၢ်ဘၣ်အဃိန့ၣ် အိၣ်ဝဲလၢကစၢ်ကျိၤကစၢ်ကျါလီၤ. သနာ်က့ဒီးပတဟဲဃုခးအီၣ်တၢ်ဖိတၢ်လံၤဖဲဘၣ်, ပမံဒီးခဲမုၢ်ဆ့ၣ်မုၢ်ဝါလီၤပကက့ၤလီၤဖုလံဝဲ တ့ထီၣ်ဝဲအလံၤဖးကဘိၣ်ဒ်န့ၣ်လီၤန့ၣ်နီၤ မံတ့ၢ်ဖဲတနၤတဲဝဲ, တုၤလၢမုၢ်ဆ့ၣ်ဝါလီၤနီၤ ဒီဖုလံၤဂၤန့ၣ် ဝံထီၣ်ဝဲထီၣ်ဘိမးဝံလီၤန့ၣ် က့ၤလီၤကဒါလၢတဝီပူၤန့ၣ်လီၤနီၤ. က့ၤလီၤတုၤလၢတဝီလီၤနၤ ပှၤဖးကဘိၣ် ဖိၣ်ဃဲဖးကဘိၣ်နီၤ ပှၤဝဲကွၢ်ဝဲဒၣ်ဖျဲၣ်ဖျဲၣ်ချံချံဆါဆါနီၤတဲဝဲ, ဖိသၣ်တဂၤတဘျီညါနၤ ပှၤလီၤဂာ်တၢ်လီၤဘှံးလီၤတီၤတအိၣ်ဘၣ်နီၤ. ဘၣ်ဃးလၢပှၤကိးဘုန့ၣ်နီၤ ကိးဝဲဘုန့ၣ်နၤ ပှၤတဲဝဲအဘုန့ၣ်ကဘၣ်ကိးခံသီတဲဝဲ, ဃုာ်တလူၢ်န့ၣ် ကဘၣ်ကိးဝဲဒၣ်ဖုခံသီန့ၣ်နီၤ ဒီဖုလံၤဂၤမၤဝဲတနံၤဃီပျၢ်တဲဝဲ, မၤဝဲတနံၤဃီပျၢ်လီၤန့ၣ်နီၤ လူၤကိးစၢၤဝဲပှၤဘုတဲဝဲ, မၤစၢၤဝဲဒၣ်ပှၤကညီဒ်သိး ပှၤကညီလၢညါန့ၣ်နီၤ မ့ၢ်ဘၣ်တဲဒီးတၢ်မၤဒိးတၢ်မၤကၣ်တဲဝဲ, ဒ်သိးနလဲၤမၤစၢၤယတၢ် ယလဲၤမၤစၢၤနတၢ်ယၤန့ၣ်မးနီၤ. ဖးကဘိၣ်ဖုဒီး ဖးကဘိၣ်ခံဂၤန့ၣ်တဲဝဲ ပှၤကမၤစၢၤ ပှၤကမၤစၢၤနာ်က့သ့ၣ်တအဲၣ်ဘၣ်မးနီၤ. မ့မ့ၢ်လၢလဲၤမၤစၢၤပှၤကညီဒီး မၤစၢၤဝဲသူၣ်တုၤလီၤသးတုၤလီၤလီၤတဲဝဲ ပှၤတုၤလၢပှၤမၤဘုမၤဟုမတၤဝံၤလီၤန့ၣ်နီၤ, တယံာ်တမီၢ်နီၤ ပကတဲဒီးလၢစီၤပၤဖိတဝ့ၢ်ဒီးနီၤ, စီၤပၤဖိတဝ့ၢ်နၤ ပှၤမ့ၢ်ဘၣ်တဲန့ၣ် ဘၣ်ကွၢ်ဆၢၣ်မဲာ်မတၤလဲၣ်တဲဝဲ, ဘၣ်ကွၢ်ဆၢၣ်မဲာ်ဒီးထိးမံၤနီၤ, ထိးမံၤသ့ၣ်တဖၣ်န့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်အီၤတဲဝဲ, ပှၤတဒုဒုဒီးဒိၣ်တဒုဒုဒီးထီနီၤ, ဖဲစီၤပၤဝ့ၢ် စီၤပၤဖိတဝ့ၢ်န့ၣ်နီၤ တဝီဖိခိၣ်ဃၢၤသ့ၣ်တဖၣ်န့ၣ်တဲဝဲ, ပျံၤတၢ်တပှၢ်တၢၢ်န့ၣ်နီၤ, အိၣ်ဝဲလၢကစၢ်ဒူကစၢ်တဝီတဘူၣ်လၢၤဘၣ်တဲဝဲ, လဲၤထီၣ်အိၣ်ဂ့ၤလၢစီၤလိၣ်စီၤပၤနူၢ်ထီၣ်ပြးသးန့ၣ်နီၤ, ဃ့ထီၣ်ဝဲဒီးစီၤပၤဖိတပၤန့ၣ်ဒ်လဲၣ်. အပှၤကၢ်စီၤပၤဧၢ မၤတဘၣ်လၢၤဘၣ်, အပူၤကွံာ်လၢညါနီၤ ကိးဘုကိးဟုဝံၤဆၢကတီၢ်ခဲအံၤဒီး ခိးလီၤဘုသီဟုသီခိၣ်နီၤ, သနာ်က့ဒီးမုာ်တပှၢ်လီၤ ဒီးတၢ်ယိၤထီၣ်ပၠးဒ်အံၤ, သနာ်က့ဒီးတနံၣ်ညါဒ်လဲၣ်ခီလဲၣ် ထိးမံၤသ့ၣ်တဖၣ်န့ၣ်နၤ အိၣ်မးဒုလၢ 20 30 န့ၣ်, လူၤစၢ်တၢ်ဖဲတဒူဃၢၤတဝီဃၢၤနီၤ ပှၤခးဒီးပျၢ်တနုၤ, ပှၤကွံာ်ဒီးဘီဒီးတနုၤနီၤ ပှၤဒီဒီးမၢဒီးတဘၣ်နီတမံၤဘၣ်. ဟးဟဲလီၤဖဲတဝီပူၤန့ၣ်နၤ ကျူခွဲးဟးဂီၤဝဲပှၤဟံၣ်ပှၤဃီနီၤ, လူၤမၤဟးဂီၤပှၤဘုဖီတဝဲ, ဒ်သိးပှၤဆှုအီၣ်ဘုသ့ၣ်တဖၣ်နီၤ လူၤဘျၢၣ်ဟးဂီၤဝဲနၤ, ဝ့ၢ်ဝီၤလ့ၣ်လူၤလ့ၣ်ထီၣ်ဝဲဒၣ်ဖဲတဝီခိၣ်တဝီဃၢၤလီၤတဝဲ. ပှၤတုၤလၢစီၤပၤန့ၣ် နၢ်ဟူထီၣ်ဝဲဒ်န့ၣ်လီၤန့ၣ် ဘၣ်ကိၢ်ဘၣ်ဂီၤဝဲသ့နီၤ, ကဲလၢတၢ်ခိၣ်တၢ်နၢ် ကဲလၢစီၤပၤတဂၤဒုး, ဒ်သိးထံဖိကီၢ်ဖိကမျၢၢ်ဃ့ထီၣ်ဒ်န့ၣ်ကဘၣ်မၤလီၤ. ပျၢ်လီၤဝဲအပှၤသုးမုၢ်သံၣ်ဘိန့ၣ်အဂၤ 30 ဘျဲၣ်တဝဲ, ပျၢ်လီၤဝဲအပှၤသုးမုၢ်သံၣ်ဘိအဂၤ 30 ဘျဲၣ်န့ၣ်နီၤ ကၠီတဃဲး ကၠီတခွါ ကၠီတဘီနီၤ, ပှၤတဲထီၣ်ပၠးဝဲဘၣ်ကိၢ်ဘၣ်ဂီၤတဂ့ၤ သုးမုၢ်သံၣ်ဘိသ့ၣ်တဖၣ်တဝဲ, ပကမၤတနံၤဃီလၢပျၢ်လီၤနီၤ, တၢ်လၢတၢ်ဘှါဒုး ပကဘၣ်မၤလၢအဘၣ်တကၠိၢ်လီၤမးနီၤ. ဆိကမိၣ်ဝဲထိးမံၤသ့ၣ်တဖၣ်ဟဲလီၤတဝီပူၤဘှါဒ်န့ၣ်လီၤဒုး ကမၤဝဲတနံၤဃီပျၢ်လီၤ, တနံၤဃီပျၢ်ဒ်န့ၣ်တဝဲ. ဟဲန့ၣ်နၤ တုၤလၢစီၤပၤန့ၣ်နီၤ တၢ်ကလုၢ်လီၤဒ်န့ၣ်လီၤန့ၣ် အဝဲသ့ၣ်န့ၣ်ထိလီၤကိၢ်ဖျီလီၤတဝဲဒၣ်သုးမုၢ်သံၣ်ဘိအဂၤ 30 န့ၣ်တဝဲ, လဲၤလီၤဖဲပကတဲမးနီၤ တဘိတံၤဖဲတဝီဃၢၤန့ၣ်တဝဲ, ထိးမံၤနၤအိၣ်ဖဲပှၤဟံၣ်ပူၤအိၣ်တနီၤနီၤ ထီၣ်အီၣ်တၢ်လၢပှၤဟံၣ်ပူၤအိၣ်နီၤတဝဲ, ဝၣ်ဖဲပှၤဟံၣ်ဖဲလၢ်အိၣ်တနီၤနီၤ, လၢပှၤဃုာ်ပှၤကျိာ်ပှၤသူၣ်အီၣ်တၢ်လူၤခွဲးမၤဟးဂီၤဝဲပှၤဒူပှၤတဝီဒ်န့ၣ်တဝဲ, ပှၤစီၤပၤပျဲၢ်န့ၣ်ဝၢ်လီၤနၤ ပှၤ လူၤတရီဝဲယၢ်ခီယၢ်ခီနီၤ, ထိးမံၤသ့ၣ်တဖၣ်န့ၣ် မၤန့ၢ်အီၤဘှါဘှါတဘှါဘှါ ဘှါဘှါတဘှါဘှါနီၤ, ခးဝဲတပျၢ်န့ၣ်တဝဲတဘၣ်နီတမံၤဘၣ်နၤ, အ့ဟ့ ထိးမံၤသ့ၣ်တဖၣ်ဒီးခးတပျၢ်တဘၣ်နီတမံၤလဲၣ်, ထိးမံၤဒီးကွၢ်ဒီးဘၣ်ယၤ, တမ့ၢ်ဒိၣ်ထဲန့ၣ်တၢ်ဒီး, ကွံာ်ဒီးဘီတရီဝဲတဘၣ်နီတမံၤဘၣ်တဝဲ, စီၤပၤပျဲၢ်န့ၣ်နီၤ တုၤလၢခးဝဲဒၣ်ထိးမံၤသ့ၣ်တဖၣ်ဒီးဘီ ကွံာ်ဝဲဒီးပကတဲမးနီၤ ဘီခးဝဲဒီးပျၢ်တဝဲ, တုၤလၢပျၢ်ဘိဒီးလၢ ဘီနာ်က့သ့ၣ်န့ၣ်နီၤ ဘုးတၢ်လၢထိးမံၤလိၤ, အိၣ်တ့ၢ်က့ၤဃဲၤနာ်က့သ့ၣ်န့ၣ်နီၤ ထိးမံၤသ့ၣ်တဖၣ်တပျံၤဝဲသ့ၣ်လၢၤဘၣ်တဝဲ, ထိးမံၤန့ၣ်ဃါလီၤခိၣ်ဖဲ စီၤပၤပျဲၢ်ဂၤ 30 န့ၣ် ဒုးစံၣ်ပူၤဝဲနီတဂၤဘၣ်တဝဲ, ထိးမံၤတရီတအံၤဃာ်ဝဲခွဲးဟးဂီၤခွဲး, မ့ၢ်စုညါခီၣ်ညါနီၤ စီၤပၤပျဲၢ်အဂၤ 30 န့ၣ် သံက့ၤဝဲဖဲထိးမံၤခွဲးသံအဝဲသ့ၣ်တဘျီဃီန့ၣ်လီၤတဝဲ. ပှၤတဘျီန့ၣ်စီၤပၤန့ၣ်နၤ အိၣ်ခိးဝဲဒၣ်လီၤနီၤ, သးပျဲၢ်သ့ၣ်တဖၣ်ဒီးလဲၤမၤသံထိးမံၤဒီး ဒ်လဲၣ်ခီလီၤဒဲးအံၤ, တဲဝဲတနံၤဃီဃီဒီးကမၤသံဝဲတုၤလၢလၢာ်လီၤဒီး အိၣ်ခိးဒီးမုၢ်ဘၣ်လံဒီး တၢ်အံၤဒီးထံၣ်ဟးက့ၤဒ်လဲၣ်နၤ. ပှၢ်စီၤပၤန့ၣ် တၢ်ကိၢ်တၢ်ဂီၤထီၣ်လီၤက့ၤနီၤ, စီၤပၤန့ၣ် တၢ်ကိၢ်တၢ်ဂီၤထီၣ်လီၤပျၢ်လီၤက့ၤဝဲအပျဲၢ်လၢ အစုစ့ၣ်တဂၤဒီးအစုထွဲတဂၤ တဲဝဲ. တုၤလၢစီၤပၤန့ၣ် ပျၢ်လီၤက့ၤဝဲအပျဲၢ်စုစ့ၣ်တဂၤ အစုထွဲတဂၤနီၤ, တုၤလၢစီၤပၤတၢ်ကလုၢ်လီၤဒ်န့ၣ်လီၤန့ၣ် မၤအိၣ်တသ့ဘၣ်နီၤ ကဘၣ်လဲၤလီၤတဲဝဲ. နီၣ်ထီၣ်ဝဲဒီး ကသ့ၣ်တဂၤတဒုလီၤန့ၣ်နီၤ ထိလီၤခိၣ်ဖဲအပျဲၢ်အဂၤ 30 ဘျဲၣ်န့ၣ်တဲဝဲ, ပိာ်ထီၣ်ပၠးဝဲခီၣ်လီၢ်ဒီးယ့ၢ်လီၤနီၤ. ပိာ် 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 ပိာ်နၤ ပှၤတဘျီန့ၣ်နၤ တထံၣ်လၢထိးမံၤနီတဒုလီၤတဲဝဲ. တထံၣ်လၢထိးမံၤနီတဒုလီၤဘျီန့ၣ်နီၤ ပှၤထံၣ်ကနဲဝဲကၠိၣ်လဲၤလဲၤတဲဝဲ. ကွၢ်လီၤဝဲဒူပူၤသဝီပူၤန့ၣ်နီၤ ပှၤဟံၣ်ဟးဂီၤ ပှၤဘုဟးဂီၤ ပှၤဘုဖီလီၤလးတဲဝဲ. ဘၣ်နီၤနီၤန့ၣ်နီၤ ဟံၣ်န့ၣ်မးန့ၣ် ထိးမံၤခွဲးဒီးပှၤတၢ်ဟံၣ်ထူၣ်ခီၣ်မတၤကၢ်ပျီတဲဝဲ. ကွၢ်ကဒါဘၣ်နီၤနီၤန့ၣ်နီၤ လၢ ဖီတၢ်တံအီၣ်လီၢ် ဖီတၢ်တံအီၣ်တၢ်လီၢ်န့ၣ်မး ထိးမံၤခွဲးဟးဂီၤလီၤပျီတဲဝဲ. ပှၢ်စီၤပၤပျဲၢ်စုစ့ၣ်ဒီးစုထွဲကနၣ်နၢ်ပှၤ တၢ်ဝဲဒုးတလိၤညါလဲၣ်နၤ, ထံၣ်ကနဲ စီၤပၤပျဲၢ်သ့ၣ်တဖၣ်အကၠိၣ်လဲၤလဲၤတဲဝဲ. တၢ်သွံၣ်တၢ်သွံတၢ်ဖံးတၢ်ညၣ်လဲၤလဲၤနၤ ဖဲသဝီပူၤသဝီခိၣ်သဝီဃၢၤတဲဝဲ. ပှၢ်ပျံၤထီၣ်တၢ်လံနၤဧၢ တၢ်ဝဲတမ့ၢ်တၢ်ကဂဲၤလိာ်ကွဲလၢၤဘၣ်နီၤ. ဘျံးကဒါကသ့ၣ်ခိၣ်န့ၣ် ကဟးက့ၤထီၣ်လီၤဝဲ လၢကဟးက့ၤထီၣ်လီၤနၤ ပှၤထိးမံၤဖးဒိၣ်ဒုန့ၣ် အိၣ်ဖဲလဲၣ်တဲတဘၣ်ဘၣ်တဲဝဲ. ကွၢ်ဃီၤဝဲဒၣ်စီၤပၤပျဲၢ်ခံဂၤန့ၣ်နီၤ, ဖဲစီၤပၤပျဲၢ်ခံဂၤကက့ၤထီၣ်လၢနူၢ်ထီၣ်ပြးသးကျဲဆၢကတီၢ်န့ၣ် တဲဝဲ ခိးလီၤပာ်ဝဲဖဲကျဲဃုာ်ထီၣ်နၤ. ပှၢ်ထိးတံၢ်စု ထိးတံၢ်ခီၣ် တရူးခိၣ်တရူးနၢ်တဲဝဲ ပှၢ် ကသါမးဖျိဖျိဖျိတဲဝဲ. စီၤပၤပျဲၢ်န့ၣ်ကနၣ်ဝဲ ကဘၣ်မ့ၢ်ပှၤမၤသံဝဲစီၤပၤပျဲၢ်အဂၤ 30 တကဘၣ်မ့ၢ်ထိးမံၤဒုလီၤ. ကဲခွါ မ့မ့ၢ်ဒ်ဒု ပကယၤလီၤတဲဝဲ. ထုးထီၣ်ဝဲဒီးအဘီတဂၤတဘ့ၣ်နီၤ လဲၤနီၣ်ဝဲဒီးကသ့ၣ်နၤ ပှၢ်ကသ့ၣ်န့ၣ်တလဲၤလၢၤဘၣ်တဲဝဲ. ကသ့ၣ်န့ၣ်တလဲၤလၢၤဘၣ်ဒ်လဲၣ်န့ၣ် ပျံၤဘၣ်ဝဲထိးမံၤဖးဒိၣ်န့ၣ်န့ၣ် အယီၢ်ကၢ်လၢာ်လံတဲဝဲ. ကသ့ၣ်န့ၣ်နၤ ပှၢ်တဆံခိၣ်တဆံနၢ်နၤဧၢ ဖုထီၣ်ဖုလီၤနၤ ပှၢ်တဖျဲးအူနၤ. စီၤပၤပျဲၢ်စုစ့ၣ်စုထွဲန့ၣ် လီၤတဲာ်ဝဲဖဲကသ့ၣ်လိၤလီၤတဲဝဲ. လၢလီၤတဲာ်တုၤဖဲကသ့ၣ်လိၤလီၤန့ၣ် ထိးမံၤန့ၣ်တခွံလီၤယလီၤဝဲ. ထိးမံၤန့ၣ်ဟဲခွဲး ဘြိဘြိဘြိ စံၣ်တပူၤလၢၤဘၣ်. ထိးမံၤခွဲးသံက့ၤဝဲစီၤပၤစုစ့ၣ်စုထွဲခံဂၤဖဲ ကျဲတၢ်ကပၤန့ၣ်လီၤ. ပှၢ်စီၤပၤန့ၣ် အူခီ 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 အူခီနီၤ. ပှၢ်တုၤလၢမုၢ်ဆ့ၣ်ဝါမးတဲဝဲ ထံၣ်ဝဲဒၣ်ကသ့ၣ်ခံဒုန့ၣ် စီၤပၤပျဲၢ်အစုစ့ၣ်စုထွဲန့ၣ် တပာ်လၢၤဘၣ်နီၤ. အ့ဟ့ စီၤပၤကွၢ်ဝဲကသ့ၣ်ခံဒုဒု လီၤဂာ်ဒ်သိးပျံၤတၢ်ဖုးတၢ်လဲၣ်နီၤ. သနာ်က့က့ၤထီၣ်က့ၤလၢစီၤပၤနူၢ်ထီၣ်ပြးသးတဘၣ်လီၤယ့ၣ်တဲဝဲ. ခဲန့ၣ်ဘျီန့ၣ်နၤ စီၤပၤန့ၣ်လၢခံနီၤ ပျၢ်လီၤဝဲမိၤဆိတဲဝဲ. ဘၣ်ဃးလၢအိၣ်ဖဲစီၤပၤဝ့ၢ်နီၤ စီၤပၤမိၤဆိသ့ၣ်တဖၣ်တဲဝဲ. ပှၢ်အိၣ်အဂၤ 10 ဘျဲၣ်ဘျဲၣ်ဒီးယ့ၣ်နီၤ. မိၤဆိလၢဂံၢ်ဂ့ၤဘါဂ့ၤနီၤ. ဘၣ်ဃးလၢသံၣ်ဘိပှၢ်ပူၤနီၤ တၢ်ဖိတၢ်လံၤန့ၣ် ကဘၣ်မၤဒ်လဲၣ်ဒ်လဲၣ်န့ၣ်နီၤ စီၤပၤန့ၣ်ပျၢ်လီၤတဲဝဲ. လဲၤလီၤတဘျီန့ၣ်နၤ လူၤခးစီဝဲထိးမံၤန့ၣ်နီၤ. ထိးမံၤသ့ၣ်တဖၣ်န့ၣ် ဘၣ်တဘၣ်နီတမံၤဘၣ်တဲဝဲ စါစါဘှါဘှါ စါစါဘှါဘှါနၤ. ပှၢ်တုၤလၢပကတဲဘၣ်နီၤ ထိးမံၤသ့ၣ်တဖၣ်န့ၣ် မၤဘှါထီၣ်ဝဲ မိၤဆိသ့ၣ်တဖၣ်န့ၣ်နီၤ ကနၣ်ဘှါလံဧါ ဘှါလံဧါ. ကနၣ်လၢပျၢ်နာ်က့သ့ၣ်န့ၣ်နီၤ အိၣ်တအါလၢၤဘၣ်တဲဝဲ. ပှၢ်ထိးမံၤန့ၣ်ဝါလီၤန့ၣ် တဘျီန့ၣ်နၤ ခွဲးလံတဲဝဲ. မိၤဆိသ့ၣ်တဖၣ်န့ၣ် ဘၣ်တဲလၢအဖုၣ်န့ၣ်နီၤ ပှၤအဂၤ 10 ဘျဲၣ်န့ၣ် တဲဝဲဒၣ်သံလၢာ်ပျီ. သနာ်က့လီၤဆီတၢ်တၢ်န့ၣ်နီၤ မူက့ၤဝဲတဂၤလီၤတဲဝဲ. မူက့ၤဝဲတဂၤန့ၣ်နီၤ ထိးမံၤတခွဲးသံအီၤဘၣ် အတၢ်ဘူၣ်တၢ်ကၢ်ဂ့ၤဒ်လဲၣ်ဒုးတဲတဘၣ်ဘၣ်. ဟးက့ၤစံၣ်ဘၣ်န့ၣ်နီၤ လၢစီၤပၤနူၢ်ထီၣ်ပြးသးတဲဝဲ. ဒီးသွံၣ်ဒီးသွံၣ် တဲတဲ ပျံၤတၢ်ဖုးတၢ်ကနီၤနီၤကစုကစုတဲဝဲ. သနာ်က့အပျၢ်ဘိန့ၣ် အိၣ်တ့ၢ်က့ၤတဘိလီၤနီၤ ပျၢ်ဒုးတပာ်လၢၤဘၣ်တဲဝဲ. က့ၤထီၣ်တုၤလၢစီၤပၤခီၣ်ထံးလီၤန့ၣ်နၤ စီၤပၤန့ၣ်နၤ ပှ့ၢ်ကၠီၣ်ထံမၤသးလီၤယလီၤတဲဝဲ. ကွၢ်လီၤဝဲန့ၣ်ဒီးဖျီမိၤဆိတဲဝဲ. အပှၤစီၤပၤဧၢ အဝဲဒုးဘၣ်ဃးလၢတဝီဖျၢၣ်ဒုး ကဲထီၣ်တၢ်သွံၣ်တၢ်သွံတၢ်ဖံးတၢ်ညၣ်လၢာ်လံ. ဒီးထိးမံၤသ့ၣ်တဖၣ်ဒီးခိၣ်နူာ်ဂ့ၤဒီးခိၣ်နူာ်ဂ့ၤ ဒိၣ်ဒီးဒိၣ်ထီထီထီ, အိၣ်ဒီဒူၣ်ဒီထၢနီၤ ကွံာ်ဒီးဘီခးတနုာ် မၤဘှါပှၤဝံၤလီၤဒီးခွဲးသံက့ၤပှၤ, သးလဲၤတဘူၣ်လၢၤဘၣ် ကၢ်စီၤပၤဧၢ. ပှၤတုၤလၢမိၤဆိဖးဒိၣ်မးန့ၣ်န့ၣ် တဲဒၣ်တမီၣ်န့ၣ်ဘျီန့ၣ်တဲဝဲ. အါ, စီၤပၤန့ၣ် ကနၣ်ဝဲသးမ့ၢ်ပျၢ်လီၤသးပျဲၢ်သးဘီၣ်သ့ၣ်တဖၣ်န့ၣ် ကသံရုၢ်ရုၢ်လီၤနီၤ ကဘၣ်မၤဒ်လဲၣ် တဲတဘၣ်လၢၤဘၣ်နၤ. တဘျီန့ၣ် စီၤပၤန့ၣ်နၤ ကွၢ်ခိၣ်ကွၢ်နၢ်နီၤ ထံၣ်ယၤက့ၤတၢ်ခိတၢ်ခံတဘၣ်လၢၤဘၣ်တဲဝဲ. ခဲန့ၣ်ဘျီန့ၣ်နၤ ဒွးကွၢ်ဝဲဒီးအဝံၤတဲဝဲ. ကဲဝံၤ အဝဲမၤတဘၣ်ဘၣ်နီၤ. သနာ်က့ဝံစီၤပၤဖိတပၤန့ၣ် အဝံၤန့ၣ် ဒွးတၢ်တီတဘျီဘျီ တတီဝဲတဘျီဘျီတဲဝဲ. သနာ်က့ဒၣ်ဆၢကတီၢ်ဖဲနီၤ မ့ၢ်ဘၣ်တဲဒီးဃုဘၣ်ဝံကီလီၤက့ၤတဲဝဲ. ပှၢ်ဝံန့ၣ်ဒွးလီၤယလီၤတဲဝဲ. ဝံန့ၣ်ဒွး ဒွး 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 ဒွးနၤ. ပှၢ်ဒီးသွဲၣ်လးဘိန့ၣ်မ့ၢ်နီၤ ဒီးသွဲၣ်လးထံတဲဝဲဒီးဆီဒ့ၣ်န့ၣ် ဒွးသ့ၣ်န့ၣ် အဆၢလၢ်ဘၣ်နၤ ပှၢ်ဝံန့ၣ်ဒွးနပှၢ်တၢၢ်န့ၣ် ကပၢၤမိၢ်ပှၢ်လီၤဘၣ်တယံလီၤ တၢ်ဒွးတဂၤမ့ၢ်အဆၢတဖျါအီၤလဲၣ်နၤ. ပှၢ်ဝံန့ၣ်ဃ့ထီၣ်ဝဲလၢတၢ်ထံတၢ်တီကစၢ်လီၤက့ၤတဲဝဲ. တၢ်ထံတၢ်တီကစၢ်ဧၢ မၤစၢၤသးတဘျးဖိမ့ၢ်နီၤ. သးကဲလၢကၠီၤလိၣ်ကၠီၤပၤအဝံဧါ သးဒွးတၢ်ဒုးမ့ၢ်အဆၢဖျါထီၣ်ကွၢ်တဘျးဖိမ့ၢ်နီၤ. လၢကမၤနၢၤက့ၤဝဲထိးမံၤတၢ်အီၣ်တၢ်သီသ့ၣ်တဖၣ်နီၤ, လိၣ်မၤသံဝဲပှၤဒူဖိတဝီဖိနီၤ, ပှၤအိၣ်တဝီတဘူၣ်လၢၤဘၣ်. က့ၤထီၣ်ပကတဲဘၣ်နီၤ ပှၤဘၣ်ကီဘၣ်ခဲ ကဘၣ်ဟဲအိၣ်လၢစီၤပၤနူၢ်ထီၣ်ပြးသးပူၤအံၤ, ဒ်ဆံးဖိဆံးသူၣ်ကံသးပှၢ်မိၢ်ဒံၣ်မိၢ်ဒၢ ပှၤဝံန့ၣ်မၤထီၣ်ဝဲတၢ်သ့တၢ်ဘၣ်လီၤ ဒွးလီၤယံၤလီၤတဲဝဲ. ဝံန့ၣ်ဒွး ဒွး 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 ဒွးနီၤ, ပှၤဖၠၣ်ဖိဆၢဖျါလီၤယံၤလီၤတဲဝဲ. အဆၢဖျါဒ်လဲၣ်, အါ ပှၤစီၤပၤအဝဲဒုး ပှၤနၢၤဒုၣ်နၢၤဒါအိၣ်တဂၤနီၤ, ပှၤနၢၤထိးမံၤအိၣ်တဂၤတဲဝဲ. နကဲတဲပျးကွၢ်ဒ်နီၤ, ပှၤနၢၤဝဲဒၣ်ဒုၣ်နၢၤဒါနၢၤဝဲထိးမံၤတဂၤန့ၣ် မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်. မ့တမ့ၢ်န့ၣ် အိၣ်ဖဲပသိးပကျါ အိၣ်ဖဲနူၢ်ထီၣ်ပြးသးတၢ်တကွ့တကီၢ်ယၤ, မ့တမ့ၢ်အိၣ်တၢ်လီၢ်လၢအဂၤဒီး ပှၤဝဲနကဘၣ်လဲၤဒုးသၢသီကျဲညါ ကၢ်စီၤပၤအိၣ်တဘိဘၣ်တဲဝဲ. အိၣ်ဝဲန့ၣ်နီၤ လၢတဝီပကတဲဘၣ်နီၤ မ့ၢ်ဘၣ်တဲန့ၣ် နလဲၤကွၢ်နီၤ သနာ်က့န့ၣ် နပျဲၢ်လၢလဲၤထီၣ်ဃုတၢ်န့ၣ် ကဘၣ်မ့ၢ်ပှၤကညီလၢဒူဒူကိၤကိၤ ပှၤကညီလၢသ့ၣ်ဖၠးလါမ့ၢ်နီၤ သ့ၣ်ညါကျဲသ့ၣ်ညါကပူၤ ပှၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တသီတအိၣ်ဘၣ်န့ၣ် တုၤတၢ်တၢ်လီၤနီၤ. ပှၤကညီလၢလဲၤလၢသ့ၣ်ပူၤပှၢ်ပူၤနီၤ မ့ၢ်တိပှဲၤမ့ၢ်တန့ၢ်ဘၣ် လဲၤလၢသ့ၣ်ပူၤပှၢ်ပူၤတသ့ၣ်ညါပှၢ်ဂ့ၢ်ဘၣ်န့ၣ် ကဟးဖျိးကျဲန့ၣ်နီၤ သနာ်က့ကဟးဖျိးဝဲသၢသီဘၣ်န့ၣ် တဝီဖျၢၣ်န့ၣ်ကတုၤဝဲလီၤ. ကၢ်စီၤပၤအဆၢန့ၣ် ဖျါထီၣ်ဝဲဒ်အံၤတဲဝဲ. အပှၤကၢ်စီၤပၤကွၢ်ခိၣ်ကွၢ်နၢ်နီၤ ကမၢလီၤဘၣ်မနုၤလဲၣ်. ပျၢ်လီၤဝဲဒၣ်ပ့ၢ်ဆါခံဂၤဒီး လဲၤဒီးဟးက့ၤ ကစၢ်တပာ်လၢပာ်က့ၤလၢကသ့ၣ်ခံဒုလီၤနီၤ. ပှၤမၤကဒံမၤကဒါနၤ ပှၤခဲန့ၣ်မီၤဆိန့ၣ်နီၤ အဝဲတဲထီၣ်ဝဲစီၤပၤလီၤ. ကဲစီၤပၤ မ့မ့ၢ်ဒ်န့ၣ် မ့ၢ်ဘၣ်လဲၤဃုဝဲပှၤတဂၤန့ၣ် နၢၤဝဲထိးမံၤဒုးသးကလဲၤဒ်တဲဝဲ. သနာ်က့တဘၣ်သ့ၣ်သ့ၣ်ဒ်သိးဝံဒွးဝဲန့ၣ် တသီဒုးကဘၣ်တုၤလီၤတဝီဖိလၢန့ၣ်. အၢယၤ အၢယၤ မ့ၢ်ဘၣ်တဲဒီးမၤတဘၣ်ဘၣ်. ကဲကဲကဲ မ့မ့ၢ်ဒ်န့ၣ်ဒီး မီၤဆိနလိၣ်ဘၣ်မနုၤလဲၣ်. ပှၤထၢဃုထၢထီၣ်န့ၢ်ဝဲနီၤ ပှၤကညီလၢပျံၤတၢ်တသ့ဘၣ်တသ့ဘၣ်န့ၣ်တဲဝဲ. အိၣ်ပှၤလွံၢ်ဂၤယဲၢ်ဂၤလီၤက့နီၤ. ကၠီထီၣ်ဝဲဒီးဃဲၤဒီးကွၢ်ဒီးဘီလီၤန့ၣ် တနံၤဃီဃီန့ၣ်တဲဝဲ. ဒ်သိးဝံဒွးဝဲန့ၣ် ထီၣ်လီၤတဲဝဲ. အတၢ်န့ၣ်ထီၣ်ဝဲဒၣ်လၢမုၢ်ထီၣ်တခီတကပၤန့ၣ်မ့ၢ်နီၤ. ထီၣ်လီၤတဲဝဲထီၣ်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  ပှၤမ့ၢ်ဘၣ်တဲန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ သနာ်က့မီၤဆိနဂၤန့ၣ်သ့ၣ်န့ၣ် လၢမုၢ်ထီၣ်တပၤန့ၣ်တဲဝဲ, လဲၤလဲၤဃုကြီညီနုၢ်တၢ်အလီၢ်န့ၣ် အကစၢ်ဒီးထံၣ်ယါတဘၣ်လီၤယိဘၣ်. မ့ၢ်ဘၣ်တဲနီၤ အဝဲန့ၣ်ဃုညီနုၢ်အီၣ်ဒၣ်လၢမုၢ်နုာ်တကပၤနီၤ. ခဲန့ၣ်လီၤန့ၣ်နၤ ပှၤဟးဖျိးကျဲလံတဲဝဲ. တသီဘၣ်တသီ, တသီဘၣ်တသီလီၤန့ၣ်နၤ, ပှၤမီၤဆိနၤန့ၣ် တဲန့ၢ်ဝဲစီၤလိၣ်စီၤပၤပျဲၢ်လၢတၢ်လဲၤဆှၢသ့ၣ်တဖၣ်န့ၣ်, အပှၤတမ့ၢ်ဘၣ်နၤ ဒိၣ်ဖုသ့ၣ်, ဟဲကျဲဒီးခံသီတသီလံဒီး တတုၤပှၤတဝီဖျၢၣ်ဒီး ဟးဖျိးကျဲအသုနၤ, အပှၤမံချီသ့ဒီးနၤ မီၤဆိတဲဝဲ. ကဲ မ့မ့ၢ်ဒ်န့ၣ် တၢ်တနၤညါဒုး မုၢ်ဘၣ်လါဘၣ်န့ၢ်ပှၤလံ, ပကဘၣ်မံဖဲလီၤတဲဝဲ. ပှၤတဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ အဝဲသ့ၣ်န့ၣ်မံတ့ၢ်ဖဲန့ၣ်လီၤတဲဝဲ, တုၤလၢမုၢ်ဆ့ၣ်ဝါလီၤန့ၣ် ထီၣ်လီၤတဲဝဲ. ထီၣ် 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 ထီၣ်, ပှၤတသီကျဲလီၤဘျီန့ၣ် ကွၢ်ကၠိဝဲဖျါလံတဲဝဲ. တၢ်ပှၤတဝီဖျၢၣ်ဒုးနကထံၣ်ဝဲလဲၣ်, အဝဲအိၣ်လၢလ့, ပကတဲမးဒီးဖးဒိၣ်အဝါကီတပၤန့ၣ်တဲဝဲ. နလဲၤကပျးယၤထီၣ်လၢကစၢၢ်ဖးဒိၣ်ခိၣ်နာ်က့သ့ၣ်န့ၣ် နတထံၣ်ဘၣ်တဲဝဲ. အိၣ်သူၣ်လီၤသးလီၢ်န့ၣ်စ့မး. အဝဲဒ်သိးဝံဒွးဝဲသၢသီတသီဒုးကဘၣ်မ့ၢ်တဝီဖျၢၣ်လီၤ, တဝီဃၣ်ဃၢၤတအိၣ်လၢၤဘၣ်တဲဝဲ. ကွၢ်တရံးကဒံကဒါ, ကွၢ်တရံးကဒံကဒါလီၤနၤ ပှၤဖျိးလီၤဖျိးလီၤတဲဝဲ. ဖျိးလီၤတဲဝဲ ဖျိးဖျိးဖျိးလီၤဖဲတဝီနီၤ. ပှၤလူၤကးဝဲပှၤပံပှၤကျၢၤတဲဝဲ, ပှၤနၢၤဒုၣ်နၢၤဒါတဲဝဲ. ပှၤဒူဖိတဝီသ့ၣ်တဖၣ်ကနၣ်ထံတၢ်တဂၤတဂၤတဂၤနီၤ. ပှၤပံပှၤကျၢၤ ပှၤနၢၤဒုၣ်နၢၤဒါဒုး ဖဲတဝီဖျၢၣ်ပူၤဒုးနၤပှၤ သနာ်က့တထံၣ်ကရီနီတဂၤလဲၣ်. ဘၣ်မနုၤဃိလဲၣ်နီၤ, ဘၣ်ဃးလၢ ဖိၣ်ဃဲဖးကဘိၣ်တဂၤန့ၣ် အိၣ်ဒီးတၢ်ပံတၢ်ကျၢၤဒီးမူးမူးနီၢ်နီၢ်လီၤ. ဘၣ်မနုၤဃိလဲၣ် တပာ်ဖျါထီၣ်ဝဲနီတဘျီဘၣ်ဒ်န့ၣ် ပှၤတသ့ၣ်ညါဘၣ်မ့ၢ်နီၤ. ခဲန့ၣ်လူၤကၠီၤစး လူၤကၠီၤစီၤဝဲမ့ၢ်နီၤ, ဟံၣ်တဖျၢၣ်ဘၣ်တဖျၢၣ်နီၤ, ပှၤနၢၤဒုၣ်နၢၤဒါ ပှၤကညီလၢနၢၤဒုၣ်နၢၤဒါမ့ၢ်နီၤ, အနၢၤဝဲဒၣ်ထိးမံၤတၢ်ဒူတၢ်ကိးသ့ၣ်တဖၣ်န့ၣ်ဝဲ. သနာ်က့န့ၣ် တၢ် ပှၤဒူဖိတဝီတတဲပျးဝဲနီတဂၤလီၤန့ၣ် မီၤဆိဒီးစီၤပၤပျဲၢ်သ့ၣ်တဖၣ်နီၤ ပှၤသးလီၤဘှံးလၢၤဘၣ်လီၤယ့ၢ်လီၤတဲဝဲ. ခဲန့ၣ်တဲလိာ်သးပှၤ အဝဲဒီးမ့ၢ်တဝီဖျၢၣ်မံၤလီၤယၤနၤဒိၣ်ဖုတဲဝဲ. ခဲန့ၣ်ဘျီဒီးကွၢ်ကၠိဝဲလၢဟံၣ်ဖီလာ်န့ၣ်ဝဲ, ဖးကဘိၣ်ဖုန့ၣ် ဘျၣ်စှၤဃဲဃဲဃဲနီၤ, အီၣ်ဒီးမီၤကျိဆၢဖးဒိၣ်ဖျၢၣ်တဲဝဲ. ပှၤခဲန့ၣ်ဒီးမီၤဆိန့ၣ်ကွၢ်ဝဲနၤ ဘၣ်ဒီး မီၤဆိဒိၣ်မီၤဆိထီန့ၣ် ကွၢ်ဝဲပှၤကညီန့ၣ်နီၤ သ့ၣ်ညါဝဲလီၤ. ပကလဲၤကွၢ်လၢအဝဲဒၣ်ပကတဲမးနီၤ ဖုသးပှၢ်န့ၣ်အိၣ်ဒံးနီၤ, လဲၤသံကွၢ်သံဒိးကွၢ်အီၤဒံးနၤ ပှၤအိၣ်တဂၤလီၤကွၢ်. ဘျၣ်စှၤသးပှၢ်နာ်က့သ့ၣ်နၤ အီၣ်ပၠးနီၤ မီၤကျိမၤဟိ မၤဟိပၠးခီၣ်မုၢ်ထဲထဲထဲန့ၣ်ကွၢ်မီၤ သူၣ်ဖှံသးဖှံက့ၤမးဒံးဧါ. ကိးထီၣ်သးဒီးစီၤလိၣ်စီၤပၤပျဲၢ်လွံၢ်ဂၤယဲၢ်ဂၤလီၤဖျိးတဲဝဲ လဲၤတုၤဖဲ ဖိၣ်ဃဲဖးကဘိၣ်ဖုန့ၣ်နီၤ, ဖိၣ်ဃဲဖးကဘိၣ်ဖုန့ၣ်နီၤ ကွၢ်ကျ့ၣ်ထီၣ်ဝဲသ့ၣ်ဘျးတဲဝဲ. ဘၣ်မံၤဒီး ဖိသ့ၣ်လံၤသ့ၣ်တဲဝဲ, အါ ပှၤတမ့ၢ်ဘၣ်နၤဖါတံၢ်, အဲၣ်ဒိးသံကွၢ်သံဒိးနၤတၢ်တမံၤ, အဝဲဒီးဒ်သိးစီၤပၤဝံဒွးဝဲန့ၣ်နီၤ, မ့ၢ်ဟးဖျိးကျဲန့ၣ်သၢသီ, မ့ၢ်ဟးဖျိးကျဲဝဲန့ၣ်သီလီၤ တဲဝဲ, သနာ်က့ဒီးဟးဖျိးကျဲဒ်န့ၣ် ဘၣ်ဘၣ်ဟဲတဝီလၢသၢသီ, ဆိကမိၣ်သးဒုးကဘၣ်မ့ၢ်တဝီဖျၢၣ်လီၤ, မ့ၢ်တဝီအဂၤလၢအယံၤန့ၣ် အိၣ်ဖျၢၣ်ဖျၢၣ်ဒံးဧါဒီး ဖုဒုး ဖါတံၢ်ဒုးတသ့ၣ်ညါဘၣ်နၤ ဖိဒိၣ်တဝီဒုးနီၤ, သနာ်က့ပှၤတဝီဒုးအိၣ်သ့ၣ်ပူၤပှၢ်ဝံၤလီၤ, တဟးကျီလၢပှၤဒူပှၤတဝီဃၣ်ဃၢၤဘၣ်, သနာ်က့လၢလးခီတပၤန့ၣ် ကၠီၤလိၣ်ကၠီၤပၤဝ့ၤမးန့ၣ် နၢ်ဟူကဒၢကဒၢလီၤနီၤ, သနာ်က့ဒ်လဲၤတုၤဒုးလဲၤတုၤနီတဘျီဘၣ် တဲဝဲ, နသ့ၣ်ညါဒ်မုၢ် ကၠီၤလိၣ်ကၠီၤပၤဝ့ၢ်ဝဲန့ၣ်, ကၠီၤပၤဖိဖဲန့ၣ်တကပၤ တဲဝဲ, အပှၤတမ့ၢ်ဘၣ်နီၤ, ခဲန့ၣ်ဘျီန့ၣ် တဲဝဲဘၣ်ဃးလၢပကတဲမးနီၤ, မိၢ်ဆိတဂၤန့ၣ် တကးဝဲဒၣ်ပှၤပံပှၤကျၢၤ ပှၤနၢၤဒုၣ်နၢၤဒါလီၤဘၣ် တဲဝဲ, ကးဝဲ တဲပျးဝဲဘၣ်ဃးလၢ ကၠီၤပၤဝ့ၢ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲ ဒီးတၢ်ဒူတၢ်ကိး ဘၣ်ကွၢ်ဆၢၣ်မဲာ်ဝဲဒီးထိးမံၤနီၤ, လၢမၤဟးဂီၤဝဲပှၤဒူပှၤတဝီ ခွဲးသံဝဲပှၤညီသ့ၣ်တဖၣ်န့ၣ် တဲဝဲ, ခဲန့ၣ်မိၢ်ဆိတဂၤန့ၣ်နီၤ စ့ပျးဝဲတတီၤဘၣ်တတီၤ တဆီဘၣ်တဆီမးနီၤ, တုၤလၢကတၢၢ်ကတၢၢ်လီၤနၤ ပှၤတဘျီန့ၣ်နၤ ဖိၣ်ဃဲဖးကဘိၣ်ဖုန့ၣ်နီၤ ပာ်လီၤဝဲဒၣ်မိၢ်ကျိဃဲ တဲဝဲ, ပှၤဖဲအကပၤန့ၣ် ပာ်ဝဲဒီးထံချီတခွးဒီးယ့ၣ်နီၤ ပာ်ဝဲလၢဝၣ်မီၤန့ၣ်ဝဲ, တပှဲၤဝဲကိာ်ပူၤယၢ်ခီယၢ်ခီလီၤနၤ ပှၤ အိးထီၣ်ဝဲဃဲနီၤ သနာ်က့ဒီးထိးမံၤဘၣ်ဃးလၢ မၤဟးဂီၤဝဲပှၤဒူပှၤတဝီ, ဟဲလီၤဖဲဒူပှၤတဝီပူၤနီၤ ခွဲးသံပှၤကညီသ့ၣ်တဖၣ်ဒီဒူၣ်လံမုၢ်နဒၣ်အံၤ, အပှၤဒီဒူၣ်လံနၤဖါတံၢ်, မ့မ့ၢ်ဒ်န့ၣ် ပှၤတဘျီန့ၣ်နီၤ ဘၣ်ဃးလၢဖုဖးကဘိၣ်ဖုနီၤ ဖိၣ်ဃဲဖးကဘိၣ်ဖုန့ၣ် ကနၣ်တၢ်တပာ်လီၤနၤ ကွၢ်ထီၣ်ကၠိတၢ်လၢ တဝီခိၣ်ထီၣ်တခီန့ၣ်တဲဝဲ, ဂဲၤထၢၣ်ဝဲနီၤ ကူဘၣ်ထီၣ်ထဲကူမူၤနီၢ်နီၢ်လီၤန့ၣ်, ဖုလံ ဖုလံ, လ့ၣ်ကၠိ လ့ၣ်ကၠိ ဖုလံ ဖုလိၣ်ဘၣ်နၤတဲဝဲ, ပှၤတဘျီန့ၣ် ဒီးတၢ်လၢပကတဲမးဖးကဘိၣ်တဂၤန့ၣ် အမၤဝဲဒၣ်လဲၣ်တဲဝဲ, အမၤအီၣ်တၢ်သူၣ်ဒံၣ်တဲဝဲ, ပှၤဆဲးဖီလဲၤလိၤ ဒီးကုကုနီၤ ဒီးတၢ်သူၣ်တဒၢန့ၣ်တဲဝဲ, ပှၤဘၣ်ဒီးတၢ်သူၣ်တဒၢန့ၣ်ကသ့ၣ်အဒံၣ်ဖးညါနၤ, အမၤတဘၣ်ဘၣ် န့ၢ်ပှဲၤကဲလံနီၤ, ထိးလီၤခိၣ်ဟးက့ၤလီၤတဲဝဲ, ဝံၤဒီးကုကုဒီးယ့ၣ်တဲဝဲ, ဟးက့ၤဝဲန့ၣ် ပှၤချ့မးတဲဝဲ, ပှၤတဘျီန့ၣ် ဒိၣ်တုာ်ခိၣ်ပှဲၤဒီးခိၣ်သူခိၣ်လၢ်နီၢ်ဒိၣ်နီၢ်ထီနီၤတဲဝဲ ဟးက့ၤလီၤဝဲဆီ ဆီ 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 ဝံၤ ဝဲထံၣ်ဝဲပှၤဒီဒူၣ်ဒီထၢလီၤ ကစၢ်ကၠီၣ်ထံသးယ့ၣ်နၤ, အပှၤဒီးဖုဖျီၣ်ပှၤဒုး ဒီးဃဲၤဒီးကွၢ်ဒီးဘီဒီးထံယၤတဘၣ်လဲၣ် ဖုဒီဒူၣ်ဒီထၢ, အိ ပှၤကညီလၢကၠီၤလိၣ်ကၠီၤပၤဝ့ၢ်တပၤဃီတဲဝဲ, ဒီးဘၣ်မ့ၢ်မ့ၢ်ဒီး ဘၣ်ဝဲယၤ ဘၣ်ဝဲယၤ ပာ်ထီၣ်က့ၤနကုဒံး ဟးက့ၤဆ့ၣ်နီၤလံတဘျီဘိ, ဖုကတဲပျးနၤဘၣ်ဃးလၢတၢ်ဂ့ၢ်တၢ်ကျိၤဝဲအံၤ ခဲန့ၣ်ဘျီန့ၣ်နၤ ပှၤ ဖးကဘိၣ်ဖုန့ၣ်နီၤ ဖးကဘိၣ်န့ၣ်က့ၤဆ့ၣ်နီၤဖဲကပၤန့ၣ်ဃဲတဲဝဲ, ဒဲလီၤဝဲဖးကဘိၣ်အချၢဃံန့ၣ်သၢထံၣ်လီၤန့ၣ်, ဖုလံ ဖုဒုးဖုနၤအီၣ်နၤဘူၣ်လံနီၤ, သနာ်က့န့ၣ် နၤသ့ၣ်နၤအီၣ်နကစၢ်သးယံၤမ့ၢ်နီၤ မၤတၢ်ဂ့ၤတၢ်ဝါန့ၣ် တၢ်ထံတၢ်တီကစၢ်န့ၣ် ကွၢ်လၢပှၤလီၤ, တမ့ၢ်မၤအၢမၤသီနီတမံၤဘၣ်, အံၤ ဖါတံၢ်တဂၤအံၤနီၤ ကဲဝဲမိၢ်ဆိဒီးယ့ၣ် လၢကၠီၤလိၣ်ကၠီၤပၤဝ့ၢ်န့ၣ်, အံၤ ပှၤသ့ၣ်တဖၣ်အံၤ ဒီးဃဲၤဒီးဘီသ့ၣ်တဖၣ်အံၤ မ့ၢ်ဝဲဒၣ်မိၢ် မ့ၢ်ဝဲဒၣ်ကၠီၤလိၣ်ကၠီၤပၤနီၤ အပျဲၢ်လဲၤလဲၤလီၤ ဟဲပိာ်ဝဲမိၢ်ဆိတဂၤခံအံၤ, သနာ်က့န့ၣ် ကဲ ဖိဒိၣ်န့ၣ်စံးပျးဝဲ ဖုသၣ်ဖုလံၤတဘျီဒီးနီၤ, ခဲန့ၣ်မိၢ်ဆိတဂၤန့ၣ် တဲပျးဝဲတဖျၢၣ်နီၤနီၤ ဘၣ်ဃးလၢ တဲပျးဝဲဒ်သိးဝဲ ဖိၣ်ဃဲဖးကဘိၣ်အဖုနီၤ အလီၢ်န့ၣ်တဲဝဲ, တဲပျးဝဲနၤတတီဘၣ်တတီ တတီဘၣ်တတီနီၤ တုၤလၢကတၢၢ်ကတၢၢ်လီၤနၤ, ပှၤမၤသးမူမှံနီၢ်လီၤက့ၤတဲဝဲ, အဲၣ်ဒိးမၤစၢၤတၢ်ဒိၣ်မး ဖိၣ်ဃဲဖးကဘိၣ်တဲဝဲ, အဲၣ်ဒိးမၤစၢၤလီၤ မ့ၢ်မၤဒုးကနၢၤလီၤ, မ့ၢ်တိပှဲၤဒုးထိးမံၤသ့ၣ်တဖၣ်ဒုးကဘၣ်လီၤတိာ်ဒုးလီၤတံၢ်လံ, အသးန့ၣ်လဲၤသးဒ်န့ၣ်လီၤတဲဝဲ တၢ်ပျံၤတၢ်ဖုးတအိၣ်လၢၤဘၣ်, တၢ်လၢဖိၣ်ဃဲဖးကဘိၣ်တဂၤတဲဝဲ ခဲန့ၣ်ဘျီန့ၣ်နၤ ဖိၣ်ဃဲဖးကဘိၣ်န့ၣ်နီၤ ကၠီၣ်ထံသးဆၢကတီၢ်န့ၣ် အဖုန့ၣ်ဒဲလီၤဝဲဒၣ်ချၢဃံသၢထံၣ်ဒီး ကဲဖုလံၤ, အဝဲဒီးခဲမုၢ်ဆ့ၣ်န့ၣ် က့ၤပိာ်က့ၤဝဲမိၢ်ဆိဒီးကၠီၤလိၣ်ကၠီၤပၤအပျဲၢ်သ့ၣ်တဖၣ်ခံနၤဝဲ, ဘၣ်ကိၢ်ဘၣ်ဂီၤတဂ့ၤနီၤ, ခံသီတသီန့ၣ် ထိးမံၤသ့ၣ်တဖၣ်ဒုးဘၣ်သ့ၣ်သ့ၣ်န့ၣ် ပှၤတထံၣ်နီတဒုလၢၤဘၣ်မးနီၤ, အၢယၤအၢယၤဖု မ့မ့ၢ်ဒ်န့ၣ် သးကလဲၤယၤတဲဝဲ မိၢ်ဆိဒီးကၠီၤလိၣ်ကၠီၤပၤပျဲၢ်သ့ၣ်တဖၣ်န့ၣ် သ့ၣ်ညါဝဲတဘျီဃီလံနီၤ, အဝဲပှၤပံပှၤကျၢၤဒုးတဝီဖျၢၣ်လီၤ, မ့ၢ်ဝဲတၢ်ဒီဖုလံၤခံဂၤလီၤနီၤ, ပှၤခီဖျိလၢ ဟးကၠးဝဲပှၤဒူဖိတဝီတဂၤဘၣ်တဂၤနီၤ, တုၤလၢပှၤဒူဖိတဝီတသ့ၣ်ညါပှၤကျဲကတၢၢ်ဟုသးလၢၤမးန့ၣ်နီၤ ထံၣ်က့ၤဝဲတဲဝဲ, ပှၤတဘျီန့ၣ်သ့ၣ်ညါက့ၤဝဲပှၤပံပှၤကျၢၤ ပှၤနၢၤဒုၣ်နၢၤဒါမ့ၢ်ဒၣ်ဖးကဘိၣ်ဒီးအဖုလီၤနီၤ, မ့ၢ်ဝဲဖိၣ်ဃဲဖးကဘိၣ်ဒီးအဖုလီၤန့ၣ် ပှၤကၠီၤပၤဒီး အပျဲၢ်န့ၣ်မိၢ်ဆိန့ၣ် သူၣ်ခုသးခုဝဲဒိၣ်ဒိၣ်မုၢ်မုၢ်လီၤတဲဝဲ, ပှၤတဘျီန့ၣ်ဘၣ်တဲလၢအဖုန့ၣ်နီၤ, ကၠီၤလိၣ်ကၠီၤပၤအပျဲၢ်ဒီး ပကတဲမးနီၤ မိၢ်ဆိဖးဒိၣ်တဂၤန့ၣ် မံတ့ၢ်ဖဲတနၤတဲဝဲ, ဖိၣ်ဃဲဖးကဘိၣ်အဖုန့ၣ်နီၤ ဖီတ့ၢ်အီၣ်ဂုၤတၢ်ဝံၣ်ဘၣ်နီၤ, လံၤသိးလၢပှၢ်ကျါတၢ်အီၣ်မးနီၤ မ့မ့ၢ်ဒ်သိးအဝဲသ့ၣ်အိၣ်လၢကၠီၤလိၣ်ကၠီၤပၤအဝံၣ်အဒုးဘၣ်တဲဒီး ဝ့ၢ်ပူၤတၢ်အီၣ်နီၤ. သနာ်က့န့ၢ်ကဒါလၢ ဖးကဘိၣ်ဖိၣ်ဃဲဖးကဘိၣ်တဝီန့ၣ် မ့ၢ်ဝဲတၢ်အီၣ်ပှၢ်လၢ်ကျါနီၤ. ပှၢ်ကသူထံဒုးဘျၢၣ်လီၤဖဲဝၣ်ခီပၣ်အိၣ်န့ၣ်နီၤ. ဘုးလီၤမ့ၤဖဲဝၣ်ခီပၣ်အိၣ်န့ၣ် ဝံၣ်ကီးမီန့ၣ်တဝဲ. ပှၢ်အီၣ်မးပိာ်ငါ ပိာ်ငါ ပိာ်ငါနီၤ. အီၣ်မ့ၤအီထံမတၤဝံၤတဖျါဖိနီၤ. ဖးကဘိၣ်ဖုန့ၣ်တဲဝဲကဲ အဝဲဒီးသုမံမဲဆိနီၤ. သနာ်က့န့ၣ် တသီကျဲန့ၣ်တုၤတၢ်တၢ်လီၤတဝဲ. ပှၢ်မ့ၢ်ဘၣ်တဲလၢအဖုန့ၣ်နီၤ တဲတကိးတၢ်ယၢ်ခီယၢ်ခီနီၤ ဘၣ်ဃးလၢထိးမံၤသ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤတဝဲ. တုၤလၢမံသပ့ၤဘၣ်သးတုၤမုၢ်ဆ့ၣ်ဝါလီၤန့ၣ် ကတဲာ်ကတီၤသးနီၤ. အီၣ်မ့ၤအီထံမတၤဝံၤလီၤန့ၣ်နီၤ ဖးကဘိၣ်န့ၣ် အဖုတဲဝဲကဲဖုလံ က့ၤကဒါကျဲလ့ၣ်တပၤဒံးအံၤ အိၣ်ဒီးဃီသူဃီဂီၤဘုးတၢ်ထီၣ်သးခံခိၣ်ဒံးဧါ. က့ၤပိာ်ထံကျိကတီၢ်ထံးလိၤလိၤန့ၣ်နီၤ. တုၤဖဲကၠီၤလိၣ်ကၠီၤပၤနူၢ်ထီၣ်ပြးသးတၢ်ကတီၢ်ထံးလီၤန့ၣ် ပှၢ်သ့ၣ်ညါဝဲဂ့ၤမးနၤဧၢ ဖးကဘိၣ်ဖုဂၤန့ၣ်ဝဲ. ဖးကဘိၣ်န့ၣ်ဒုးလီၤဖုကျဲ ကျဲကျဲလီၤခိၣ်တဝဲ. ခဲန့ၣ်ဘျီန့ၣ်နီၤ ပိာ်ထီၣ်ဝဲဖးကဘိၣ်ခံန့ၣ်လီၤ. ကၠီၤလိၣ်ကၠီၤပၤပျဲၢ်ထီၣ်မီၤဆိန့ၣ်ဝဲ က့ၤလီၤ တဲဝဲက့ၤ က့ၤ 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 က့ၤနီၤ. တုၤလၢမုၢ်လီၤယၢၤဘီ ဘီဘီလီၤန့ၣ် မီၤဆိတဂၤန့ၣ် ကွၢ်နီၣ်တၢ်ဘၣ်လံ တဲဝဲ. မီၤဆိတဂၤန့ၣ် ကွၢ်နီၣ်တၢ်ဘၣ်ဒ်လဲၣ် နကစၢ်န့ၣ် ဖုးသံပျီၢ်ဂီၤမးယ့ၢ်လီၤတဝဲ. ဖုးသံပျီၢ်ဂီၤဒ်လဲၣ်တၢ် ဟဲဒၣ်တၢ်န့ၣ်လၢကၠီၤလိၣ်ကၠီၤပၤဝ့ၢ်ကတီၢ်ထံးလံ. အၢၣ်လီၤတူၢ်လီၤဆီဒီးယ့ၢ်နီၤ ပလဲၤဒၣ်သၢသီကျဲ အဝဲအံၤဒီးဟးက့ၤဒီးတသီကျဲလီၤ လီၤကမၢကမၣ်လီၤယ့ၢ်. အဝဲသးကဘၣ်ကးကွၢ် ပကတဲမးနီၤ တၢ်ဖိဒိၣ်အဝဲဒၣ်ဖးကဘိၣ်တဂၤတဘျီဖိနီၤ တုၤလၢကွၢ်ကျဲၤဝဲထိးမံၤသ့ၣ်တဖၣ်အံၤ မ့ၢ်န့ၢ်ဧါတန့ၢ်ဧါ မ့ၢ်န့ၢ်ဘၣ်ဖုဒုးကဘၣ်ကးလီၤနီၤ. တဘျီန့ၣ်တုၤလၢကၠီၤပၤန့ၣ်နီၤ ထံၣ်ထီၣ်က့ၤဝဲဒၣ် ပှၤလဲၤကိးဝဲပံဝဲကျၢၤနီၤ. ဒ်သိးဝဲဒၣ်ပှၤနၢၤဒုၣ်နၢၤဒါတုၤလီၤန့ၣ် ခဲန့ၣ်နၤ မ့ၢ်ဘၣ်တဲနီၤ ကၠီၤပၤပျဲၢ်န့ၣ် အိးထီၣ်ဝဲတကးလီၤတဝဲ. ခဲန့ၣ်ဖးဖိၣ်ဃဲဖးကဘိၣ်န့ၣ် က့ၤနုာ်က့ၤဝဲလၢကၠီၤပၤနူၢ်ထီၣ်ပြးသးပူၤန့ၣ်လီၤ တဲဝဲ. ဒီးမီၤဆိဒီးကၠီၤပၤပျဲၢ်တဝဲ က့ၤတဘျီဃီလၢကၠီၤလိၣ်ကၠီၤပၤခီၣ်ထံးနီၤ ဆ့ၣ်နီၤဝဲဃဲနီၤ ပာ်ဒိၣ်ပာ်ကဲဝဲပှၤလၢအသးပှၢ်န့ၣ်အီၤလီၤ တဲဝဲ. ခဲန့ၣ်ဘျီန့ၣ်နၤ ကၠီၤပၤန့ၣ်ကွၢ်လီၤဝဲမီၤဆိဒီးပျဲၢ်သ့ၣ်တဖၣ်န့ၣ် ကဲ ဖိသ့ၣ်လံၤသ့ၣ်ပျဲၢ်သ့ၣ်ဘီၣ်သ့ၣ်နီၤ ဘၣ်ဃးလၢပှၤနၢၤဒုၣ်နၢၤဒါပှၤနၢၤထိးမံၤ ပှၤတဂၤယၤဒီး ပှၤတဂၤအံၤလီၤ ကၠီၤပၤမီၤဆိန့ၣ်တဲနီၣ်ဝဲ မ့ၢ်ပှၤအဟုအဂၤတအိၣ်ဘၣ်နီၤ ပှၤဝဲဒၣ်မ့ၢ်ဒၣ်ဖိၣ်ဃဲလီၤ ဘၣ်တၢ်ကိးမံၤလၢဖးကဘိၣ် ဖးကဘိၣ် အိၣ်ဝဲဒၣ်ဒီးအဖုခံဂၤလီၤနီၤ. မ့မ့ၢ်ဒ်န့ၣ်ဂ့ၤလံနီၤ ခဲန့ၣ်ကၠီၤပၤန့ၣ် စံးပၠးဝဲဒၣ်ဖးကဘိၣ်တဝီဒီးဘၣ်ဃးလၢထိးမံၤနီၤ တၢ်ဂ့ၢ်တၢ်ကျိၤတဝဲ တဲပၠးဝဲတတီၤဘၣ်တတီၤဆီဘၣ်တဆီလီၤန့ၣ်နီၤ ကၠီၤပၤန့ၣ်တဲနီၣ်က့ၤဖးကဘိၣ်န့ၣ် ကဲ မ့မ့ၢ်ဒ်န့ၣ်မၤဒ်လဲၣ်ဖိဒိၣ် အဝဲအံၤ ခဲမုၢ်ဆ့ၣ်ဧါနီၤ ခဲတဆ့ၣ်ဧါနီၤ ကစးထီၣ်တၢ်ဖံးတၢ်မၤ သနာ်က့တနံၤညါတလိၣ်ဒံးဘၣ် နလီၤဘှံးလီၤတီၤလံ. အဝဲဘၣ်ဃးလၢထိးမံၤသ့ၣ်တဖၣ်အံၤနီၤ နကွၢ်ကျဲၤမ့ၢ်လၢာ် နမၤသံမ့ၢ်န့ၢ်နီၤ တုၤလၢမ့ၢ်လီၤတိာ်မ့ၢ်ပျံၤမ့ၢ်ဖုးတၢ်န့ၣ် နလိၣ်ဘၣ်မတၤလဲၣ်နီၤ ကွၢ်နဃ့ထီၣ်န့ၣ် ဘၣ်ဃးလၢတၢ်အိၣ်ဒီးယၤသ့ၣ်တဖၣ်အံၤ သးဟ့ၣ်နၤခဲလၢာ်လီၤ. ဘၣ်မနုၤလဲၣ်နီၤ သးကဲလၢကၠီၤလိာ်ကၠီၤပၤသးပၢထံအီၣ်ကီၢ်အံၤ ဘၣ်ဃးတၢ်သ့ၣ်တဖၣ်အံၤ မးန့ၣ်နီၤ တိပှဲၤတန့ၢ်လၢၤဘၣ်နီၤ. တဘျီညါလီၤတူၢ်လီၤဆီရးဘၣ် တၢ်တနံၣ်ညါဒ်လဲၣ်ခီလဲၣ်တဲတဘၣ်ဘၣ်. ဘၣ်ကိးနံၣ်နံၣ်န့ၣ်နီၤ ဘၣ်လၢပှၤအီၣ် ပကတဲမးပှၤအီၣ်ပှၤကိးဘု ပှၤခိးလီၤ ပှၤအီၣ်ဘုသီဟူသီခိၣ်န့ၣ် ပကတဲမးနီၤ ဖဲပဒူၣ်ထီပြးသးနီၤ တဝီဘူးတဝီယံၤန့ၣ် အိၣ်ဒီးတၢ်သူၣ်ဖှံသးညီလီၤ. တနံၣ်ညါန့ၣ်ဒီးထိးမံၤသ့ၣ်တဖၣ်အံၤ မၤပ့ၤပိာ်နီၤ မၤသံဘၣ်သးပျဲၢ်သ့ၣ်ဒီဒူၣ်ဒီထၢလံနီၤ. တဲပၠးဝဲတတီၤဘၣ်တတီၤတဆီဘၣ်တဆီလီၤနၤ ခဲန့ၣ်နီၤ ဖိၣ်ဃဲဖးကဘိၣ်တဲထီၣ်ကဲ မ့မ့ၢ်ဒ်န့ၣ်နီၤ ကၠီၤပၤဘၣ်ကိၢ်ဘၣ်ဂီၤတဂ့ၤ ခဲမုၢ်ဆ့ၣ်တနံၤန့ၣ်နီၤ သနာ်က့တချုးမုၢ်ဝါဒံးဘၣ်န့ၣ် သးကလဲၤလီၤတဘျီဃီလၢတၢ်လီၢ်တၢ်ကျဲတီၤတီၤန့ၣ် တဲပၠးသးဒ်နီၤ ကဘၣ်လဲၤကျဲဖဲလဲၣ်. ကၠီၤပၤန့ၣ်နဲၣ်ဃီၤနီၤ ဖဲန့ၣ် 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 ဖဲန့ၣ်နီၤ ဖိၣ်ဃဲဖးကဘိၣ်န့ၣ်ကွၢ်န့ၣ်ထံၣ်ဝဲလီၤ တဲဝဲ မၤသးဒ်သိးကၠီၤလိာ်ကၠီၤပၤအတၢ်လီၢ်န့ၣ် နကွၢ်ကၠိဒီးတၢ်လီၢ်တီၤတဖျါဘၣ် သနာ်က့ကျဲန့ၣ်ကျဲအိၣ်လီၤမး. ခဲန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ တၢ်တနံၤနၤ ပှၤမူနီၣ်ဝဲဖိၣ်ဃဲဖးကဘိၣ်ဂ့ၤမး တဲဝဲ. ဖိၣ်ဃဲဖးကဘိၣ်န့ၣ် ပှၤဖီနၤ ပှၤပာ်န့ၢ်အီၤနီၤ ဒ်သိးလီၢ်မံလီၢ်ဒါ ပှၤဖီအီၣ်တ့အီၣ်ဂၢၤတၢ်ဝံၣ်မး တဲဝဲ. တုၤလၢအီၣ်မ့ၤအီထံမတၤဝံၤလီၤန့ၣ်နီၤ နီၣ်ဘၣ်ဖုတၢ်ကတိၤယံၤ နီၣ်ဘၣ်ဖုတၢ်ကတိၤဒ်လဲၣ်. ဖုလံၤ တၢ်လၢပအီၣ်တၢ်မဲဝံၣ်ပမံမဲမုာ်န့ၣ် မုၢ်ဆ့ၣ်ဝါထီၣ်တနံၤန့ၣ် ပတၢ်မၤကဘၣ်အါလီၤနီၤ. ဒ်သိးဖုတၢ်ကတိၤန့ၣ်နီၤ အဝဲအီၣ်ဝဲဘၣ်လီၤယံၤ သးဟဲအိၣ်လၢကၠီၤပၤဒူၣ်ထီပြးသးပူၤနီၤ မံဘၣ်မုာ်မုာ် အီၣ်ဘၣ်ဝံၣ်ဝံၣ်နီၤ ခဲမုၢ်ဆ့ၣ်ဒုးသးတၢ်ဖံးတၢ်မၤကဘၣ်အါနီၤ. သးဖုအံၤတဲတၢ်အံၤဖးဘၣ်ယၤမုာ်နီၤ. ခဲန့ၣ်နီၤ အဝဲပာ်ထီၣ်စုလၢမဲာ်တူၢ်ခိၣ်န့ၣ်နီၤ တၢ်အဝဲစးလီၤဒိၣ်ထီၣ်အိၣ်ညီနုၢ်ဒီးအဖု အဝဲမံညီနုၢ်ဒီးအဖုလီၤဒီး မံတန့ၢ်ထီၣ်ဘၣ် တဲဝဲဃၣ်သးယၢ်ခီ ယၢ်ခီယၢ်ခီနီၤ တဖျၢၣ်ပူၤလီၤ နၢ်ကုလီၤယံလီၤ. နၢ်ကုလီၤဒုးပှဲၤနၢ်ရံၣ်ပှဲၤနၢ်ဖီလဲၣ်တဲတဘၣ်အီၤတဲဝဲ. နၢ်ဟူလၢ စီၤပၤဒီး မိၤဆိလဲၤထီၣ်ကိးန့ၣ် ကလူၢ်သီတဝဲ, ဒီးဖျီ ဖိဒိၣ် ဖိဒိၣ် မုၢ်ဝါလံ မုၢ်ဝါလံ ဖိဒိၣ်, ပှၤဝဲနီၣ်အ့ဟ့ၣ်မ့ၢ်ဒီး ဒီးမံဒီးမုာ်ပနၤဧၢ ဒီးတၢ်လီၢ်မုာ်ဒီးအီၣ်မ့ၤအီထံဝံၣ်ဒီးလီၤပှ့ၤယၤတဝဲ, အၢယၤ အၢယၤ, ကဲမ့မ့ၢ်ဒ်န့ၣ်နီၤ နကအီၣ်မ့ၤတဝီဒီး အၢ သးတအီၣ်လီၤဘၣ်တဝဲ, သးကလူၤမၤသံက့ၤထိးမံၤသ့ၣ်တဖၣ်မ့ၢ်လၢာ်မးန့ၣ် သးခါအီၣ်မ့ၤလီၤတဝဲ, ဖိၣ်ဃဲဖးကဘီန့ၣ်နီၤ ဝံထီၣ်ဝဲဒီးအချံၣ်အပျၢ်တဝဲ, ကၠီၤထီၣ်ဝဲဒီးအဖုဘီတဘ့ၣ်န့ၣ်နီၤ, စံၣ်လီၤဝဲဖဲစီၤပၤနူၢ်ထီပြးသးန့ၣ် ဟးထီၣ်က့ၤဝဲဖဲစီၤပၤနူၢ်ထီပြးသးထိလီၤခိၣ်လၢ ဒ်သိးစီၤပၤတဲပၠးအီၤတၢ်ကဲထီၣ်သးထိးမံၤမၤသံဝဲညီအလီၢ်န့ၣ်လီၤ. တဘျီန့ၣ်ဒုးနၤ ပှၤဖိၣ်ဃဲဖးကဘီန့ၣ် ဖျိးလီၤ တဲဝဲနီၤ ဖျိး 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 ဖျိးလီၤ ပှၤတစ့ဖိယဲတဝဲ, တလၢထီၣ်ဒီးကၠီၤလိၣ်စီၤပၤနူၢ်ထီပြးသးန့ၣ်နီၤ နမ့ၢ်ဘၣ်ကွၢ်ဒုးကွၢ်ကၠိတဖျါလီၤဘၣ် တၢ်ဆၢကတီၢ်မ့ၢ်ပှၢ်လဲၤလဲၤလီၤမးနီၤ, လဲၤလီၤဝဲတဘိဒံးယိာ်လီၤန့ၣ် နအၢအုးလီၤကတၢ်လဲၤလဲၤတဝဲ, မ့ၢ်လီၤကတၢ်မ့ၢ်ထိၣ်မတၤလဲၣ်နီၤ လၢဃုာ်ဒီးခွံဖိနၤဖိနီၤ လၢဃုာ်ဒီးတခိးသ့ၣ်တဖၣ်န့ၣ်တဝဲ, အီၣ်ဝဲဒၣ်မတၤလဲၣ်န့ၣ် အီၣ်ဝဲဒၣ်ပှၤကညီအစိၣ်တဝဲ လီၤကတၢ်လဲၤလဲၤတဝဲ, အီၣ်ဝဲဒၣ်ကၠီၤလိၣ်စီၤပၤအစိၣ်နီၤ ကၠီၤလိၣ်စီၤပၤအစိၣ်လၢကၠီၤလိၣ်စီၤပၤပျဲလၢသံတ့သ့ၣ်တဖၣ်အစိၣ်န့ၣ်တဝဲ, ပှၤဖိၣ်ဃဲပကတဲဘၣ်နီၤ ဖးကဘီန့ၣ် ကနၣ်ထံတၢ်တဖျဲယါဝဲယ့ၤ လၢဃုာ်ဝဲဒ်သိးကၠီၤလိၣ်စီၤပၤတဲပၠးသးမ့ၢ်ဒီးယ့ၤလီၤမုၢ်, အဝဲထိးမံၤသ့ၣ်တဖၣ်မ့ၢ်အိၣ်ဖဲလဲၣ်နီၤ လူၤကွၢ်ကဒံလူၤကွၢ်ကဒါတဝဲ, လူၤစၢ်ကွၢ်န့ၣ် ပှၤတၢ်နၢအုၣ်ညါ ပှၤဖဲတဝီဖျၢၣ်ခံဖျၢၣ်ဘၢၣ်စၢၤနီၤ, ပှၤဟံၣ်ဟးဃီၤ ပှၤဃီဟးဂီၤနီၤ ထံၣ်ဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟးဂီၤလၢာ်ဘျီ သနာ်က့တကးဒံးဘၣ်နၤ ပှၤမ့ၢ်တၢ်နၢအုၣ်တဂၤအံၤဒုး နၢအုၣ်မူးနၢအုၣ်နီၤနီၤ ဖီညါဝဲထဲကူခီၣ်ထံးတကုာ်ဖိနီၤ ခဲန့ၣ် ဘံတ့ၢ်ဝဲဒၣ် အနါဒ့ခံဒီးကိာ်ပူၤတဝဲ ဘံတ့ၢ်ဝဲနါဒ့ခံဒီးကိာ်ပူၤလီၤနၤ ပှၤကၠီၤထီၣ်တဘီန့ၣ်နၤ ဖျိးလီၤတဝဲ, လူၤစၢ်ကွၢ်ဒီးယၢ်ကီ ယၢ်ကီ ယၢ်ကီနၤ ပှၤတထံၣ်ထိးမံၤနီတဒုဘၣ်တဝဲ, တထံၣ်ထိးမံၤနီတဒုဘၣ်န့ၣ်နီၤ ကိးပသူထီၣ်ဝဲလၢကလုၢ်ဖးဒိၣ်လီၤ. ထိးမံၤသ့ၣ်တဖၣ်မ့ၢ်သုလဲၤဖဲလဲၣ်, နသုဟဲမၤပံၤပိာ်ပှၤဒူဖိတဝီဖိ ဒီဒူၣ်ဒီထၢ, ခွဲးသံဝဲညီမၤဟးဂီၤပှၤတၢ်အိၣ်တၢ်ဆိးလီၢ်, မၤဟးဂီၤပှၤတၢ်ဖံးတၢ်မၤလီၤ နသုအိၣ်ဖဲလဲၣ်နၤ, အဘျီညါအံၤဒုး ပှၤတနၢၤနသုဘၣ် သးဒုးသးနၢၤနၤသုလံနီၤ, တဲထီၣ်ဝဲတဘျီဃီလီၤ တဲဝဲကွၢ်ကၠိဝဲလၢအယံၤန့ၣ်, ဖျါထီၣ်ဝဲတဒုနၤ ပြံဝဲ မဲာ်သၣ်ချံအိၣ်မးဂီၤအိၣ်တဝဲ, ဆဲးထူယၤခိၣ်န့ၣ်နၤ သီၣ်မးခရူခရူခရူနၤ, အ့ဟ့ၣ် တၢ်ဒုးတၢ်ပြံလၢမုာ်နၤ, ဒိၣ်အတဒိၣ်န့ၣ် တဲဝဲတၢ်ဒိၣ်န့ၣ်ဖဲအဖုခးန့ၢ်ဝဲတဒုန့ၣ်ဒ် တဲဝဲ, တၢ်တဒုဒုးမ့ၢ်န့ၢ်အတၢ်ဒ်ဒုးမုာ်နီၤနၤ ပှၤတဘျီန့ၣ်နီၤ ခးလီၤဝဲမၢာ်လီၤတဲဝဲ, ဖဲခးလီၤဝဲမၢာ်မၢာ်အဆၢကတီၢ်န့ၣ် ထိးမံၤတဒုန့ၣ် အူယူၤထီၣ်ကိာ်လံတဲဝဲ, ထိးမံၤဒုန့ၣ် အူယူၤထီၣ်ကိာ်မး ခရူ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 မး, တဘျီန့ၣ်နၤ ထိးမံၤသ့ၣ်တဖၣ်န့ၣ်နီၤ မ့ၢ်အိၣ်ဖဲလဲၣ်အိၣ်ဖဲလီၤဒိတဲတဘၣ်အီၤဒီး, ဟဲလီၤမၤကတံာ်ကနူၣ်ပာ်နၤ, အိၣ်မးကဒု 20 ဘျဲၣ်ဘျဲၣ် 30 နၤ ဒ်သိးကၠီၤလိၣ်ကၠီၤပၤတဲဝဲန့ၣ် ဒီဒူၣ်ဒီထၢတဲဝဲ တဒုဒုန့ၣ်အိၣ်ကနဲ အမိၢ်န့ၢ်ဖးန့ၢ်လဲၤလဲၤနၤဝဲ ပှၢ်ဟဲလီၤတဃိငီၢ်ဝဲ, ပကတဲမးနီၤ ဖိၣ်ဃဲဖးကဘိၣ်န့ၣ်ဝဲ, ဖိၣ်ဃဲဖးကဘိၣ်ကနၣ်ဝဲတဘျီညါအံၤဒုး ခးန့ၣ်ပျၢ်ဒုးတချုးဘၣ်နၤ ဝဲကဘၣ်မၤတဘီတဘ့ၣ်လီၤနၤ, ပှၢ်ဘီနာ်က့ဒုးဘၣ်ဒီးတကဲထီၣ်လီၤဘၣ်နၤ ကဘၣ်မၤဒီးအဒီလီၤနီၤ, ထုးထီၣ်ဝဲအဒီဖးထီတဘ့ၣ်ဖဲယီၢ်ဒ့လိၤန့ၣ်နၤ တချုးလၢထိးမံၤဟဲတတုၤတဝဲနီၤ ဟဲဝဲအမဲာ်ညါကတၢၢ်တဒုန့ၣ်တဲဝဲ, ကွံာ်ဝဲဒီးဘီန့ၣ် တၢ်တဘၣ်ဘၣ်နၤ တၢ်ပလဲၢ်သးတဲဝဲ, ပှၢ်တဘျီန့ၣ် ဟဲတုၤဖဲဖိၣ်ဃဲဖးကဘိၣ်ခီၣ်ထံးန့ၣ် ခွဲးဝဲဖိၣ်ဃဲဖးကဘိၣ်န့ၣ် ဝဲခွဲးဖှိၣ်ဝဲ, ခွဲးမးညါဖိၣ်ဃဲဖးကဘိၣ်န့ၣ် ဖျိးကဲပီၤလိၤန့ၣ် ထိးမံၤခွဲးကဒံခွဲးကဒါ, ထိးမံၤခွဲးကဒံခွဲးကဒါနၤ ပှၢ် မၤသးတဖျၢၣ်ဖိန့ၣ် ကိၢ်လိာ်ထီၣ်လံတဲဝဲ, လၢကိၢ်လိာ်အလီၢ်န့ၣ် တဘျီန့ၣ် ထိးမံၤသ့ၣ်တဖၣ်န့ၣ် တဲဝဲဝံလီၤမးတဒုတဒုဒုနီၤ, ဝံလီၤတဒုတဒုန့ၣ် တဲဝဲဒ်လဲၣ်ဃီလဲၣ် ဖိၣ်ဃဲဖးကဘိၣ်န့ၣ် တအုၣ်ဝဲဖဲကိာ်ယူၢ်ဘိန့ၣ်ဝဲ, ပှၢ်ကူးတၢ်ကိးသံတပှၢ်လီၤ ဖိၣ်ဃဲဖးကဘိၣ်န့ၣ်ဝဲ, တအုၣ်ဝဲဖဲကိာ်ဘိန့ၣ်နၤ ထုးထီၣ်ဒီန့ၣ်နၤ ရ့းလီၤဒ်တဒုသံခးဖီတဲဝဲ ဟဲလီၤဖဲကိာ်ဘိန့ၣ်နၤ ထုးဝဲနီၤ ကူးတဲာ်ဝဲကိာ်ယူၢ်ဘိကိးဒုဒဲးနီၤတဲ, သွံၣ်ခးဖီသွံၣ်လီၤလီၤလူတဒုတဒုတဒုနီၤ, ထိးမံၤအဒိၣ်ကတၢၢ်ဖဲအူယူၤဝဲတဒုန့ၣ်နၤ ပှၢ် ကိးပသူထီၣ်ဝဲလၢကလုၢ်ဖးဒိၣ်န့ၣ်နီၤ ဟ့ၣ်ဆူၣ်ထီၣ်ဝဲထိးမံၤသ့ၣ်တဖၣ်အကလုၢ် ပကတဲမးနီၤ အဂံၢ်အဘါလီၤယံၤတဲဝဲ တဘျီန့ၣ်နၤ ထိးမံၤသ့ၣ်တဖၣ်နီၤ ဒဲးသံန့ၣ်ဒဲးဒူလီၤ ဒီးဖးကဘိၣ်နာ်က့သ့ၣ်နၤ ဖိၣ်ဃဲဖးကဘိၣ်န့ၣ် ဒ်ယံာ်ဒ်ဆူၣ်ထီၣ်ယံၤလီၤ, ပှၢ်ဒီးကျီနၤ ကျီဝံၤကျီဝီၤ တုၤဝ့ၢ်တုၤဝီၤနီၤ ဖုထီၣ်ဖုလီၤနီၤ ပှၢ် ဖုထီၣ်ထံထံၣ်ထိးမံၤဘျၢၣ်က့ၤတဘၣ်လီၤတဲဝဲ ဖှံမး လူၤကျီသံက့ၤဝဲထိးမံၤသ့ၣ်တဖၣ်န့ၣ် တုၤလၢလၢာ်ပျီဘျီန့ၣ်တဲဝဲ, ပှၢ်ထိးမံၤဖးဒိၣ်န့ၣ်နီၤ ဘၣ်တဲလၢဖုၣ်န့ၣ်မးနီၤ ဟဲလီၤလံတဲဝဲ ဟဲလီၤမးကူညီ ကူညီကူညီနီၤ, ပှၢ်တဘျီန့ၣ်နၤ လီၤဂာ်တဲဒၣ်သီတဲဝဲ, ဖုလံၤ ပှၤသံပှၤဘၣ်ပှၤပံၤပှၤကျၢၤ, ပှၢ်ဖျဲးပှၢ်ချ့ဒ်သိးန့ၣ် တထံၣ်ဘၣ်နီတဘျီလဲၣ်နီၤ. ဆိကမိၣ်သးဒီးကဟဲမၤလီၤပှီၢ်ဝဲကၠီၤလိၣ်ကၠီၤပၤဝ့ၢ်ဖျၢၣ်ဒ်ဒီး အိၣ်ခိးဝဲညီဝၤပံဝၤကျၢၤ, အိၣ်ခိးဝဲကညီလၢနၢၤသါနီၤ သးဒုၣ်သးဒါဒ်သိး အပတီၢ်တုၤသိးသးအံၤ, အိၣ်ခိးဒၣ်အံၤနၤ ခဲမုၢ်ဆ့ၣ်တနံၤမ့ၢ်တတိၢ်နီၣ်ဝဲဒီး ကလဲၤလီၤမၤဟးဂီၤက့ၤကၠီၤလိၣ်ကၠီၤပၤနုာ်ထီၣ်ပြးသးလီၤ. တိၢ်နီၣ်ဒီးနၤတဂၤဒုးပှၤ ဘၣ်စုဘၣ်ခီၣ်ဂ့ၤမး, ဘၣ်စုဘၣ်ခီၣ်ဂ့ၤမး, အဝဲဒုးကဘၣ်စးပၠးဝဲတၢ်သ့တၢ်ဘၣ်အိၣ်ဒီးပှၤသ့ၣ်တဖၣ်လီၤနီၤ. အ့ဟ့ ဖိၣ်ဃဲဖးကဘိၣ်န့ၣ် ဆိးမၤလီၢ်ခံရီၤဒီးယလီၤ ထိးမံၤဒုးတဲတၢ်သ့ထံးတဘၣ်လဲၣ်နၤ. တဘျီန့ၣ်ဒုး ဖိၣ်ဃဲဖးကဘိၣ်တဲထီၣ်ယလီၤ အဝဲမၤတဘၣ်ဘၣ်နီၤ, မ့ၢ်နကပံဧါ မ့ၢ်နကကျၢၤဧါ, မ့ၢ်သးဒီးကပံထဲလဲၣ်ကကျၢၤထဲလဲၣ်ဒုးမၤတဘၣ်ဘၣ်. ဒ်သိးနတဲန့ၣ်လီၤနီၤ မ့ၢ်စးဂံၢ်စးဘါမးန့ၣ် ကသ့ၣ်ညါဘၣ်လီၤနၤ. တဘျီန့ၣ်ဒုးနၤ တဲတဂ့ၤနၤ ထိးမံၤဟဲမးဖြီဖြီဖြီ, ဖိၣ်ဃဲဖးကဘိၣ်န့ၣ် ခါလီၤဝဲန့ၣ်နၤ ခါကျီဝဲန့ၣ်နၤ, ပၢပၢန့ၣ်လၢထိးမံၤကဘျၢၣ်အီၤန့ၣ် ဝဲပလဲၣ်န့ၣ် ကျီဝဲထိးမံၤန့ၣ် ဘၣ်ဝဲဒၣ်ဖဲအမဲန့ၣ် သီၣ်မးထဲနီၤ. ပှၤထိးမံၤနၤ တလၢထီၣ်ဘျီန့ၣ် ဘျံးကဒါလၢကအိၣ်န့ၣ်နၤ ဟဲက့ၤတဖိတဝီလီၤတဲဝဲ. ဖးကဘိၣ်န့ၣ် ဖိၣ်ဃဲဖးကဘိၣ်န့ၣ် ကွၢ်လီၤဝဲအနးတဘ့ၣ်န့ၣ် အတၢ်အိၣ်ခံကိးတဲဝဲ ကၢ်ကျီနၤ, တၢ်လီၤဝဲဒၣ်အနးတဘ့ၣ်န့ၣ် ကြဲနၤ. တဘျီန့ၣ် ခါလီၤဝဲထိးမံၤဒုးလံတဲဝဲ. ပှၤထိးမံၤန့ၣ်ဟဲဘူးထီၣ် ဘူးထီၣ် ဘူးထီၣ်န့ၣ်, ပှၤတဘျီန့ၣ်နၤ တဖိထီၣ်သးန့ၣ် တဲဝဲထိးမံၤဘျၢၣ်ဖျိးတဘၣ်နီတမံၤဘၣ်တဲ, ဖီန့ၣ်ထိးမံၤန့ၣ်နၤ ထိးမးခါကၠီၤခံန့ၣ် ပိာ်ပာ် ပိာ်ပာ်, ထိးမံၤဒုးန့ၣ်က့န့ၣ် အတဘၣ်နီတမံၤဘၣ်တဲဝဲ. ပှၤထိးမံၤဒီးဖးကဘိၣ်န့ၣ်နီၤ ပှၤဖးကဘိၣ်ထိထိထိးမံၤခွဲခွဲ, ထိးမံၤခွဲခွဲနၤ ဖိၣ်ဃဲဖးကဘိၣ်န့ၣ် ထိထိလီၤတဲဝဲ. ပှၤခွဲးဒီးထိ ထိဒီးခွဲးနၤ ပှၤတဖျါဖိနီၤ, ဘီသိၣ်ကညီၤသီၣ်ထီၣ်ဝဲတဒုတဲဝဲ. ဘီသိၣ်ကညီၤသီၣ်ထီၣ်ဝဲတဒုန့ၣ်နီၤ ပှၤထိးမံၤဒုန့ၣ် ဃၣ်လီၤခိၣ်လၢဘီသိၣ်ကညီၤသီၣ်တဒုန့ၣ်တဲဝဲ, တမ့ၢ်တၢ်ဂုၤတၢ်ဂၤနီတမံၤဘၣ်တဲဝဲ. မ့ၢ်ဝဲဒၣ်ပကတဲမးနီၤ ပှၤဒၢးဘီသိၣ်တဂၤတဲဝဲ. ပှၤဒၢးဘီသိၣ်တဂၤန့ၣ်နီၤ ပှၤရၤလီၤဃီသ့ၣ်ဆူၣ်ဖးထီတဲဝဲ, ဆဲးယီၢ်ဒီဒုနီၤ, တဲထီၣ်ဝဲဒ်လဲၣ် ပှၤဝဲဒုးနမၤမ့ၢ်နၢၤနၢၤ, နမၤမ့ၢ်နၢၤမးဒုးနကသံလီၤနီၤ ပုၢ်ခွါတဲဝဲ. ဘၣ်ဒီးဒုးတၢ်ဘီသိၣ် ပှၤဒၢးဘီသိၣ်ကစၢ်န့ၣ် ထိးမံၤတဂၤန့ၣ် မ့ၢ်ဒၣ်ပှၤဒၢးဘီသိၣ်န့ၣ် ပုၢ်ခွါတဲဝဲ. ပှၤကနၤဝဲစံၣ်လီၤလၢဘီသိၣ်ပျိၢ်ဝဲနီၤ, ဝဲဖုလဲၤဝဲဘီသိၣ်ထံကထံလီၤန့ၣ်တဲဝဲ, ဆ့ၣ်နီၤဝဲဃဲၤ, ဆ့ၣ်နီၤကွၢ်ဒီးဝဲဒၣ်ဖးကဘိၣ်ဒီးထိးမံၤခံဒုန့ၣ်နီၤ ဂဲၤလိာ်သးတဲဝဲ. တဘျီန့ၣ်နီၤ ဖးကဘိၣ်ဒ်ယံာ်ဒ်ဆူၣ်ထီၣ် ဒ်ယံာ်ဒ်ဆူၣ်ထီၣ်နီၤ, ထိးမံၤဒုန့ၣ် ဒ်ယံာ်ဒ်လီၤကၢ်လီၤ ဒ်ယံာ်ဒ်လီၤကၢ်လီၤတဲဝဲ. တဘျီန့ၣ်နၤ ထိးမံၤဒုန့ၣ်နီၤ ခွဲးခွဲးနၤ ဖးကဘိၣ်ထိထိနၤ, ဖးကဘိၣ်ထိထိ ထိးမံၤခွဲးခွဲး တဖျဲလီၤန့ၣ် ထိးမံၤဒုန့ၣ်ကသါလံနၤ. ဂုၤကသါလံ ထိးမံၤဒုနီၤ တၢ်ဂံၢ်တၢ်ဘါတအိၣ်သးသီသီလၢၤဘၣ်တဲဝဲ အဂံၢ်အဘါလီၤလံ. တဘျီန့ၣ်ဖးကဘိၣ်န့ၣ်နၤ ပှၤလူၤကွၢ်က့ၤဝဲအဖုဘီမ့ၢ်တဲဝဲ, လူၤကွၢ်က့ၤဝဲအဖုဘီန့ၣ် ဂဲၤဝဲထိးမံၤထံထံ လူၤကွၢ်ဝဲဒီးဖုဘီမ့ၢ်ထံထံတဲဝဲ. တဘျီန့ၣ် ပျ့ၤန့ၣ်အဖုဘီမ့ၢ်တချုးဘျီန့ၣ် ထိးမံၤဒုန့ၣ် လၢကတဖိန့ၣ် တၢ်ဂံၢ်ဘါတအိၣ်အါလၢထိးမံၤဒုန့ၣ်, ဖးကဘိၣ်ၡီၤတ့ဃာ်ကိာ်ဘိဒီးဘီန့ၣ် ဖြီကလးလီၤန့ၣ်, မၤသးဒ်လီၤ တဖျဲဝဲနၤ ကိာ်ပသူဒီး ခြိခြိခြိနီၤ, မ့ၢ်ခံထံၣ်ဧါ မ့ၢ်သၢထံၣ်ဧါနီၤ တဖျဲဝဲနၤ, ထိးမံၤဒုန့ၣ် ဝံလီၤဝဲန့ၣ်နီၤ သံက့ၤဝဲဖဲန့ၣ်လီၤတဲဝဲ. ထိးမံၤဒုန့ၣ်တုၤလၢသံလီၤတဖျဲဝဲနၤ, လီၤဂာ်ဒ်သိးပကတဲမးနီၤ အကသွံန့ၣ်ထီၣ်ကယီယီတဲဝဲ. ဝ့ၢ်အသွံထီၣ်ကယီယီန့ၣ် ဖးကဘိၣ်န့ၣ်နၤ ထုးထီၣ်က့ၤအဒီန့ၣ် ဖြီတဲဝဲ, ကွၢ်ထံဝဲလီၤနၤ. ကွၢ်ထံဝဲဒၣ်ထိးမံၤဒု ထိးမံၤဖဲအခုၣ်ထီၣ်တဒုန့ၣ်ထံၣ်ထံၣ်တဲဝဲ, ကွၢ်ထံဝဲလၢပှၤသးပှၢ်ဒၢးဘီသိၣ်တဂၤထံၣ်ထံၣ်တဲဝဲ. ထိးမံၤဒုန့ၣ် ကသွံထီၣ် ကသွံထီၣ် ကသွံထီၣ်လီၤန့ၣ်တဲဝဲ, ကဲထီၣ်ကဒါလၢပကတဲမးနီၤ ပှၤကညီတဂၤတဲဝဲ. ကဲထီၣ်ဝဲပှၤကညီတဂၤန့ၣ် တဲဝဲနီၤ, မၤသးစုဒ့ခီၣ်ဒ့နီၤ ဒ်သိးအနါဒ့ခံတဲဝဲ အမဲာ်သၣ်အနၢ်ကုလီၤဂာ်ထီၣ်တဲဝဲ. မ့မ့ၢ်လၢမိၢ်ပှၢ်န့ၣ် လီၤဂာ်ပှၤကညီလီၤ. အိၣ်ဒီးဆူၣ်ဒီး အိၣ်ဒီးဆူၣ်မုၢ်မုၢ်နီၢ်နီၢ်လီၤယ့ၢ်လီၤတဲဝဲ. ဝ့ၢ်ဖးကဘိၣ်ကွၢ်န့ၣ် ကိာ်ပူၤအီၣ်မးလီၤယ့ၢ်လီၤနီၤ. တဘျီန့ၣ်နၤ ဖးကဘိၣ်န့ၣ်နီၤ နၢၤဝဲထိးမံၤတဝီန့ၣ် ဒီးခိၣ်တဒုန့ၣ်ဘျီန့ၣ်, ခဲန့ၣ်ဘျီန့ၣ်နၤ ပှၤဒၢးဘီသိၣ်န့ၣ် အဝဲဒၢးထီၣ်ဘီသိၣ်လီၤန့ၣ်, အဝဲဟဲကဒါလၢဖးကဘိၣ်န့ၣ်ဝဲ, အဝဲဒဲစုပာ် ပာ် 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 ပာ်, အါ လီၤတံၢ် လီၤတံၢ် လီၤတံၢ်, အဝဲဒုး နနၢၤဝဲဒၣ်သးပုၢ်ဒ့ဒီးအပျဲၢ်အဘီၣ်ထိးမံၤသ့ၣ်တဖၣ်အံၤလံ. အဝဲအံၤနီၤ က့ၤဒီး မၤဆူၣ်ထီၣ်နတၢ်သ့တၢ်ဘၣ်, မၤဆူၣ်ထီၣ်နဂံၢ်နဘါနီၤ. ပကတဲမးနီၤ အိၣ်ဘှံးအိၣ်သါမ့ၢ်ဘျဲမးနီၤ ပာ်ဖှိၣ်ဘၣ်နဂံၢ်နဘါ. သးတမၤသံနၤတဘျီဃီဘၣ်, သးကလဲၤထီၣ်လူၤဃိနၤလၢနတဝီန့ၣ်, နတဝီန့ၣ်အိၣ်န့ၣ်ဖဲန့ၣ်ဖဲန့ၣ်, သးကွၢ်နၤန့ၣ် နမ့ၢ်ဝဲဒၣ်ပကတဲမးနီၤ ဖုတဂၤန့ၣ် အလံၤတမ့ၢ်ယၤနီၤ, ကိးပျးဝဲဒၣ်ဖးကဘိၣ်ဖုအမံၤန့ၣ်တဲဝဲ. ဝ့ၢ်ဖးကဘိၣ်ဖုန့ၣ် ကွၢ်ဝဲဒၣ်အုၣ်ဒီးပှၤတဂၤဒီးကိးသးဖုမံၤဘၣ်ကျဲၤကျဲၤမနုၤလဲၣ်. ပှၤတဂၤန့ၣ်သးဖုလီၤမုၢ်တဲဝဲ. နဖုန့ၣ် အပူၤကွံာ်လၢညါန့ၣ် ဆဲးဝဲကသံၣ်တခိၣ်ဃီဒီးယၤလီၤ. ဆဲးဝဲကသံၣ်တခိၣ်ဃီဒီးယၤန့ၣ်နီၤ, သနာ်က့နၤ ပကဟဲတမျၢ်ဝဲတမျၢ်တဝ့ၢ်, ပကဟဲတမျၢ်ဝဲတမျၢ်တဝ့ၢ်အံၤန့ၣ်နီၤ ခီဖျိလၢနဖုန့ၣ်နီၤ အသ့စးဖီဒီးယၤအသးတဘျၢဘၣ်မ့ၢ်နီၤ, အတလဲၤလၢဟုၣ်တၢ်လၢၤဘၣ်, အတလဲၤဟုၣ်တၢ်လၢၤလီၤန့ၣ်, အဝဲန့ၣ်အလဲၤအိၣ်ဃူဒီးစီၤပၤ အလဲၤအိၣ်ဃူဒီးစီၤပၤလီၤန့ၣ် မ့ၢ်ဘၣ်တဲလၢအဖုန့ၣ်မ့ၢ်နီၤ, တဘျီန့ၣ်သးလဲၤဟုၣ်တၢ်လီၤန့ၣ် ပှၤဖီၣ်ချုးသးပျဲၢ်န့ၣ် ပှၤမၤသံက့ၤဝဲလီၤ. မ့မ့ၢ်သးန့ၣ် ခီဖျိလၢသးအိၣ်ဒီးသးတၢ်သ့တၢ်ဘၣ် ဒ်သိးနဖုနီၤယ့ၢ်လီၤနီၤ. သနာ်က့န့ၣ် နဖုန့ၣ်က့ၤတဲကျၢၤဘၣ်အီၤနီၤ, သးမံၤအဝဲန့ၣ် အဝဲန့ၣ် အဝဲန့ၣ်, ဘၣ်ဃးလၢပှၤတဂၤန့ၣ် ညီနုၢ်န့ၣ် ဒၢးဘီသိၣ်ဆူၣ်မး, နကိးထီၣ်ပၠးနသးမံၤန့ၣ် နဖုန့ၣ်ကသ့ၣ်ညါဝဲလီၤ တဲဝဲ. ဝၣ်ဖးကဘိၣ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ, ကၠီၣ်ထံသးလီၤကထူအီပီငီငးဝဲတဘျီန့ၣ် တနီၣ်သူၣ်နီၣ်သးလၢၤဘၣ်တဲဝဲ. ပှၤတဂၤန့ၣ်နၤ ဃါထီၣ်ကဒါခိၣ်လၢပှၢ်ပူၤန့ၣ်နီၤ, ဃါဝဲဘီသိၣ်ဒ်န့ၣ်တဲဝဲ, ဃါဝဲဘီသိၣ်န့ၣ် ပၢပၢလီၤန့ၣ် ညိထီၣ်ဝဲပှၢ်ယိၤန့ၣ် လီၤမၢ်ဝဲန့ၣ်လီၤနီၤ. ပှၤတဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ, ဖးကဘိၣ်ဒီးဖံယၢ်ဝဲန့ၣ် က့ၤနီၣ်က့ၤသးလီၤတဲဝဲ. က့ၤနီၣ်ထီၣ်က့ၤသးလီၤန့ၣ်နၤ ပှၤထိးမံၤကၠိဖဲန့ၣ်နီၤ, ဒီးတၢ်ဒုးနာ်က့သ့ၣ်အကၠိဖဲန့ၣ်တလီၤယလီၤတဲဝဲ. ဖးကဘိၣ်န့ၣ် တမၤယံာ်မၤနီၢ်သးဘၣ်နီၤ, ထိးလီၤခိၣ်လီၤန့ၣ် ဟးက့ၤဝဲလၢစီၤပၤနူၢ်ထီၣ်ပြးသးန့ၣ်လီၤတဲဝဲ. ဟးက့ၤတုၤဝဲစီၤပၤနူၢ်ထီၣ်ပြးသးလီၤန့ၣ်နီၤ, ပှၤတဘျီန့ၣ် ဖးကဘိၣ် ဖိၣ်ဃဲဖးကဘိၣ်နီၤ, ပှၤဒဲစုပှီၢ်ခီၣ်ဝးခြးမး ဧၢ ဧၢ ဧၢနၤ, လီၤဂာ်မးဒ်သိးပှၤန့ၢ်တၢ်သဘျ့လီၤနီၤ. စီၤပၤန့ၣ် အိၣ်ခိးလီၤပာ်ဖးကဘိၣ် ပံသါလီၤမးနီၤ. တုၤလၢဖးကဘိၣ်န့ၣ် က့ၤတုၤဝဲစီၤပၤနူၢ်ထီၣ်ပြးသးလီၤန့ၣ်နီၤ, စီၤပၤပျဲၢ်သ့ၣ်တဖၣ်န့ၣ် အုၣ်ထီၣ်န့ၢ်အကြဲး, က့ၤထီၣ်ဝဲဒၣ်လၢစီၤပၤခီၣ်ထံးနီၤ, တဲပၠးဝဲစီၤပၤလီၤ ကစၢ်လီၤဘှံးညီတစဲးဝဲက့ၤတဲဝဲ. တဲထီၣ်ကဲ ဖါတံၢ်စီၤပၤဧၢ, ဒ်သိးနမၢလီၤယၤတၢ်ရဲၣ်တၢ်ကျဲၤလီညါအံၤဒုး သံလၢာ်လံနီၤ. သနာ်က့လီၤတူၢ်လီၤဆီအိၣ်တဂၤဒံး, လီၤတူၢ်လီၤဆီအိၣ်တဂၤဒုး တမ့ၢ်ပကတဲမးထီမံၤဘၣ်, မ့ၢ်ဝဲဒၣ်ပှၤကညီလီၤနီၤ. သနာ်က့ဒီးက့ၤထီၣ်လၢပှၢ်ယိၤပူၤလံ, မ့ၢ်အိၣ်ဖဲလဲၤအိၣ်ဖဲလီၤဒုးတဲတဘၣ်ဘၣ်နၤ. ခဲန့ၣ်စီၤပၤန့ၣ်သံကွၢ်သံဒိးထီထီၣ်အီၤနီၤ, ပှၤတဂၤန့ၣ် တမၤသံဃုာ်ဒီးအီၤဘၣ်လဲၣ်. ပှၤတဂၤန့ၣ်မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤလီၤမး, တဲလံၣ်တဲလီဝဲဒ်န့ၣ်တဲဝဲ. ခဲကီးဒီးစီၤပၤန့ၣ်ကပျံၤတၢ်တၢ်နီၤ, သနာ်က့တၢ်တဂၤန့ၣ် ကလဲၤထီၣ်လူၤဃိဝဲဒၣ် ဖိၣ်ဃဲဖးကဘိၣ်လၢတဝီတဲဝဲ. ဖဲန့ၣ်ဘျီန့ၣ်နၤ တုၤလၢတဘျီန့ၣ်နီၤ, ဖိၣ်ဃဲဖးကဘိၣ်န့ၣ်နီၤ, အဝဲန့ၣ်နၤ တချုးထီၣ်က့ၤလၢကစၢ်ဒူကစၢ်တဝီဒံးဘၣ်န့ၣ် အိၣ်ဘှံးဖဲ စီၤပၤနူၢ်ထီၣ်ပြးသးပူၤန့ၣ်, ဘၣ်ဃးလၢတၢ်လီၢ်တၢ်ကျဲနီၤ, ပှၤသံကၠိၣ် ဘၣ်ဃးလၢထိးမံၤသံကၠိၣ်သ့ၣ်တဖၣ်တဲဝဲ, လီၤကတးအီၣ်ညါန့ၣ် ကဲထီၣ်လီၤကတးဆါတဲဝဲ. ခဲန့ၣ်စီၤပၤန့ၣ်တဲဝဲပာ်ညါတဂ့ၤဘၣ်နီၤ, ပှၤလူၤဃုထၢထီၣ်က့ၤဝဲ ပကတဲမးနီၤ, ပှၤအုၣ်ပှၤကျၢ်တဲဝဲ ပှၤကၠိၣ်သ့ၣ်တဖၣ်န့ၣ်, တၢ်လီၤကတးအီၣ်လီၤဒီး အိၣ်တ့ၢ်ဝဲပူၤက့ပူၤခီနီၤ. ခဲန့ၣ်ဒၣ် ပှၤခိၣ်ဘၢဝဲလီၢ်လီၤဆီနီၤ, မ့မ့ၢ်လၢထိးမံၤသ့ၣ်တဖၣ်န့ၣ် ပှၤတအီၣ်ဘၣ် တဲဝဲဒၣ်ထိးမံၤလဲၤလဲၤနၤ, ပှၤခိၣ်လီၤအလီၢ်လီၤဆီဒီးယ့ၢ်လီၤ ထိးမံၤသ့ၣ်တဖၣ်န့ၣ်. ခဲန့ၣ်မ့ၢ်ဘၣ်ဃးလၢနီၤ ပှၤကညီထိးမံၤတဂၤန့ၣ် တဲဝဲဒၣ်, ဖဲပကတဲမးနီၤ ထိးမံၤခိၣ်တဒုန့ၣ်တဲဝဲ, ပှၤတခူၣ်လီၤဘၣ်နီၤ, အဝဲဒၣ်ဖိၣ်ဃဲဖးကဘိၣ်မး ပှၤကုထီၣ်က့ၤဝဲတဲဝဲ, ကုထီၣ်က့ၤဝဲမတၤဝံၤလၢာ်လီၤန့ၣ် တဘျီန့ၣ်နီၤ တၢ်လီၢ်တၢ်ကျဲတက့ၢ်န့ၣ် ပှၤတထံၣ်လၢထိးမံၤဟဲလီၤနီတဘျီလၢၤဘၣ်နီၤ, ပှၤဃုထိးမံၤနာ်က့သ့ၣ်န့ၣ် ပှၤတထံၣ်လၢၤဘၣ်တဲဝဲ. ခဲန့ၣ်နၤ ဘၣ်နီၤနီၤဒီး ပှၤက့ၤသုးလီၤကဒါတဝီသ့ၣ်လၢ စီၤပၤနူၢ်ထီၣ်ပြးသးဆၢလါနီၤ, ပှၤက့ၤသုးထီၣ်က့ၤဒူတဝီတၢ်အိၣ်တၢ်ဆိးလီၢ်ဖဲန့ၣ်, ဘၣ်ဃးလၢပှၤကညီသံလီၢ်ထိးမံၤသံလီၢ်ထီၣ်န့ၣ် ပှၤတအိၣ်ဝဲဒူတဝီလၢၤဘၣ်တဲဝဲ. ခဲန့ၣ်ဘျီန့ၣ်နၤ ဖိၣ်ဃဲပကတဲမးဖးကဘိၣ်န့ၣ်နီၤ, အိၣ်ဘှံးအိၣ်သါဖဲစီၤလိၣ်စီၤပၤနူၢ်ထီၣ်ပြးသးဒီး မ့ၢ်ဘၣ်တဲနၤ သၢသီတသီန့ၣ် အကစၢ်န့ၣ် ပာ်လီၤသးလၢကက့ၤထီၣ်လီၤန့ၣ်နီၤ, စီၤပၤန့ၣ်ကိးတ့ၢ်အီၤနီၤ, စီၤပၤန့ၣ်ကဒုးထီၣ်လၢစီၤပၤခီၣ်ထံးမးနီၤ, ဒ်သိးစီၤပၤခံဂၤတဂၤမးနီၤ, စီၤပၤဖိခံဂၤတဂၤ. သနာ်က့ဘၣ်ဃးလၢဖိၣ်ဃဲပကတဲမးဖးကဘိၣ်န့ၣ်နီၤ တလီကီဝဲစီၤပၤလီၢ်လၤဘၣ်. မုာ်လၢသ့ၣ်ပူၤပှၢ်ပူၤလီၤ, တၢ်မုာ်ဘၣ်လၢကစၢၢ်ခိၣ်ကလိလၢနီၤ, ပှၤညီဒ်န့ၣ်ဒီးကလုာ်န့ၣ်တဲဝဲ. ခဲန့ၣ်ဘျီဝဲနီၣ်ဘၣ်လၢဘီသိၣ်နီၤ, ဖုသးပှၢ်ဒၢးဘီသိၣ်တဲတၢ်န့ၣ်မးနီၤ. ခဲန့ၣ်ဘျီန့ၣ်နၤ ဖိၣ်ဃဲဖးကဘိၣ်န့ၣ် သံကွၢ်သံဒိးဝဲကစၢ်စီၤပၤန့ၣ်နၤ, ပှၤတမ့ၢ်ဘၣ်နၤ ကစၢ်စီၤပၤ အဲၣ်ဒိးသံကွၢ်သံဒိးတၢ်တမံၤ တချုးလၢသးက့ၤတမံၤန့ၣ်နီၤ, သနာ်က့တလိၣ်ဟ့ၣ်လီၤသးတၢ်နီတမံၤဘၣ်, သးန့ၣ်သးတလီကီဘၣ်, သးဟဲမၤစၢၤဘၣ်နၤအံၤ သးသူၣ်ခုသးခုထီၣ်ယံၤ, ဘၣ်မနုၤဃိလဲၣ်နီၤ, ပှၤဒူဖိတဝီဖိထံဖိကီၢ်ဖိဒီး အိၣ်ဘၣ်တၢ်မုာ်တၢ်ခုၣ်လံ. ဘၣ်ဃးလၢညါတၢ်ဂ့ၢ်တၢ်ကျိၤန့ၣ် သ့ၣ်ညါက့ၤဒီး သနာ်က့လၢညါန့ၣ် ပှၤဟဲတမျၢ်ဝဲဒၣ်စီၤပၤဝ့ၢ်, ပှၤဟဲတမျၢ်ဝဲစီၤပၤဝ့ၢ်တဂၤန့ၣ် လၢခံဘျီန့ၣ်နၤ ပှၤချုးအပျဲၢ်အဘီၣ် ပှၤမၤသံက့ၤဝဲ, ဘၣ်ဃးတမျၢ်ခိၣ်န့ၣ်မ့ၢ်နီၤ ပှၤတဲပျးဝဲဒၣ် အဂ့ၢ်အကျိၤန့ၣ် တဲပျးဝဲဒၣ်မံၤအသၣ်န့ၣ်နီၤ. ပှၤခဲန့ၣ်ဘျီန့ၣ် ကစၢ်စီၤပၤန့ၣ် မဲာ်ကျိၣ်ထီၣ်ညီနၤ, အ့ဟ့, ဖုသးပှၢ်န့ၣ်လဲၤထံၣ်ဖဲလဲၣ်. လၢညါကၢၤန့ၣ်နီၤ, ဖုသးပှၢ်န့ၣ်အိၣ်ခံဂၤ, သနာ်က့ဖုသးပှၢ်န့ၣ်အိၣ်ခံဂၤလီၤန့ၣ်နီၤ ဖဲသးပၢ်စိၤန့ၣ်, ဖဲန့ၣ်သးနီၢ်ဆံးန့ၣ်နီၤ, သးပၢ်ကၠိန့ၣ် တမျးတမျးလီၤန့ၣ်နီၤ သနာ်က့ဖုသးပှၢ်န့ၣ် အိၣ်ခံဂၤအိၣ်ဒီးအဂ့ၤတဂၤဒီးဝဲ ဖုသးပှၢ်အဂ့ၤတဂၤန့ၣ် မၤစၢၤသးပၢ် ဘၣ်ဃးလၢပှၤအိၣ်ဒီးတၢ်ပံတၢ်ကျၢၤသ့ၣ်တဖၣ်န့ၣ်နီၤ လူၤမၤဟးဂီၤက့ၤဝဲ လူၤမၤသံက့ၤဝဲလီၤတဲဝဲ. မ့တမ့ၢ်ဖုသးပှၢ်တဂၤန့ၣ်ဘၣ်န့ၣ် ပှၤသးနုာ်ထီၣ်ပြးသးအံၤဒုး ကကဲထီၣ်စီၤပၤတၢ်လီၢ် ကကဲထီၣ်ဝဲတမျးတၢ်လီၢ်တၢ်ကျဲလီၤ ဖိဒိၣ်တဲဝဲ. ခဲန့ၣ်ကိးဖဲန့ၣ် ပကတဲမးနီၤ ဖိၣ်ဃဲဖးကဘိၣ်န့ၣ် တဲပျးဝဲဒၣ်ဖါတံၢ်လၢကဲတမျးနီၤ တၢ်ဒၢးဘီသိတဲဝဲ. ခဲန့ၣ်တဲပျးဝဲလၢအဖုအမံၤအသၣ်လီၤန့ၣ် ပှၤစီၤပၤဖိခွါန့ၣ် လၢညါပၢ်တဲပျးအီၤယၤတဲတဘၣ်ဘၣ်. အဝဲသ့ၣ်ညါက့ၤဝဲလၢပကတဲမးနီၤ ဖးကဘိၣ်အဖုန့ၣ်တဲဝဲ သနာ်က့အရ့ဘၣ်လိာ်သးဒီးစီၤပၤ စီၤပၤတဂၤန့ၣ် အပၢ်န့ၣ်မးနီၤ. သနာ်က့န့ၣ် စီၤပၤန့ၣ်နၤတဲဝဲ အဝဲသးသ့ၣ်ညါသ့ၣ်ခိးဝဲဒၣ်နဖုကယီယီလီၤမးနီၤ. သးပၢ်လၢညါတဲပျးသး နဖုန့ၣ် မၤစၢၤဘၣ်အီၤမးနီၤ မ့ၢ်ပှၤပံပှၤကျၢၤပှၤဖျဲၣ်ပှၤချ့တဂၤလီၤတဲဝဲ. ပှၤတဘျီန့ၣ် တုၤလၢစီၤပၤန့ၣ်နၤ သ့ၣ်ညါသ့ၣ်ခိးဝဲအဂ့ၢ်အကျိၤနီၤ တကဲးတကဲးလီၤန့ၣ် သူၣ်ခုသးခုလီၤတဲဝဲ. သနာ်က့န့ၣ်နၤ ကၢ်စီၤပၤန့ၣ်နီၤ တဲထီၣ်ဝဲ ပကတဲမးဝဲဒၣ်ဖိၣ်ဃဲဖးကဘိၣ်န့ၣ် မဲာ်ချၢမဲာ်ဒၣ်လၢခံန့ၣ် မ့ၢ်ဟဲလီၤဒီး ဟဲလီၤကိးဒီးနဖုအီၤတဲဝဲ. အၢယၤ အၢယၤ သနာ်က့ဒီးစီၤပၤန့ၣ် တဲထီၣ်က့ၤဝဲလၢခံဒီးသးမဲာ်ချၢဒီးသးကျဲထီၣ်ဟးလၢနအိၣ်ဒီးယ့တဲဝဲ. ဖးကဘိၣ်န့ၣ်နီၤ ပှၤက့ၤထီၣ်ဆၢနာ်က့သ့ၣ်ဒီးအဲၣ်ဝဲလီၤမးနီၤ. က့ၤထီၣ်ဝဲဒၣ်လၢအတဝီန့ၣ်နီၤ သနာ်က့ပှၤလဲၤကျဲမ့ၢ်တဘၣ်ဘၣ်န့ၣ် လီၤဆီဒီးယ့တဝီဖျၢၣ်န့ၣ် ပှၤမ့ၢ်ဟးဖျိးန့ၣ် တဲဝဲဒၣ်နီၤ ပှၤဘၣ်လဲၤသၢသီကျဲ, ပှၤမ့ၢ်တဟးဖျိးန့ၣ် ဘၣ်လဲၤတသီကျဲတဲဝဲ. ဖးကဘိၣ်က့ၤထီၣ်ဝဲနီၤ တနံၤမုၢ်ကျဲန့ၣ်တုၤနီၤတဲဝဲ. ခဲန့ၣ်ဘျီလံနၤ အဖုန့ၣ်သ့ၣ်ညါဝဲတဘျီဃီလီၤနီၤ. ဖိၣ်ဃဲဖးကဘိၣ်ဖုန့ၣ်တဲထီၣ်ဝဲဒ်လဲၣ်. ဖုလံ, နမၤနၢၤဝဲထိးမံၤသ့ၣ်တဖၣ်အံၤ လီၤတံၢ်လီၤဆဲးလံတမ့ၢ်ယၤဒီး, လီၤတံၢ်လီၤဆဲးလံနၤဖုတဲဝဲ. လီၤတူၢ်လီၤဆီဘၣ်နၤ တမံၤမံၤယၤဒီး, လီၤတူၢ်လီၤဆီဘၣ်သးလၢ ထိးမံၤအကျါန့ၣ်အိၣ်တဒု, သးမၤသံအီၤဝံၤခုၣ်ထီၣ်လီၤန့ၣ် ကဲထီၣ်ကဒါလၢထိးမံၤပှၤကညီနၤတဲဝဲ. တၢ်တဒုန့ၣ်ဒုး အဂံၢ်အဘါတအိၣ်ထဲန့ၣ်တၢ်ဘၣ်ဖုလံတဲဝဲ. သနာ်က့လၢလီၤတူၢ်လီၤဆီဒိၣ်ကတၢၢ်ဖုလံ. ပှၤဖုအလီၤတူၢ်လီၤဆီဒိၣ်ကတၢၢ်ဂၤ, အဲၣ်ဒိးတဲနၤ ဖုသးပှၢ်တဂၤန့ၣ်နီၤ မ့ၢ်တဲပျးနၤတဲဝဲ, မ့ၢ်ကဟဲဒုးစံးစံးမီၢ်လဲၣ်ဒုးတဲတဘၣ်ဘၣ် ဒၢးတဘီသိၣ်, တကးဒံးဘၣ်နီၤ တဲထီၣ်ဝဲလၢညါကနမၤသကိးတၢ်ဒီးယ့နီၤ, နသုနသုသူဝဲကသံၣ်ခိၣ်ဃီလီၤ လၢခံန့ၣ်တဲဝဲ, နက့ၤထီၣ်ဒုၣ်ထီၣ်ဒါက့ၤအီၤ နက့ၤအိၣ်လၢစီၤပၤနူၢ်ထီၣ်ပြးသးဒီး နက့ၤကဲက့ၤစီၤပၤခဲန့ၣ်, ပကတဲမးနီၤ ပျဲၢ်ခီၣ်ထံးမး လၢခံဘျီန့ၣ် အဝဲန့ၣ်လဲၤတမျၢ်လၢစီၤလိၣ်စီၤပၤဝ့ၢ်လီၤန့ၣ်, ခီဖျိလၢနသ့ၣ်ညါချုးတၢ်ကူၣ်ဘျီဒီး နအိၣ်ခိးသဂၢၢ်လၢကျဲန့ၣ်နီၤ ဘၣ်ဃးလၢအပျဲၢ်အဘီၣ်ဒီးတၢ်ပံတၢ်ကျၢၤမ့ၢ်ဂ့ၤန့ၣ်, နမၤသံက့ၤခဲလၢာ်လီၤ, မူက့ၤအီၤတဂၤလီၤ ဖုသးပှၢ်တဂၤန့ၣ်. အဝဲန့ၣ် ဖုအဲၣ်ဒိးကနၤ လၢနလဲၤတၢ်န့ၣ်နီၤ, ဖုဘံၣ်လီၤမဲာ်န့ၣ် ဖုထံၣ်ဝဲခဲလၢာ်လီၤ တၢ်ကဲထီၣ်သးတနၤန့ၣ်, သနာ်က့န့ၣ် ဂ့ၤလၢတၢ်တနံၤဃီဃီန့ၣ် တဂဲၤနၤဘၣ်ဖုလံ. မ့ၢ်ဂဲၤဘၣ်ဖုနၤယၤ ဖုကတုၤခဲန့ၣ်တဘျီဃီလီၤ. အဝဲဒီးအိၣ်ဘှံးအိၣ်သါ ပတဟးကၠိဟးကဲဘၣ်နီၤ, သနာ်က့န့ၣ် မ့ၢ်ကဟဲဘၣ်သဂၢၢ်ပှၤ မုၢ်နံၤမုၢ်သီမတၤလဲၣ်နီၤ, မ့ၢ်မုၢ်ဆါခီဧါ, မ့ၢ်ဂီၤခီဧါ, မ့ၢ်ဟါလီၤခီဧါဒုး ပတဲလီၤတံၢ်တဘၣ်ဘၣ်. အဝဲဒုးဒ်သိးပဒုၣ်ပဒါတူၢ်အိၣ်ပှၤဒုး ပကဘၣ်အိၣ်ခိးလီၤတမ့ၢ်ယၤဖုလံ. အၢယၤ အၢယၤ, ပာ်ဆူၣ်နသးအီၤ ဘၣ်ကိၢ်ဘၣ်ဂီၤတဂ့ၤ, တချုးဖုသံတဘၣ်အံၤ ဖုအိၣ်ဒံးဒီတဂၤညါနီၤ. စးထီၣ်ဖဲန့ၣ်နီၤ, တုၤလၢပကတဲမးနီၤ ဖိၣ်ဃဲဖးကဘိၣ်တဂၤန့ၣ် မၤစၢၤဝဲဒၣ်စီၤပၤပကတဲမးနီၤ, တပာ်န့ၣ်ဝံၤအလီၢ်ခံန့ၣ် အိၣ်ခိးက့ၤဝဲဒၣ်ပှၤသးပှၢ်ဖဲ ဒၢးဘီသိၣ်တဂၤန့ၣ်လီၤ. ပှၤတဘျီန့ၣ်နၤ ဘၣ်ဃးလၢဖိၣ်ဃဲဖးကဘိၣ်န့ၣ်နီၤ, တဲတကိးတၢ်ဒီးဖုန့ၣ်နီၤ ဘၣ်ဃးလၢကအိၣ်ခိးဝဲဒၣ် ဘၣ်ဃးလၢဖုသးပှၢ်ဖုတကိးလၢညါမၤသကိးတၢ်တဂၤန့ၣ်နီၤ, ကဟဲဃီၤဝဲလၢအဝဲသ့ၣ်တၢ်လီၢ်တၢ်ကျဲအဒူတဝီန့ၣ်နီၤ အိၣ်ခိးဝဲနၤပှၤတဘျုးသီညါတဝဲ. အတၢ်န့ၣ်တပၢၢ်ထီၣ်ဘၣ်နီၤ သနာ်က့န့ၣ်နၤ သဝီသးပှၢ်န့ၣ် ကွၢ်ကၠိဝဲဘၣ်ဃးလၢ ဖိၣ်ဃဲဖးကဘိၣ်ဒီးဖုခံဂၤန့ၣ်နၤ ကိးကၠိဝဲနၤ, အါလါနၤ, ဖါတံၢ်တဲဝဲ လ့ဖၠါလ့ဖၠါနၤ, ဖၠါဘျီနၤ, ဖးကဘိၣ်ဒီးဖုန့ၣ် ထီၣ်ဝဲလၢသဝီသးပှၢ်ဟံၣ်ပူၤန့ၣ်ဃဲနၤ, အါပှၤတမ့ၢ်ဘၣ်နၤ ဖါတံၢ်, နလ့လိၤလ့ထီၣ်မးလၢသဝီခံလီၤ, လၢအပူၤကွံာ်လၢညါနီၤ နထိလီၤကျဲဖဲ ပကတဲမးနီၤ စီၤပၤပျဲၢ်ဟဲပိာ်ကၠိနၤသ့ၣ်တဖၣ်န့ၣ်, သနာ်က့နသုလဲၤလီၤမးဖဲန့ၣ်နီၤ တသီဘၣ်တသီ, တသီဘၣ်တသီနၤ, မ့ၢ်တၢ်ကဲထီၣ်သးလီၤတူၢ်လီၤဆီမံၤညါဒီး တၢ်ဂ့ၢ်တၢ်ကျိၤဝဲဒုး ဆိကမိၣ်သးဒီး ကဟဲအိၣ်တကိးနၤတနံၤညါအံၤဒီး ဘၣ်ပိာ်ဒီးယ့ၢ်သဝီသးပှၢ်, နကိးသးဒ်အံၤဒီး သးတကဘၣ်တဲပၠးနၤလီၤ. တၢ်ဂ့ၢ်တၢ်ကျိၤဒုးလဲၤသးဒ်အံၤ သဝီသးပှၢ်, ခဲန့ၣ်ဘျီန့ၣ်နီၤ ဘၣ်ဃးလၢ ဖိၣ်ဃဲဖးကဘိၣ်န့ၣ်နီၤ အဖုန့ၣ်တဲထီၣ်က့ၤဝဲကဲ ဖုလံၤန့ၣ်စံးပၠးဝဲဒၣ်ဘၣ်ဃးလၢသဝီသးပှၢ်တၢ်ဂ့ၢ်တၢ်ကျိၤ, ဖဲနလဲၤမၤစၢၤဝဲစီၤပၤဝ့ၢ်တဝ့ၢ်န့ၣ်နီၤ ဘၣ်ဃးလၢတချုးနဟးက့ၤတဂၤန့ၣ်, နတိၢ်နီၣ်န့ၣ်ဘၣ်ဃးလၢဖုသးပှၢ်ဒၢးဝဲဘီသိၣ်တဂၤန့ၣ် တဲထီၣ်တၢ်ဒ်လဲၣ်. တုၤလၢဖုဖးကဘိၣ်ဖုန့ၣ် တဲထီၣ်တၢ်ဒ်န့ၣ်လီၤနီၤ ခဲန့ၣ်ဖးကဘိၣ်န့ၣ် တဲပၠးဝဲဘၣ်ဃးလၢသဝီသးပှၢ်တၢ်ဂ့ၢ်တၢ်ကျိၤန့ၣ်ဝဲ, တဲပၠးဝဲတတီၤဘၣ်တတီၤ တဆီဘၣ်တဆီလီၤနၤ ဝံၤ သဝီသးပှၢ်ကနၣ်ထံဝဲဒၣ်န့ၣ်နၤဧၢ, အပှၤကလိာ်ညါနၤ ဖုတဲဝဲတၢ်အံၤ လီၤပျံၤလီၤဖုးထီၣ်ဃာ်လီၤ. အဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ, ပှၤဝဲအံၤနီၤ နိခိးဒံးဒုးဘၣ်ဒီးသ့ၣ်ညါလီၤသးက့ၤ, ဘၣ်ဃးလၢအတၢ်သ့တၢ်ဘၣ်နီၤ တၢ်စိတၢ်ကမီၤန့ၣ် ထဲသိးယၤလီၤပူၤကွံာ်လၢညါန့ၣ်နီၤ, ကဂဲၤယၤနာ်က့သ့ၣ်န့ၣ် ယဂဲၤအီၤတန့ၢ်နီၤယ့ၢ်ဘၣ်. သနာ်က့န့ၣ်နီၤ အဝဲမ့ၢ်ဂဲၤယၤနာ်က့သ့ၣ်န့ၣ် ဂဲၤယၤတန့ၢ်နီၤယ့ၢ်ဘၣ်. ခံခီယၢ်ပၤန့ၣ်နီၤ မ့ၢ်ဒၣ်ပှဲၤတူာ်လီၤထီၣ်ထူၣ်လီၤဒ်သိးလီၤ. သနာ်က့န့ၣ် လီၤမၢ်လီၤဖးဒုးအနံၣ်လါယံာ်လံ. စးထီၣ်လၢစီၤပၤပကတဲမနုၤ အဝဲဒၣ်စီၤပၤဖိခွါတဂၤန့ၣ် အပၢ်ကဲစီၤပၤဆၢကတီၢ်န့ၣ်လံ. သနာ်က့သးဆိကမိၣ်န့ၣ်နီၤ မ့ၢ်တၢ်သ့တၢ်ဘၣ်သ့ၣ်တဖၣ်မ့ၢ်အါထီၣ်န့ၢ်ယၤ, မ့တမ့ၢ်ဘၣ်န့ၣ် မ့ၢ်စးလီၤန့ၢ်ယၤန့ၣ်နီၤ ထံၣ်ယၤတဘၣ်ဒီးယ့ၢ်ဘၣ်. အဝဲအံၤနီၤ တနံၤညါဒီး သးက့ၤဒွးကွၢ် သးက့ၤဒွးကွၢ်ကါကွၢ်တဘျီဖိ, ဘၣ်ဃးလၢပှၤတဂၤတၢ်အိၣ်သးအံၤ မ့ၢ်အိၣ်ခိးယၤဒုးတထံၣ်အီၤဘၣ်ဝဲ. ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ တဲကိးဒၣ်တဝီသးပှၢ်ဘၣ်ဃးလၢဘီသိၣ်ဖုသးပှၢ်ဒၢးဝဲတဂၤန့ၣ်, တဝီသးပှၢ်န့ၣ်နၤ ပှၤကနၣ်ထံအီၣ်တၢ်နၤ ခဲန့ၣ်နၤ ဘၣ်ဃးလၢ ဖးကဘိၣ်ဖုန့ၣ် တဲထီၣ်က့ၤဝဲဘၣ်ကိၢ်ဘၣ်ဂီၤတဂ့ၤ တဘၣ်နီတမံၤဘၣ် တၢ်ဆၢကတီၢ်မ့ၢ်ဘၣ်န့ၣ်နီၤ တၢ်လၢကဆီဒူန့ၣ် ကွၢ်အိၣ်တၢ်တၢ်လီၤ. ကဲ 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 မ့မ့ၢ်ဒ်န့ၣ် တဝီသးပှၢ်နီၤ သးက့ၤဆိပာ်စၢၤလၢသးဟံၣ်ဒံး, ဘၣ်မနုၤဃိလဲၣ် သးကဘၣ်က့ၤကရီဒွးဆိတၢ်စဲးဖိ. ဖးကဘိၣ်ဒီးဖုန့ၣ် တဲထီၣ်သးဘၣ်နၢ်ဘၣ်နၢ်လီၤန့ၣ် က့ၤဝဲဒၣ်လၢဟံၣ်န့ၣ်ဝဲ, က့ၤတုၤဝဲဖဲဟံၣ်လီၤနၤ တဲထီၣ်ကဲလံၤခွါ အဝဲမၤတဘၣ်ဘၣ်နီၤ ကျီန့ၣ်ဖုဝၣ်နီၣ်တကပီၤ ကျီသဲဖးအီၤခံက့ၤနီၤ သနာ်က့န့ၣ် ဟံးန့ၢ်နီၣ်တက့ၢ် လူလီၤထံပှဲၤပှဲၤန့ၣ်, လူလီၤထံမ့ၢ်ဝံၤန့ၣ်နီၤ တၢလီၤသွဲၣ်လးနီၣ်နွံလိၣ်နီၤ လဲၤဟံးန့ၢ်လၢလၢဆီခီၣ်ဝးဖီ မ့ၤအလီၢ်န့ၣ် ဟဲပာ်လီၤဖဲဖုမဲာ်ညါထံနီၤ, တဖျါဖိလီၤနၤပှၤ ပကတဲမးနီၤ ဖးကဘိၣ်န့ၣ်နၤ တၢ်ဖိသၣ်ဒိၣ်ထီၣ်သီဒ်န့ၣ်နၤ ပှၤဖှံလီၤယံၤ, လဲၤကျီန့ၢ်ဝဲဝၣ်တကမီၤခဲန့ၣ်, ကျီသဲဖးဝဲဒၣ်ခံက့ၤ ဒၢန့ၢ်ဝဲထံပှဲၤပှဲၤလီၤန့ၣ် ဟးက့ၤဝဲဒၣ်လၢတၢ်ဖီတၢ်လီၢ်န့ၣ်, ဟံးန့ၢ်ဝဲဒၣ်လၢဆီခီၣ် ဟံးန့ၢ်ဝဲလၢဆီခီၣ်ဝဲလဲၣ်နီၤ ဟံးန့ၢ်ဝဲသွဲၣ်လးနွံလိၣ်တဝဲ, ဟံးန့ၢ်ဝဲသွဲၣ်လးနွံလိၣ်လီၤန့ၣ်နီၤ စုၣ်လီၤဝဲဒၣ်ဖဲ ပကတဲမးနီၤ ဝၣ်ခီပၣ်ဘျၢၣ်န့ၢ်ဝဲထံန့ၣ် ဃဲက့ၤပာ်လီၤဝဲဒၣ်ဖဲဖုမဲာ်ညါန့ၣ်, ဂ့ၤလံ ဖုလံ အဝဲဒီးသီၣ်သဲတဂ့ၤအီၤ, ပှၤတဖျါဖိနၤ ဖးကဘိၣ်ဖုန့ၣ်နီၤ ဝၤကံၣ်လီၤမိၢ်နီၢ်လီၤန့ၣ်, ပာ်ထီၣ်ဝဲဒၣ်ဝၣ်ခီပၣ်န့ၣ်လၢအခိၣ်ဒီခိၣ်နီၤ, ဒ်သိးဝၤတီဆါအီၣ်တၢ်ဒိးန့ၣ်နီၤ အဝဲပာ်ထီၣ်ဝဲခိၣ်ဒီန့ၣ်တဝဲ, တဖျါဖိန့ၣ်နီၤ အမဲာ်သၣ်န့ၣ်ကျ့ထီၣ်တၢ်လၢမိၢ်ခိၣ်န့ၣ်နီၤ, ရိးထီၣ်ဝဲတၢ်အူတၢ်ပီန့ၣ်လီၤ ဖးကဘိၣ်ဖုတဝဲ, ရိးလီၤနၤ ရိး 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 ရိးနၤ ရိးတဖျါဖိန့ၣ်နၤ, ပှၤဖးကဘိၣ်ဖုန့ၣ် တဲထီၣ်ကဲဖုလံဧၢ, အဝဲဒုးတချုးမုၢ်ဟါဘၣ်န့ၣ် တၢ်ကကဲထီၣ်သးပှၤတဝီဒုးတဒိၣ်မုၢ်လီၤ ဘၣ်ကတဲာ်ကတီၤသးလီၤနၤ, တဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နၤ ခဲန့ၣ်အလံၤခွါဖးကဘိၣ်န့ၣ်နီၤ သံကွၢ်သံဒိးဒီး စးထီၣ်စးလီၤဒံး, အလၤဖုတဲပၠးကွၢ်ယၤစဲးဖိနၤ တၢ်ဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ် နၤတဂၤကိၢ်ကိၢ်ဂီၤဂီၤတဘၢဘၢအံၤ, အဝဲအံၤ တနၤညါအံၤကဟဲလီၤနီၤ ဒီးပှၤကညီတဒူၣ်, ဒီးပှၤကညီတဒူၣ်န့ၣ်နီၤ မ့ၢ်ဝဲညါပှၤကညီလၢအအၢအၢသီသီလီၤ, ဟးကရၢကရိန့ၢ်ဝဲ တမ့ၢ်ပှၤကညီဖဲဘၣ် ပှၤကညီဖးညါညါ, ပှၤကညီလၢမၤသံတၢ်စုတုၤခီၣ်တုၤလီၤ. ကဟဲလူၤဃိပှၤလၢပဒူပတဝီမးတကးဘၣ် ကမၤသံပၠးဒီးပဒူပပာ်ဒူဖိတဝီဖိဒံး, အဝဲမၤတဘၣ်နီၤ ကရီလဲၤလၢတဝီသးပှၢ်ဟံၣ်လီၤဝဲ ဒီဖုလံၤခံဂၤတဲထီၣ်သးဘၣ်နၢ်ဘၣ်နၢ်လီၤန့ၣ် ကရီလဲၤဝဲလၢတဝီသးပှၢ်ဟံၣ်န့ၣ်ဝဲ, ခဲန့ၣ်တဲပၠးဝဲဘၣ်ဃးလၢတၢ်ဂ့ၢ်တၢ်ကျိၤနီၤ တၢ်ဒွးတၢ်ကးစၢဖျါထီၣ်ဒ်န့ၣ်လီၤန့ၣ်, တဝီသးပှၢ်န့ၣ် တီထီၣ်ဝဲကျိၣ်သူသူဖးဒိၣ်တဖျၢၣ်နီၤ ပှၤ အိၣ်ဒီးကဆီမဲဃးယုၢ်ခံပာ်လီၤယ့ၤနီၤ, တီထီၣ်ဝဲကျိၣ်န့ၣ် ဒိဝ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 ိ ဒိဝိဝိဝိနီၤ ပှၤတဝီခံဝီနီၤ ဝ့ၢ်ပှၤဒူဖိတဝီကနၣ်ဝဲတၢ်လီၤတူၢ်လီၤဆီထီၣ်လံနၤဧၢ, ဘၣ်မနုၤဃိလဲၣ်နီၤ တဝီသးပှၢ်န့ၣ် မ့ၢ်တီဝဲဒၣ်ကျိၣ်တထံၣ်န့ၣ်နီၤ အိၣ်ဖှိၣ်လီၤဝံၤလီၤနီၤ တဲဝဲတၢ်ဂ့ၢ်တၢ်ကျိၤဒုးတမ့ၢ်လၢအဂုၤအဂၤနီတမံၤဘၣ်, တီထီၣ်ဝဲကျိၣ်တဘျီညါခံထံၣ်န့ၣ်နီၤ အသၣ်သီၣ်ဝဲတယၢတယၢတယၢတဝဲ, တဘျီန့ၣ်နၤ ပှၤဒူဖိတဝီဖိနၤ ဟဲဖှိၣ်ဝဲဖဲ တဝီသးပှၢ်ဟံၣ်န့ၣ် ဒီဒူၣ်ဒီထၢနၤတဝဲ ခဲလီၤန့ၣ်နၤ ဘၣ်ဃးလၢဖးကဘိၣ်န့ၣ် ဖုတဲထီၣ်ဝဲ, ကဲ ကဲ ကဲနီၤ ခဲအံၤပှၤဒူဖိတဝီဖိကိးနံၤနီၢ်ဂၤဒဲးနီၤ ဖှိၣ်လၢလံဧါဒီး, ခဲန့ၣ်ဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ် ကွၢ်သးယၢ်ခီ ယၢ်ခီ ယၢ်ခီနီၤ နၤလီၤသးယ့ၤ, မ့ၢ်ဟဲလၢာ်လံဧါတလၢာ်ဘၣ်နီၤ, တဲထီၣ်ဝဲလၢအကျါတဂၤတၢ် ဘၣ်ဒီးဒုးဖုဧၢ အိၣ်ပှဲၤလီၤဘၣ်ဒီး ပှၤဒူဖိတဝီဒုး ဘၣ်နီၢ်နီၢ်ဒုးကလဲၤလၢဃုာ်လၢသံဒုးဘၣ်ဒီးအိၣ်တၢ်တနီၤတၢ်အီၤနၤ, မ့မ့ၢ်အိၣ်ကဲဒီးပှဲၤကဲလံ, သနာ်က့န့ၣ်နီၤ ဘၣ်ဃးလၢပှၤလဲၤလၢသံလၢဃုာ်သ့ၣ်တဖၣ်န့ၣ် မ့ၢ်ဟဲက့ၤန့ၣ် တဲကျၢၤဘၣ်က့ၤအီၤ သနာ်က့န့ၣ် တနၤညါအံၤန့ၣ် ထုးထီၣ်က့ၤဃီန့ၣ် ပ့ၤက့ၤကြၢးကိးမ့ၢ်ဒဲးအီၤ, ဘၣ်ဃးပှၤဒူဖိတဝီဖိန့ၣ် ကိးနံၤနီၢ်ဂၤဒဲးန့ၣ်နီၤ စံၣ်လီၤလၢဟံၣ်ခီၣ်ထံးနီတဂၤတဂ့ၤ, ဘၣ်ဃးလၢမုၢ်မဲလီၤနုာ် လၢကစၢၢ်ချၢန့ၣ်နီၤ ကိးနံၤနီၢ်ဂၤဒဲးန့ၣ် ကးဘၢကြဲးလီၤ တၢ်လီၤတူၢ်လီၤဆီကဲထီၣ်သးဖဲတဝီအံၤ, တကးဒံးဘၣ် ကဟဲဒီးအမိၢ်လံၤမိၢ်ပှၢ်တကးဒံးဘၣ် ကဟဲဒီးပျဲၢ်ဘီၣ်လီၤ, သနာ်က့န့ၣ် ဖဲတၢ်သ့တၢ်ဘၣ်အိၣ်တပှၤဒုး ပကဘၣ်တြီဆၢလီၤ, သးဒီးသးလံၤခံဂၤလီၤနီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ, ပှၤတဘျီန့ၣ်နီၤ တုၤလၢပကတဲမးနီၤ အဝဲဒၣ်ပကတဲမးနီၤ ဖိၣ်ဃဲဖါကဘိၣ်ဖုတဲထီၣ်ဝဲဒ်န့ၣ်လီၤန့ၣ် ပှၤဒူဖိတဝီန့ၣ်နၤ ကးထံကးကီၢ်ဝဲနီၤ ဘၣ်နီၢ်နီၢ်အဲၣ်ဒိးသ့ၣ်ညါလီၤယံၤ မ့ၢ်ပတၢ်ဒုးလဲၤကဲထီၣ်သးလဲၣ် ပတဝီအံၤနီၤ မ့ၢ်လီၤပျံၤလီၤဖုး ဘၣ်ကိၢ်ဘၣ်ဂီၤညါတဘၢဘၢအံၤဖု နူဖဲတဝီဖျၢၣ်ပူၤအံၤနီၤ အါကိၢ်အါထါနၤလီၤနီၤ နမ့ၢ်သရၣ်ဖးဒိၣ်ဒီတဂၤညါ ဘၣ်ဆၣ်သနာ်က့န့ၣ်နီၤ တုၤလၢနၤဘၣ်န့ၣ် တၢ်ကိၢ်တၢ်ဂီၤအိၣ် ခံမံၤတမံၤနီၤန့ၣ်နီၤ တၢ်ဘၣ်ယိၣ်ဘၣ်ဘှီအါမးန့ၣ် ပဝဲပကဲလၢနဖိနလံၤဒုး ပတၢ်ကိၢ်တၢ်ဂီၤအါဝဲသုဖု ဘၣ်ကိၢ်ဒုးဘၣ်ကိၢ်လီၤ သနာ်က့ဒ်သိးတဲတ့ၢ်သုလီၤ ပံက့ၤကရၢကဘ့ၣ်ဒဲးစံၣ်လီၤဟံၣ်ပူၤနီတဂၤန့ၣ် အဂ့ၤဒိၣ်ကတၢၢ်လီၤနီၤ ပှၤတဘျီန့ၣ်နီၤ တုၤလၢဖု ပကတဲမးနီၤ ဖါကဘိၣ်ဖုန့ၣ် တဲထီၣ်ဝဲဒ်န့ၣ်လီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် တၢ်တနံၤကရီ က့ၤထီၣ်လၢတဂၤကစၢ်ဟံၣ်ကစၢ်ဃီနီၤ ဘၣ်လၢဖိမါဖိဝၤလဲၤလၢဃုာ်လၢသံသ့ၣ်တဖၣ်န့ၣ် လဲၤထီၣ်ပီၣ်ကၠိၣ်က့ၤဝဲလၢ ပကတဲမးနီၤ ဃုာ်သံတဲကျၢၤဘၣ်က့ၤဝဲဘၣ်ဃးလၢ ဖါကဘိၣ်ဖုဂၤန့ၣ်နီၤ တဲပျးဝဲဘၣ်ဃးတဝီပူၤတၢ်ကကဲထီၣ်သးန့ၣ် ပှၤဃူထီၣ်က့ၤတဲဝဲ တဲဘၣ်လိာ်သးတဂၤတတီၤ တဂၤတတီၤ တဂၤတဆီ တဂၤတဆီလီၤန့ၣ်နၤ ပှၤမုၢ်တလီၤနုာ်ဘၣ်န့ၣ် တဝီပူၤန့ၣ် တၢ်အိၣ်မးဘှ့ၣ်ယုၢ်တဲဝဲ တဝီပူၤနၤ ဖဲတၢ်အိၣ်မးဘှ့ၣ်ယုၢ်ဆၢကတီၢ်န့ၣ်နီၤ ဘၣ်ဃးလၢဖါကဘိၣ်ဒီးအဖုခံဂၤန့ၣ်တဲဝဲ လဲၤထီၣ်ဒၣ်လၢ ပကတဲမးနီၤ တဝီခိၣ်ထီၣ်တပၤတဲဝဲ ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ ထံၣ်အဝဲသ့ၣ်နီၤ လဲၤကဒၢကဒၢကဒၢနီၤ မၤသးမုၢ်ဟါလီၤဒ်န့ၣ်လီၤဒီး ကွၢ်ကၠိတၢ်ဒုးဖျါတယံၤလၢၤဘၣ်တဲဝဲ ပှၤဒီဖုလံၤခံဂၤဒီး လဲၤထီၣ်ဝဲဒၣ်လၢတဝီခိၣ်ထီၣ်ဂၤထံးယၤတဘၣ်န့ၣ်နၤ လဲၤထီၣ်ဝဲလီၤမၢ်ဝဲတကၠိဖိတဲဝဲ လီၤမၢ်ဝဲတကၠိလီၤနၤ မ့ၢ်ဘၣ်တဲလၢအဖုန့ၣ်နီၤ အတၢ်န့ၣ်ဖု ပကတဲမးနီၤ ဖါကဘိၣ်အဖုန့ၣ်တဲဝဲ အဝဲလဲၤ ဖံးန့ၢ်ဝဲပကတဲမးနီၤ ဘၣ်ဃးလၢကစၢၢ်ကလိကစၢ်တဒုတဲဝဲ ဘၣ်မနုၤဃိလဲၣ် အီၤန့ၣ်ဒ်သိးညီနုၢ်အသိးန့ၣ်နီၤ မ့ၢ်လီၤဘၣ်တၢ်ကီတၢ်ခဲတုၤဒၣ်လဲာ် မၤတၢ်မ့ၢ်တသ့နီတမံၤအီၤန့ၣ် အဝဲလဲၤဖံးဝဲကစၢၢ်ကစၢ်တဲဝဲ ဘၣ်မနုၤဃိလဲၣ်နီၤ တၢ်လၢကစၢၢ်ကစၢ်နီၤ ဘၣ်နီၢ်နီၢ်အိၣ်ဒီးစိကမီၤဆူၣ်အိၣ်နီၤ စိကမီၤကၢ်အိၣ် အဝဲကဘၣ်ခီဖျိဝဲတဘျီညါအံၤန့ၣ်နီၤ မ့ၢ်ဝဲအပှ့ၤတူာ်သိး အပှ့ၤဒ်သိးဒ်န့ၣ်နီၤ တၢ်စိတၢ်ကမီၤဒ်သိးလီၤန့ၣ်နီၤ အဝဲန့ၣ် အဝဲတထံၣ်ဘၣ်ဝဲအသကိးလၢန့ၣ် တထံၣ်ဘၣ်ဝဲလၢၤဝဲယံာ်တလၢအဃိန့ၣ် အမ့ၢ်အတၢ်သ့တၢ်ဘၣ်န့ၣ် ဆူၣ်န့ၢ်အီၤဒံးဧါန့ၣ်နီၤ အဝဲန့ၣ် ဝဲမၤဝဲဒၣ်ပကတဲမးနီၤ တၢ်ဒီသဒၢလၢကစၢၢ်ကစၢ်နီၤ တဘျီန့ၣ်ဒၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ဒီးကိာ်ပူၤအီၣ်မးတဂၤတဂၤနီၤ ကွၢ်ထီၣ်တၢ်န့ၣ် ဖျုးသံပျီၢ်ဂီၤတဲဝဲ ဖါ ပကတဲမးနီၤ ကဘိၣ်ဒီးဖုခံဂၤန့ၣ် ထိလီၤခိၣ်ဖဲတဝီခၢၣ်သးန့ၣ်တဲဝဲ တၢ်တဒုန့ၣ်တပြံဘၣ်တဲဝဲ စုမ့ၢ်ဖးထီ ခီၣ်မ့ၢ်ဖးထီနီၤ တကွၢ်ဒုးလီၤဂာ်ကစၢၢ်ကလိန့ၣ်တဲဝဲ လီၤဂာ်သိးလၢၢ်လီၤဂာ်ဒီးလံတဲဝဲ ပှၤဟဲလီၤဖဲတဝီန့ၣ် သီၣ်မးဒိဒါ ဒိဒါနီၤ တဘျီန့ၣ်ဒၣ် ဟဲလီၤ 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 တလၢထီၣ်က့ၤဝဲတဝီလီၤန့ၣ် အိၣ်ခိးတၢ်လၢတဝီကတီၢ်ထံးနၤ ခဲအံၤလီၤဒီး မုၢ်ဟါတုၤလီၤန့ၣ် တနၢ်ဟူလီၤတၢ်နီတမံၤလၢၤဘၣ်တဲဝဲ တၢ်အိၣ်မးဘှ့ၣ်ယုၢ်တဲဝဲ အူခီ အူခီ အူခီနၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ ဘူးထီၣ်လၢဖီဖီမုၢ်တကွၢ်နၤန့ၣ်နၤ ပှၤကၠိဝဲဘိကပီၤထီၣ်လံတဲဝဲ ကၠိဝဲဘိကပီၤထီၣ်န့ၣ် တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်တဲဝဲ ပှၤသ့ၣ်တဖၣ်န့ၣ် အဝဲဒၢးညါဘီသိၣ်ကိးဂၤဒဲးတဲဝဲ အဂၤ 10 ဘျဲၣ်ဘျဲၣ်န့ၣ်လီၤ ပှၤနီၣ်ဝဲဘီသိၣ်န့ၣ် ဒီးကပီၤသူဒီးကိးပတီၤတဲဝဲ ဒီးဘီသိၣ်ကညီၤသီၣ်တဲဝဲ လီၤကလၢာ်တဘျီဃီလၢတဝီပူၤန့ၣ်ဒၣ် ထွံၣ်မးန့ၣ်တမၤတၢ်လၢၤဘၣ် ပျံၤတၢ်ဖုးတၢ်နီၤ ထွံၣ်မးစံၣ်မှံဟးဖျိးနီၤ ကအံၣ်မးဂ့ၤဂ့ၤနၤ မၤတၢ်ဘၣ်တသ့လၢၤဘၣ် နၢ်ဟူဘီသိၣ်ကလုၢ်ဒ်န့ၣ်တဲဝဲ ပှၤဒူဖိတဝီဘၣ်နီၤန့ၣ် နလုၢ်ထီၣ်ယၣ်နီၤ ကးဘၢက့ၤခိၣ်သၣ်ဃံနၤ ကွၢ်ဝဲတဘူၣ်လၢၤဘၣ် ပ့ၤတံၢ်ကးနၢ်ကုဒီးအိၣ်တနီၤဒီးဝဲ တဘျီန့ၣ်နၤ ဘၣ်ဃးလၢဖါကဘိၣ်ဒီးအဖုန့ၣ်နီၤ ဖါကဘိၣ်ဖုန့ၣ် တဲထီၣ်ဝဲကဲဒိၣ်ဖုဧၢ အဝဲဒုးဘၣ်ဃးလၢနအိၣ်တၢ်လီၢ်တၢ်ကျဲဒီးန့ၣ်နီၤ သးပာ်နၤဒုးနမ့ၢ်ပှၤကညီတဂၤလီၤက့ၤ အဝဲတဘျီညါအံၤနီၤ ကွၢ်ကျဲတဂၤတနီၤ ကွၢ်ဖဲတၢ်သ့တၢ်ဘၣ်အိၣ်တပၤဒုး ပကဘၣ်မၤလီၤနီၤ ပှၤတဘျီန့ၣ်နၤ ကစၢၢ်ကစၢ်န့ၣ် ကွၢ်လီၤဝဲပကတဲမးနီၤ ဖါကဘိၣ်ဖုန့ၣ် ဘၣ်ကိၢ်ဘၣ်ဂီၤတဂ့ၤဒိၣ်ဖု ဘၣ်ကိၢ်ဘၣ်ဂီၤတဂ့ၤ တၢ်သ့ၣ်တဖၣ်အံၤနီၤ သနာ်က့န့ၣ် ပှၤမၤတန့ၢ်ဘၣ်တအိၣ်တဂၤနၤ ပှၤကစၢၢ်ကစၢ်န့ၣ်သ့ၣ်ညါဝဲ မၤတန့ၢ်ဘၣ်တအိၣ်တဂၤန့ၣ် ကဘၣ်မ့ၢ်ဝဲဖါကဘိၣ်ဖုအသကိးဒီးဘီသိၣ်နီၤ ဖါကဘိၣ်တိၢ်နီၣ်သးနီၣ်ဂံၢ်တၢတၢတဘျီန့ၣ်ဒုးလီၤတံၢ်လံ တဘျီန့ၣ်တုၤလၢဟဲဘူးထီၣ်ဘူးလီၤလီၤန့ၣ်နၤ ခီလီၤတဝီပူၤတချုးဘၣ်ဝဲ တဖျၢၣ်ဃီန့ၣ်နၤ တၢ်ဒုးတၢ်ယၤကဲထီၣ်လံ တဘူးတယံၤဖဲတဝီကတီၢ်ထံးတဲဝဲ ပှၤကၠိဝဲဘိကပီၤထီၣ်နၤဧၢ နဘီသိၣ်သ့ၣ်တဖၣ်န့ၣ် ကစၢၢ်ကစၢ်လူၤပီၤဒံလူၤပီၤကဒါနၤ ပှၤ လီၤတဲာ်ဝဲဒၣ်လၢပကတဲမးနီၤ အဝဲဒၣ် ဘီသိၣ်အလိၤသ့ၣ်တဖၣ်န့ၣ်နၤ ပှၤဖါကဘိၣ်န့ၣ် ကသ့ၣ်ပ့ၢ်ထီၣ်ဝဲဖြိဖြါဖြါနီၤ ဖျါဝဲနၤဝါလီၤထိတဲဝဲ နၤထိယၤထိနၤ ဝံၣ်ဖါကဘိၣ်ဖုန့ၣ် ဆိတံၢ်နၤတဲဝဲ ပှၤထိဝဲဒီးဘီသိၣ် ထိဝဲဒီးပှၤဒၢးဘီသိၣ်သ့ၣ်တဖၣ်န့ၣ် တဖျါဝဲနၤ ဝါကနၣ်ဝဲတလိၤညါလီၤဝဲနၤ လၢအကျါတဂၤနီၤ ပှၤဘၣ်ဒိဒုးဘၣ်ဒိတနာ်ဘၣ်နၤ ပှၤကစၢၢ်ကစၢ်ပှၤဘၣ်ဒီးဘူၣ်ကသံအီၤနၤ ကိးပသူကၠိထီၣ်ဝဲလၢအကလုၢ်ဖးဒိၣ် ပှၤသရၣ်ဧၢ တိပှဲၤတန့ၢ်လၢၤဘၣ် အိၣ်နီၢ်ဃာ်ဒီးပှၤခံဂၤသၢဂၤအံၤနၤ ပှၤပံပှၤကျၢၤ ပှၤတၢ်သ့တၢ်ဘၣ်အိၣ်န့ၢ်ပှၤဒံးနၤ ပှၢ်တဘျီန့ၣ်ဒၣ် တုၤလၢအပျဲၢ်သ့ၣ်တဖၣ်တဲထီၣ်ဒ်န့ၣ်, အဝဲန့ၣ်ကိးပသူသီၣ်လံ တိမ့ၢ်တန့ၢ်ဘၣ်န့ၣ် ဆိးလီၤက့ၤလီၢ်ခံ ဆိးတၢ်လီၢ်ခံဝဲ. ပှၢ်တဘျီန့ၣ် နီၣ်ထီၣ်က့ၤဘီသိၣ်သ့ၣ်တဖၣ်န့ၣ်နီၤ ပျံၤတၢ်ဖုးတၢ်က့ၤ စံၣ်လီၤဝဲလၢတၢ်ဆၢလၢ်န့ၣ်ဝဲ. တဘျီန့ၣ် တဲတဂ့ၤနၤ ဘီသိၣ်တဒုန့ၣ် အိၣ်ဖဲလဲၣ် အိၣ်ဖဲလဲၣ်တဲတဘၣ်ဘၣ်, နပၢၢ်ထီၣ်န့ၣ် ပြံဒုးဘၣ်တဝဲ. သနာ်က့န့ၣ်နီၤ အဝဲန့ၣ်ဆံးန့ၣ် ကစၢၢ်ကစၢ်စဲးဖိလီၤ တဲဝဲ. တဘျီန့ၣ်ဒၣ်လၢပကတဲမးနီၤ ဘီသိၣ်ပျိၢ်ခိၣ်န့ၣ် အိၣ်ဒီးဖုသးပှၢ်ဖဲ ဖါဖိၣ်ဃဲဖးကဘိၣ်တိၢ်နီၣ်ဝဲတဂၤန့ၣ်တဲဝဲ. နံၤထီၣ်ကလုၢ်သီၣ်မုာ်တဃၢနီၤ, ထံၣ်ဘၣ်လံယၤအံၤ, ကဲ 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 အဝဲအံၤတချုးလၢပထီဒုၣ်ထီဒါလိာ်သးဘၣ်, တချုးလၢပကမၤသံလိာ်သးဒံးဘၣ်န့ၣ် ပကဘၣ်စးဆိတၢ်သံတၢ်ဘၣ်, ပကဘၣ်စးဆိနီၤ တၢ်အူတၢ်ပီတၢ်စိတၢ်ကမီၤသ့ၣ်တဖၣ်မ့ၢ်ဝံၤမးန့ၣ်, မုၢ်ဂၤကနၢၤယၤလဲၣ် နမ့ၢ်နၢၤယၤန့ၣ် သးကက့ၤလီၤ. သးမ့ၢ်နၢၤနၤန့ၣ်နီၤ သးကမၤသံက့ၤနၤလီၤ. ဘၣ်ဃးလၢပှၤဒူပှၤတဝီတဝီဖျၢၣ်အံၤ သးကမၤသံခဲလၢာ်လီၤ. ဘၣ်မနုၤဃိလဲၣ် နတၢ်အၢၣ်လီၤအီလီၤတၢ်လၢညါနီၢ်နီၢ်ဒံးဧါ. ပာ်လီၤသးလၢကလဲၤတမျးဝဲကၠီၤလိၣ်ကၠီၤပၤအဝ့ၢ်န့ၣ် ဒ်သိးလီၤ မ့ၢ်န့ၢ်ဒ်သိးအီၣ်ဒ်သိး, ကမၤလီၤပှီၢ်က့ၤကၠီၤပၤတဂၤန့ၣ်မ့ၢ်နီၤ က့ၤဟံးန့ၢ်က့ၤတၢ်ထူးတၢ်တီၤ ဘၣ်ဃးလၢကျိၣ်ဖိစ့ဖိန့ၣ်, ဘၣ်ဃးလၢလၢၢ်ဂ့ၤလၢၢ်ဝါန့ၣ် ပဟံးခဲလၢာ်လီၤ. ဘၣ်မနုၤဃိလဲၣ်နီၤ နခွဲလါနီၤ နထုးဖးသးဒီးယၤန့ၣ်, ခီဖျိလၢသးန့ၣ် သးပျဲၢ်ဒီဒူၣ်သးကရၢကရိသး ကဘၣ်သံခီလီၤလီၤ. ပှၢ်တဘျီန့ၣ်နၤ ကစၢၢ်ကစၢ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ, ပှၢ်တဘျီန့ၣ်နၤ ပှၢ်မၤသးဖးကဘီၣ်န့ၣ် ကနၣ်ထံနၤယံၤနၤ, ခဲန့ၣ်နၤ ဖးကဘီၣ်ဖုန့ၣ် တဲထီၣ်ဝဲဒ်လဲၣ်, တၢ်လၢပှၤကပၢၤထံနီၤ ကၠီၤလိၣ်ကၠီၤပၤန့ၣ် အိၣ်ဒီးပျဲၢ်ဘီၣ်, ကဘၣ်လုၢ်အီၣ်ဝဲသုးမုၢ်သံၣ်ဘိ, ကဘၣ်လုၢ်အီၣ်ဝဲအဖိအလံၤ, ကဘၣ်အံးထွဲကွၢ်ထွဲဝဲဒၣ်ပှၤထံဖိကီၢ်ဖိ ပှၤဒူဖိတဝီကိးနံၤနီၢ်ဂၤဒဲးလီၤ. နကလဲၤဟုၣ်ပှၤထူပှၤတၢ်ထူးတၢ်တီၤ ပှၤတၢ်မျၢ်ပလဲ ပှၤလၢာ်ပှၤလံၤ, လၢပှၤနုာ်ထီၣ်ပြးသးဝးကတီၤပာ်ဃာ်ဝဲန့ၣ်, နတၢ်ဖံးတၢ်မၤအိၣ်န့ၣ် ခီဖျိလၢတဂ့ၤတဝါဘၣ်. မ့ၢ်ကျဲလၢတယိတဘျၢဘၣ်နီၤ မ့ၢ်ကျဲလၢတဂ့ၤတဝါဘၣ်အဃိန့ၣ် သး ပကတဲမးနီၤ သးခွဲလါနၤနၤလီၤ. သနာ်က့န့ၣ် သးတအဲၣ်ဒိးမၤတၢ်အၢတၢ်သီဘၣ်အဃိန့ၣ်, သးန့ၣ်သးအဲၣ်ဝဲဒၣ်တၢ်မ့ၢ်တၢ်တီတၢ်ယိတၢ်ဘျၢလီၤ. ပဆဲးကသံၣ်နီၤ ပမၤလိဝဲတၢ်အူတၢ်ပီလၢညါသရၣ်ဖုဖးဒိၣ်တဂၤန့ၣ် တဲပာ်နၤန့ၣ်မ့ၢ်ယၤ နသုတၢ်သံတၢ်ဘၣ်အိၣ်လၢနသုလိၤသ့ၣ်တဖၣ်အံၤ, နသုမ့ၢ်မၤတၢ်အၢတၢ်သီန့ၣ် နသုအိၣ်မူတထီဘၣ်တကးဒံးဘၣ်, နသုကသံဝဲစုမဲာ်ကဲၤမဲာ် တချုးသံဘၣ်န့ၣ် နသုကိးဘၣ်တၢ်ဆူးတၢ်ဆါနးနးကျံၤကျံၤလီၤ. အဝဲအံၤန့ၣ် နဟဲတုၤလၢယအိၣ်လံနီၤ နမ့ၢ်ပှၤကညီကမၤအၢမၤသီနီတမံၤလီၤ. စးပၠးဝဲတၢ်သံတၢ်ဘၣ်နာ်က့သ့ၣ်သ့လီၤနီၤ တၢ်ကီတၢ်ခဲတၢ်ဘၣ်ကိၢ်ဘၣ်ဂီၤတအိၣ်နီတမံၤဘၣ်. ပှၢ်တဘျီန့ၣ်နၤ ဘီသိၣ်န့ၣ်တရူးထီၣ်သးလီၤန့ၣ်နၤ ပှၢ် ကတဲမးနီၤ အဝဲဒၣ်ဖု ဖးကဘိၣ်ဖုအသကိးန့ၣ်နၤ အိၣ်လၢဘီသိၣ်ပျိၢ်န့ၣ် ညိလီၤမၤဆဲးနၤ, နံၤထီၣ်မး ဟါ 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 အဲၣ်ဒိးနၢ်ဟူယဲၢ်ဖးယံာ်လံနၤဒိၣ်ဖု, ကဲ ကဲ အဝဲအံၤနီၤ နတၢ်သံတၢ်ဘၣ်ကအိၣ်ထဲလဲၣ်နီၤ စးပၠးလီၤသ့နၤ. ပှၢ်တဘျီန့ၣ်နၤ အဝဲနီၤ မၤထီၣ်ဝဲယုၢ်ဒ်လဲၣ် တဲဘၣ်နီၤ ပဒိးပဒ့ၣ်အီၤနၤ, ပှၢ်ဒီး ဖးကဘိၣ်ဖုန့ၣ် ထံၣ်ဝဲအသံးအကၤဝဲ တထံၣ်ဝဲတၢ်နီတမံၤအီၤဝဲ, ဖးကဘိၣ်ဖုန့ၣ် လီၤမးလၢအီထီန့ၣ် ကရၤနၤ, ဝ့ၢ်ကစၢၢ်ကစၢ်ကၠီထံသးယ့ၢ်လီၤတဝဲ, အံၤဟံးနၤ ကစၢၢ်ကစၢ် ကစၢၢ်ကစၢ်န့ၣ်နီၤ အဝဲဒၣ်ဒီသကိးဝဲဒၣ်ဒီး ပကတဲမးနီၤ အဝဲဒၣ်ဖိၣ်ဃဲဖးကဘိၣ်အဖုလီၤတဝဲ, ကစၢၢ်ကစၢ်န့ၣ် တုၤလၢထံၣ်ဝဲဖိၣ်ဃဲဖးကဘိၣ်အဖုလီၤဃံၤဒ်န့ၣ်လီၤန့ၣ်နၤ ပှၤဝဲသးတမုာ်ဘၣ်တဝဲ, အဝဲလူၤထီၣ်တငီၤဝဲဒၣ်ဘီသိၣ်ကစၢ်နီၤ ဒီးဘီသိၣ်န့ၣ်နၤ ဘီသိၣ်ကစၢ်န့ၣ် ပှၤမၤအီၤတၢ်အူတၢ်ပီလီၤန့ၣ်နၤ အဝဲလီၤဃံၤဒ်သိး ပကတဲမးနီၤ ဖးကဘိၣ် ဖိၣ်ဃဲဖးကဘိၣ်ဖုလီၤဃံၤန့ၣ်လီၤတဝဲ, ဝ့ၢ်ဖိၣ်ဃဲဖးကဘိၣ်ကနၣ်တၢ်ကၠီထံသးလံနၤဧၢ အံၤဟံး, တၢ်ဝဲရၤန့ၣ် တၢ်ဖံးတၢ်ကျၢၤန့ၣ် တၢ်စိတၢ်ကမီၤဂၤနၤ, တဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ ဖးကဘိၣ်ဖုန့ၣ်နီၤ ဝၤကံၣ်လီၤဝဲဃဲနၤ, ဝၤကံၣ်လီၤန့ၣ် ကျ့ထီၣ်မဲာ်လၢမူခိၣ်န့ၣ်ဒီး ဃ့ထီၣ်ဒီးတၢ်ထံတၢ်တီကစၢ်မ့ၢ်မ့ၢ်ဒီးတဲတဘၣ်ဘၣ်တဝဲ တဘျီန့ၣ် ဘံၣ်လီၤမဲာ်ရိးထီၣ်တၢ်အူတၢ်ပီလံနီၤ, တုၤလၢဖးကဘိၣ်ဖုန့ၣ်နီၤ ရိးထီၣ်ဝဲတၢ်အူတၢ်ပီတၢ်သံတၢ်ဘၣ်နီၤ မၤထီၣ်ဝဲတၢ်စိတၢ်ကမီၤဒ်န့ၣ်လီၤန့ၣ်, ဘၣ်ဃးလၢဘီသိၣ်ကစၢ်န့ၣ် ဝၤကံၣ်လီၤဒီးရိးပျၢဝဲတၢ်အူတၢ်ပီလီၤတဝဲ, ပှၢ်နၤရိးယၤရိးနၤရိးယၤရိးနၤ ပှၢ်, နကွၢ်ဒုးခံဂၤဘၢၣ်စၢၤန့ၣ် တလီၤဆီလီၤဝါဒံးဘၣ်တဝဲ, ကပီၤမးမျးမျး မျးမျး မျးမျး ပှၢ်ပှၤဒူဖိတဝီလၢတဝီပူၤန့ၣ်, အ့ဟ့ဒီးမုၢ် တၢ်ကိၢ်ခါပှ့ၤလံကံဒီး ကၢ်လီၤလီၤလီၤဝါဒံးကပီၤမး အကလုၢ်တသီၣ်လဲၣ်တဝဲ, အကလုၢ်တသီၣ်ဘၣ်တဝဲ သနာ်က့အဝဲသ့ၣ်အိၣ်ယံၤမးနီၤ, စးပၠးလိာ်သးဘၣ်ဃးလၢကလံၤကလီကျါတၢ်အူတၢ်ပီတၢ်စိတၢ်ကမီၤလီၤတဝဲ, စးပၠး စးပၠး စးပၠးဖၠါဖိလီၤ ထီၣ်ထူၣ်လီၤတဝဲ, တနုာ်လိာ်သးနီတကပၤဘၣ်နီၤ, တနုာ်လိာ်သးနီတကပၤနီၤကသ့ၣ်န့ၣ်နၤ စးပၠးလီၤတဝဲ, စးပၠး စးပၠး စးပၠးတဖၠါဖိနၤ, ဖးကဘိၣ်ဖုန့ၣ် နၢ်ကူသွံၣ်လီၤတကပၤတဝဲ, နၢ်ကူသွံၣ်လီၤဝဲရဲၣ်ရဲၣ်ရဲၣ်နီၤ, ကွၢ်ဒၣ်လၢတၢ်အူတၢ်ပီသရၣ်တဂၤန့ၣ်ကသ့ၣ်န့ၣ်နီၤ, အဝဲဒၣ်ဖးကဘိၣ်အဖုသကိးတဂၤန့ၣ်ကသ့ၣ်န့ၣ် တဘျုးထံဂီၤဂီၤနီၤ လီၤဆံၣ်ဝဲဒၣ်ဖဲအနီၢ်ဘ့ၣ်လိၤန့ၣ် လီၤကၠီၤမးကၠီ ကၠီ ကၠီလီၤလီၤယွၤမးရဲၣ်နီၤ. အပှ့ၢ်ဒူလီၤတဲဝဲဒၣ် ဘၣ်မနုၤဃိလဲၣ်နီၤ ဂဲၤထီၣ်သးတၢ်အူတၢ်ပီတၢ်သ့တၢ်ဘၣ်တန့ၢ်နီတဂၤဘၣ်ဘျီန့ၣ် ခံနံၤဘျီန့ၣ်နၤ ဖးကဘိၣ်ဖုန့ၣ်တဲထီၣ်ကဲ အဝဲအံၤ နမ့ၢ်မၤယၤဖဲလဲၣ်မၤနာ်က့သ့ၣ်န့ၣ် ယဂဲၤနၤတန့ၢ်ဘၣ်. နၤစ့ၢ်ကီးနဂဲၤယၤတန့ၢ်ဘၣ် ယဂဲၤနၤတန့ၢ်ဘၣ် ခံခီယၢ်ပၤန့ၣ် မ့ၢ်ဒၣ်တၢ်စိတၢ်ကမီၤတၢ်သ့တၢ်ဘၣ်ဒ်သိးလီၤ. အဝဲဒုးမၤတဘၣ်ဘၣ်နီၤ ခးချ့ထီၣ်ဘၣ်ဘၣ်န့ၣ် ကဘၣ်မၤက့ၤလၢတၢ်ပံတၢ်ကျၢၤလီၤ တဲဝဲ. အုယၤ အုယၤ ပှၤတဖံးယါဝဲနၤ ဖုလဲၤထီၣ်ဝဲဘီသိၣ်ခီၣ်လီၤန့ၣ် ကွၢ်ထီၣ်ဝဲကဲဖးကွီ, အဝဲအံၤဘၣ်ဃးလၢ လၢဖျၢၣ်န့ၣ်ယၤန့ၣ် တၢ်ဖးဒိၣ်န့ၣ်ဂဲၤထၢၣ်လံ မ့ၢ်တဖိသၣ်န့ၣ် နလဲၤတဖိအ့ၣ်အီၤဘျီဃီနၤဝဲ. ပှၤဖးကဘိၣ်န့ၣ် ကွၢ်ဃီၤဝဲဒၣ်ဘီသိၣ်န့ၣ်ဃဲနၤ. တဘျီန့ၣ် ဖးကဘိၣ်ဖုန့ၣ်နီၤဒီး ပကတဲမးတကိးန့ၣ်နီၤ ပှၤသရၣ်ဒုသရၣ်တဂၤ သရၣ်ဒုသရၣ်တဂၤဃီလီၤနီၤ အဝဲသ့ၣ်ဆဲးဘၣ်သကိးကသံၣ်ဒ်န့ၣ်တဝဲ. တဘျီန့ၣ်တဲတဂ့ၤနၤ ထိထီၣ်သးလံ တၢ်သးပှၢ်ခံဂၤနၤတဝဲ. ထိထီၣ်သးဖဲ သံၣ်ဘိပှၢ်ပူၤနီၤ ကစၢၢ်ခိၣ်ကလိကျါတၢ်ကပၤလိၤန့ၣ် သီၣ်မးဖံပူၤပာ်တဝဲ. နၤထိယၤထိ နၤထိယၤထိနၤတဖံးယါဖိနၤ. ပှၤသရၣ်န့ၣ်နၤ ပှၤဘၣ်ဒီးဒုးအတၢ်စိတၢ်ကမီၤန့ၣ်နီၤ အဝဲတကမၤကမူထီၣ်ဝဲဘၣ်မး. တၢ်လၢတၢ်သ့တၢ်ဘၣ်အိၣ်တနၤ တၢ်ပံတၢ်ကျၢၤအိၣ်နၤနာ်က့သ့ၣ်န့ၣ်နီၤ ထီဘိန့ၣ် နကဘၣ်သ့ၣ်နီၣ်တၢ်ဒုၣ်တၢ်ထုယဲတဝဲ. အတၢ်န့ၣ်ဘၣ်ဃးလၢတၢ်ဒုၣ်တၢ်ထုနီၤ ဒ်သိးတၢ်အူတၢ်ပီနာ်က့သ့ၣ် တၢ်ဒုၣ်တၢ်ထုန့ၣ်တဝဲ. အဝဲန့ၣ်နီၤ ကျၢၤမၤအၢထီၣ်တမံၤလီၤ တမၤသီထီၣ်ဝဲဘၣ်. ပာ်ဒိၣ်လိာ်သးဒၣ်အိၣ်ဒီးတၢ်သ့တၢ်ဘၣ်ဒ်န့ၣ်လီၤန့ၣ် ဖးကဘိၣ်ဖုန့ၣ်နၤ ကိးပသူထီၣ်ဖးကဘိၣ်နၤ, ဟ့ ဖုလံ, ဟဲကၠီဝဲဒီလၢနထူၣ်တဘ့ၣ်နီၤ ဖဲနဝံအီၤဖဲနပံဘၣ်ဃိန့ၣ်ဝဲ. ပှၤတဘျီန့ၣ်နၤ ဖးကဘိၣ်လဲၤစံၣ်ဝဲတဝဲတဖံးယါဝဲနၤ ဘီသိၣ်န့ၣ်နၤ ညိဃီၤဝဲလၢဖးကဘိၣ်န့ၣ် ဝ့ၢ်ဘီသိၣ်ဖုစၢၤယၤလံနၤ, ဖျီဒိၣ်ဖု ဒီးကစၢၢ်ကစၢ်နၤ နမၤစၢၤသးလံၤဒံးတဝဲ. ပှၤဖံးယါနၤ ကစၢၢ်ကစၢ်န့ၣ် ထီၣ်စံၣ်အီၤဖဲဘီသိၣ်န့ၣ် တအိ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 , ပှၤဘီသိၣ်ဒီးကစၢၢ်ကစၢ်န့ၣ် ကအုထီၣ်သးလံတဝဲ. နီၢ်ဒိၣ်တကိးနီၢ်ဒိၣ်န့ၣ် နၤပှၤနၤထိယၤထိ နၤထိယၤထိ ဘီသိၣ်အ့ၣ်လဲၤလိာ်တဝဲ. မ့ၢ်ဘၣ်ကွၢ်ကဒါလၢပကတဲမးဒီးဖးကဘိၣ်န့ၣ် လဲၤစံၣ်ဝဲဒၣ်တၢ်အုဖုဒိၣ်ဘၣ်န့ၣ်နၤ, ဂုၢ်သီဘျီဂီၤအူတဘိန့ၣ်အိၣ်ဖဲလဲၣ် တဲတဘၣ်ဘၣ် တဲဝဲတၢ်ဘံတံၢ်ဝဲခီတဝဲ. တၢ်ဘံတံၢ်ဝဲခီန့ၣ်နၤ, တၢ်န့ၣ်တၢ်ကယုၢ်တမူဒံးဝဲဒၣ်ဖိၣ်ဃဲဖးကဘိၣ်တဝဲ. ဘၣ်ဃးဝဲလဲၣ် ဂုၢ်သီတဘိန့ၣ် အနီၢ်ကီၢ်န့ၣ်နီၤ မ့ၢ်ဝဲဒၣ်ဖးကဘိၣ်အဖုအတကိးပျၢ်လီၤဝဲလီၤ. ကဲဖုလံ, ဘၣ်ဃးလၢပကတဲမးနီၤ ဟဲကၠီဒီမ့ၢ်မ့ၢ်ချ့သု, အ့ဒီးဂုၢ်သီတဘိအံၤဘံသးခီၣ်ဝဲဒၣ် ဘံထီၣ်ဝဲ ဘံထီၣ်ဝဲနၤ. ပှၤတဖံးယါဝဲနၤ ဖးကဘိၣ်န့ၣ် ကသံပာ်အံၤထီၣ်ဝဲတဖံးယါလီၤနၤ ပှၤဂုၢ်တဘိန့ၣ်မး, ဘံအီၤနာ်က့သ့ၣ်န့ၣ် တန့ၢ်တဘၣ်တဝဲ. ဖးကဘိၣ်န့ၣ် တဖိးတၢ်ဖိနၤ ကွံာ်ကၠီဃီဒီလီၤန့ၣ်, အဖုန့ၣ်ပျံၤထီၣ်ဝဲဒီတဘ့ၣ်န့ၣ် ဆဲးထီၣ်ဝဲတီတီဖဲ အသကိးန့ၣ် အသးနါပှၢ်နီၤ အိၣ်ဒီးတၢ်အူတၢ်ပီန့ၣ်မးနီၤ, အိၣ်ဒီးပကတဲမးတၢ်အူတၢ်ပီ တၢ်ကသံၣ်ဘံကသံၣ်ကျၢၤစိကမီၤ, ဆဲးထီၣ်ဝဲဖဲသးနါပှၢ်တထံၣ်န့ၣ် တဲတဂ့ၤတဝဲ, ကိးပသူတၢ်မံၤန့ၣ် လီၤပျံၤလီၤဖုးနီၤ, တုၤလၢတၢ်အူတၢ်ပီသရၣ်တဂၤန့ၣ် ဘၣ်ဝဲဒ်န့ၣ်လီၤန့ၣ် အဘီသိၣ်န့ၣ် မ့ၣ်အူကဲထီၣ်လံတဝဲ. ဘီသိၣ်န့ၣ် မ့ၣ်အူကဲထီၣ်မး ဖိဖိနၤ ဝ့ၢ်ဘီသိၣ်န့ၣ် ကိးပသူကိးပတီၤလီၤယံလီၤ တဖံးအဝဲကွၢ်တၢ်လၢဂုၢ်သီဘံဝဲဒၣ်ဖးကဘိၣ်တဂၤန့ၣ်ဝဲ, မ့ၣ်အူကဲထီၣ်လီၤလံဖဲအလိၤန့ၣ်ဝဲ, မ့ၣ်အူကဲတကဲ ကဲတကဲ ကဲတကဲနၤ တဖံးအဖိလီၤနီၤ, လီၤမၢ်ဝဲဒီး ဖုပကတဲမးနီၤ ဖးကဘိၣ်ဖုတဂၤန့ၣ် အတကိးန့ၣ်သံဝဲဒၣ်န့ၣ်လီၤ. ပှၤတဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ ဖးကဘိၣ်ဖုန့ၣ်နီၤ တဘျီန့ၣ် မၤနၢၤက့ၤဝဲတကိးလၢအိၣ်ဒီးတၢ်သ့တၢ်ဘၣ်နီၤ, တၢ်ပံတၢ်ကျၢၤတၢ်အူတၢ်ပီကစၢ်တဘျီန့ၣ် ကစၢ်န့ၣ်နၤသ့ၣ်ညါလီၤသးလံနီၤ, သးဒုၣ်ဒါအဒိၣ်ကတၢၢ်အံၤ ကမ့ၢ်ပှၤတဂၤလီၤနီၤ, သးဒုၣ်ဒါဃၣ်ဃၢၤတအိၣ်နီတဂၤလၢၤဘၣ်နီၤ. တဘျီန့ၣ်နၤ ပှၤတဖံးအဝဲနၤ ကွၢ်ဃီၤကၠိတၢ်လၢ ကစၢၢ်ကစၢ်န့ၣ်အိၣ်န့ၣ်နၤ, ဝ့ၢ်ကစၢၢ်ကစၢ်န့ၣ် ကနၣ်ထံနၣ်ထံယါတဘၣ်န့ၣ်နၤ, ကစၢၢ်ကစၢ်န့ၣ် ဃၣ်ဝဲဒၣ်ခိၣ်လၢဖးကဘိၣ်ဖုန့ၣ်, ဒီးဖျီဒိၣ်ဖု ဒီးပှၤတဂၤအံၤဒီး အ့ၣ်ယၤမီၢ်ကီးဒီးသးထိးမးတဘျီဒီး မ့ၣ်အူကဲထီၣ်လီၤထံယါတဘၣ်န့ၣ်နၤ, အဝဲသးမၤသံက့ၤအခီၣ်ထံးလံန့ၣ်လံ. တၢ်လၢသ့ၣ်န့ၣ် နမ့ၢ်ကျီဖဲအခီၣ်ထံးန့ၣ်နီၤ, အဒ့အလၣ်မတၤလဲၣ်သၣ်န့ၣ်နီၤ ကလီၤဘဲဝဲခဲလၢာ်လီၤ. အဂ့ၢ်ကျိၤလၢသးဒ်လီၤ ဒိၣ်ဖု, နကဲလၢကစၢၢ်ကစၢ်ကလိကစၢ်နတကျၢၤလဲၣ်ထံယါတဘၣ်လဲၣ်နၤ. အိ သ့ၣ်ညါဝဲလဲၣ်တၢ်ခါအံၤ ကဲလၢကစၢၢ်ကစၢ်ကလိကစၢ်နာ်က့သ့ၣ် အိၣ်ခိးသံၣ်အိၣ်ခိးပှၢ်ဒ်န့ၣ်လီၤဒီး, မံထီၣ်က့ မံထီၣ်က့. တဘျီန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ ဖးကဘိၣ်ဖုန့ၣ် ခူၣ်လီၤဘံၣ်ခူၣ်လီၤဘၢက့ၤဝဲဒၣ် အတကိးဂၤဖဲန့ၣ်လီၤနီၤ. ဘၣ်မနုၤဃိလဲၣ် တၢ်အဝဲသ့ၣ်န့ၣ် ဆဲးဘၣ်ဝဲကသံၣ်တခိၣ်ဃီနီၤ ထီဒုၣ်ထီဒါလိာ်သးဒ်န့ၣ်လီၤဒီးမၤတဘၣ်ဘၣ်. ဒ်ပာ်ဝဲဒ်သိးတကိးတဂၤတံၢ်နီၣ်အသိးလီၤနီၤ ခူၣ်လီၤဝဲမတၤဝံၤလီၤန့ၣ် ကစၢၢ်ကစၢ်ဒီးဖးကဘိၣ်နီၤ ဒီးဖိၣ်ဃဲဖးကဘိၣ်န့ၣ်မ့ၢ်နီၤ ဒီးအဖုန့ၣ် ထိၣ်လီၤခိၣ်ဟဲက့ၤဝဲလၢတဝီပူၤလီၤတဝဲ က့ၤလီၤ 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 က့ၤလီၤနၤ က့ၤလီၤတုၤဝဲတဝီလီၤန့ၣ်နီၤ. ခဲန့ၣ်ဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ ကွၢ်ဝဲန့ၣ်နၤ တတဲဒၣ်နီတဂၤဘၣ်နီၤ, မ့ၢ်ပျံၤတၢ် မ့ၢ်ဖုးတၢ် တဲတဘၣ်ဘၣ်တဲဝဲ, ကစၢၢ်ကစၢ်န့ၣ်နီၤ က့ၤထီၣ်ဖု ပကတဲမးနီၤ ဖးကဘိၣ်ဖုက့ၤထီၣ်စီၤလၢ အကစၢ်လီၢ်ကစၢ်ကျဲန့ၣ်ဝဲ, က့ၤထီၣ်စီၤတုၤလၢကစၢ်လီၢ်ကစၢ်ကျဲလီၤန့ၣ်နီၤ ကစၢၢ်ကစၢ်တဂၤန့ၣ် လီၤမၢ်ဝဲန့ၣ်လီၤတဲဝဲ, ဖးကဘိၣ်ဖုန့ၣ် ထိလီၤခိၣ်ဒီးဟးက့ၤဝဲဒၣ်လၢကစၢ်တၢ်လီၢ်တၢ်ကျဲန့ၣ်လီၤ. တဘျီန့ၣ်တုၤဝဲဟံၣ်ဃီလၢနၤ ပှၤဒီဖုလံၤခါလီၤဘှံးလီၤတီၤလီၤယံၤတဲဝဲ အါ ပှၤဖုဧၢ ပှၤတဂၤဒုးဘၣ်ဒီးဒ်သိးတဲန့ၣ်မ့ၢ်နၤ, ဖဲတိၢ်နီၣ်ဒီးသးသးမၤသံဝဲထီၣ်မံၤအပုၢ်ဒ့တဂၤန့ၣ်, ပှၤစးထီၣ်ဖဲန့ၣ်ဘၣ်ဒီး မ့ၢ်မၤဝဲသးတဘျီဃီဒုး သးမွဲဝဲသု, မ့ၢ်ဂ့ၤနၤတပှၢ်တၢၢ်နဂ့ၤတနၢၤဘၣ်, မ့ၢ်ဘၣ်တဲလၢတၢ်တဲန့ၣ်လၢနသရၣ်ဒံးဖုလံ, သနာ်က့န့ၣ် ကဘၣ်မ့ၢ်ပှၤဝဲအတၢ်လၢဖုလီၤ. မ့တမ့ၢ်လၢဖုဘၣ်န့ၣ်ဒီး ပှၤဝဲန့ၣ် တုၤလၢပှၤကလဲၤတမျးဝဲစီၤပၤနူၢ်ထီပြးသးဘူၣ်န့ၣ်, ပှၤဝဲန့ၣ်တမ့ၢ်ပှၤကလီကလးဘၣ်, ပှၤအိၣ်ဒီးတၢ်သ့တၢ်ဘၣ်မူးမူးနီၢ်နီၢ်ဘၣ်န့ၣ်, ပှၤတီၤလီၤပာ်လၢကလဲၤတမျးစီၤပၤခူဝ့ၢ်န့ၣ်, အပတီၢ်လၢန့ၣ်ညါဖုလံ. ခဲနံၤဘျီန့ၣ်နၤ ဖးကဘိၣ်နီၤ ဖိၣ်ဃဲဖးကဘိၣ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ, အါ မံၤထီၣ်က့ၤ, ခဲန့ၣ်မၤတဘၣ်ဘၣ်, တဘျီန့ၣ်နၤ ပှၤဒူဖိတဝီဖိနၤ ဒီဒူၣ်ဒီထၢတဲဝဲ, ကၠီထီၣ်ဒီးကွဲဘိဂၤကုာ်ဂၤကုာ်နီၤ ထိလီၤခိၣ်လိၤတၢ်လၢ ဖးကဘိၣ်ဒီးဖုန့ၣ်နၤ, တဝီသးပှၢ်န့ၣ်နၤ ကွၢ်ဃီၤကၠိတၢ်န့ၣ် ဝဲသးဝးခံတိၢ်တိၢ်သၢတိၢ်တိၢ်နီၤ, မ့ၢ်ကစၢၢ်ကစၢ်လဲၤဖဲလဲၣ်နၤ ကွၢ်ဟုၣ်ကွၢ်လံၤဝဲကစၢၢ်ကစၢ်န့ၣ်ဝဲ, ခဲန့ၣ်ဖးကဘိၣ်ဖုန့ၣ် ကွၢ်လီၤဝဲဃဲ တလိၣ်ပျံၤတလိၣ်ဖုးတၢ်နီတမံၤလၢၤဂ့ၤနီၤ, ဖိသ့ၣ်လံၤသ့ၣ်ကိးဒံနီၢ်ဂၤဒဲးနီၤ တဘျီညါအံၤန့ၣ်, အဝဲအတၢ်မၤဝံၤလံနီၤ, သနာ်က့န့ၣ်နၤ ခီဖျိလၢအဝဲမၤဝဲတၢ်အၢတၢ်သီ, တဲပျးဝဲနီၤ လၢညါန့ၣ်ဒီး ဘၣ်ဃးလၢပှၤတဂၤန့ၣ် ဆဲးဝဲကသံၣ်တခိၣ်ဃီဒီးအီၤလီၤမးနီၤ, ဘၣ်ဃးလၢပကတဲမး ဖးကဘိၣ်ဖုန့ၣ် တဲပျးဝဲတတီၤဘၣ်တတီၤတဆီဘၣ်တဆီလီၤန့ၣ်, ခဲန့ၣ်ပှၤနၢ်ပၢၢ်က့ၤနီၤ, ပှၤတဘျီန့ၣ်နၤ တဝီသးပှၢ်တဲထီၣ်ပှၤတမ့ၢ်ဘၣ်နၤ, ဖုတဲဝဲ အဝဲဂ့ၤလၢနၤလီၤ, မ့ၢ်ဂ့ၤလၢနၤဝဲဒုးပှၤ ပတဝီဘၣ်သ့ၣ်ကကဲထီၣ်တဝီဟးဂီၤဒီးတဲတဘၣ်ဘၣ်. အဝဲအံၤအနီၢ်ကီၢ်န့ၣ် ကဟဲဂဲၤယၤ ဂဲၤယၤမ့ၢ်န့ၢ်န့ၣ်, တနၤခီခီန့ၣ် က့ၤလီၤဂဲၤဒၣ် စီၤပၤဖိတပၤန့ၣ်ဒုး လီၤမၢ်လၢ အပတီၢ်တုၤလၢန့ၣ်ညါ, သနာ်က့ခီဖျိယအိၣ်ဒံးန့ၣ် တမၤဝဲဒၣ်စီၤပၤဖိတပၤန့ၣ် ဒူဒူကိၢ်ကိၢ်ဘၣ်, ကမၤဝဲဒူဒူကိၢ်ကိၢ်ဒီးမၤဝဲတဘူးဒီးယိဘၣ်, ဟဲမၤယိဝဲလၢယၤမးနီၤ, ဆိကမိၣ်ဝဲ သးဝဲသးတၢ်သ့တၢ်ဘၣ်ဒီးသးန့ၣ် သးမၤလီၤမၢ်က့ၤ သးတလီကီလီၤဝဲဒ်န့ၣ်နီၤ, ထီဘိန့ၣ် တၢ်သ့တၢ်ဘၣ်န့ၣ် ပမ့ၢ်သ့ၣ်ညါအီၤတၢ်ဒုၣ်တၢ်ထုနီၤ ပရမူအီၤ, ဘၣ်ဃးလၢလါဒိၣ်လါထီနီၤ ပကူကွဲးအီၤဒီး ပမၤသ့ၣ်နီၣ်ထီၣ်ပသးန့ၣ် အဝဲလီၤမၢ်တန့ၢ်ဘၣ် ကသူထီၣ်ကပူၤထီၣ်ဝဲလီၤ. ပှၤတုၤလၢဖးကဘိၣ်ဖုန့ၣ်နီၤ စံးထီၣ်က့ၤဝဲတၢ်ခါတတီၤဘၣ်တတီၤတဆီဘၣ်တဆီတုၤလၢကတၢၢ်ကတၢၢ်လီၤနၤ. ခဲန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်နၤ ကနၣ်တဂၤ တဂၤတဂၤနီၤ တဂၤမးလီၤသီၣ်လီၤဝဲတဝဲ. မ့ၢ်ဘၣ်တဲလၢအဖုန့ၣ်နီၤ ဖးကဘိၣ်ဒီးဖုန့ၣ် စးထီၣ်အိၣ်က့ၤဝဲမုာ်ကုာ်လံတဝဲ. တနံၤဘၣ်တနံၤ တသီဘၣ်တသီနီၤ ဃုအီၣ်ဃုအီၣ်ဒီးဖဲသံၣ်ဘိပှၢ်ဘိတဘိတယံၤတဝဲ. ဘၣ်တနံၤနီၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ ဖးကဘိၣ်ဖုန့ၣ် ဘၣ်ဒီး အဝဲန့ၣ်ကက့ၤလီၤန့ၣ် သ့ၣ်ညါလီၤသးယ့နီၤ. ကက့ၤသ့ၣ်ညါလီၤသးလီၤန့ၣ်နီၤ ပှၤတၢ်တနံၤနီၤ အဝဲမၢလီၤဝဲဒၣ်ဖးကဘိၣ်န့ၣ်, ကဲဖုလံဧၢ, အဝဲဒီးအိၣ်လီၢ်ခံဒီးအံးထွဲကွၢ်ထွဲန့ၢ်ပှၤဒူဖိတဝီယ့ၣ်အီၤ, သနာ်က့န့ၣ် အိၣ်လီၢ်ခံအိၣ်မ့ၢ်ဂ့ၤ, မ့ၢ်ပှၤသံပှၤဘၣ်ဒီးကအိၣ်ကီကဂၤဒီးတဲတဘၣ်ဘၣ်, ပှၤသံပှၤဘၣ်မ့ၢ်တအိၣ်ဘၣ်ဒုဒီး မၤတဘၣ်ထီၣ်ယ့ၣ်ဘၣ် အိၣ်ဒ်အံၤအီၣ်ဒ်အံၤ, ပှၤသံပှၤဘၣ်မ့ၢ်အိၣ်န့ၣ်နီၤ, မ့ၢ်မၤလၢတၢ်ဂ့ၤတၢ်ဝါန့ၣ် ပီၢ်တကိးသ့လီၤ. မ့ၢ်မၤဝဲကျဲလၢတဂ့ၤတဝါန့ၣ် ပီၢ်တကိးတသ့ဘၣ်နဟူဧါ. ဖုကမၢလီၤဒ်န့ၣ်လီၤ. ဖုန့ၣ် အခါဒီးတၢ်ဆၢကတီၢ်ဘၣ်လီၤ ဖုကဘၣ်က့ၤလီၤ. မနၤကန့ၣ်နထံၣ်ဧါ. ပှၤထံၣ်ဘၣ်နၤဖုတဝဲ. မနၤကန့ၣ်နၤ ဖုဃ့ဝဲတၢ်ဆၢကတီၢ်တနံၤဒံး, တနၤညါဖုကက့ၤလီၤတဝဲ. သနာ်က့န့ၣ် ဒုးသ့ၣ်ညါပှၤညီနီတဂၤတဂ့ၤ, တဲပျးပှၤညီတဂၤတဂ့ၤန့ၣ်မး, ဖုကတဲပျးဒ်န့ၣ်လီၤ. ပှၤတုၤလၢပကတဲဘၣ်နီၤ, ဖုပကတဲဘၣ်နီၤ, တဲထီၣ်ဝဲဒ်န့ၣ်လီၤနၤ, ပှၤဖးကဘိၣ်န့ၣ်ကနၣ်ယၢ်ခီ, ယၢ်ခီယၢ်ခီနၤ. အါ ပှၤဖုသံဘၣ်ဒံးဝဲလဲၣ်, နၤတဂၤဒီးအိၣ်ဒီးနၤတဘျဲဒံးဒီး, နဟ့ၣ်ပှၤတၢ်သံတၢ်ဘၣ်အီၤဒုးဒီး တမ့ၢ်လၢယံာ်ထဲန့ၣ်တၢ်ဒီးယံာ် နက့ၤသဒၣ်ပှၤလီၤတံၢ်ယၤတဘၣ်လဲၣ်နၤ. တၢ်သံဒိၣ်ကိးတ့ၢ်သးလံ, တၢ်သံဒိၣ်ကိးယၤလံမးနီၤ. မ့တမ့ၢ်တၢ်သံဒိၣ်ဘၣ်န့ၣ် သနာ်က့သးတက့ၢ်ဒီးယိဘၣ်. ခီဖျိတၢ်သံဒိၣ်ကိးယၤအဃိန့ၣ် သးကဘၣ်က့ၤလီၤတြီတန့ၢ်လၢၤဘၣ်, တၢ်ဆၢကတီၢ်ဘၣ်လံမးနီၤ. မ့မ့ၢ်ပကတဲမးနီၤ, ဝၣ်မီၤလၢထံနၤ, ပကတဲမးနီၤ ထံအိၣ်လၢဝၣ်မီၤနာ်က့သ့ၣ်န့ၣ် တုၤလၢပှၤမ့ၢ်ကျီန့ၣ် ကလီၤဆံၣ်က့ၤဝဲဒီးကလီၤမၢ်က့ၤဝဲလီၤ, ဖုလံဒ်န့ၣ်လီၤ. အဃိန့ၣ်ပာ်ဆူၣ်နသး, ဘၣ်ဃးလၢတၢ်သံတၢ်ဘၣ်အိၣ်နၤအိၣ်ဒီးဖုသ့ၣ်တဖၣ်အံၤ ဖုဟ့ၣ်အီၤအးလီၤနၤလၢာ်လံ. နမ့ၢ်ပှၤကညီတဂၤပံပံကျၢၤကျၢၤလီၤနီၤ, ဘၣ်ဆၣ်သနာ်က့ဘၣ်ဃးလၢပှၤဂုၤပှၤဂၤဒုး ကပံကကျၢၤဒ်သိးနၤဒုး တအိၣ်ဘၣ်အံၤ ဖုဆိကမိၣ်န့ၣ်မးနီၤ. ဘၣ်ဃးလၢနသရၣ်ပကတဲမးနီၤ ဒီတကိးဒီးဖုတဂၤန့ၣ် ပာ်ဒ်သိးနသရၣ်ညါ သနာ်က့ဒီးဖုကွၢ်ကျဲၤအီၤဝံၤလံဒုးဘၣ်ဃးဒုး လီၤကဒါလၢအဖိအလံၤဒုးနအ့ၣ်န့ၣ်လီၤ. တုၤလၢပကတဲမးနီၤ ထီၣ်မံၤတဒုန့ၣ်ဘၣ်န့ၣ် နမၤန့ၢ်ဒံး, ဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤနီၤ. တုၤလၢဖးကဘိၣ်ဖုန့ၣ်နီၤ တဲပျးဝဲဖိၣ်ဃဲဖးကဘိၣ်ဒ်န့ၣ်လီၤန့ၣ် ဖိၣ်ဃဲဖးကဘိၣ်န့ၣ် သူၣ်တမုာ်သးတမုာ်ဘၣ်နီၤ. တၢ်တနံၤတဟးအိၣ်တကိးပှၤဒူဖိတဝီဖိလၢၤဘၣ်နီၤ, တဟးဃုအီၣ်ဃုအီတၢ်လၢသ့ၣ်ပှၢ်လၢၤဘၣ် တဲဝဲ. အိၣ်ဝဲလၢဟံၣ်ပူၤနီၤ ဒီဖုလံၤခံဂၤဒီဒီနံၤလီၤ တဲဝဲ. ခဲန့ၣ်လီၤန့ၣ်နၤ ဖးကဘိၣ်ဖုန့ၣ်နီၤ အီၣ်မ့ၤအီထံမတၤန့ၣ် မံဆိမး တဲဝဲ. ကူထီၣ်ဝဲထဲကူနီၤ ကၤထီၣ်ဝဲဆံကၤ တဲဝဲ. ပှၢ်ဆူၣ်ထီၣ်ခိၣ်သၣ်ဃံတဘိၣ်ဖိစ့မး တဲဝဲ. အိၣ်ခိး အိၣ်ခိး အိၣ်ခိးနီၤ ပှၢ်ကလံၤန့ၣ် အူထီၣ်ဝဲမၤသးကလၢာ်ကလၢာ်ကလၢာ် တဲဝဲ. ကလံၤန့ၣ်ဖဲအူထီၣ်ဝဲကလၢာ်ကလၢာ်ဆၢကတီၢ်န့ၣ် ပှၢ်တဖျဲမးနီၤ ပှၤဒူဖိတဝီန့ၣ် အိၣ်ဘှ့ၣ်ငီၤ တဲဝဲ. တဂၤဘၣ်န့ၣ်နီၤ အဝဲတနီၣ်သးနီတဂၤဘၣ်ဒီးမံဒီတဝီညါ. မ့ၢ်ဘၣ်တဲနီၤ ဘီသိၣ်တၢ်ကဝဲၤနီၤ တၢ်မ့ၢ်ဟဲနာ်က့သ့ၣ်န့ၣ် ဘၣ်ဒီးတနီၣ်သူၣ်နီၣ်သးနီတဂၤဘၣ်, ပှၤနီၣ်သးဖးကဘိၣ်ဒီးဖုခံဂၤလီၤ တဲဝဲ. တဖျဲဖိလီၤ ဖးကဘိၣ်အဖုန့ၣ် တဲထီၣ်ကဲဖုလံၤဧၢ, အဝဲတမၤတဘၣ်ဘၣ်နီၤ, ဘါလီၤဖုနီၢ်သၢထံၣ် တဲဝဲ. ဖးကဘိၣ်ဖုန့ၣ် ဆ့ၣ်နီၤလီၤန့ၣ် ဖးကဘိၣ်န့ၣ် ဘါလီၤဝဲဖုသၢထံၣ် တဲဝဲ. ဘါလီၤဝဲဖုသၢထံၣ်လီၤန့ၣ် အဖုန့ၣ် လီၤဃံလီၤသးပ့ၤနီၣ်သးန့ၣ်လီၤ. တဘျီန့ၣ် ကိးဝဲလီၤနၤဧၢ, အဖု, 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 အဖု. ပှၢ်တဘျီန့ၣ် အဖုန့ၣ် တနီၣ်သူၣ်နီၣ်သးလၢၤဘၣ်နီၤ, အဖုန့ၣ်သံကွံာ်ဝဲဖဲန့ၣ်ဘျီဃီလီၤ တဲဝဲ. နာ်က့န့ၣ်နီၤ ဒီးဟီၣ်ဒီးယၢၤဒီးကိးပသူကိးပတီၤ ပှၤဒူဖိတဝီတဂၤမးဒီးတနီၣ်သးဘၣ် တဲဝဲ. အ့ဟ့ သးဖုသံဒီးပှၤဒူဖိတဝီဒီး အိၣ်တဝီဖးဒိၣ်ဖိညါဒီး ပှၤဒူဖိတဝီတဂၤမးဒီး ဟဲသးအိၣ်ဝဲမ့ၢ်ဝဲလဲၣ်. ကစၢ်န့ၣ် ကစဲးကိးပသူဝဲလီၤ. သနာ်က့န့ၣ် ပှၤတနၢ်ဟူနီတဂၤဘၣ် တဲဝဲ. တဖျဲဖိလီၤန့ၢ်ကဒါလၢကလံၤစိးတက့ၢ်န့ၣ် တဲဝဲ. ပှၤဟဲဒၢးဒီးကသ့ၣ်ဖးသူမဲာ်သၣ်ချံဂီၤဂီၤတဂၤ တဲဝဲ. တွံၢ်ပၠးဒီးပျံၤထးန့ၣ် သီၣ်မး ကြ့ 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 တဲဝဲ. တွံၢ်ပၠးဒီးပျံၤထးသီၣ်ကြ့ ကြ့န့ၣ် အနီၢ်ကီၢ်န့ၣ် မ့ၢ်ဒၣ်ကသ့ၣ်ပျံၤလီၤ တဲဝဲ. လၢကသ့ၣ်လီၢ်ခံန့ၣ် အိၣ်ဒီးတလါသူတဖျၢၣ် တဲဝဲ. ပှၤတဂၤန့ၣ် အမဲာ်အနါတဖျါဘၣ်, ဘိၣ်ဘၢထီၣ်သးလိၤဒီတဂၤ တဲဝဲ. ကၠီၤဝဲဒီးကဆီကွါတဘိနီၤ, ဆိးဒီးဝဲဒၣ်လၢချၢဃံသးပှၤဝံဒီန့ၣ် တဲဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ, ကွၢ်ထီၣ်ကၠိဒၣ်လၢ ပကတဲမးနီၤ, အဝဲဒၣ်ဖိၣ်ဃဲဖးကဘိၣ်ဟံၣ်ပူၤန့ၣ် ဝံၤ ဖိၣ်ဃဲဖးကဘိၣ်ကနၣ်ထံတၢ်လံနၤ. ဒီးပှၤတဂၤမၤလီၤဒီး ကသ့ၣ်ဒုးတလါဖျၢၣ်ဒီးကွဲၢ်ကၠီၤတဘ့ၣ်နၤ. ခဲလီၤန့ၣ် စံၣ်လီၤလၢကသ့ၣ်ခိၣ်နီၤ, ပှၢ်ကသ့ၣ်န့ၣ် ကိးပသူထီၣ်ဝဲပၢပၢတထံၣ်န့ၣ် တဲဝဲ. ပှၢ် ဖိၣ်ဃဲဖးကဘိၣ်န့ၣ်နၤ နၢ်ကုက့ၤမးလီၤယံၣ်လီၤ တဲဝဲ, ဖီၣ်လီၤဝဲနၢ်ကုနၤ. အ့ ဘီသိၣ်ဒီးကိးပသူသိၣ်ဒိၣ်လီၤ. လဲၤထီၣ်ဝဲလၢ ဖိၣ်ဃဲဖးကဘိၣ်ဟံၣ်ပူၤန့ၣ် ကြဲ ကြဲ ကြဲနၤ အၢ တရံးဒုးဘၣ် တဲဝဲ. ခဲန့ၣ်ဘျီန့ၣ် ကွၢ်လီၤကၠိဒၣ်လၢ ဖိၣ်ဃဲဖးကဘိၣ်န့ၣ်နီၤ, ကွၢ်ဝဲန့ၣ် အမဲာ်သၣ်တဖျါဘၣ်, ပှၤတဂၤဖျါဝဲခံယုၢ်နီၤ, လီၤဂာ်တၢ်ခံကျါန့ၣ် တဲဝဲ. တဘျီန့ၣ် ကွၢ်လီၤက့ၤဝဲလၢ ဖိၣ်ဃဲဖးကဘိၣ် ပကတဲမးနီၤ, အဝဲဒၣ်အဖုကၠိၣ်န့ၣ် တဲဝဲ. သနာ်က့န့ၣ် လီၤဂာ်ဒ်သိးဝဲဝံဝၢ်စုဒ်န့ၣ်မးနီၤ, ဝံဝၢ်စုဒ်န့ၣ်လီၤန့ၣ် ဖိၣ်ဃဲဖးကဘိၣ်အဖုန့ၣ် တဲဝဲ, လီၤဂာ်လၢအလိၤန့ၣ် တၢ်ဟးထီၣ်တမံၤနီၤ, တၢ်ဟးထီၣ်ဝဲဝါ ဝါဝါဖျါဒ်သိးတၢ်အၢၣ်န့ၣ် တဲဝဲ. သနာ်က့န့ၣ်နီၤ, အဝဲကွၢ်ဃီၤကၠိဒၣ်လၢဖိၣ်ဃဲဖးကဘိၣ်န့ၣ် မ့ၢ်ဝဲဖိၣ်ဃဲဖးကဘိၣ်အဖုအကလၤ တဲဝဲ. အကလၤန့ၣ် တၢ်သံဒိၣ်ပၢနုာ်ဝဲလၢ ပကတဲမးနီၤ စုညါသၣ်ဝဲ တဲဝဲ. ထိလီၤကိလီၤန့ၣ် စံၣ်လီၤဝဲကယီ ကယီကယီဒီး တုၤလၢကီၤလၤဒ့ဖဲကသ့ၣ်လီၢ်န့ၣ် အဝဲက့ၤဆူလီၤဝဲတၢ်ဝံတၢ်ကလၤနီၤ, ဖဲဖးကဘိၣ်အဖုအကလၤန့ၣ် လၢတလါပူၤလီၤန့ၣ် ကးဘၢက့ၤဝဲတလါခိၣ်န့ၣ် သီၣ်မးကြီန့ၣ် နီၣ်ထီၣ်ဝဲကသ့ၣ်လၢတၢ်ကရီကဒါလီၤန့ၣ် ထိလီၤခိၣ်လီၤန့ၣ်နီၤ က့ၤဝဲဒၣ်လၢပှၢ်ယီၤပူၤန့ၣ်လီၤ တဲဝဲ. ဝံၤဖးကဘိၣ်န့ၣ်နၤ အီပီငီငါ တနီၣ်သူၣ်တနီၣ်သးလၢၤနီၤ, လီၤဂာ်ကထုအီပီငါငါနၤဧၢ, အိၣ်ဒီးတၢ်ဘံၣ်တၢ်ကျၢၤနာ်က့သ့ၣ်န့ၣ် တၢ်ဝဲအံၤဒုး တထံၣ်ဘၣ်နီတဘျီဘၣ်နီၤ, လီၤတူၢ်လီၤဆီယါဒုး နၤက့ၤယၤက့ၤနီၤ လီၤကထုယ့ၣ်တဲဝဲ, ပျံၤဒုးပျံၤမးနၤ. တဘျီလီၤန့ၣ်နၤ နၢ်ဟူကၠိဝဲလၢပှၤဒူဖိတဝီကိးပသူလိၤ ကိးပသူကၠိတၢ်တဲဝဲ, ဧၢ ဒိၣ်, ဧၢ ဖျီၣ်ဒိၣ်နၤအံၤ ဒီးနဖုတဂၤဒီးမံဒီးကၠီၤထီၣ်ပနဲတဘိနၤ. ခဲန့ၣ်ဖးကဘိၣ်န့ၣ် က့ၤနီၣ်တက့ၤသးဃဲနၤ, အ့ဟ့ ပှၤဒူဖိတဝီကိးယၤမုၢ်တၢ်အံၤ, အပှၤဟဲထီၣ်ဟဲထီၣ်တၢ်, သးဖုတဂၤအိၣ်လီၤဘၣ်သံလံတဲဝဲ, အိၣ် ဒီးနဖုသံလီၤဧၢ. ပှၢ်တဘျီန့ၣ်နၤ ပှၤထီၣ်ကၠီမးဖဲ ပကတဲမးနီၤ, အဝဲဒၣ်ဟံၣ်ပူၤန့ၣ် ကျီကျါကျီကျါ ပှၤကွၢ်လီၤ. ပှၤဖီၣ်ကွၢ်နၤဒ်ခံကိာ်ပူၤနီၤ, ပှၤဖီၣ်ကွၢ်စုအခီၣ်န့ၣ် ချံလၢာ်လံတဲဝဲ. လီၤဝါတကဲလၢာ်လံနီၤ, ကလၤတအိၣ်လိၤလၢၤဘၣ်နီၤ, တၢ်န့ၣ်သံလံမးနီၤ. ခဲန့ၣ်ဘျီန့ၣ်နၤ ပှၤသံကွၢ်သံဒိးထီၣ်ဝဲဒၣ်ဖိၣ်ဃဲဖးကဘိၣ်န့ၣ်, တမ့ၢ်ဘၣ်နၤ ဖိၣ်ဃဲဖးကဘိၣ်န့ၣ် ဖုဂၤလဲၤသံဒ်လဲၣ်ခီလဲၣ်. သူၣ်က့သးပှၢ်ဒီးအိၣ်မးဒီးတၢ်အိၣ်ဆူၣ်အိၣ်ချ့ဒီး အိၣ်မးတၢ်ဂံၢ်တၢ်ဘါပှဲၤပှဲၤဒီး, တဲသးလၢတၢ်သံဒိၣ်ဟဲကိးအီၤလံ, ကဘၣ်က့ၤတၢ်ဆၢကတီၢ်ဘၣ်လံ. အဃိန့ၣ်ဒီးတဲဝဲတြီတန့ၢ်ဘၣ်မးနီၤ. ဒ်သိးထံအိၣ်လၢဝၣ်မီပူၤလီၤ နမဲာ်ကျီန့ၣ်လီၤဆံးက့ၤလီၤ တဲဝဲဒ်န့ၣ်လီၤမ့ၢ်နီၤ တၢ်ဆၢကတီၢ်ဘၣ်အဃိန့ၣ် အဝဲကဘၣ်က့ၤလီၤ တဲဝဲ. အပှၤတဘျီန့ၣ်နၤ မၤက့ၤဒ်လဲၣ် ဘၣ်နီၢ်နီၢ်န့ၣ်ဒီး သူၣ်ကိၢ်သးဂီၤတၢ်က့ၤ ဘၣ်မနုၤဃိလဲၣ်ဒီး ဖးကဘိၣ်ဖုမ့ၢ်အိၣ်လီၤဘၣ်န့ၣ် လၢလီၢ်ခံနီၤ တၢ်တက့ၤတဝါဘၣ် တၢ်အၢတၢ်သီမ့ၢ်ဟဲလီၤဘၣ်ဖဲတဝီဒုးဖျီၣ်ခံလီၤလိၤနီၤ ထဲကူလီၤလိၤဒုးကိးထီၣ်တချုးလၢၤဘၣ် ပျံၤတၢ်ဖုးတၢ်တဲဝဲ. တဘျီဘျီန့ၣ်နၤ တဝီသးပှၢ်န့ၣ်နၤ ပၢၢ်ထီၣ်လံနၤ ပှၢ် ဒီးကူဘၣ်နီၣ်ပၠးဒီး ထဲကူန့ၣ်နီၤ တကျၢၤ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 နၤ ဒံးဒိးလီၤမဲာ်ဒံးဒိးလီၤနၤ ဒီးဖျီၣ်ဖျိ ဒီးဖျီၣ်တဲနဖုသံလီၤနၤ သံလံတဲဝဲ. ပှၤလဲၤထီၣ်ကွၢ်တဂၤဂၤတဂၤဂၤနၤ ပှၤခဲန့ၣ်ဖးကဘိၣ်န့ၣ် လီၤတူၢ်လီၤဆီထီၣ်က့ၤ ဖဲတၢ်တဒုန့ၣ်နီၤ ဟဲအခါန့ၣ် သးဖုပကတဲမးနီၤ သံဒီးသးကိးပသူ ပှၤတနၢ်ဟူနီတဂၤဘၣ်. သးကိးပသူ ပှၤတနၢ်ဟူနီတဂၤဘၣ် တုၤလၢတၢ်တဒုက့ၤန့ၣ် အဝဲဒီးပှၤဒူဖိတဝီဒီးသးဖုသံဒီးနီၣ်ထီၣ်သးမုၢ်ကိးနံၤနီတဂၤဒီးမ့ၢ်အံၤ သးတကိးပသူဒီး အဝဲလီၤတူၢ်လီၤဆီဝဲဒ်နီၣ်န့ၣ်နၤ ခဲန့ၣ်ဒီးတမၤတပာ်လၢခိၣ်နူာ်ထီထီလီၤဘၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် မၤတဘၣ်ဘၣ် တဲဝဲကဲဖိဒိၣ်အဝဲဒီး နဖုဒီးနကစၢ်လီၤနီၤ မၤတဘၣ်ဘၣ်. အဝဲဒီးသးဆိကမိၣ်ဒုး စုမ့ၢ်ခီၣ်မ့ၢ်နီၤ ဖဲအိၣ်မူခါဒုးဟ့ၣ်လီၤဒုးကန့ၢ်ဧါသု န့ၢ်ဒုးန့ၢ်တအါဘၣ် တဝီသးပှၢ်နီၤ နံၤညီတစဲးတမှဲးဒ်န့ၣ်လီၤ. ထီထီဒ်သိးအါအါန့ၣ်တန့ၢ်ဘၣ်တဲဝဲ. ပှဲၤကဲလံ ပှဲၤကဲလံ ဘၣ်ကိၢ်ဘၣ်ဂီၤတဂ့ၤ. နဖုဒီးအိၣ်တဂၤလီၤဖဲတဝီဝံၤ ပအါကိၢ်အါထါဘၣ်ဒိၣ်မး က့ၤသဒၣ်ပှၤလံယါဒီးမၤတဘၣ် ဒီးက့ဘၣ်ဒီး တၢ်သံတၢ်ပှၢ်ခဲဒုးဒီး ပကတဲမးနီၤ တပူၤနီတဂၤဘၣ် ကသံခဲအံၤဧါ ကသံကမ့ၢ်ဆံးဧါ တဲလီၤတံၢ်သ့ၣ်မးနီၤ ပာ်ဆူၣ်သးအိၣ်ဖိဒိၣ်တဘၣ်ကိၢ်ဘၣ်ဂီၤနီတမံၤတဂ့ၤ. ခဲန့ၣ်ဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်န့ၣ် တမံလၢၤနီတဂၤလၢၤဘၣ်နီၤ အိၣ်ဝဲဒၣ်ဖဲဖးကဘိၣ်အဟံၣ်သ့ၣ်တဖၣ်န့ၣ်တဲဝဲ. ခဲန့ၣ်ဘျီဒီးတုၤလၢမုၢ်ဆ့ၣ်ဝီလၢနီၤ ပှၤတ့ထီၣ်န့ၢ်ဝဲ ဖိၣ်ဃဲဖးကဘိၣ်အတလါလၢဝၣ်မ့ၢ်နီၤ တ့ထီၣ်န့ၢ်ဝဲစ့ဖံဒါကၤထီၣ်ဝဲမတၤလီၤန့ၣ် ပှၤဘိၣ်ထီၣ်လၢယၣ်ထါပူၤန့ၣ်တဲဝဲ. ပှၤပာ်လီၤလၢတလါပူၤန့ၣ်နီၤ ပှၤယီၤထီၣ်ဝဲလၢတၢ်သွၣ်ခိၣ်န့ၣ်လီၤနီၤ. လဲၤထီၣ်တုၤဝဲလၢတၢ်သွၣ်ခိၣ်လီၤဒီး ပှၤခူၣ်ဘံၣ်ခူၣ်ဘၢလီၤဒီး ကဲန့ၣ်ပှၤမၤဂ့ၤမၤဝါဖးကဘိၣ်ဖုလီၤန့ၣ် ဖးကဘိၣ်န့ၣ် ကဘၣ်အိၣ်လီၤတဲာ်တ့ၢ်ဝဲဖိၣ်ဃဲဆဲးခိၣ်စၢၤစၢၤနီၤ. မိၢ်ပၢ်တအိၣ်လၢၤနီၤ ဖံဖုတအိၣ်လၢၤ ဘၣ်ဃးလၢပကတဲဘၣ်နီၤ နီၢ်ကၠီအပုၢ်အဝဲၢ်နီၤ ဘၣ်ဃးလၢဆိၣ်အ့ၣ်မၠိတအိၣ်နီတဂၤဘၣ်တဲဝဲ. တဘျီန့ၣ်နၤ ပှၤအိၣ်ဝဲဖဲတဝီန့ၣ်နီၤ လဲၤထီၣ်ဃုအီၣ်တၢ်တဘိဘိတယံၤယံၤ တဘိဘိတယံၤယံၤနီၤ. တၢ်တနံၤန့ၣ်နီၤ လဲၤထီၣ်ဃုအီၣ်တၢ်န့ၣ် နၢ်ဟူဝဲတၢ်ကလုၢ်သီၣ်တခါတဲဝဲ. ဧၢ ဖလံ, ဧၢ ဖလံ, ဒီးမ့ၢ်လီၤ, ပှၤနၢ်ဟူတၢ်ကလုၢ်ဂၤ တနၢ်ဟူဘၣ်နီတဘျီလဲၣ်. သနာ်က့ဒုးပှၤသးပှၢ်ဒုးပှၤသးပှၢ်ကလုၢ်တဲဝဲ. ခဲန့ၣ်ဘျီန့ၣ်နၤ လူၤကွၢ်ကဒံ လူၤကွၢ်ကဒါနၤ, တၢ်ကိးထီၣ်တဲဝဲ လီၤဒၣ်လၢထံမိၢ်တရူးတၢ်ကတီၢ်ထံးန့ၣ်, ဖလံ ဟဲလီၤအိၣ်ဘှံးလၢတၢ်ခုၣ်အံၤတဲဝဲ, ဟဲလီၤအီထံအီနိနီၤ အီခုၣ်အီကဘၣ်လၢထံချၢချၢချံဂ့ၤမးတဲဝဲ. ဖးကဘိၣ်န့ၣ် နၢ်ဟူထီၣ်ဝဲဒ်နီၣ်န့ၣ် လဲၤဝဲဘူးထီၣ်ဘူးထီၣ်ဘူးန့ၣ်, ကွၢ်လီၤဝဲန့ၣ် ထံၣ်ဝဲဖုသးပှၢ်တဂၤဒီးယ့ၣ်တဲဝဲ. ဖုသးပှၢ်န့ၣ်နၤ ခီၣ်မ့ၢ်ဖးထီ စုမ့ၢ်ဖးထီတဲဝဲ. ခိၣ်သူခိၣ်လၢ်သ့ၣ်တဖၣ်န့ၣ် နတွံၢ်ရဲၣ်သးသ့ၣ်လၣ်အူဝၣ်လၣ်အူဘၢတံၢ်ဘၢတၢ်နီၤ. နမ့ၢ်ဘၣ်ကွၢ်န့ၣ် မ့ၢ်ကၠီကပ့ၤအကွဲးလဲၣ်ဘီနီၤ ယူၤဝ့ၤဝီမ့ၢ်သၣ်ဘုလၢ်တဲဘၣ်ဝဲတဲဝဲ. ခဲန့ၣ်ဘျီန့ၣ်နၤ ဖးကဘိၣ်န့ၣ်ကနၣ်ဝဲ တၢ်မ့ၢ်ပှၤဂ့ၤဧါ မ့ၢ်ပှၤဝါထံးယါတဘၣ်လဲၣ်နၤ. ခဲန့ၣ်ဘျီန့ၣ်နၤ တၢ်တဂၤန့ၣ်သ့ၣ်ညါဝဲက့ၤ ဖုသးပှၢ်န့ၣ်, ဖုလံ, ဖုအံၤမ့ၢ်ပှၤဂ့ၤပှၤဝါလီၤ. ဟဲဆ့ၣ်နီၤအိၣ်ဘိသးလၢအံၤနီၤ ဖုကတဲပျးနၤ. ခဲန့ၣ်ဘျီန့ၣ်နၤ အဝဲလဲၤဆ့ၣ်နီၤဝဲန့ၣ်ဃဲ နနီၣ်ဝဲဒံးဧါ, ဖုကတဲပျးနၤ. ပှၤနီၣ်ဝဲလဲၣ်ဖုတဲဝဲ. နဖုဒုး သနာ်က့ဘၣ်ဒီးဒုး တအိၣ်တဝဲဒုးသ့ၣ်ညါတၢ်တၢ်လီၤနီၤ, လၢညါအိၣ်တဘျီဖဲနဖုအိၣ်မူတခါန့ၣ်, တၢ်သူသူတဒုဖဲနဖုဟဲကိးဝဲန့ၣ်နီၤ, လဲၤမၤစၢၤနၤန့ၣ်, နနီၣ်ဝဲဒံးဧါ, နီၣ်ဘၣ်မုာ်ဖု, တၢ်တဂၤန့ၣ်မ့ၢ်ဒၣ်ဖုလီၤဖုလံ. အိ မ့ၢ်က့ၤကစၢၢ်ကစၢ်အံၤနနၤသု, ဖုလီၤတဲဝဲ. အံၤ နအဲၣ်ဒိးခးအီၣ်မတၤလဲၣ်နီၤ, နအဲၣ်ဒိးခးအီၣ်တၢ်ဖိတၢ်လံၤမတၤလဲၣ်, ခးအီၣ်အတဘၣ်နီတမံၤဘၣ်. သနာ်က့ဒီးမၤတဘၣ်ဘၣ်နီၤ. ခဲန့ၣ်ဖးကဘိၣ်န့ၣ်တဲထီၣ်ဝဲ, သနာ်က့ဒီးသးတအီၣ်ညီတၢ်ဖံးတၢ်ညၣ်လၢၤဘၣ်အံၤ နဖုတဲဝဲ. စးထီၣ်ဖဲသးဖုတအိၣ်လၢၤဘၣ်ဒုးဘၣ်ဒီး သးကအီၣ်ညီသဲးသးလိၤနီၤ, ဃုအီၣ်ပကတဲမး တၢ်ဖိတၢ်လံၤမၤသံတၢ်လၢၤဘၣ်. ကအိၣ်ညီလၢသံၣ်ပူၤပီၢ်ပူၤတဘျီဘျီ, အိၣ်ညီလၢတဝီပူၤတဘျီဘျီ, ဘၣ်မနုၤအဃိလဲၣ်, သးဖုတအိၣ်လၢၤဘၣ်ဒ်န့ၣ်ဒီး သးအိၣ်ညီဖဲတဝီပူၤနၤ ဘှ့ၣ်ယုၢ်, ပှၤဒူဖိတဝီဟဲကိးသးနာ်က့သ့ၣ်နၤလီၤဂာ်ဒ်သိးသးသူၣ်သးသးတဖှံလၢၤဘၣ်တဲဝဲ. ပာ်ဖှံသးပာ်ဖှံသးတဘၣ်နီတမံၤဘၣ်. အံၤ သနာ်က့န့ၣ် နဟဲအိၣ်တကိးဖုန့ၣ်နီၤ နထံၣ်ဖုလီၤ. သနာ်က့န့ၣ် ဘၣ်ဃးလၢပှၤဒူဖိတဝီဟဲဒုးတထံၣ်ယၤဘၣ် နၤတဂၤလီၤ. နဖုန့ၣ် လၢယသးသရၣ်ဒံး, သးကဲဝဲလၢကစၢၢ်ကလိကစၢ်မ့ၢ်နီၤ, သံၣ်ဒိၣ်ဝၣ်ပှၢ်ကစၢ်, သးအိၣ်ဖဲတၢ်လီၢ်တၢ်ကျဲတီၤအံၤ နဖုမးန့ၣ် သးဘၣ်ပျံၤအီၤဒံး. ပှၤနဖုန့ၣ်နၤ တၢ်အူတၢ်ပီတၢ်စိတၢ်ကမီၤတၢ်သ့တၢ်ဘၣ်န့ၣ် ကနးလီၤ. ပှၤတုၤလၢကိးယၤမးန့ၣ် ယကဘၣ်လဲၤမၤစၢၤအီၤန့ၣ် ပှၤန့ၣ်လၢယသရၣ်ဒံးဖုလံ. အဝဲဒုးသးကွၢ်နဒုးဘၣ်ဒီး နကန့ၢ်ညီစုမ့ၢ်ခီၣ်မ့ၢ်တစဲးဧါဖုလံ. န့ၣ်မုၢ်စုမ့ၢ်ခီၣ်မ့ၢ်တစဲးန့ၣ်မွဲနီၤ အါဒုအါဘၣ်ဖုဒုဝဲ ပှဲၤန့ၣ်ကဲလံ ပှဲၤန့ၣ်ကဲလံနီၤ ဒီသဒၢလီၤကစၢ်သးမးနီၤ ဒ်သိးပှၤအၢပှၤသီမ့ၢ်မၤဘၣ်ဖုနၤဒီး ဒီသဒၢလီၤကစၢ်သးဂ့ၤတၢ်တၢ်ယဲလီၤ ကဲဖုလံ မ့မ့ၢ်ဒ်ဒီး ဖုကွၢ်နၤဒီး နသူၣ်တဖှံသးတဖှံဒီး ဖုကိးအိၣ်ဘှံးနၤလီၤ အံၤအီထံအီနိၣ်နၤသးကဖှံထီၣ်လီၤတဝဲ ဖးကဘိၣ်န့ၣ်နီၤ ဖိၣ်ဃဲဖးကဘိၣ်န့ၣ်နၤ အိးထီၣ်ဝဲထံကြီကြီလၢစုညါသးဝဲတဝဲ သၢဘျၢၣ်မ့ၢ်လွံၢ်ဘျၢၣ်နၤ ယုၢ်လီၤဝဲထံန့ၣ် သးလဲၤမၤချံကၠိတဝဲ ပှၤမ့ၢ်တၢ်ဂံၢ်တၢ်ဘါနီၤ မ့ၢ်ပကတဲမးနီၤ တၢ်လီၤဘှံးလီၤတီၤ တၢ်ဆိကမိၣ်လၢတမုာ်ဘၣ်န့ၣ် လီၤမၢ်လၢပျီတဝဲ ပှၤတဘျီညါအံၤနၤ ကစၢ်န့ၣ်သးဖှံထီၣ်ဖးဒိၣ်နၤ တဘျီန့ၣ်ကစၢၢ်ကစၢ်န့ၣ် ကွၢ်ဃီၤမဲာ်လၢအိၣ်န့ၣ်န့ၣ်လီၤ ကမူကမူကမူနီၤ နထံၣ်ဘၣ်လံမ့ၢ်ယၤ ထံၣ်ဘၣ်လံ အံၤခဲမုၢ်ဆ့ၣ်န့ၣ်န့ၣ် ကွၢ်ကွၢ်ထံချၢချၢန့ၣ် နထံၣ်ဘၣ်လီၤ နထံၣ်ဘၣ်လၢၤဘၣ်ဖုလံ အဝဲတချုးလၢနဖုသံဒံးဘၣ်န့ၣ် တဲတ့ၢ်ယၤဒ်အံၤ ဖဲသးသံဝံၤအလီၢ်ခံ သးလံၤမ့ၢ်လဲၤအိၣ် မ့ၢ်လဲၤထီၣ်ဘၣ်လၢသံၣ်ပူၤပှၢ်ပူၤန့ၣ်နီၤ သနာ်က့ဒုးအီၣ်ထံသူထံပိၤတဂၤအံၤ အကစၢ်ဒီးသးကဖှံထီၣ်လီၤ သနာ်က့ဒီးတၢ်ဆိကမိၣ်ဆိကမးဘၣ်ဃးလၢ သးတယုၢ်ဘၣ်အဖုန့ၣ်တအိၣ်လၢၤဘၣ်မးနီၤ တဲတယၤဒ်န့ၣ်လီၤဒီး ယဒုးအီၣ်နၤထံဂၤထံသူထံပိၤတဝဲ တဘျီန့ၣ်နၤ ကစၢၢ်ကစၢ်န့ၣ်တဲဘၣ်ကဲဖုလံဧၢ ဖုဒီးကဘၣ်က့ၤလၢကစၢ်လီၢ်ကစၢ်ကျဲဒီးယနီၤ အဝဲဒီးပှဲၤလီၤ မ့ၢ်ဟဲထီၣ်အိၣ်တကိးဖုန့ၣ်နီၤ ယၢၤထီၣ်ဖုမံၤ ဖုသ့ၣ်ဘီ ဖုသ့ၣ်ဘီနီၤ သနာ်က့နကွၢ်ကွၢ်လိၤလိၤစုနီၢ်ခိၣ်တီအံၤနထံၣ်ဧါ သ့ၣ်တခိၣ်န့ၣ် ကွၢ်ဒ်ကွၢ်တၢ်အၢအၢ သ့ၣ်တခိၣ်ဒုးဟဲထီၣ်တုၤယဲၢ်ပှၢ်လၢညါထံၣ်ဘၣ်နီတဘျီတဝဲ သ့ၣ်ဒ်သိးသ့ၣ်ဝါလီတကလုာ်နီၤယဲၢ်လီၤနီၤ သနာ်က့အိၣ်မးဘီကံ ဘီအလၣ်ဘီနီၤ အသၣ်ဘၣ်ဘီန့ၣ်တဝဲ သ့ၣ်တခိၣ်န့ၣ် ဘီသိးတယီၤန့ၣ်တဝဲ အီၣ်အၢအၢ ဖုမ့မ့ၢ်ဒ်န့ၣ်ဒီး ထံၣ်နီၣ်ပာ်လံမ့ၢ်က့ၤ နအိၣ်ဖဲသ့ၣ်တခိၣ်န့ၣ်လီၤ သးဝဲသ့ၣ်တခိၣ်န့ၣ် တၢ်လီၢ်တၢ်ကျဲဖဲန့ၣ်လီၤ အဝဲဒီးမၤတဘၣ်နီၤ ဖုကက့ၤလီၤဝဲ ဖုသးပှၢ်န့ၣ် က့ၤက့ၤက့ၤတလၢထီၣ်တကုာ်လီၤန့ၣ်တဝဲ သနာ်က့ဒီးမၤသးဒ်သိးပကတဲမးနီၤ အဝဲဖိၣ်ဃဲဖးကဘိၣ်န့ၣ် ကအီဝဲထံတကိးအံၤန့ၣ် ကဘျၢၣ်လီၤထံတထံၣ်ထံလၢၤတဝဲ ဒီးလီၤဂာ်ဒ်သိးထံတအိၣ်ဘၣ် တၢ်လီၢ်ဃံထီတဝဲ ဒ်သိးထံမိၢ်တရိၤပူၤနီၤ တၢ်လီၢ်ဃံထီဒ်န့ၣ်လီၤ သ့ၣ်လၢဝါလၢ်အိၣ် အိၣ်ဒီးလၢၢ်ဖိလ့ဖိပူၤဒိၣ်ပူၤဒိၣ်နၤ ဝဲကွၢ်ဝဲဒၣ်လၢဖုသးပှၢ်န့ၣ်ဒီးထံၣ်ဒီးယံာ်လီၤဘၣ်နၤ အ့ဟ့ ပှၤဖိၣ်ဃဲဖးကဘိၣ်န့ၣ် ကနၣ်လၢယၢ်ခီ ယၢ်ခီ ယၢ်ခီနၤ ပှၤတဘျီန့ၣ်နၤ တၢ်လီၤတူၢ်လီၤဆီဘၣ်ဒ်န့ၣ်လီၤနၤ ခီဖျိလၢဝဲအီဘၣ်ထံဝဲတဘျုးကွံာ်ညါနီၤ ကစၢ်န့ၣ် တၢ်ဆိကမိၣ်ဝဲဖုတဂၤန့ၣ် အသံတဂၤန့ၣ်မ့ၢ်နီၤ သနာ်က့န့ၣ် တဝဲတအိၣ်အါလၢၤဘၣ်နီၤ ဝံထီၣ်ဝဲဒီးအချံအပျၢ်နီၤ ကၠီထီၣ်ဝဲဒီးတၢ်ဒီးတၢ်လၢဃာ်လီၤန့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤ က့ၤလီၤက့ၤဝဲလၢတဝီလီၤဒၣ် ကဲန့ၣ်တနံၤဘၣ်တနံၤ တသီဘၣ်တသီလီၤနီၤ မ့ၢ်ဘၣ်တဲလၢအဖုန့ၣ် တၢ်လၢဖးကဘိၣ်တဂၤန့ၣ် သးဖုတအိၣ်ဘၣ်လီၢ်ခံဒုးမၤတဘၣ်ဘၣ် အိၣ်ဖဲတဝီဒီးတၢ်ကၢၣ်တၢ်ကျူထီၣ်သးက့ၤ ကလဲၤဟးညီလၢစီၤပၤဖိနူၢ်ထီၣ်ပြးသးဒ်ဧဲနီၤ တဲထီၣ်က့ၤဝဲပှၤဒူဖိတဝီတဝီသးပှၢ်န့ၣ် လၢခံနီၤဖးကဘိၣ်န့ၣ် ဝံထီၣ်ဝဲထီၣ်မီၤဖိဒီးချံတပျၢ်မ့ၢ်နီၤ ခဲန့ၣ်ဘျီန့ၣ် တဲဝဲထိလီၤခိၣ်လၢ စီၤပၤဖိဝ့ၢ်တဝ့ၢ်န့ၣ်လီၤ လဲၤလီၤ တဲဝဲပှၤပှၤမ့ၢ်သ့ၣ်ညါန့ၢ်ဘၣ်န့ၣ် တဲဝဲဒၣ် သၢသီကျဲနီၤ တၢ်ဒ်နၤလီၤတူၢ်လီၤဆီဒ်လဲၣ်ဒုးတဲတဘၣ်ဘၣ် သနာ်က့လၢဖးကဘိၣ်အဂီၢ်န့ၣ်နၤ တနံၤကျဲလီၤဒီး ဒ်သိးဖုန့ၣ်မၤလိအီၤနီၤ မ့ၢ်အဖုမၤလိအီၤတၢ်သ့တၢ်ဘၣ်လီၤတူၢ်လီၤဆီတမံၤဒီးတဲတဘၣ်ဘၣ်တဲဝဲ တဘျီန့ၣ်ဝဲလဲၤလီၤ တဲဝဲလဲၤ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 နီၤ တုၤလၢမုၢ်လီၤယဲၢ်ဘီ ဘီဘီလီၤန့ၣ်နီၤ ခီလီၤဖဲစီၤပၤနူၢ်ထီၣ်ပြးသးတၢ်ကတီၢ်ထံးန့ၣ် ပှၤဒူဖိတဝီဖိနီၤ ခဲန့ၣ်နၤ စီၤပၤနူၢ်ထီၣ်ပြးသးနီၤ ထံဖိကီၢ်ဖိသ့ၣ်တဖၣ်န့ၣ် ထံကျိတဘိန့ၣ် ပှၤဟဲလီၤစုတၢ်ညါန့ၣ် ဖိဒံဖိသၣ်ဖဲန့ၣ် မုၢ်လံၤမုၢ်ပှၢ်ဖဲန့ၣ် စုတၢ်နီၤ ဒီဒူၣ်ဒီထၢ ဒီးလုၢ်ထံဒီးနံၤဒီးကြးတဲဝဲ တဘျီန့ၣ်နၤ လၢပှၤစုတၢ်အကျါန့ၣ်တဲဝဲ တၢ်ပိာ်မုၣ်ပကတဲမးနီၤ ဒိၣ်တၢ်ဂ့ၤဂ့ၤအိၣ်တဂၤတဲဝဲ တၢ်န့ၣ်ဟဲလီၤကၠီၤဒီးထံဒဲးနုာ်လၢာ်နီၤ ဟဲလီၤဒၢၣ်ထံတဲဝဲ ဟဲလီၤဒၢၣ်ထံလီၤန့ၣ်နီၤ ပှၤဖးကဘိၣ်န့ၣ်ကွၢ်ဝဲန့ၣ်နၤ အိၣ်ဒီးတၢ်ပိာ်မုၣ်အဒိၣ်တၢ်ဂ့ၤလီၤ ကွၢ်ဃီၤဝဲဒၣ်ဖးကဘိၣ်န့ၣ်နၤ ပှၤနံၣ်ဒီးဝဲဖးကဘိၣ်ကမူၣ်ကမူၣ်ကမူၣ်နီၤ ဖးကဘိၣ်ဒုးပာ်သူၣ်ပာ်သးဘၣ်နီၤ ထိလီၤခိၣ်ဖဲစီၤပၤနူၢ်ထီၣ်ပြးသးန့ၣ် တုၤလၢစီၤပၤပျဲၢ်သ့ၣ်တဖၣ်နီၤ ကွၢ်နီၣ်ဝဲဒၣ်ဖးကဘိၣ်ဘၣ်လီၤန့ၣ် နက့ၤထီၣ်တဲကျၢၤဝဲဒၣ်စီၤပၤတဲဝဲ က့ၤထီၣ်တဲကျၢၤဘၣ်ဝဲစီၤပၤလီၤန့ၣ် စီၤပၤန့ၣ် ဟဲလီၤကၠိစိၤဝဲဖးကဘိၣ်ခိၣ်န့ၣ်လီၤဒီး ဟဲလီၤကၠိစိၤဝဲဖိၣ်ဃဲဖးကဘိၣ်ခိၣ်လီၤန့ၣ် က့ၤထီၣ်ဝဲလၢနူၢ်ထီၣ်ပြးသးတဲဝဲ ဟဲထီၣ်တုၤလၢနူၢ်ထီၣ်ပြးသးလီၤန့ၣ်နီၤ ခဲန့ၣ်နၤ စီၤပၤန့ၣ်သူၣ်ခုသးခုလီၤယ့ၣ်နီၤ စီၤပၤန့ၣ်သံကွၢ်သံဒိးနီၤ ဒီးဒ်လဲၣ်ခီလဲၣ်နၤ အဝဲဒၣ်ဖိဒိၣ် တဘျီညါနဖုဒီးဟဲအီၤဖုဖးဒိၣ်န့ၣ် တုၤလၢပှၤကၠီထီၣ်အဖုဒ်န့ၣ်လီၤနၤ ပှၤကစၢ်န့ၣ်မၤသးမဲာ်ထံထီၣ်အၢညီကယီယီနၤ အိၣ်စီၤပၤကနၣ်တၢ်ကၠီၣ်ထံသးလံနၤ ဘၣ်တမံၤဒီးဖိဒိၣ် တဲပျးယၤတဘၣ်နီတမံၤဘၣ် သးမ့ၢ်တဲနၤလိၤလိၤဒီး ဖါတံၢ်စီၤပၤဧၢ သးဖုဒိၣ်တအိၣ်လၢၤဘၣ် တဲဝဲအ့ဟ့ ဒီးနဖုတအိၣ်လၢၤဘၣ်ဒ်လဲၣ်, နဖုတဂၤအိၣ်ဒီးတၢ်သ့တၢ်ဘၣ်မူးမူးနီၢ်နီၢ်ဒီး, ပှၤအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ ဖဲဟီၣ်ခိၣ်လီၤဖု, ပဝဲဖါတံၢ်တဲဝဲဒၣ် တမ့ၢ်လၢမူခိၣ်အီၤမ့ၢ်နီၤ, မ့မ့ၢ်ဟီၣ်ခိၣ်န့ၣ် တမ့ၢ်တၢ်နီတမံၤဘၣ် နမ့ၢ်သံန့ၣ်လီၤမၢ်လၢလီၤ. တလိၣ်ပာ်ဒိၣ်ပာ်ထီဘၣ်နီၤ ကနဲသးကစၢ်ဘၣ်န့ၣ် အိၣ်ဒီးတၢ်ပံတၢ်ကျၢၤနာ်က့သ့ၣ်န့ၣ် သးတပာ်ဒိၣ်ပာ်ထီသးဘၣ် အခါမ့ၢ်ဘၣ်န့ၣ် ကဘၣ်က့ၤလၢဟီၣ်ခိၣ်ဖဲလာ်လီၤနၤ. ပှၤစီၤပၤကနၣ်န့ၣ်နၤမံလီၤက့ၤနီၤ ဘၣ်ဃးလၢဖိၣ်ဃဲဖးကဘိၣ်တဂၤအံၤနီၤ တပာ်ဒိၣ်တပာ်ထီသးဘၣ်နီၤ တပာ်ဒိၣ်ပှၤညီဘၣ် တပာ်ဆံးလီၤကစၢ်သးဘၣ် တပာ်ဆံးလီၤကစၢ်သးဘၣ်နီၤ တပာ်ဒိၣ်ပှၤညီဘၣ် ဒ်သိးပာ်ဝဲအပတီၢ်တုၤသိးလီၤမးနီၤ. ခဲန့ၣ်နီၤ စီၤပၤန့ၣ်ကွၢ်ဃီၤဝဲဒၣ်နီၤ ဖိၣ်ဃဲဖးကဘိၣ်အမဲာ်ကယီကယီကယီနီၤ. ကဲကဲ ဖိဒိၣ်မ့မ့ၢ်နၤအံၤနီၤ နတၢ်ဆိကမိၣ်တုၤဒီးထံၣ်ကၠိကွၢ်ကၠိတၢ်ဖျါလီၤနီၤ. အဝဲဒီးမၤတဘၣ်ဘၣ်အံၤ နကိၣ်ညီဒီးတံၤယၤနၤ တံၤကဒုးထီၣ်နၤဖဲ တံၤခီၣ်ထံးအံၤ ဒ်သိးနကဲဝဲစီၤပၤဖိတဂၤနီၤယ့ၣ်လီၤ. သးဒုးသးတလီၢ်ကီညီတၢ်လီၤတၢ်လၤဝဲနၤ ဖါတံၢ် သနာ်က့ဒီးသးကထိညီခိၣ်လၢ်လၢ်တပာ်လီၤန့ၣ်မး. သနာ်က့တနၤညါဒီး သးကမံတ့ၢ်ဖဲလီၤမးနီၤ. သနာ်က့ဒီးသးဟ့ၣ်လီၤအိၣ်တကိးနၤဒီးမံလီၤယ့ၣ် သးဖုတအိၣ်လီၤဒီးသးအိၣ်ညီဒူတဝီတမုာ်နီၤယ့ၣ်ဘၣ်. သးကတိၤညီဖဲသံၣ်ဘိပှၢ်ပူၤနီၤ ကွၢ်ဖဲခိၣ်ကတူနါကနၢလီၤဖါတံၢ်. သးပာ်လီၤသးသးဒ်န့ၣ်လီၤ ဃါဃၢၤဒုးအိၣ်နီတမံၤဘၣ်တဝဲ. တဘျီန့ၣ်နၤ ဖိၣ်ဃဲဖးကဘိၣ်န့ၣ် အိၣ်လၢစီၤပၤနူၢ်ထီၣ်ပြးသးန့ၣ်နီၤ အိၣ်ဒီးပဲတြီပိာ်အိၣ်ဒီးယ့ၣ်တဝဲ. ကွၢ်လီၤဝဲန့ၣ်နီၤ တၢ်ပိာ်မုၣ်ဟဲက့ၤဒၢၣ်ထံန့ၣ်တဝဲ. ဒၢၣ်ထံနီၤ ဒၢၣ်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 န့ၣ် က့ၤလီၤဝဲဒၣ်လၢတဝီသီန့ၣ်တဝဲ. ပကတဲမးနီၤ တၢ်အဝဲသ့ၣ်န့ၣ် ပကတဲမးနီၤ တဝီဖဲထိးမံၤပှၤမၤသံအလီၢ်န့ၣ် တဝဲဒၣ် ဘၣ်ဃးတၢ်တီၤန့ၣ်အိၣ်လီၤဘၣ်မးနီၤ. ခဲန့ၣ်ဖးကဘိၣ်န့ၣ်နီၤ ကွၢ်ဃီၤဝဲဒၣ်ကွၢ်နီၣ်ဝဲတၢ်မုၣ်တဘၣ်လီၤနၤ. ခဲန့ၣ်နီၤ နဲၣ်ကၠိဝဲဒၣ်ကၢ်စီၤပၤတဝဲ. အပှၤတမ့ၢ်ဘၣ် ဖါတံၢ်စီၤပၤ တၢ်ပိာ်မုၣ်ဂၤနီၤ မ့ၢ်သ့ၣ်ညါဒီးယဲၢ်နၤ. န့ၣ်န့ၣ် တၢ်မုၣ်ကၠီၤဒၣ်ဝဲဒၣ်ဒီးထံဒဲးနုာ်တီဝဲဒၣ်လၢခိၣ်ကဒိပှၢ်တဂၤန့ၣ်. စီၤပၤကွၢ်ဃဲ ဃဲဃဲ, သးသ့ၣ်ညါတၢ်လီၤမုၢ် တၢ်ပိာ်မုၣ်ဂၤတဝဲ. တၢ်ပိာ်မုၣ်ဂၤန့ၣ် ပှၤသးကွၢ်ဒီးမၤသးထိးန့ၢ်သးသူၣ်သးကယီယီယဲၢ် ကၢ်စီၤပၤတဝဲ. နကမၤနၤ နမ့ၢ်မၤနကစးကွၢ်နၤဒံး, သးမ့ၢ်စးနၤန့ၣ် န့ၢ်တနံၤညါလီၤ. သနာ်က့ဒီး တလိၣ်မၤန့ၢ်ဆူၣ်ဝဲနၤ, သးကလဲၤအိၣ်တကိးကွၢ်ထံနီၤ, သနာ်က့န့ၣ်နၤ သးကွၢ်ဒုးပှၤ, သးနီၣ်တၢ်ယံၤမးတဝဲ. နနီၣ်တၢ်ယံၤမတၤလဲၣ်. ဖးကဘိၣ်န့ၣ်နီၤ လၢညါအနီၢ်ဆံးဂၤတဝဲနီၤ အိၣ်ဝဲ 11 12 ဆၢကတီၢ်န့ၣ်တဝဲ, ချၢၣ်ကစၢ်မုၢ်ဃါန့ၣ်နီၤ တၢ်ဝၢ်အီၤကလၤဘျီ တဲပျးဝဲ. တၢ်ဝၢ်ကလၤဘျီန့ၣ်နီၤ ဂ့ၤလၢအဖုဝဲကျဲလီၤမးနီၤ. မ့တမ့ၢ်ဖုဘၣ်န့ၣ်နီၤ ဘၣ်ဃးလၢ ပကတဲမးနီၤ ဖိၣ်ဃဲ ပကတဲမးဖးကဘိၣ်တဂၤန့ၣ် အသံဖးယံာ်လံတဝဲ. ချၢၣ်မုၢ်ဃါဝၢ်အီၤနီၤ, သနာ်က့ချၢၣ်မုၢ်ဃါန့ၣ် ထံၣ်တမှံၤအီၤန့ၣ် အတၢ်လီၤဂာ်ဝဲဒၣ်တၢ်ပိာ်မုၣ်တဂၤလီၤန့ၣ် အဝဲဆိကမိၣ်ဒၣ်န့ၣ် လဲၤယံၤဒ်န့ၣ်လီၤတဝဲ. ခဲန့ၣ်ဘျီဒီး တဲထီၣ်ဝဲဒ်န့ၣ်လီၤဒီး စီၤပၤန့ၣ် တပာ်သူၣ်ပာ်သးဒီးယံၤဘၣ်နီၤ, စီၤပၤကွၢ်ဒီးဝဲတမၤဒ်န့ၣ်ဒီး စီၤပၤတမၢဒီးဆူၣ်ဒီးယံၤဝဲ. ခဲန့ၣ်တၢ်တနံၤန့ၣ်ဒီး မံတကိးဒၣ်ဖဲစီၤပၤဖိတပၤန့ၣ်နီၤ နူၢ်ထီၣ်ပြးသးဝဲတနၤတဲဝဲ. တုၤလၢမုၢ်ဆ့ၣ်ဝီလီၤနီၤ ဖးကဘိၣ်န့ၣ် စံၣ်လီၤဖဲ စီၤလိၣ်စီၤပၤနီၤ ဒီးထၢၣ်ဒီးမိၢ်ဒီးချံဒီးပျၢ်တဲဝဲ. ထိလီၤခိၣ်လၢထံကျိတဘိန့ၣ်နီၤ ကလဲၤသဲဃၢၤစု လဲၤသဲဃၢၤခီၣ်တစဲးဖိတဲဝဲ. လဲၤလီၤ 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 လဲၤလီၤနီၤ တဖျါဖိနီၤ ပှၢ်ဂီၤခီဒ်န့ၣ် ဒီးတၢ်ကသွံထီၣ်ပၠး ဒီးပကတဲမးနီၤ ကွဲးလဲၣ်ဘီဒီးဖီဖိဖးဝဲနၤ ပှၢ်စူၢ်က့ၤဂ့ၤမ့ၢ်ယဲ ထံကျိမိၢ်စံတ့ၢ်နီၤ မဲာ်ဘီဘီနၤတဲဝဲ. သဲဃၢၤစုသဲဃၢၤခီၣ်နီၤ ခဲနၤပျၢ်မဲာ်ပျၢ်နါမတၤဝံၤ တဖျါဘျီနၢ်ဟူလၢပှၤဟဲဒီးတဲနီၤတၢ်သီတဲဝဲ. ပှၤဟဲလီၤဒၢၣ်ထံအသးနီၤ တဲတၢ်သီၣ်နံနူနံနူနံနူနီၤ. ခဲန့ၣ်ဘျီန့ၣ်နီၤ ဖိၣ်ဃဲဖးကဘိၣ်န့ၣ် ကွၢ်ဃီၤကၠိလီၤန့ၣ် တၢ်ပိာ်မုၣ်ဂၤဒီးအသကိးသၢဂၤတဲဝဲ. ပှၢ်တဘျီန့ၣ် ထံၣ်ဝဲလၢဖးကဘိၣ်န့ၣ်နီၤ အိၣ်ဝဲဒၣ်လၢထံကျိန့ၣ် ပျၢ်မဲာ်ပျၢ်နါသဲဃၢၤစုသဲခီၣ်ဒ်လီၤန့ၣ် ပှၢ်တဘျီတၢ်ပိာ်မုၣ်ဂၤလီၤဂာ်မဲာ်ဆှးနၤဧၢတဲဝဲ. ခဲန့ၣ်ဘျီန့ၣ် ဖးကဘိၣ်န့ၣ်နၤ ဆၢထၢၣ်ဝဲကယီကယီကယီနီၤ လဲၤဃီၤဝဲတကုာ်နီၤ တဲဝဲဒီးဖျီၣ်ဒ့မုၣ် နသုဟဲလီၤဒၢၣ်ထံဘၣ်ဒီး ဟဲလီၤဒၢၣ်ထံအကၠီၤတဲဝဲ. ဒီးတလိၣ်မဲာ်ဆှးဝဲနၤဒ့မုၣ်န့ၣ် လၢတၢ်လီၢ်ခံဂၤန့ၣ် ဟဲလီၤဒၢၣ်ထံအီၤတဘၣ်နီတမံၤအီၤတဲဝဲ. ခဲဘျီတၢ်ပိာ်မုၣ်ဂၤဟဲလီၤဒၢၣ်ထံနီၤ ဟဲလီၤဒၢၣ်ထံလီၤဒီးမၤတဘၣ်အီၤနီၤ အသကိးခံဂၤနၢ်ပၢၢ်ဒီးယံၤ အသကိးခံဂၤန့ၣ် ဒၢၣ်ထံလီၤန့ၣ် တၢ်က့ၤဆံခူသူၣ်န့ၢ်အီၤလီၤတဲဝဲ. တၢ်က့ၤဆံခူသူၣ်န့ၢ်အီၤဘျီဒီးမၤတဘၣ်ဘၣ်နီၤ. ခဲန့ၣ်ဘျီဒီး အဝဲန့ၣ်ကဘၣ်ကတဲတၢ်ဒီးဖးကဘိၣ်န့ၣ်ဝဲ. ခဲန့ၣ်နီၤ ကးဝဲဒၣ်ဖးကဘိၣ်အဂ့ၢ်ကျိၤဒီးယံၤနီၤ သံကွၢ်သံဒိးလိာ်သးဂ့ၢ်ကျိၤဒ်န့ၣ်တဲဝဲ. ဖးကဘိၣ်န့ၣ်နီၤ တဲပျးလီၤဝဲအဂ့ၢ်ကျိၤန့ၣ်မးနီၤ သးအိၣ်ဝဲတၢ်လီၢ်ဖဲန့ၣ်ဖဲန့ၣ်ဖဲန့ၣ်နီၤ သးအိၣ်ဝဲဒၣ်ဖဲပကတဲမးနီၤ တၢ်လီၢ်ကစၢၢ်ခိၣ်ဝဲန့ၣ်ဝဲန့ၣ် ပှၤကညီလၢလဲၤမ့ၢ်တဘၣ်ဝဲတသ့ၣ်ညါနံၤဘၣ်န့ၣ် ထံကျိတဘိလိၤလိၤလီၤနီၤ. တနံၤတမုၢ်ထူၣ်နီၤ ဒ်သိးမုၢ်ဟါလီၤခီန့ၣ် တုၤလၢသးတဝီလီၤ. ပှၤကညီလၢလဲၤမ့ၢ်တဘၣ်ဘၣ်န့ၣ် ဘၣ်သၢသီကျဲညါဒ်မုၢ်တဲဝဲ. တၢ်လီၢ်တီၤန့ၣ်နီၤ လၢပှၤကညီအဂီၢ်လဲၤမ့ၢ်တဘၣ်ဒုးဖးယံၤညါတဲဝဲ. ခဲန့ၣ်ဘျီန့ၣ်နီၤ ဖးကဘိၣ်န့ၣ်နီၤ သံကွၢ်သံဒိးက့ၤဝဲတၢ်ပိာ်မုၣ်ဂၤန့ၣ်တဲဝဲ. သံကွၢ်သံဒိးက့ၤတၢ်ပိာ်မုၣ်ဂၤနီၤ တၢ်ပိာ်မုၣ်ဂၤန့ၣ် အမံၤလၢ နီၣ်တယီဘီ နီၣ်တယီဘီတဲဝဲ. ပှၤနီၣ်တယီဘီဒီးမံၤအလဲၤဒီးယံၤနီၤ. ခဲန့ၣ်ဖးကဘိၣ်တဲဝဲကဲ မ့မ့ၢ်န့ၣ်ဒ်မုၢ်နီၤ ကၠီကဒၢၣ်စၢၤနၤထံတဲဝဲ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ ဖးကဘိၣ်န့ၣ်နီၤ ယီၤစၢၤဝဲဒၣ်နီၣ်တယီဘီထံန့ၣ်လီၤနီၤ. ယီၤစၢၤဝဲနီၣ်တယီဘီထံလီၤနၤ က့ၤလီၤဝဲဒၣ်ဖဲတဝီသီဖျၢၣ်န့ၣ်ဝဲ, အပှၤစီၤပၤန့ၣ်အိၣ်လၢနူၢ်ထီၣ်ပြးသးန့ၣ်လီၤ, ဘၣ်လၢအီၣ်တၢ်အီတၢ်ဝံၤလီၤကွၢ်လီၤဝဲန့ၣ် ထံၣ်ဝဲဒၣ်ဖးကဘိၣ်န့ၣ်ဝဲ ကွၢ်ဂ့ၤဝဲဒီးတတဲပျးယၤလီၤ, ယကစၢ်န့ၣ်အီၤဒီးတအဲၣ်ဘၣ်အံၤဒီး ပိာ်လိာ်သးခံ တၢ်ပိာ်မုၣ်ဂၤလံနီၤ, မၤဒၣ်ဝဲ မၤဒၣ်ဝဲ တဘၣ်နီတမံၤဘၣ်, စီၤပၤန့ၣ်နီၤ, အဲၣ်ဝဲလီၤနီၤ ဘၣ်သူၣ်ဘၣ်သးန့ၢ်ဝဲဒၣ်ဖိၣ်ဃဲဖးကဘိၣ်လီၤဝဲ ခဲန့ၣ်လီၤနၤ ဖိၣ်ဃဲဖးကဘိၣ်နီၤ လဲၤလီၤတုၤလၢတၢ်ပိာ်မုၣ်အဟံၣ်လီၤန့ၣ် တဲဝဲ, ကွၢ်ကၠိအပၢ်န့ၣ်နီၤ အမဲာ်သၣ်ချံအိၣ်တကပၤလီၤအပၢ်န့ၣ်တဲဝဲ, သူၣ်က့သးပှၢ်ထီၣ်ဖးဒိၣ်လံနီၤ အိၣ်ဒီးဖိပၢ်ခံဂၤလီၤတဲဝဲ, ဖိၣ်ဃဲဖးကဘိၣ်န့ၣ်လဲၤလီၤဝဲဘူးဒီး ဘူးဒီးနၤ ဒီးလီၤဖါတံၢ်အီၣ်ဝံၤလံဒီး, အီၣ်ဝံၤလံမ့ၢ်နီၤ သနာ်က့လၢနဒ့မုၣ်န့ၣ်အီၣ်ဝံၤတဘၣ်နၤ, ဒီးဖျီၣ်ဖိမုၣ်တကိးခွါဒီး သးတကိးခွါနၤပၢ်တဲဝဲ, ယၤ ဖိဒိၣ်ခွါ ဟဲထီၣ်အိၣ်ဘှံးသးလၢဟံၣ်ပူၤအံၤတံၢ်ဒဲး, ဖးကဘိၣ်လဲၤထီၣ်ဆ့ၣ်နီၤဖဲဟံၣ်ပူၤန့ၣ်ဃဲနီၤ, ခဲန့ၣ် ပှၢ်မၤသးမဲာ်ဆှးကယီကယီလီၤက့ၤနီၤ, ခဲန့ၣ်နီၣ်တယီဘီန့ၣ်နီၤ ကွၢ်ထံဝဲဒၣ်ဖးကဘိၣ်န့ၣ်တမီၢ်ဘၣ်တဲဝဲ, ကွၢ်ထံဝဲန့ၣ် အမဲာ်သၣ်ထီၣ်ဂၢၢ်ညီတဲဝဲ, ဖဲအမဲာ်သၣ်ထီၣ်ဂၢၢ်ဆၢကတီၢ်န့ၣ်, ပှၤလီၤဂာ်ဒ်သိးအကစၢ်န့ၣ်နၤ ဆိကမိၣ်ဒၣ်လဲၤဖးယံာ်လီၤက့ၤတဲဝဲ တဘျီန့ၣ်နၤ ပှၤဖးကဘိၣ်န့ၣ်နၤ တၢ်လီၤတူၢ်လီၤဆီဘၣ်က့ၤ, နီၣ်တယီဘီန့ၣ် တၢ်လီၤတူၢ်လီၤဆီက့ၤမ့ၢ်နီၤ, ခဲန့ၣ်ဘျီန့ၣ်နၤ ပှၤဘၣ်ဃးလၢဖးကဘိၣ်န့ၣ်မ့ၢ်နီၤ အဲၣ်ဒိးတဲပျးလီၤဝဲဒၣ်အဂ့ၢ်အကျိၤတဲဝဲ, ခဲန့ၣ်ဘျီနၤ အဝဲအဲၣ်ဒိးတဲပျးဝဲနီၣ်တယီဘီအဂ့ၢ်အကျိၤနီၤ လၢတၢ်ကဲထီၣ်သးလၢချၢၣ်မုၣ်ဃါဝါန့ၣ်တဲဝဲ, ချၢၣ်မုၣ်ဃါဝါကလၤလီၤန့ၣ် နီၣ်တယီဘီန့ၣ် တဲအီၤတလိၣ်တဲဘၣ် သးကတဲပျးလီၤဆိသးဂ့ၢ်တဲဝဲ ခဲန့ၣ်ဘျီန့ၣ်နၤ တချုးနီၣ်တယီဘီတဲဘၣ်န့ၣ်နီၤ မၢပၢ်တဲအပၢ်သ့ၣ်ညါဂ့ၢ်အါတစဲးအိၣ်နီၤ စးလၢအူဖျဲၣ်နီၤတဲဝဲ, ခဲန့ၣ်ဘျီန့ၣ်နၤ နီၣ်တယီဘီန့ၣ် တဲထီၣ်ဝဲပၢ်ဘျီန့ၣ် အပၢ်ဒီးမၤတဘၣ်ဘၣ်နီၤ ကဘၣ်တဲပျးလီၤယ့ၢ်လီၤတဲဝဲ သးဖိမုၣ်ဒုလၢအမိၢ်ဒၢလီၤ အမိၢ်အိၣ်ဖျဲၣ်လီၤသီသီခါန့ၣ် အမိၢ်န့ၣ်သံဘျီဃီလီၤ. အမိၢ်န့ၣ်သံဖဲလီၤနီၤ အကစၢ်န့ၣ်မူဒီးက့နီၤ, လုၢ်ဒိၣ်လုၢ်ဒုးအီၣ်လုၢ်အီၣ်ဒ်သိးပကတဲမးနီၤ အဝဲဒၣ် မ့ၢ်တလဲၤနုၢ်ထံကျီနုၢ်ထံနီၤ ဒုးအီၣ်ဒ်လဲၣ်တဲဝဲ. တနံၣ်ဘၣ်တနံၣ်လီၤဒီးတုၤလၢခံဒီးဝဲအီၣ်မ့ၤသံဒီး ပဆံဘီန့ၣ်အီၣ်မ့ၤလုၢ်ဒိၣ်အီၣ်ယါအံၤလီၤ. အဂုၤအဂၤတအိၣ်နီတမံၤဘၣ်. အပၢ်အိၣ်တခါဒ်ယဲ နသးပ့ၤနီၣ်တဲဧါဒီး သးပ့ၤနီၣ်သး သးပ့ၤနီၣ်သး ဖိမုၣ်ဝံသးစူၤနီၤ ပှၤသးပၢ်လဲၤတယၢၢ်တယၢၢ်ယါထံၣ်ဧါ တၢ်မၤတဘၣ်လၢၤဘၣ်. ဒ်န့ၣ်အီၤ ဒ်န့ၣ်အီၤ ဖိဒိၣ်တဲဝဲ. လၢညါန့ၣ်ထံၣ်ယၤအံၤ နဒ့မုၣ်အံၤ ဘၣ်မနုၤဃိလဲၣ်နီၤ နမုၢ်ဂၤန့ၣ်မ့ၢ်ဒၣ်ပှၤတုၤဖိနီၤ, ပန့ၢ်လိာ်သးဒီဘိဝဲခံဂၤအံၤ သးဒီးဖီသံတုၤဖိလီၤက့ၤ, နမုၢ်ဂၤဒီးအဖီသံနီၤတုၤဖိလီၤက့ၤ, ခံခီယၢ်ပၤန့ၣ် န့ၢ်လိာ်သးန့ၣ် အနံၣ်ဆံဘျဲၣ်ဘျဲၣ်န့ၣ် ဖိတအိၣ်နီတဂၤဘၣ်. န့ၢ်က့ၤဖိဒီးသးအိၣ်လၢ 40 ဘျဲၣ်ဘျဲၣ်မးမးနီၤ. သနာ်က့ဒီးပှၤသူၣ်က့သးပှၢ်လၢညါဒီးတဲပာ်တဲပာ်ဝဲယံၤမးနီၤ, လဲၤဃ့ဒီးချၢၣ်န့ၣ်နီၤ, လဲၤလုၢ်အီၣ်လီအီၣ် လဲၤလုၢ်အီၣ်လီအီၣ်တၢ်မးနီၤ, လဲၤဒံၣ်အီၣ်ဒီးမ့ၤဖိထံဖိန့ၣ်နီၤ ဃ့ဒီးချၢၣ်န့ၣ် ချၢၣ်က့ၤလီၤသုလီၤတဲဝဲ. ခဲန့ၣ်ဘျီဒီးနမုၢ်ဂၤန့ၣ်နီၤ ဒ်သိးပှၤတဲအီၤဒီးလဲၤမၤဝဲဒ်န့ၣ် ကိးဘျီဒဲးကိးဘျီဒဲးလီၤ. ပှၤမ့ၢ်ချၢၣ်မုၣ်ဃါကစၢ်ဒီးနီၤ သူၣ်ကညီၤသးကညီၤပှၤကဒီးတဲတဘၣ်ဘၣ်. ခဲန့ၣ်ဘျီနီၤ ဟ့ၣ်လီၤဝဲဒၣ်ပကတဲမးနီၤ နီၣ်တယီဘီတဂၤအံၤ ဒၢထီၣ်ဘျီန့ၣ်နီၤ ခဲန့ၣ်နၤ အမိၢ်န့ၣ်မံမီၢ်တၢ်တမုာ်ဘၣ်. အမိၢ်န့ၣ်မံမီၢ်တၢ်တမုာ်ဒီးပာ်သူၣ်ပာ်သးဒီးယံၤဘၣ်မး. ခဲန့ၣ်ဘျီဒီး တုၤလၢအိၣ်ဖျဲၣ်လီၤဘျီဒီးနမုၢ်ဂၤန့ၣ်သံဝဲန့ၣ်နီၤ ခဲန့ၣ်ဘျီဒီး အိၣ်တ့ၢ်က့ၤဝဲဒီး ပကတဲမးဖါတံၢ်, ဖါတံၢ်လုၢ်ဒိၣ်အီၣ်လုၢ်အီၣ်လုၢ်အီၣ်တုၤလၢခဲအံၤနၤ ပှၤတဘျီန့ၣ်နၤ ဘၣ်ဃးလၢပကတဲမးနီၤ ဖိၣ်ဃဲဖးကဘိၣ်သ့ၣ်ညါဝဲလံ. အဝဲအိၣ်လၢညါနီၤ ပျုၤတဃၣ်နီၤ ချၢၣ်ခံန့ၣ် အဝဲမ့ၢ်ချၢၣ်မုၣ်ဃါဒိၣ်တၢ်ဂ့ၤဒ်သိးအံၤလီၤမးနီၤ ဟဲလီၤလၢဟီၣ်ခိၣ်ချၢသ့ၣ် ဒိၣ်တၢ်ဂ့ၤဒ်သိးအံၤလီၤမး. သနာ်က့န့ၣ် တသ့ၣ်ညါဂ့ၢ်ကျိၤ ပကတဲမးနီၤ တခဲလၢာ်ဘၣ် ဘၣ်ဃးလၢချၢၣ်မုၣ်ဃါ နီၣ်တယီဘီတဂၤန့ၣ် ဘၣ်မနုၤဃိလဲၣ် တၢ်န့ၣ်ဘၣ်ဒီးအပၢ်ကဆွံပ့းအခံယဲမးနီၤ ပှၤပ့းတံၢ်ဃာ်ဝဲသ့ၣ်ခံဒီးတၢ်အူတၢ်ပီလီၤက့ၤတၢ်တန့ၢ်ဘၣ်မးနီၤ. တၢ်သ့ၣ်တဖၣ်န့ၣ် မုၣ်ကနီၤ လိၣ်ဘီဘိထီၣ် ဖိသၣ်ခွါလိၣ်ဘီဘိလီၤဒီးက့ၤလီၤတဲဝဲ သံလီၤဒီး အဝဲသ့ၣ်န့ၣ်က့ၤလီၤတဲဝဲ ဟဲအိၣ်ဝဲတကၠိၢ်တလီၢ်လီၤ. သနာ်က့ဘၣ်ဃးလၢနီၣ်တယီဘီတဂၤန့ၣ် ပှၤဆူတ့ၢ်ခံလီၤန့ၣ် အကစၢ်န့ၣ်က့ၤတန့ၢ်လီၤန့ၣ် အကစၢ်န့ၣ်ကဘၣ်အိၣ်က့ၤကဲထီၣ်ပှၤဒုးလၢခိၣ်ဖိဒ်န့ၣ်မးနီၤ. ခဲန့ၣ်ဘျီန့ၣ်နၤ တဲမးနီၤ ဖိၣ်ဃဲဖးတယီဘီန့ၣ် ကနၣ်အၢဖိၣ်ဃဲဖးတယီဘီလဲၣ်. ဖိၣ်ဃဲဖးကဘိၣ်န့ၣ် တဲထီၣ်က့ၤဝဲဒ့မုၣ်ဖိ ပကတဲမးနီၤ နီၣ်တယီဘီတဂၤန့ၣ် ကဲ ဒ့မုၣ်ကၠီမ့ၢ်တဲပျးနၤဒုးဘၣ်နီၤ နကသ့ၣ်ညါနီၤ နကွၢ်နီၣ်ယၤဘၣ်ဒံးဧါ. ခဲန့ၣ်ဘျီန့ၣ်နၤ နီၣ်တယီဘီန့ၣ်နီၤ ကွၢ်ဃီၤဝဲဒၣ် ဖိၣ်ဃဲဖးကဘိၣ်န့ၣ်နၤ တမီၢ်ဘၣ် လီၤဂာ်ဒ်သိးဘၣ်ဒီးဆိကမိၣ်တၢ်ဒုးလဲၤဖးညါနၤ. အပှၤလီၤဂာ်ဒ်သိးမ့ၢ်သးတၢ်မံမီၢ်ဒီးတဲတဘၣ်ဘၣ်ကၠီတဲဝဲ. မ့မ့ၢ်ဒ်န့ၣ်ဒုး ထံၣ်ယၤဘၣ်ထီၣ်ကယီယီလံ ကၠီကတဲပျးနၤ ကၠီဂ့ၢ်ကၠီကျိၤတစဲးဖိ. ခဲန့ၣ်ဘၣ်ဃးလၢပကတဲမးနီၤ အဝဲဒၣ် ဖိၣ်ဃဲဖးကဘိၣ်န့ၣ် စးထီၣ်တဲပျးဝဲအဂ့ၢ်လီၤနီၤ တဲပျးလီၤဝဲအဂ့ၢ်ဘၣ်ဃးလၢညါချၢၣ်မုၣ်ဃါဝီကလၤန့ၣ်ဝဲ. တဲပျးဝဲတတီၤဘၣ်တတီၤ တဆီဘၣ်တဆီနီၤ ခဲန့ၣ်အဖုန့ၣ်ကဘၣ်လဲၤ ပကတဲမးနီၤ ကွဲန့ၢ်အကလၤနီၤ ကဘၣ်လဲၤဃ့ကညးတချၢနီၤ မၤဝဲသ့သ့ဘၣ်ဘၣ်လီၤ ဒီးတၢ်အူတၢ်ပီန့ၣ်, ခဲန့ၣ်ဒီးအန့ၢ်က့ၤဝဲဒၣ်ဖးကဘိၣ်ကလၤလီၤန့ၣ် ဖးကဘိၣ်န့ၣ်အိၣ်မူက့ၤလီၤနီၤ. ဝ့ၢ်တဘျီန့ၣ် တုၤလၢနီၢ်တယီဘီန့ၣ်နီၤ နၢ်ဟူထီၣ်ဝဲ, ဖိၣ်ဃဲဖးကဘိၣ်တဲဒၣ်ဒ်န့ၣ်လီၤန့ၣ် နၤအကစၢ်န့ၣ် သူၣ်ခုသးခုဝဲဒ်န့ၣ်နီၤ တဲလၢတဂ့ၤတဝဲ. ပှၢ်တဘျီန့ၣ်နၤ ဖးကဘိၣ် ဖးကဘိၣ်န့ၣ် နီၢ်တယီတဘီနီၤ, တနံၤဃီဃီန့ၣ်နီၤ ဖိသၣ်ဝံၤယၤန့ၣ် အဲၣ်ဘၣ်လိာ်သးလီၤတဲဝဲ. အဲၣ်ဘၣ်လိာ်သးလီၤဒီး မ့ၢ်ဘၣ်တဲလၢအဖုန့ၣ်နီၤ, အနီၢ်ကီၢ်န့ၣ်နၤ ဘၣ်ဃးလၢတယီဘီန့ၣ်မး တယီဘီန့ၣ် အနီၢ်တယီဘီန့ၣ် အဝဲကအိၣ်ဃုာ်ကံၢ်စုဒီး ပကတဲမးနီၤ အဝဲဒၣ်ဖိၣ်ဃဲဖးကဘိၣ်န့ၣ် အတၢ်ထူးတၢ်တီၤကျိၣ်ပစ့တအိၣ်ဘၣ်. ခဲန့ၣ် ဖိၣ်ဃဲဖးကဘိၣ်တဲဒၣ် ဘၣ်ကိၢ်တဂ့ၤ ဘၣ်ကိၢ်တဂ့ၤနီၤ ဘၣ်ယိၣ်ဘၣ်ဘီတၢ်တဂ့ၤ. ဘၣ်မနုၤဃိလဲၣ်နီၤ ဘၣ်ဃးတၢ်သ့ၣ်တဖၣ်အံၤန့ၣ် ကၠီၤလိၣ်ကၠီၤပၤရဲၣ်ကျဲၤပာ်န့ၢ်ယၤဝံၤလၢာ်လံနီၤ. ခဲန့ၣ်ဘျီန့ၣ်နၤ ပှၤ ဖိၣ်ဃဲဖးကဘိၣ်န့ၣ်နီၤ ကိးသးနီၢ်တယီဘီဒီးပၢ်န့ၣ် တဲဝဲလဲၤထီၣ်ဝဲလၢကၠီၤပၤနူၢ်ထီၣ်ပြးသးပူၤန့ၣ်, လဲၤထီၣ်တုၤဝဲကၠီၤပၤနူၢ်ထီၣ်ပြးသးဘျီန့ၣ်နီၤ တဲပျးလီၤဝဲအဂ့ၢ်အကျိၤလီၤန့ၣ် ကဒုးတ့ဒုးဖျီသး အဲၣ်ဘၣ်လိာ်သးတဘျီတနံၤဃီဃီလီၤမးနီၤ. ခဲန့ၣ်ဘျီန့ၣ် ကၠီၤပၤန့ၣ်နီၤ ရၤလီၤလံၤရၤလီၤလဲၣ် ကၠီၤပၤဖိတပၤန့ၣ်တဲဝဲ ဒုးတ့ဒုးဖျီဝဲဒၣ် ဖိၣ်ဃဲဖးကဘိၣ်ဒီးနီၢ်တယီဘီန့ၣ်လီၤနီၤ. ပှၢ်တဘျီန့ၣ်နၤ ဖိၣ်ဃဲဖိနီၤ နီၢ်တယီတဘီန့ၣ် ကဲထီၣ်က့ၤဒီမိၢ်ဝၤတဲဝဲ. ပှၢ်ကဲထီၣ်က့ၤဒီမိၢ်ဝၤလီၤန့ၣ်နီၤ ပှၢ်တၢ်န့ၣ်ဒ်လဲၣ်ခီလဲၣ် တဲတဘၣ်ဘၣ်တဲဝဲ. နီၢ်တယီဘီန့ၣ်နီၤ ထီၣ်ပှၢ်ဒီး ပကတဲမးနီၤ အဝဲဖိၣ်ဃဲဖးကဘိၣ်န့ၣ်တဲဝဲ ပကတဲမးနီၤ တၢ်န့ၣ်တလါမးတအိၣ်ဒံးဘၣ်နီၤ ဆိးက့ၤတဲဝဲ. ဆိးက့ၤနၤ တၢ်တနံၤန့ၣ် ဘၣ်လၢဖိၣ်ဃဲဖးကဘိၣ်နီၤ လဲၤဃုအီၣ်ဂုာ်ဝဲဒၣ် အမါဒီးအမံၤပှၢ်တၢ်တဲဝဲ. သနာ်က့ကၠီၤပၤန့ၣ် ကိးအိၣ်ဝဲလၢနူၢ်ထီၣ်ပြးသးပူၤနာ်က့သ့ၣ်န့ၣ်နီၤ အဝဲလဲၤအိၣ်ဝဲတမုာ်ဘၣ်တဲဝဲ. လဲၤဃုအီၣ်ဂုာ်လီၤဒီး ပှၢ်ဖးကဘိၣ်အမံၤပှၢ်ပိာ်ခွါတဂၤန့ၣ် ဒီးမဲာ်ချံအိၣ်ပၠးတပၤလီၤနီၤ. တနီၣ်သူပကတဲမးနီၤ ဒီးအဖိမုၣ်တဂၤကဲထီၣ်သးဒ်လဲၣ်တယၤတဘၣ်လီၤယိၣ်နၤ. လူၤကိးဝဲပှၤဟံၣ်ခိၣ်ဟံၣ်ဃၢၤဝဲန့ၣ် ပှၤဟဲထီၣ်ယံၤတဲဝဲ. ပှၢ်နၤဟဲ ယၤဟဲ နၤဟဲ ယၤဟဲလီၤနၤ ပှၢ် တနီၣ်သးလၢၤဘၣ်တဲဝဲ ပှၢ်တရူးတရူးနီၤ ကသါဒုကသါတဲဝဲ လီၤဂာ် ပှၤမံလီၤတဲဝဲ တရူးလီၤဂာ်ဒီးပှၤမံလီၤဝဲ. ပှၢ်တဘျီဘျီန့ၣ် တဲထီၣ်တၢ်တထံၣ်တထံၣ်တဲဝဲ. တဲထီၣ်တၢ်ဒ်လဲၣ်. အ့ ယက့ၤတမုာ်ဘၣ် ယက့ၤတမုာ်ဘၣ်. လၢညါနသုတကိးယၤဘၣ်လဲၣ်. အခဲအံၤဒီးယအိၣ်ဒီးဟံၣ်ဖိဃီဖိနီၤ ယအိၣ်ဒီးယဝၤဒ် ယက့ၤတသ့လၢၤဘၣ်. ယဝၤတဂၤလၢညါတဃၣ်လံမးနီၤ ယအိၣ်လၢပျုၤခါန့ၣ် ယဝၤကလၤဒီးယမၢက့ၤအိၣ်ဒီးယၤတဘျီလံ အဝဲန့ၣ်နီၤ ခီဖျိလၢ အဖုန့ၣ်အိၣ်ဒီးတၢ်အူတၢ်ပီတၢ်သ့တၢ်ဘၣ်အဃိန့ၣ် က့ၤကွဲအီၤတန့ၢ်ဘၣ်. အခဲအံၤဒီးယဟဲထီၣ်အိၣ်လၢဒုးလၢခိၣ်ဒီးနသုတကိးယၤဘၣ်. အံၤသးန့ၢ်ဒီးသးဝၤတဂၤအံၤနီၤ မ့ၢ်ဝဲပိာ်ခွါဖိတဂၤလၢသးအဲၣ်အီၤနီၤ တုၤလီၤတီၤလီၤစဲးနီၣ်တဂၤလီၤ. တြီယၤတဂ့ၤမးနီၤ ကိးယၤတဂ့ၤ က့ၤတမုာ်ဘၣ်တဲဝဲ. တဲထီၣ်ဝဲကန့ၣ်တထံၣ်ဒီးန့ၣ် အကစၢ်န့ၣ်သးပ့ၤနီၣ်သးကၢနီၤ လီၤဂာ်ကသါက့ၤကိၣ်နံၤ ကိၣ်နံၤကိၣ်နံၤနီၤ. ပှၢ်တဘျီန့ၣ်နၤ ပှၤဒူဖိတဝီဘၣ်ကိၢ်ဘၣ်ဂီၤလံနၤ. ပှၤဘၣ်ဃးလၢဖိၣ်ဃဲဖးကဘိၣ်ဒီးမံၤဟူယဲနီၤ ဘၣ်ဃးလၢဒုးတၢ် ဒုးတၢ်ဘၣ်ဃးလၢနီၤ အဝဲကၠီၤပၤမၢလီၤဒုး ပှၤဖံးဘၣ်ဃးလၢပှၤဒူပှၤကိးပှၤပံပှၤကျၢၤတဂၤလီၤယဲလီၤဝဲ. ခဲကိးတၢ်မ့ၢ်ကဲထီၣ်သးဒီးမါယါဒုး ပှၤကစၢ်ဒုးသးကဘၣ်ဒိဖးဒိၣ်နၤ. တဘျီန့ၣ်နၤ ပှၤအမံၤပှၢ်ပိာ်ခွါန့ၣ် တဲထီၣ်ဝဲကဲကဲကဲ ဒိၣ်ဖု နလဲၤထီၣ်ကိးဒၣ်နီၤ အဝဲဒၣ်သးဖိမုၣ်တယီဘီအဝၤဒ်နီၤ လဲၤထီၣ်ဃုဃာ်အီၤန့ၣ် ပကတဲမးနီၤ ပတၢ်လၢတၢ်လူၢ်ဒီခိၣ်န့ၣ်မးနီၤ တဲဝဲကလဲၤထီၣ်ခးအီၣ်ဆီမံၤဧါ မ့ၢ်မတၤလဲၣ်တဲတဘၣ်ဘၣ်. ပှၢ်ဖါတံၢ်အမၤတဘၣ်ဘၣ် ဝံၤထီၣ်ဒီးထၢၣ်ဖိမးဒီးချ့တဘၣ်လီၤန့ၣ် ခးချ့တဘၣ်ဘၣ်ဒီးလဲၤထီၣ်စံၣ်လီၤယလီၤ. လဲၤထီၣ်စံၣ်မး တိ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 နၤ ဖိဒိၣ်နၤ ဖိဒိၣ်နၤ ပှၢ်ကိးဝဲခံဝီသၢဝီလီၤနၤ. ပှၢ်ဘၣ်ဃးလၢပကတဲမးနီၤ ဖိၣ်ဃဲဖးကဘိၣ်န့ၣ် အ့ၣ်ဟ့ၣ်မုၢ်ဂၤကိးတၢ်ဂၤလံနၤ. ဖိဒိၣ်ဧၢ, က့ၤကွၢ်လၢတဝီပူၤတဘျီ, နမါတဂၤမ့ၢ်တၢ်ကဲထီၣ်သးဒီးဒ်လဲၣ် မါန့ၣ်တဲတဘၣ်ဘၣ်နၤ. ဖိဒိၣ်ဧၢ, နမံၤပှၢ်န့ၣ်လၢန့ၣ် လီၤဝါဒီးကနီၤနီၤကစုကစုလၢာ်လံ. နမါတဂၤဒုးကသါကသါ တနီၣ်သူၣ်နီၣ်သးလၢၤဘၣ်တဲဝဲ. ပှၢ်ဖးကဘိၣ်န့ၣ်တုၤလၢနၢ်ဟူထီၣ်ဂၤန့ၣ်မး ပှၤဒိးဆှံထီၣ်ဝဲနၢ်ကုတဝီနၤ. အ့ဟ့ၣ် တၢ်ဂၤမ့ၢ်မ့ၢ်ဧါ နမ့ၢ်ဧါနၤ. ဟ့ၣ်နၤဖါတံၢ် နတၢ်န့ၣ်မ့ၢ်မ့ၢ်ဧါဒီး, အ့ဟ့ၣ် နအိၣ်ဖဲန့ၣ်ဧါ, မ့ၢ်မ့ၢ်ဖိဒိၣ်မ့ၢ်က့ၤလီၤခဲမ့ၢ်ချ့နၤ. ပှၢ် ဖိၣ်ဃဲဖးကဘိၣ်န့ၣ်တုၤလၢနၢ်ဟူထီၣ်ဝဲနီၤ နီၢ်တယီဘီကဲထီၣ်သးဒ်န့ၣ်လီၤန့ၣ် ထိးလီၤဟူဟးက့ၤလီၤတဲဝဲ. ဟးက့ၤကဲမးကစၢၢ်ကလိကျါန့ၣ် ကသံၣ်ပ့ၢ်ထီၣ်ယၤမိၢ်မှံမိၢ်မှံနီၤယ့ၣ်တဲဝဲ. ပှၢ်တၢ်ဂ့ၤတၢ်ဝါအိၣ်ဒီးဖးကျၢၤညါနီၤ မ့ၢ်ဝၤယိဝၤဘျၢဒ်န့ၣ်တဲဝဲ. ဟးက့ၤလီၤစံၣ်ထီၣ်တဂုၤဝဲဖါတံၢ်အိၣ်န့ၣ် အါ ဖါတံၢ်ကလီၤတံၢ်ယၤနၤ, အါ ပှၢ်မၤမ့ၢ်ချ့မၤမ့ၢ်ချ့နၤ တဲအါတဲထီဒါတဂ့ၤတဲဝဲ. ဖိၣ်ဃဲဖးကဘိၣ်န့ၣ် ဖါတံၢ်ယၤန့ၣ် က့ၤလီၤဝဲချ့ချ့လီၤနီၤ က့ၤလီၤစံၣ်ဘၣ်ပူၤကု ပူၤကု ပူၤကုတဲဝဲ. က့ၤလီၤတုၤဝဲဒၣ်လၢပကတဲမးနီၤ တဝီလီၤန့ၣ် က့ၤထီၣ်ညိဝဲဟံၣ်ပူၤန့ၣ် ကရၤနၤ ဝံၣ်ပှၤကၠီၣ်ထံမးန့ၣ် ပှၢ်ဖီလီၤဝဲအမါ အပံၤဘၣ်ခိၣ်န့ၣ် တရူးထီၣ်ဝဲအမါန့ၣ်နၤ, ပာ်ထီၣ်ဝဲအမါနီၤ အဃိသတးဂ့ၤလၢအစုလိၤန့ၣ်နၤ. ဟ့ၣ်နၤ ဒ့မုၣ် ဒ့မုၣ် ဒ့မုၣ်တယီဘီ ဒ့မုၣ်တယီဘီနၤ. အ့ ဒီးဒ်လဲၣ်ဃီလဲၣ်နၤတဂၤ တနီၣ်သူၣ်နီၣ်သးနၤ. ပှၢ်တဘျီန့ၣ်နီၤ သံကွၢ်သံဒိးထီၣ်ဝဲဒၣ်မံၤပှၢ်ပိာ်ခွါနီၤ ဒီးပှၤဒူဖိတဝီပူၤန့ၣ်, ပှၤဒူဖိတဝီပူၤန့ၣ်နီၤ တဲထီၣ်အီၤဒ်လဲၣ်. နမါတဂၤအံၤနီၤ သးပ့ၤနီၣ်သီသီတခါန့ၣ် တဲဒၣ်ချုးတထံၣ် တဲဒၣ်ချုးတထံၣ်ဒ်လဲၣ်နီၤ ဘၣ်ဃးလၢတဲဝဲနီၤ တြီသးတဂ့ၤ သးက့ၤတမုာ်ဘၣ်နီၤ ဒ်သိးလၢညါကတဲပျးဝဲတၢ်လီၤဂာ်ဒ်သိးပှၤခံဃၣ်နီၤ သနာ်က့နမါအံၤပှၤခံဃၣ် ပျုၤအီၣ်ကၤနမါအံၤ ဖိဒိၣ်တဝဲ သနာ်က့ခီဖျိလၢပှၤပ့ၤတံၢ်ဂၤခံလီၤဒီး အတၢ်မ့ၢ်ပှၤဟဲက့ၤကိးက့ၤအီၤဟီဒီးတဲတဘၣ်ပှၤဒီး အပှၤဖးကဘိန့ၣ်နီၤ တၢ်ကိၢ်တၢ်ဂီၤတဃီဒီးလံ တဘျီန့ၣ်နီၤ ဒီးဖဲတၢ်လီၢ်တီၤအံၤဒီး သရၣ်တအိၣ်နီတဂၤညါနၤ သရၣ်လၢဒွးတၢ်တီန့ၣ် အပှၤသရၣ်တအိၣ်ဘၣ်နၤ ဒီးနၤမ့ၢ်မူနီၢ်အံၤဒီး ပှၤဖံပှၤကျၢၤညါဒီး ပှၤဖံပှၤကျၢၤ ပှၤဖံပှၤကျၢၤလီၤ လၢဒွးတၢ်ကါတၢ်တဘၣ်ဝဲအံၤ အပှၤကွၢ်ခိၣ်ကွၢ်နၢ်နီၤ အံၤအိၣ်ခိးယါဖဲနီၤ ကွၢ်န့ၣ်သးမါမ့ၢ်ဂ့ၤယီၤနၤ သးမါဒုးတသံဘၣ်နၤ သးကလဲၤဃီလၢစီၤပၤနုၢ်ထီၣ်ပြးသးအံၤတဝဲ ပှၤဖိၣ်ဃဲဖးကဘိန့ၣ် နညိလီၤနီၤ တနီၣ်လၢထီၣ်တလီၢ်လၢမိၢ် တနီၣ်လၢချံတနီၣ်လၢဘျၣ်လီၤဝဲ လဲၤထီၣ်ကၠီအံၤမးလူ စီၤပၤနုၢ်ထီၣ်ပြးသးဝဲန့ၣ် တီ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  ပှၤကွၢ်ဃီၤဝဲစီၤပၤပျဲၢ်သ့ၣ်တဖၣ်နီၤ ကဲကဲကဲ ဖါတံၢ်အုၣ်ထီၣ်ကြဲး အုၣ်ထီၣ်ကြဲးနၤ ပှၤထံၣ်လၢဖးကဘိလီၤနၤ ပှၤအုၣ်ထီၣ်ဝဲကြဲးနီၤ လဲၤထီၣ်ကၠီလူ စီၤပၤမဲာ်ညါန့ၣ် ဘၣ်လၢစီၤပၤအိၣ်ဖှိၣ် ဘၣ်လၢစီၤပၤအိၣ်ဖှိၣ်လီၤနီၤ ပှၤမ့ၢ်ဘၣ်တဲန့ၣ်နၤ ထံၣ်ဝဲလၢဖးကဘိန့ၣ် ဟဲဒီးမဲာ်ထံမဲာ်နိတဝဲ ခဲန့ၣ်စီၤပၤန့ၣ်နီၤ မၤထီၣ်ဝဲစုကဲကဲ အိၣ်ဘီၣ်ကလာ် အိၣ်ဘီၣ်ကလာ် ဒီးဖျီၣ်ဖိဒိၣ်ဖါတံၢ်တဲဒီးမဲာ်ထံမဲာ်နိနၤ ဖါတံၢ်ဧၢ ဒီးနဝံမ့ၢ်နဝံအံၤဝံ မ့ၢ်ဒွးကွၢ်ယမါတဂၤ လဲၤလီၤကွၢ်အံၤနၤ သနာ်က့သးမါတဂၤဒ်လဲၣ်ဃီလဲၣ် တဲတဘၣ်ဘၣ်အံၤ အဝဲဒီးတနီၣ်သူၣ်နီၣ်သးလီၤဘၣ် တဲပျးဝဲမါကဲထီၣ်သးတၢ်ဂ့ၢ်တၢ်ကျိၤနီၤ အပှၤစီၤပၤတၢ်ကိၢ်တၢ်ဂီၤထီၣ်လီၤလံနၤဧၢ အဲၣ်ဘၣ်ဝဲဖးကဘိဒ်သိးကစၢ်ဖိဒိၣ်တဂၤအံၤလီၤနီၤ စီၤပၤဖိတဂၤတဲဝဲ ခဲန့ၣ်စီၤပၤဖိနၤ တဲထီၣ်ကဲကဲကဲဝံ ကဲကဲကဲ မိၢ်ကၠံမၤယၤသုးမုၢ်သံၣ်ဘိနီၤ လဲၤလီၤလၢဖးကဘိဟံၣ်တဘျီအိၣ်တဝဲ ထိလီၤကိၢ်ကျီကျါကျီကျါနၤ လဲၤလီၤနၤ ပှၢ်တဖှဲးပှၢ်သံလီၤယံၤတဝဲ လဲၤလီၤတုၤဝဲဒၣ်လၢ ပကတဲမးနီၤ နီၢ်တယီဘီဟံၣ်လီၤန့ၣ် ဝံန့ၣ်နီၤ ဒွဲၣ်ထီၣ်ဒီးပနူၤပနဲနီၤ မၤထီၣ်ဝဲဒီးထံလီၤန့ၣ် ပကတဲမးနီၤ ရိးထီၣ်ဝဲတၢ်အူတၢ်ပီနီၤ ဝံနာ်က့သ့ၣ်နီၤ မၤသးတၢ်အူတၢ်ပီတစဲးမှဲၤန့ၣ်နီၤယံၤတဝဲ ပြိဒီးဝဲဒၣ်နီၢ်တယီဘီခိၣ်သၣ်ဃံဒီးထံန့ၣ်သၢထံၣ်တဝဲ ဖြိဖြိနီၤ ကဝီၤတံၢ်ဃာ်ဝဲလုၢ်ဝါသၢဝီလီၤန့ၣ် ကၠီၤလၢပနဲလၢအခိၣ်ထံတဘိဃဲနီၤ ပှၢ်တဘျီန့ၣ်ဝံန့ၣ်ဒွးလံနီၤ အူသူၣ်ယၤတၢ်အူတၢ်ပီဒွးယၤ အူသူၣ်ယၤ ဒွးယၤ အူသူၣ်ယၤနီၤ တဖျါဖိနီၤ ပှၢ်ဝံန့ၣ်ဂ့ၤဂုာ်မးခိၣ်ယံၤလီၤ အဝဲဒုး ပှၢ်ပှၢ်ပှၢ်တၢ်လံၤဧၢ ဝဲဒုး မ့ၢ်တဲနၤဒုးမ့ၢ်နမၤလီၤ နမါအံၤနမၤကန့ၢ်ဧါ တန့ၢ်ဧါဒုးတဲတဘၣ်ဘၣ်. အဝဲအံၤဒုးသၢသီတီၢ်ပူၤလီၤ သၢသီတီၢ်ပူၤနလူၤမဲတချုးဘၣ်န့ၣ် နမါအံၤဒုးသးသမူကၤထီၣ်လီၤ. အဝဲဘၣ်မနုၤဃိလဲၣ် ပှၤဃ့ ပှၤကတဲမးနီၤ ပှၤဃ့ဃီၤတၢ်ဆၢကတီၢ်သၢသီလီၤ. အဝဲနလူၤမဲတချုးဒုး ဘၣ်သ့ၣ်သ့ၣ်နမါအံၤတသံဘၣ်ဘၣ်. အပှၤဝဲကနၣ်ယၢ်ခီယၢ်ခီ, အပှၤ တၢ်ဆၢကတီၢ်သၢသီန့ၣ်မ့ၢ်လဲၣ် သးမါတဂၤတသံဒီး နမါန့ၣ်တသံဘၣ်န့ၣ်မ့ၢ်လီၤ. သနာ်က့ဒၣ်ဝဲအံၤ လၢပျုၤတကပၤ ဖါတံၢ် ဝံလၢပျုၤတကပၤဒီးနတဲပျးဝဲဒ်လဲၣ်ကီးလဲၣ်နၤ. ပှၤဝံတဂၤနီၤ တဲပျးဝဲနီၤ, နမါအံၤ ဘၣ်ဃးလၢပျုၤတကပၤအမိၢ်ပၢ်န့ၣ်နီၤ ဖီၣ်ဃာ်တံၢ်အီၤ ကၢတံၢ်ဃာ်အီၤ, ကၢတံၢ်ဃာ်လီၤန့ၣ်နီၤ တၢ်ဆၢကတီၢ်အိၣ်ထဲသၢသီဘိလီၤ. နလဲၤလၢပျုၤပူၤမ့ၢ်သ့န့ၣ်နီၤ သနာ်က့န့ၣ် နလဲၤကွၢ်နီၤ, ဒ်သိးပှၤနီၢ်ပှၤညီပှၤဒုးဝၣ်လီၤပှၤညီလၢပျုၤမ့ၢ်သ့န့ၣ်, နလဲၤကွၢ်နီၤ တဝီဖးဒိၣ်တဖျၢၣ်န့ၣ် ကအိၣ်ဒီးချၢၣ်ဖးဒိၣ်နီၤ, ချၢၣ်တခိၣ်န့ၣ်ဒိၣ်တလီၢ်တဝဲ. သနာ်က့ဖဲအဖီလာ်န့ၣ် အိၣ်ဒီးတဝီဃံဃံလၤလၤဖိတဖျၢၣ်. သနာ်က့နီၤ ပှၤဟံၣ်လၢအဒိၣ်ကတၢၢ်တဖျၢၣ်န့ၣ် နမါန့ၣ် ပှၤကၢတံၢ်အီၤဖဲလီၤ. ပှၤတပျဲဟးက့ၤတဘၣ် ပှၤကၢတံၢ်အကလၤ, နီၢ်ကီၢ်န့ၣ် ပှၤကၢတံၢ်အကလၤလီၤမးနီၤ. အဝဲန့ၣ်လဲၤဃဲၣ်လီၤနမၤနၢၤတၢ်သ့ၣ်တဖၣ်န့ၣ်မ့ၢ်န့ၢ်န့ၣ်, နမါန့ၣ် ကဟးက့ၤထီၣ်က့ၤဒီး အကလၤန့ၣ် ကအိၣ်က့ၤလၢအကစၢ်လိၤဒီး အကစၢ်န့ၣ် ကနီၣ်လီၤက့ၤသးလီၤတဲဝဲ. အပှၤဖးကဘိကွၢ်ခိၣ်ကွၢ်နၢ်ဒီး ထံၣ်ယၤတၢ်ဘၣ်နီၤဒီး ဟီၣ်ပၠးဧၢနီၤ, ပှၤဒီးကသံၣ်ပ့ၢ်ထီၣ်ပၠးမိၢ်မှံမိၢ်မှံနီၤ, ပှၤအ့ၣ်ဃံပၠးမဲကြးကြးနီၤ, ပှၤကၠီပၤတဘၣ်ဆီးက့ၤအီၤနၤဧၢ. အပှၤနၤ ဖိဒိၣ်မးကယီယီနၤဖါတံၢ်တဲ, ထံသူၣ်ထံသး ထံသူၣ်ထံသးနၤ, ကဲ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  ဝံမ့မ့ၢ်ဒ်န့ၣ်နီၤ အဝဲအံၤဒီးဘၣ်ဃးလၢ ပျုၤဖိနီၤ, ပျုၤဖိစၢၤဖိန့ၣ်နီၤ နဆှၢပှၤညီတန့ၢ်ဧါနၤ. အပှၤဝံန့ၣ်နီၤ တုၤလၢထံၣ်ထီၣ်ဝဲနီၤ, ဘၣ်ဃးလၢပကတဲမးဖိၣ်ဃဲဖးဘိၣ်တဂၤအံၤ အပူၤကွံာ်လၢညါအါကိးအါထးဘၣ်နီၤ, မ့ၢ်ပှၤကညီတဂၤလၢတၢ်မၤစၢၤကစၢ်တဂၤဒီးက့ၤ. ဝံန့ၣ်ကွၢ်ခိၣ်ကွၢ်နၢ်နီၤ အပှၤနတၢ်အံၤဒုး ကဘၣ်လဲၤတၢ်ဒုးခံသီကျဲဖိဒိၣ်တဝဲ. သနာ်က့န့ၣ် နလဲၤခံသီကျဲမ့ၢ်တုၤန့ၣ်နီၤ တနံၤဃီဃီန့ၣ် မၢဝဲဒၣ်ဖဲသရၣ်အိၣ်တဂၤနီၤ မၢဒွးန့ၢ်နၤန့ၣ် မၢပ့ၤတံၢ်ကၠိဃ့ကညးကၠိမးနီၤ. သနာ်က့န့ၣ်ကန့ၢ်လီၤ ထုးယံာ်ထီၣ်တၢ်ဆၢကတီၢ်န့ၣ် ကန့ၢ်တၢ်တၢ်လီၤ. အဝဲအံၤန့ၣ် နကဘၣ်လဲၤလၢတၢ်ဆၢလၢ်တပၤန့ၣ် နလဲၤန့ၣ်နီၤ ခံသီကျဲန့ၣ် နကတိၢ်နီၣ်ဒီး အဝဲပကတဲမးနီၤ ထံကျိဖးဒိၣ်တဘိ, ထံကျိဖးဒိၣ်တဘိအဝၢ်ခီန့ၣ် နကွၢ်ကၠိလၢ ပကတဲမးနီၤ ကစၢၢ်တလူၢ်န့ၣ်ဒီခိၣ်န့ၣ် အိၣ်ဒီးဃိၣ်ထူတဖျၢၣ်တဝဲ, အိၣ်ဒီးဃိၣ်ထူလၢနလဲၤဖဲန့ၣ်, အိၣ်ဒၣ်ဒီး ပကတဲမးနီၤ ဖုအ့သံးလီၢ်လံၤဃာ်နါဖဲနပၢ်, ဖုအံၤသံးတဂၤန့ၣ်နီၤ ဘၣ်ဃးလၢစၢဝါညီလၢပျုၤပူၤဒီးသံလီၤက့ၤ, စၢဝါညီဘၣ်ဃးလၢပကတဲမးနီၤ လၢပျုၤတပၤန့ၣ်နီၤ နၢ်ပၢၢ်ဝဲ, နလဲၤကးအီၤန့ၣ် ကမၤစၢၤနၤဒုးလီၤတံၢ်လီၤ. အါ, ဖိၣ်ဃဲဖးကဘိၣ်တၢ်ဖံးတၢ်မၤအါထီၣ်လီၤလံ တဘျီန့ၣ်နီၤ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်နၤ အဝဲမၢဝဲ, ပကတဲမးနီၤ ကၠီၤလိာ်ကၠီၤပၤပျဲၢ်မုၣ်နီၤ, ခဲန့ၣ်နၤ အဝဲကွၢ်န့ၢ်အီၤအမါမးနီၤ သနာ်က့ကဟုကယာ်န့ၢ်အီၤ, အဲၣ်ဝဲအမါဂ့ၤမးနီၤ မၢဝဲလၢကၠီၤလိာ်ကၠီၤပၤပျဲၢ်မုၣ်န့ၣ် အိၣ်ခိးန့ၢ်အမါ ဖိၣ်ဃဲပကတဲမးနီၤ ဖးကဘိၣ်န့ၣ်, စးထီၣ်တနံၤန့ၣ်နီၤ ဖိၣ်ဃဲဖးကဘိၣ်န့ၣ် တမၤယံာ်မၤနီၢ်သးဘၣ်တဲဝဲ, တိၢ်အီၣ်ဝဲမ့ၤတိၢ်ပ့ၤတလိၣ်ဘိနီၤ ဖးဒိၣ်ဖိညါ, ဘိၣ်ထီၣ်ဝဲလၢတကွံလၢ်လိၤန့ၣ်နီၤ, ဝံထီၣ်ဝဲထၢၣ်ဖိမိၤဖိလီၤန့ၣ်နီၤ ထိလီၤကိၣ်လၢဖုအံၤသံးလီၢ်လံၤတပၤန့ၣ်အိၣ်န့ၣ် ဖျိးဝဲန့ၣ်လီၤနီၤ. အနီၢ်ကီၢ်န့ၣ်နီၤ အဖုမ့ၢ်အိၣ်ဒုးနၤ မ့ၢ်ဘၣ်တဲနီၤ အဖုန့ၣ်မၤဝဲန့ၣ်လီၤ. ခီဖျိအဖုတအိၣ်လီၤဒီး အဖုဒီးမၤလိအီၤဒီးမၤလိအီၤဖဲတၢ်ဖံးတၢ်ကျၢၤတဂၤလီၤမးနီၤ. ဘၣ်ဃးလၢတၢ်အူတၢ်ပီသ့ၣ်တဖၣ်န့ၣ် အဖုန့ၣ်တမၤလိအီၤဘၣ်တဲဝဲ, တၢ်သံတၢ်ဘၣ်နီၤ ဘၣ်ဃးလၢကလံၤကလီကလါ တၢ်ဝံတၢ်ကလၤသ့ၣ်တဖၣ်န့ၣ်မးနီၤ. ခဲန့ၣ်ဘျီန့ၣ်နီၤ ဖိၣ်ဃဲဖးဘိၣ်ခိၣ်န့ၣ်ဖျိးလီၤ. ဖိၣ်ဃဲဖးကဘိၣ်နီၤ ဖျိး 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 ပှၤလီၤဝဲတဝးကျဲန့ၣ်နၤ, ပှၤလီၤဘှံးလီၤတီၤလံနီၤ. ခဲန့ၣ်နၤ အီၣ်ဝဲမ့ၤတိၢ်ပ့ၤမတၤဝံၤထီၣ်ဒီး စဲးလဲၤဝဲတကုာ်ဘျီန့ၣ် မုၢ်ဟါန့ၢ်အီၤန့ၣ်လီၤတဲဝဲ. တုၤလၢမုၢ်ဟါန့ၢ်အီၤလီၤန့ၣ်နီၤ ခဲန့ၣ်နၤမံတ့ၢ်ဝဲတနၤတဲဝဲ. တုၤလၢမုၢ်ဆ့ၣ်ဝါလီၤန့ၣ် ဖျိးထီၣ်လီၤတဲဝဲ. ပှၤကဘၣ်တုၤလီၤတံၢ်လံနီၤ တၢ်နံၤညါနၤ ကွၢ်ကၠိဂီၤထံကျိတဘိန့ၣ်ဖျါလံတဲဝဲ. သနာ်က့ကဘၣ်လဲၤဖးယံာ်ဒီးဘၣ်တနံၤကျဲဒံး. သနာ်က့ဖဲထံကျိတဘိန့ၣ်နီၤ သနာ်က့ဒီးဖိၣ်ဃဲဖးဘိၣ်ခိၣ်ဘၢၣ်စၢၤန့ၣ်တဲဝဲ တၢ်ကသါသီၣ်တခါ တၢ်ကသါသီၣ်တခါန့ၣ် အုကဲကဆီန့ၣ်တဲဝဲ, သီၣ်မးမး, ရီ ကသါဝဲဒ်န့ၣ်နီၤ, ကံးနၣ်ရၣ်နၤ အ့ဟ့ ဖိၣ်ဃဲဖးကဘိၣ်န့ၣ် ဆိကမိၣ်ဝဲဒၣ်တၢ်ကသါဂၤဒီးမိၢ်ပၢ်ဖးဒိၣ်နၤ, ဖိၣ်ဃဲဖးကဘိၣ်န့ၣ်လဲၤလီၤနီၤ, ဖိၣ်ဃဲဖးကဘိၣ်န့ၣ်လဲၤ လဲၤ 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 လဲၤနီၤ, ပှၤလဲၤတဖျါ ဘျီထံၣ်ဝဲကစၢ်န့ၣ်တဲဝဲ, ကွၢ်ကဒံကွၢ်ကဒါန့ၣ် ပှၤဒိၣ်ဒိၣ်တဒိၣ်ထဲန့ၣ်တၢ်ဘၣ်တဲဝဲ, ပှၤတဂၤန့ၣ် အနါဒ့ခံခံပျီန့ၣ်ကဲလ့ကိန့ၣ်တဲဝဲ, ကသါသီၣ်လၢနါဒ့ခံတဲဝဲ, ပှၤတၢ်ဝံတၢ်နါတကလုာ်ဒီး ယၤဒီးတဲတဘၣ်ဘၣ်နၤ, ဖိၣ်ဃဲဖးကဘိၣ်န့ၣ်နီၤ လဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နီၤ, သနာ်က့န့ၣ် အဝဲကသါသီၣ်တဒိၣ်သီၣ်ဒိၣ်န့ၣ်လီၤ, ဖိၣ်ဃဲဖးကဘိၣ်လဲၤတလၢလီၤန့ၣ်နီၤ ယီၢ်ဝဲသ့ၣ်ဒ့ဝၣ်ဒ့တဒ့တဲဝဲ အတၢ်သီၣ်မၤပြးကလးလီၤနီၤ, ပှ့ၤ တၢ်ကသါနီၤ လဲၢ်နါဒ့န့ၣ်နီၤသးယီၤတဲဝဲ, လဲၢ်နါဒ့နီၤသးန့ၣ် ဝါ သံလီၤက့ၤအနါဒ့ခံတဘိန့ၣ်လၢကိာ်ပူၤန့ၣ်ဃဲတဲဝဲ, တဘျီန့ၣ်နၤ အဝဲအါထီၣ်ဝဲကိာ်ပူၤန့ၣ် မ့ၢ်ကွဲၤခီကွဲၤလီၤတဲဝဲ, မ့ၢ်အိၣ်ယဖဲလဲၣ်နၤ တၢ်နၢမူနၢဃံဘၣ်ယၤတဘၢဘၢအံၤနီၤ, လူၤကွၢ်ကဒံလူၤကွၢ်ကဒါလီၤန့ၣ် နကွၢ်ထံထံန့ၣ် ထံၣ်ဝဲလၢဖိၣ်ဃဲဖးကဘိၣ်တဲဝဲ, လၢန့ၣ်ဖိၣ်ဃဲဖးကဘိၣ်န့ၣ် ကသံပံထီၣ်လံနၤဧၢ ကယီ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 နီၤ, ဖံထီၣ်ပျးဝဲဒီးပျၢ်န့ၣ်တဲဝဲ, လၢပှၤတဂၤန့ၣ် ကကွၢ်ထံဝဲဒၣ်ဖိၣ်ဃဲဖးကဘိၣ်ဆၢကတီၢ်န့ၣ်တဲဝဲ, တၢ်န့ၣ်ဆိကမိၣ်ဝဲဒီးပှၤတဂၤဆံးဆံးဖိလီၤနီၤ သနာ်က့တထံၣ်ဘၣ်နီတဘျီန့ၣ်နၤ, တၢ်န့ၣ်ကွၢ်လီၤဝဲဘူးဘူးဒ်န့ၣ်တဲဝဲ, ဖိၣ်ဃဲဖးကဘိၣ်န့ၣ် ခးဝဲတီတီပျၢ်တဘိန့ၣ် အမဲာ်ချံဒီးမဲာ်ချံန့ၣ် ကၠီကလးလီၤ, ဝ့ၢ်တၢ်ဘၣ်ဝဲမဲာ်ချံန့ၣ် ကိးပသူနၤဧၢ ဒ်ဒိးဒီးလီၤဂာ်မဲာ်ချံဘၣ်ပံၤဘၣ်စဲးန့ၣ်ဝဲ, တဘျီန့ၣ်ဝဲသူၣ်အ့န့သးအ့န့လီၤနၤဧၢ ဝဲလူၤပှီၤတမူယဲဖိၣ်ဃဲဖးကဘိၣ်ဝဲတၢ်လီၢ်တီၤန့ၣ်, သီၣ်မးပူၤပၢ်ပူၤပၢ်နၤ သ့ၣ်ဘျ့ဝါဘျ့နၤ, ဖိၣ်ဃဲဖးကဘိၣ်န့ၣ်နီၤ လဲၤထီၣ်ဖုထီၣ်ဖုလီၤနီၤ ဖ့ၣ်ထုးဝဲ တၢ်ဒိးတကးမ့ၢ်နီၤ သီၣ်ဒၣ်တၢ်ဘ့ၣ်တၢ်ကုလီၤစူၣ်လီၤစဲသ့ၣ်ဂံၢ်ဘၣ်ဘိနီၤ, တၢ်ဒိၣ်တပှၢ်တၢၢ်တုၤလၢသ့ၣ်ဂံၢ်နီၤ တၢ်မုၢ်တၢ်ဘိထီၣ်လူၤမးတနီၣ်ဘၣ်နၤ, ဖိၣ်ဃဲဖးကဘိၣ်န့ၣ် ထီၣ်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 လၢအပျိခိၣ်န့ၣ်ဝဲ, ဖိၣ်ဃဲဖးကဘိၣ်န့ၣ် ထုးထီၣ်ဝဲဒၣ်အနးတဘ့ၣ်ဝဲ, ထုးထီၣ်ဝဲအနးဖဲယီၢ်ဒ့လိၤန့ၣ် နဒီးကသံပံထီၣ်ယၤန့ၣ်, ကျီလီၤတထံၣ်န့ၣ် ဒီးတကးန့ၣ် ခိၣ်သၣ်ဃံလီၤဘျးရီတဲဝဲ သွံၣ်ခးဖှီၣ်ဝဲဒ်န့ၣ် ကဲထံပဲာ်လိဖျိန့ၣ်တဲဝဲ, သွံၣ်ခးဖှီၣ်မး ရှါ ရှါ ရှါ, ဒီးတကးဒိၣ်နၤဒ့နီၤ လဲၢ်နၤဒ့တဂၤန့ၣ် လီၤဃံၢ်သံဝဲဖဲန့ၣ်လီၤ. တဘျီန့ၣ်နၤ တုၤလၢပကတဲမးနီၤ ဒီးတကး လဲၢ်နၤဒ့နၤသံလီၤန့ၣ် ဖိၣ်ဃဲဖးဘိၣ်ခိၣ်န့ၣ် လဲၤဝဲတကုာ်လီၤန့ၣ် ဝဲဖုးမးဆၢဖုးတဲဝဲ, ထံၣ်ဝဲမတၤလဲၣ်န့ၣ်နၤ ပှၤထံၣ်ဝဲနီၤ မ့ၢ်တၢ်ဖးဃံယၤ မ့ၢ်ကျီၢ်ဃံယၤ မ့ၢ်ပနၢ်ဃံယၤ ကဆီဃံယၤ တဲတဘၣ်ဘၣ်တဲဝဲ, ဒီးတကးန့ၣ် အီၣ်ဆၣ်နီၤ က့ၤပာ်ဖှိၣ်ဝဲတၢ်ဃံဖဲန့ၣ်တဲဝဲ, အကစၢ်န့ၣ် စဲးလဲၤဝဲန့ၣ်လီၤ. လဲၤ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 နၤ ပှၤလဲၤဝဲတကုာ်လီၤန့ၣ်တဲဝဲဒၣ်, တုၤဖဲထံကျိနံၤန့ၣ်နီၤ မုၢ်ဘၣ်န့ၢ်အီၤန့ၣ်လီၤ. ပှၤတဘျီန့ၣ်နၤ ဘၣ်ဃးလၢဖိၣ်ဃဲဖးကဘိၣ်တဂၤန့ၣ်နီၤ မုၢ်ဘၣ်လါဘၣ်န့ၢ်အီၤလံ ဖဲထံကျိဖးဒိၣ်တဘိန့ၣ်နီၤ အကၢၢ်ခိၣ်န့ၣ်တဲဝဲ, ဆိကမိၣ်ထီၣ်က့ၤဝဲအါ ပှၤတၢ်အံၤဒုးသးမ့ၢ်တကရီဘၣ်ဒုးနီၤ တတုၤလၢဖုအံၤသံးနီၤ တပၤအံၤဒုးအိၣ်ဒုးတတုၤထီၣ်ထီၣ်ဘၣ်. အဝဲဒုးဖဲတၢ်သံတၢ်သံဝဲဒုးသးကဘၣ်မၤလီၤ ဘၣ်မနုၤဃိလဲၣ်, သးမါဒုနီၤ ဘၣ်ဃးလၢပျုၤဒ်သိးဝံဒွးဝဲန့ၣ် သၢသီတီၢ်ပူၤန့ၣ်နီၤ သးမါဒုအသးသမူန့ၣ် ဘၣ်တၢ်ထုးထီၣ်ကွံာ်အီၤဒုညီဝဲလဲၣ် ညီဘၣ်ညီဘၣ်နၤ. တဘျီန့ၣ်နၤ ပှၢ်ဒီးမုၢ်နၤဒီးတၢ်ခံးနီၤ ဘၣ်ဃးလၢဖိၣ်ဃဲဖးကဘိၣ်တဂၤတဝဲ လူၤကျီန့ၢ်ဝဲနီၤ တကွံမ့ၢ်ဂ့ၤနီၤ ဒ်သိး ကျီန့ၢ်ဝဲဝၣ်လီၤန့ၣ်နီၤ ဒ်သိးဝၣ်ဒ်သိးပကတဲမးနီၤ ဖျၢၣ်ဖျၢၣ်ဖိဆံးဆံးဖိဖးထီသ့ၣ်တဖၣ်န့ၣ်နီၤ တုၤထီၣ်ဝဲဒ်သိးတကွံဒူၣ်န့ၣ်တဝဲ တုၤထီၣ်ဝဲတကွံဒူၣ်နၤတဖု တဖုတဖုဒီး ပှၤဂိၤကဲၤထီၣ်ပၠးတမ့ၣ်အူန့ၣ်တဝဲ ပှၤကညီလၢခံလၢပျၢၤသ့ၣ်တဖၣ်နီၤ ဒ်သိးဂိၤကဲၤထီၣ်ဝဲမ့ၣ်အူလၢဝၣ်ဃ့သ့ၣ်ဃ့သ့ၣ်တဖၣ်န့ၣ်ဝဲ ခဲန့ၣ်ဘျီန့ၣ်နၤ ပှၤတ့ထီၣ်ဝဲနီၤ ဘၣ်ဃးလၢထိတကွံဖုန့ၣ်ဝံၤညီယံၤတဝဲ တဘျီန့ၣ်နၤ တွံၢ်လီၤလံနၤ ပှၤတွံၢ်ဒီးတွံၢ် တွံၢ်ဒီးတွံၢ်နၤ တွံၢ်လီၤတုၤဝဲထံကျိကတီၢ်ထံးနၤ ဒၢးထီၣ်ထိလီၤန့ၣ်နီၤ ဝၣ်ဝဲဒၣ်ထိန့ၣ်လီၤတဝဲ ဝၣ်လီၤ တဲဝဲဝၣ် ဝၣ် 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 ပှၤတဖျၢၣ်ဖိတုၤဝဲလၢထံကျိဝၢ်ခီနီၤ ပှၤဘူးထီၣ်လၢပပိာ်မုၣ်တကွၢ်နၢ်လီၤယ့ၣ်တဝဲ အလးတၢ်အံၤဒုးမုၢ်နၤတၢ်ခံးနီၤ မ့ၢ်ဖုအ့သ့းတပၢ်မ့ၢ်အတၢ်လီၢ်တၢ်ကျဲအိၣ်ဖဲလဲၣ် မၤတဲတဘၣ်ဘၣ်နီၤ မ့မ့ၢ်မုၢ်ဆါခီဒုး ပှၤမၤသးဒ်သိးလဲၤဒုးကဘၣ်တၢ်လီၤနၤ မုၢ်နၤယီၤလံနီၤ မၤတဘၣ်ဘၣ် ကဘၣ်ထိၣ်လီၤခိၣ်ဖဲ ခိၣ်တိနါကနၢလီၤနၤ ကဘၣ်အိၣ်ဖဲတၢ်လီၢ်တၢ်ကျဲတီၤလီၤ ဒ်သိးဝံဝံဒွးဝဲန့ၣ်မ့ၢ်နီၤ တမ့ၢ်ယမၤနီၣ်သးလၢၤဘၣ်နီၤ ဖိၣ်ဃဲဖးကဘိၣ်န့ၣ်ဝဲ ကၠီၤထီၣ်ဒီးမ့ၣ်အူခံတခံနၤ ဖျိလီၤတဝဲ ဖျိ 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 ဖျိနၤ ပှၤတဖျၢၣ်ဖိနၤ လဲၤထီၣ်တုၤဝဲလၢတၢ်လူၢ်တၢ်ကတီၢ်ထံးနီၤ ကွၢ်ကၠိဝဲနၤလၢအယံၤနီၤ ပှၤကဘၣ်လဲၤဒုးဘၢၣ်စၢၤအိၣ်တစဲးဖိယ့ၣ်တဝဲ ထံၣ်ဝဲဒ်သိးလၢဃိၣ်ခိၣ်န့ၣ်နီၤ ဒ်သိးတၢ်ကပၤလိၤမ့ၢ်ဂ့ၤန့ၣ်နီၤ မ့ၣ်အူကပီၤဒ်သိးပှၤဒွဲၣ်ထီၣ်မ့ၣ်အူ ကဘၣ်မ့ၢ်ဖုအ့သ့းတပၢ်ဒုး ကဘၣ်အိၣ်တၢ်လီၢ်တၢ်ကျဲတီၤလီၤ အဝဲဝၤဃၣ်ဃၢၤတအိၣ်နီတဂၤဘၣ် ဒ်သိးဝံဝံဒွးဝဲန့ၣ် အဝဲဒုးကဘၣ်မ့ၢ်ဖုအ့သ့းလီၤ လီၤတံၢ်လီၤဆဲးလီၤနၤ စိလီၤခိၣ်လီၤန့ၣ် နထီၣ်ဖဲသံၣ်ဘိပှၢ်နီၤ ကစၢၢ်ကပၤလိၤနၤ လ့ကပၤလိၤဧါ တၢ်ကပၤလိၤဧါနီၤ လၢကျါလ့ကျါဒုးတဲတဘၣ်ဘၣ် ဘၣ်ယိၣ်ဘၣ်ဘှီတၢ်လၢ ပကတဲမးနီၤ အမါနီၢ်တယီဘီနၤ အဂီၢ်ဒိၣ်ဒိၣ်လီၤတဝဲ တနီၣ်လၢပကတဲမးနီၤ တၢ်လီၤဘှံးလီၤတီၤဒုးတနီၣ်ဝဲလၢၤဘၣ်တဝဲ ဖျိလီၤဘျီန့ၣ် ဖျိ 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 ပှၤတဖျၢၣ်ဖိနၤ ကွၢ်ကၠိဝဲန့ၣ်နီၤ ထံၣ်ဝဲဒၣ်လၢဃိၣ်ထူလၢန့ၣ်နၤ ဘီ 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 ဘီနီၤ ဒ်သိးတၢ်ကၠီၤလီၤမ့ၣ်အူပနဲကဲၤထီၣ်ဒ်နီၤနၤ ပှၤကစၢ်န့ၣ်နၤ သူၣ်ပိၢ်သးဝး သူၣ်ခုသးခုဝဲဒ်န့ၣ်နီၤ အဝဲဒုးတုၤလၢဖုအ့သ့းအိၣ်လံနၤ တဘျီန့ၣ်နၤ ပှၤလဲၤထီၣ်ဝဲဒၣ်ဘူးထီၣ်ကတုၤဖဲဖုအ့သ့းအိၣ်နီၤ ဖုအ့သ့းန့ၣ် ကလုၢ်သီၣ်လီၤလံ ဒီးဖျီတၢ်လံၤဖိ ဖီဖီမုၢ်တကွၢ်နါနီၤ မုၢ်တအိၣ်လါတအိၣ်လၢ တုၤလၢသးတၢ်လီၢ်တၢ်ကျဲအံၤနီၤ မ့ၢ်ဘၣ်ယ့ၢ်မတၤလဲၣ် ကွၢ်ဃီၤဝဲန့ၣ် နဖုအ့သ့းတပၢ်န့ၣ် အိၣ်ဒၣ်လၢအလီၢ်ခံန့ၣ်ဝဲ ဆၢထၢၣ်န့ၣ် နပှၤနီၢ်ဒိၣ်နီၢ်ထီနၤ ဘၣ်ဒုဘၣ်ဒ့နီၤက့ သနာ်က့န့ၣ် ဖုအ့သ့းတပၢ်သးပှၢ်လံနီၤ တၢ်တဲဝဲန့ၣ်တဝဲ ခဲန့ၣ်ဘျီန့ၣ်န တုၤလၢထံၣ်ထီၣ်ဝဲဖုအ့သ့းလီၤန့ၣ် နလဲၤဃ့ကညးနီၤတကွံာ်လီၤဘါထီၣ်ဝဲဒၣ်ဖုအ့သ့းန့ၣ် ပှၤဖုဧၢ ဟဲလၢနအိၣ်ဒုးတမ့ၢ်တၢ်ဂၤဘၣ် လိၣ်တၢ်မၤစၢၤဒိၣ်ဒိၣ်မုၢ်မုၢ်လီၤဖုဧၢ အဝဲတိစၢၤမၤစၢၤကီၢ်ဝဲတဘျီဖိ အဝဲဒုးသးဟဲတၢ်တဘျီညါအံၤ ခီဖျိလၢတၢ်ဂ့ၢ်တၢ်ကျိၤနီၤ ဂ့ၢ်ဝီအူအိၣ်ဝဲဒိၣ်ဒိၣ်မုၢ်မုၢ်လီၤ တုၤဒၣ်လဲာ်သးကဘၣ်တုၤလၢတၢ်လီၢ်တၢ်ကျဲအံၤ မုၢ်နၤဘၣ်န့ၣ် သးပာ်ကဲက့ၤလၢမုၢ်ဆါခီလီၤဖုဧၢတဲဝဲ ခဲန့ၣ်ဒၣ်ပှၤဖုအ့သ့းတပၢ်တဲထီၣ်ကဲကဲကဲ အဝဲအံၤန့ၣ်နီၤ နလိၣ်ဘၣ်တၢ်မတၤလဲၣ်နီၤ တဲပၠးကွၢ်ဖုတဘျီဖိ တဘျီန့ၣ်နၤ ဘၣ်ဃးလၢပကတဲမးနီၤ ဖိၣ်ဃဲဖးဘိၣ်ခိၣ်တဂၤနီၤ ဖးကဘိၣ်တဂၤန့ၣ် တဲပၠးဝဲဘၣ်ဃးလၢအဂ့ၢ်အကျိၤဒ်သိးတၢ်ကဲထီၣ်သးဒီးအမါန့ၣ်မ့ၢ်နီၤ ဒ်သိးပကတဲမးနီၤလၢပျုၤတကထၢန့ၣ်နီၤ အမိၢ်အပၢ်န့ၣ်နီၤ ကၢတံၢ်ဃာ်အီၤ တပျဲဟးက့ၤထီၣ်လၢ ဒုးလၢခိၣ်လီၤဘၣ်နီၤ တဲပၠးဝဲဂ့ၢ်ကျိၤတတီၤဘၣ်တတီၤတဆီဘၣ်တဆီလီၤနၤ ဖုအ့သ့းတပၢ်န့ၣ်ဒီးကဲကဲအဝဲအံၤနီၤ မၤတဘၣ်ဘၣ်က့ၤထီၣ်အိၣ်ဘှံးအိၣ်သါလၢ အိၣ်ဘှံးအိၣ်သါယိလၢသးသရိာ်ပူၤနီၤ အဝဲဒုးသးကဘၣ်လဲၤတၢ်တၢ်လီၤနီၤ သနာ်က့န့ၣ် ပှၤကညီတဂၤဂ့ၤတဂၤဂ့ၤ မ့ၢ်လိၣ်တၢ်မၤစၢၤန့ၣ် သးန့ၣ်သးကဲဝဲဒ်သိး တၢ်ဒိၣ်မိၢ်ဒိၣ်ပၢ်တဂၤအသိးန့ၣ်နီၤ သးတဝံဒိၣ်ခံဃၢဘၣ် သးကလဲၤဒၣ်ဝဲ တဘျီန့ၣ်နၤ က့ၤထီၣ်အိၣ်ဘှံးအိၣ်သါက့ၤဝဲလၢ ဖုအ့သ့းသရိာ်ပူၤနီၤ ဆ့ၣ်နီၤဝဲဃဲတဲဝဲ ဖုအ့သ့းန့ၣ် ကွၢ်ဝဲပှၤတဂၤအံၤန့ၣ်နီၤ ဘၣ်ဃးလၢကပၢၤကဝါလီၤနီၤ ဒ်သိးလီၤဘှံးလီၤတီၤထီၣ်ယံၤတဲဝဲ ခဲန့ၣ်နၤ ဖုအ့သ့းန့ၣ် ဒၢန့ၢ်အီၤထံတခွးနၤ ဖုအ့သ့းန့ၣ် ဟ့ၣ်လီၤဃဲ အံၤ တၢ်လံၤဖိနီၤ အဝဲဒီးဒုးအီၣ်နၤထံတခွးအံၤ တဘျီန့ၣ်နၤ ပှၤဘၣ်ဃးလၢပကတဲမးနီၤ ဖးကဘိၣ်ဂၤလီၤဘှံးလီၤတီၤနီၤ အီၣ်ဝဲထံတခွးတဲဝဲ အီၣ်ဝဲထံတခွးန့ၣ် ကြီကြီကြီကလၤလီၤန့ၣ်နၤ ပှၤလီၤဂာ်ဒ်သိး တၢ်သူၣ်လီၤဘှံးသးလီၤတီၤနီၤ လီၤဂာ်ဒ်သိးတူၢ်ဘၣ်တၢ်လီၤဘှံးလီၤတီၤန့ၣ် တဲဝဲဒၣ်ဘျါလၢပျီ နာ်က့န့ၣ်နၤ ပှၤအဝဲဒီးတဲဝဲဖုအ့သ့းတမံၤန့ၣ် ဖု သနာ်က့ဒီးမ့ၢ်သ့မ့ၢ်ဘၣ်ဒီးတနၤညါအံၤဒီး ပက့ၤထံၣ်ဧါနၤ သနာ်က့န့ၣ် သးမၤဒုးဘၣ်ခဲမုၢ်ဆ့ၣ်န့ၣ် အမုၢ်နံၤလီၢ်ခံကတၢၢ်လီၤဖုဧၢ မၤစၢၤကွၢ်တဘျီဖိနၤ ဃ့တကွံကညးဝဲဖုအ့သ့းဂၤဒီးဟီၣ်တယၢၤနီၤ ဘၣ်ဃးလၢဖးကဘိၣ်နီၤ ဖုအ့သ့းတဲထီၣ်ကဲအဝဲအံၤနီၤ ဘၣ်ကိၢ်ဘၣ်ဂီၤတဂ့ၤ ယဒုးအီၣ်နၤထံမ့ၢ်ကီးတခါန့ၣ်ဧါ ယမၤစၢၤလံနၤတတဝးလံတဲဝဲ အဝဲအံၤ ဟးက့ၤအိၣ်လၢယလီၢ်ခံနီၤ သံတံၢ်ဃာ်နစုခံခီဒီး ယယီၢ်ဒ့အံၤ ခဲအံၤန့ၣ်နီၤ ပကက့ၤလီၤတဲဝဲ ပှၤဖုအ့သ့းဂၤန့ၣ် ဖံသံးတဖၣ်န့ၣ် ပှၤဘၣ်ဒီးတၢ်စိတၢ်ကမီၤဒိၣ်ယံာ်တဝဲ. ခဲန့ၣ်ဘျီန့ၣ်ဒၣ် ဖိၣ်ဃဲဖးကဘိၣ်နီၤ လဲၤဝၢ်ဃီၤဝဲဒၣ်လၢဖုအ့သ့းလီၢ်ခံန့ၣ်တဝဲ. ဖီၣ်တံၢ်ဃီၤဝဲဖုအ့သ့းယီၢ်ဒံဃံးဃံးဘျီန့ၣ် ကိးကသါအီၤ ကိးကသါတကၠိဖိတဝဲ. တဘျီန့ၣ်ဒၣ် ဖိၣ်ဃဲဖးကဘိၣ်န့ၣ်နီၤ ကိးကသါဘျီန့ၣ် ဖုအ့သ့းတဲဝဲကိးကသါလံဧါဒီး ကိးကသါလံဖုတဝဲ. ဘံၣ်လီၤတမဲာ်အီၤ ဘံၣ်လီၤဝဲမဲာ်ကွံာ် ဖုအ့သ့းန့ၣ်နီၤ မၤထီၣ်ဝဲတၢ်သ့တၢ်ဘၣ်နီၤ ဆိကမိၣ်ဝဲဒ်သိးထံၣ်တမှံဘၣ်ဃးလၢ ဖိၣ်ဃဲဖးကဘိၣ်ဂၤတၢ်လီၢ်တၢ်ကျဲနီၤ အဒူအတဝီဘၣ်ဃးလၢအမါအိၣ်ဝဲလီၢ်န့ၣ်နီၤ. ဘံၣ်လီၤမဲာ်လီၤန့ၣ် ပှၤတဘျီန့ၣ်က့ၤတုၤဝဲဒၣ်လၢတဝီဃၢၤတဝဲ. ဖိၣ်ဃဲဖးကဘိၣ်န့ၣ်နၤ ခဲန့ၣ် ဖုအ့သ့းတဖၣ်တဲထီၣ်ကဲဖုလံ နကၠီထီၣ်ကွၢ်မဲာ်တဘျီဖိတဝဲ. ဖိၣ်ဃဲဖးကဘိၣ်န့ၣ် ကၠီထီၣ်ဝဲမဲာ်လီၤန့ၣ် အ့ၣ်ဖုသံပျီၢ်ဂီၤတဝဲ. အ့ၣ်ဖုဧၢ န့ၣ်န့ၣ်န့ၣ် မ့ၣ်အူကပီၤကပြုၢ်ဖျၢၣ်န့ၣ် အုးသးဟံၣ်တၢ်ဖျၢၣ်လီၤဖုတဝဲ. မၤကရီ မၤကရီ. ခဲန့ၣ်ဘျီန့ၣ်နၤ ဖုအ့သ့းန့ၣ် ပိာ်ထီၣ်ဝဲဒၣ်ဖိၣ်ဃဲဖးကဘိၣ်ခံန့ၣ်လီၤ. ပိာ်လီၤ တဲဝဲပိာ် ပိာ် ပိာ် ပိာ်တဖျဲဖိနၤ ဝံၣ်ပှၤဒူဖိတဝီဖိနီၤ, ကၠီလိၣ်ကၠီပၤ မ့ၢ်ဝံအမီၢ်နီၤ, မ့ၢ်ကၠီပၤပျဲၢ်မုၣ်အဒီးတဲတဘၣ်ဘၣ်, မ့ၣ်အူကပီၤဒၣ်ဖဲ ဖိၣ်ဃဲဖးကဘိၣ်အမါဟံၣ်နၤ မ့ၣ်အူကပီၤဝဲကပြုၢ်ပာ်န့ၣ်တဝဲ. တုၤလၢပှၤဒူဖိတဝီဖိန့ၣ်ဒီး ပှၤထံၣ်လီၤဝဲဖိၣ်ဃဲဖးကဘိၣ်ဟဲက့ၤလၢဖုအ့သ့းသးပှၢ်တပၤနီၤ, ဒ်သိးဝံဒွးဝဲတပၤန့ၣ်လီၤမးနီၤ. ကွၢ်လီၤဝဲန့ၣ် အ့ၣ်ဒီးဖျီၣ်ချ့ဂၤလီၤ. အါ ကၠီကၠီပၤဧၢ, အဝဲဖုအ့သ့းဟဲက့ၤထီၣ်တုၤလံတဝဲ. ကဲ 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 ဒါလီၤန့ၢ်ဖုအ့သ့းလီၤနီၤ, မၤပျီလီၤလီၢ်ကျဲတစဲးဖိတဝဲ. တဘျီန့ၣ် ဒါလီၤချီၣ်ဒါလီၤမတၤဝံၤလီၤန့ၣ် မၤပျီဝဲဒၣ်နီၤ လီၢ်ကျဲမတၤဝံၤလီၤဒီး ဖုအ့သ့းန့ၣ် ဆ့ၣ်နီၤဝဲန့ၣ်ဃဲ အဝဲဒုးတချုးလၢပကတဲမးနီၤ ခဲမုၢ်ဆ့ၣ်န့ၣ် တၢ်ဆၢကတီၢ်ဘၣ်ဃးလၢသးလံၤဖးကဘိၣ်ဂၤအံၤဒီး အမါတဂၤအဂီၢ်အံၤ တၢ်ဆၢကတီၢ်တအိၣ်လၢၤဘၣ်. ခဲမုၢ်ဆ့ၣ်န့ၣ် ဘၣ်သ့ၣ်သ့ၣ်အသးသမူကဟးလီၤ. တနၤညါအံၤန့ၣ်ဒီး ပကဘၣ်စးထီၣ်မၤဝဲတၢ်ဖံးတၢ်မၤတၢ်ရဲၣ်တၢ်ကျဲၤလီၤနီၤ. ကဲ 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 အဝဲအံၤနီၤ မၤတဘၣ်ဘၣ်. ကဲဖုလံနီၤ မ့မ့ၢ်ဒ်န့ၣ်နီၤ ဘၣ်ဃးလၢဒ်သိးပနဲမ့ၢ်ဂ့ၤ ပနဲနၢမူမ့ၢ်ဂ့ၤ ဒ်သိးသုဒူသဝီမ့ၢ်ဂ့ၤနီၤ သနာ်က့မ့ၢ်သုသူယၤဒီး ခဲန့ၣ် ကၠီကၠီပၤန့ၣ် တဲထီၣ်က့ၤအပှၤဘၣ်ဃးလၢပနဲနၢမူဒီးအိၣ်ဘၣ်လီၤမုၢ်နၤ ဖုအ့သ့းတဝဲ. မ့မ့ၢ်ဒ်န့ၣ်ဒီး က့ၤထီၣ်ဟံးဝဲပနဲနၢမူဒီးပနဲန့ၣ်နၤ. တဘျီန့ၣ် ကၠီကၠီပၤန့ၣ်ဒီး မၢလီၤဝဲပျဲၢ်ဘီၣ်သ့ၣ်တဖၣ်န့ၣ် က့ၤထီၣ်ဟံးဝဲပနဲနၢမူဒီးပနဲန့ၣ်တဝဲ. ဟဲလီၤကၠီၤဝဲတုၤလၢဖုအ့သ့းအိၣ်လီၤန့ၣ်နီၤ ပှၤတီထီၣ်ဝဲဒီးတကွံသၣ်နီၤ ဒီးဃီၤသၣ်သ့ၣ်မတၤမူမူနီၤ ပှၤပှဲၤသၢဖျၢၣ်ပှၢ်သံနီၤယလီၤတဝဲ. ပှဲၤသၢဖျၢၣ်န့ၣ်နီၤ ဖုအ့သ့းန့ၣ် ကၢတံၢ်ဝဲဒီးလူၢ်ဂီၤကၠီတဘိဒီး ဟဲဝံဒီးထၢၣ်ဖိမီၤဖိနီၤယဲၢ်တဝဲ. ခဲန့ၣ်လီၤန့ၣ် ကၢတံၢ်ဃာ်ဝဲဒီး ပကတဲမးနီၤ နီၢ်တယီၤဃိသၣ်ဃံန့ၣ် ကၠီလီၤဝဲပနဲနၢမူမတၤဝံၤလီၤန့ၣ် ကဲ အဝဲအံၤနီၤ ဖုလံ အဝဲသီၣ်သဲနီတဂၤတဂ့ၤအီၤ သနာ်က့န့ၣ် သးကအါထိးစံးတယါန့ၣ်နီၤ 3 နံၤ 3 နၤ 3 နံၤ 3 နၤန့ၣ် ဘၣ်ဃးလၢနီၢ် ပကတဲမးနီၢ်တယီၤဘီတဂၤအံၤန့ၣ် အဝဲန့ၣ်ကအိၣ်ဒ်သိးပှၤမံအသိးလီၤမးနီၤ. သးနာ်က့သ့ၣ်န့ၣ် သးကအိၣ်ဒ်သိးပှၤမံအသိးလီၤ. သနာ်က့သးကဆှၢဝဲဘၣ်ဃးလၢ သးဖုလံၤဖးကဘိၣ်တဂၤအံၤ ကဘၣ်လဲၤလၢပျုၤကလဲၤခီလၢပျုၤန့ၣ် အဝဲဒီးမၤပျံၤမၤဖုးယၤတဂ့ၤမးနီၤ. တမ့ၢ်မၤပျံၤမၤပျံၤမးနီၤ မၤဖုးဒ်သိးတဲတၢ်တဂ့ၤ အိၣ်ဘှီၣ်ကလး ကးထံကးကိၢ်တၢ်တဂ့ၤ. နသုတၢ်ဖံးတၢ်မၤမိၣ်န့ၣ် နသုလဲၤတၢ်တၢ်နသုဝဲသ့လီၤ. သနာ်က့န့ၣ်ဒီး မၤတံာ်တာ်ပဝဲသၢဂၤတဂ့ၤ. ဖုအ့သ့းန့ၣ် တုၤလၢတဲထီၣ်ဝဲဒ်လီၤန့ၣ်နၤ ပှၤကၠီကၠီပၤန့ၣ်နၤ ဘၣ်ကိၢ်ဘၣ်ဂီၤထီၣ်က့ၤနၤ ကၠီကၠီပၤန့ၣ် တဲထီၣ်ဖုအ့သ့းန့ၣ် ကဲဖုမ့မ့ၢ်ဒ်ဒီး ပှၤဒူဖိတဝီဖိဖဲသ့ၣ်တဖၣ်ဒုး ပကဘၣ်နီၣ်က့ၤလၢကစၢ်ဟံၣ်ကစၢ်ဃီလီၤသု. မ့ၢ်သ့မ့ၢ်ဘၣ်ဒီး ဟံၣ်ဖျၢၣ်န့ၣ်တီၤဃာ်ဝးဝးဝး မၢပှၤဒူဖိတဝီနုာ်လီၤနီတဂၤတဂ့ၤ. မ့ၢ်သ့မ့ၢ်ဘၣ်န့ၣ်နီၤ အိၣ်ဒၣ်ဝဲနီၢ်တယီၤဘီဒီးယၤတဂၤကဲလံ. ဘၣ်ဃးလၢဖးကဘိၣ်တဂၤအံၤ သးကဆှၢပှၤက့ၤလၢပျုၤလီၤနီၤ. ခဲန့ၣ်ဖုအ့သ့းန့ၣ် ကွၢ်ဃီၤဝဲဒၣ်ဖိၣ်ဃဲဖးကဘိၣ်န့ၣ်နၤ ကဲဖုလံ အဝဲအံၤန့ၣ် ဖုကဟ့ၣ်နၤတၢ်သ့တၢ်ဘၣ်ဒုးဃၣ်ဃၢၤတအိၣ်နီတမံၤဘၣ်. ဘၣ်ဃးလၢနနးတဘ့ၣ်အံၤန့ၣ်နီၤ ပှၤပိာ်မုၣ်ဒိၣ်ဒၣ်ဂ့ၤဂ့ၤမ့ၢ်ဂ့ၤ, ပှၤကညီလၢပကတဲမးနီၤ ဆီနၤမ့ၢ်ဂ့ၤ, ပကတဲမးဒ်သိး မ့ၢ်လီကီဝဲနဒီတဘ့ၣ်န့ၣ်နီၤ ဟ့ၣ်လီၤအီၤနီတဂၤတဂ့ၤ. နလဲၤလီၤပျုၤန့ၣ် နကဘၣ်ကၠီၤဝဲဒီတဘ့ၣ်လီၤ. နဟဲက့ၤထီၣ်န့ၣ် နကဘၣ်ကၠီၤဝဲဒီတဘ့ၣ်လီၤ. ဒီတဘ့ၣ်အံၤနလဲၤလီၤကၠီၤန့ၣ် နလဲၤန့ၢ်လီၤ. ဒီတဘ့ၣ်မ့ၢ်တပာ်လီၤဘၣ်န့ၣ် ဘၣ်သ့ၣ်သ့ၣ်ဒုး နဟဲက့ၤထီၣ်ဘၣ်လၢၤဘၣ် ဖုလံၤတဝဲ. ခဲန့ၣ် ဖိၣ်ဃဲဖးကဘိၣ်န့ၣ်နီၤ အၢၣ်လီၤအီလီၤဝဲဖုအ့သ့းတဖၣ်န့ၣ် မတၤဝံၤလီၤန့ၣ် ဖုအ့သ့းတဖၣ်န့ၣ် ထုးထီၣ်ဝဲဒီးဒီတဘ့ၣ်ဃဲတဝဲ. ဟ့ၣ်လီၤနၤ ပှၤဒီတဘ့ၣ်န့ၣ်အိၣ်မးဂီၤသူဒီးယဲလီၤနီၤ. ခဲန့ၣ်ဖုအ့သ့းန့ၣ်နီၤ ကၢတံၢ်ဃာ်ဝဲဒၣ်ပကတဲမးနီၤ ဘၣ်ဃးလၢပကတဲမးနီၤ ဖးကဘိၣ်ဂၤခိၣ်သၣ်ဃံဒီးလူၢ်ဂီၤဂီၤတဝဲ. ခဲန့ၣ်နၤ ကၠီၤပၤန့ၣ် နီၢ်စံၣ်က့ၤဝဲဘၣ်ဃးလၢပှၤဒူဖိတဝီဟဲကွၢ်တ့ၢ်သ့ၣ်တဖၣ်နီၤ အပျဲၢ်မုၣ်အမတၤလဲၣ်ခဲလၢာ်တဝဲ. ပာ်တ့ၢ်က့ၤဝဲနီၢ်တယီၤဘီဒီး ဖိၣ်ဃဲဖးကဘိၣ်ဒီးဖုအ့သ့းသၢဂၤလီၤတဝဲ. ကၠီၤပၤပျဲၢ်န့ၣ် အိၣ်ခိးဝဲဝးဝးနီၤ ပှၤဟဲမၤစိာ်ဝဲဖုအ့သ့းတဖၣ်န့ၣ်နီတဂၤဘၣ်တဝဲ. ကၠီၤပၤန့ၣ် အိၣ်ဝဲတဘိတယံၤဖဲန့ၣ်နီၤ ကွၢ်စူၣ်ကွၢ်လ့ၤဝဲဒ်န့ၣ်လီၤ. ကၠီၤပၤကစၢ်ဘၣ်န့ၣ် ကစၢ်တလဲၤဘၣ်မးနီၤ. ခီဖျိန့ၣ် အဲၣ်ဘၣ်ဝဲလၢဖးကဘိၣ်တဂၤဒိၣ်ဒိၣ်လီၤတဝဲ. ခဲန့ၣ်ဘျီန့ၣ်နၤ ဖုအ့သ့းတဲထီၣ်က့ၤဝဲဖးကဘိၣ်န့ၣ် ကဲဖုလံၤဧၢ, အဝဲဒီးသးဖုကဆှၢနၤလီၤနီၤ ကကတဲာ်ကတီၤလိာ်သးလီၤတဝဲ. တဘျီန့ၣ်ဒၣ် မ့ၢ်ဘၣ်တဲလၢအဖုၣ်န့ၣ်ဒီး ဖုအ့ၣ်သ့ၣ်န့ၣ် ဝၤကံၣ်လီၤဒီး မၤထီၣ်ဝဲတၢ်သ့တၢ်ဘၣ်လီၤ တဲဝဲ. မၤထီၣ်ဝဲတၢ်သ့တၢ်ဘၣ်တဖျၢၣ်အဖိန့ၣ်နီၤ, ဘၣ်ဃးလၢဖးကဘိၣ်တဂၤန့ၣ် လီၤဃံၣ်မံနီၤဝဲဒ်သိးမါန့ၣ်လီၤ တဲဝဲ. တုၤလၢဖးကဘိၣ်ဂၤလီၤဃံၣ်မံနီၤဝဲဒ်သိးမါလီၤန့ၣ် တဘျီန့ၣ် ပကတဲဒီးလၢဖးကဘိၣ်တဂၤနီၤ, ဖးကဘိၣ်န့ၣ်နၤ မ့ၢ်ဘၣ်တဲလၢဒုးလၢာ်ခိၣ်န့ၣ် ကဲဝဲဒၣ်လၢမုၢ်နၤခီနီၤ. လၢဖးကဘိၣ်ဂီၢ်န့ၣ်နၤ လီၤတဲာ်တၢ်န့ၣ်နၤ မ့ၢ်တုၤဖဲလဲၣ်တုၤဖဲလီၤတဲာ်တဘၣ်တဲဝဲ. လီၤတဲာ်ဝဲန့ၣ်နီၤ လၢသံၣ်ဒိၣ်ပှၢ်ဒိၣ်ပူၤတဲဝဲ, မုၢ်ဆါခီလံကယံလီၤနီၤ, တၢ်လီၢ်တီၤန့ၣ်သ့ၣ်ဒိၣ်ကျိၤသွါလဲလဲနၤတဲဝဲ. ဘၣ်ဃးလၢထိၣ်ဖိလံၣ်ဖိနီၤ ဒ်သိးဒုးလၢခိၣ်အသိးလီၤတဲဝဲ. သနာ်က့န့ၣ် ကွၢ်ကၠိဝဲလၢအယံၤန့ၣ် ထံၣ်ဝဲပျီမုၢ်လါတဘ့ၣ်နီၤ, ထံၣ်ဝဲပျီမုၢ်လါတဘ့ၣ်န့ၣ် လီၤဂာ်ကျဲမုၢ်ကျဲဘိအိၣ်လီၤနၤ. ဘၣ်ဒီးဒုးဖုအ့ၣ်သ့ၣ်ဆၢယၤတုၤလံနၤဧၢ, ဘၣ်ယၤလၢယအိၣ်မးကီးယဘါလီၤဖုအ့ၣ်သ့ၣ်န့ၣ် မုၢ်နၤခီ ခဲအံၤတုၤလၢမုၢ်ဆါခီဒုးဘၣ်လီၤဖုအ့ၣ်သ့ၣ်ဆၢလံနၤ. အကစၢ်န့ၣ်ကွၢ်လီၤဝဲစုလိၤဒီး ဒီတဘ့ၣ်န့ၣ်နၤ ထိးလီၤခိၣ်န့ၣ်ဖျိလီၤတဲဝဲ. ဖျိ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 နၤ, ပှၤတဖျၢၣ်အဖိနၤ ထံၣ်ဝဲပျီမုၢ်လါတဘ့ၣ်န့ၣ်ဝဲ. လဲၤဃီၤဝဲပျီမုၢ်လါတဘ့ၣ်တကုာ်လီၤန့ၣ် တဲဝဲ ထံၣ်ဝဲလၢကျဲတဘိနီၤ, ကျဲတဘိန့ၣ် ဝဲဘျၢတ့ၢ်လိၤလိၤတဲဝဲ. ကွၢ်စိာ်ဝဲကျဲတဘိန့ၣ် ကွၢ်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 လီၤန့ၣ် ကျဲတဘိန့ၣ်တုၤလၢတဖျါလီၤန့ၣ်တဲဝဲ. ဒ်သိးပကတဲမးနီၤ ချၢၣ်ဖးဒိၣ်အိၣ်ခွဲးတခိၣ်နီၤ ပှၤထီကတၢၢ်လီၤတဲဝဲ. ချၢၣ်တခိၣ်ဒုးတပရံလၢၤဧၢ. သနာ်က့ကွၢ်ကၠိလၢအယံၤမးန့ၣ်နၤ ဖျါဒိၣ်တမီၢ်အံၤဒုးလဲၤတုၤခီၣ်ထံးဒုးဘၣ်ဒီး ပဖးဒိၣ်နၤ. ကျဲဃၣ်ဃၢၤဒုးအိၣ်နီတဘိနၤ ကဘၣ်အိၣ်တၢ်တဘိလီၤနၤ. ဖိၣ်ဃဲဖးကဘိၣ်န့ၣ်နီၤ တဝံဒိၣ်ခံဃၢဒီးတမၤယံာ်မၤနီၢ်သးလၢၤဘၣ်နီၤ ကရီကဒးတၢ်လၢအမါဂီၢ်န့ၣ် ထိးလီၤခိၣ်န့ၣ်ဖျိလီၤတဲဝဲ. ဖိၣ်ဃဲဖးကဘိၣ်န့ၣ်ဖျိ ဖျိ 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 ဖျိနၤ ပှၤဘၣ်ဒီးတၢ်မၤကွၢ်ယၤဒီးတဲတဘၣ်အီၤနီၤ. ပှၤတဘျီန့ၣ်နၤ ပှၤမုၢ်ဟဲထီၣ်ဒီးထီထီၣ်န့ၣ် တၢ်ကိၢ်ဒီးဒိၣ်ထီၣ်, မုၢ်ဟဲထီၣ်ထီၣ်ဒီးဒိၣ်ထီၣ်န့ၣ်နၤ တၢ်ကိၢ်ဒီးဒိၣ်ထီၣ်လီၤတဲဝဲ. ပှၤတၢ်ကိၢ်တၢ်မံၤဧါ ပိာ်ဝဲကျဲတဘိလီၤ တဲဝဲ ပိာ် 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 ပှၤတဘျီန့ၣ် တၢ်ကိၢ်လီၤကယၤတဘျီတဲဝဲ. တၢ်ကိၢ်လီၤကယၤဘျီန့ၣ်နီၤ မုၢ်လီၤနုာ်မုၢ်ဟါတဲဝဲ. မုၢ်ဟါလီၤန့ၣ် ဖိၣ်ဃဲဖးကဘိၣ်န့ၣ် လဲၤစဲးလဲၤတၢ်လီၤတဲဝဲ. စဲးလဲၤတၢ်လီၤန့ၣ်နၤ ပှၤလါဟဲထီၣ် ဒီးကလံၤအူထီၣ်ကဖီဖီ အ့ၣ်တၢ်ချံပ့ၤတဲဝဲ. ဝ့ၢ်ဒီးတနီၤခါအံၤတကျဲၤမး ထးထးထး ထးထးထး ပှၤတၢ်ကိၢ်တၢ်ကိၢ်ဝံၤတၢ်ချံယၤတဘၣ်န့ၣ်နၤ. သနာ်က့န့ၣ်ဒီး ခီဖျိလၢဘၣ်ကိၢ်ဘၣ်ဂီၤတၢ်လၢမါဂီၢ်လၢ တူၢ်သံဒီးတူၢ်မူပှဲၤပှဲၤလီၤယလီၤတဲဝဲ. လဲၤလီၤဘျီန့ၣ် လဲၤ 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 လဲၤနၤ ပှၤတလၢထီၣ်တၢ်ချံလီၤန့ၣ်ဒီး ကွၢ်ကၠိဃီၤဝဲဒၣ်တဝီဖးဒိၣ်တဖျၢၣ်လီၤဒီး ပှၤချၢၣ်သးန့ၣ်နၤ ဒ်သိးဝံၤဒီးနီၤ အိၣ်ဒီးချၢၣ်ဖးဒိၣ်တခိၣ်နၤ ပှၤနကွၢ်လီၤဃုညီနီၤ. ပှၤတဘျီန့ၣ်နၤ အဝဲဒုးကဘၣ်လဲၤကးပှၤဒူဖိတဝီလီၤဒီး ဘၣ်ဃးလၢ ပကတဲမးနီၤ ပှၤဒိၣ်ပှၤထူပှၤတီၤမးနီၤ. သနာ်က့ဘၣ်ဃးလၢနီၢ်တယီဘီနၤလၢပျုၤကီၢ်တပၤန့ၣ်နီၤ မ့ၢ်ဝဲဒၣ်ပှၤထူပှၤတီၤတဲဝဲ. လဲၤလီၤလီၤနၤ လဲၤလဲၤလဲၤနၤ ပှၤတုၤဖဲဒူသဝီကတီၢ်ထံးလီၤန့ၣ်နၤ ပှၤအိၣ်ခိးကြဲးအိၣ်သၢဂၤတဲဝဲ. ပှၤအိၣ်ခိးကြဲးသၢဂၤန့ၣ် နီၢ်ဖးဒိၣ်ဖးထီနီၤ ခိၣ်ဆူခိၣ်လၢ်နၤ ပှၤဘၣ်ဒုဘၣ်ဒ့ဂ့ၤမးတဲဝဲ. လဲၤဃီၤဝဲဘူးထီၣ် ဘူးထီၣ်ဘူးထီၣ်နၤ ပှၤသၢဂၤန့ၣ် ဆၢထၢၣ်မၤရီတဲဝဲ. ကွၢ်ဃီၤကၠိတၢ်လၢဖးကဘိၣ်န့ၣ်နၤ ဒီးဖျီၣ်ဖိဒိၣ် နဒၣ်အံၤ အ့ဟ့ၣ် နၤတဂၤအံၤ နဟဲက့ၤလံမနၤ. သးဟဲဒၣ်အံၤဒုး တၢ်ဂ့ၢ်တၢ်ကျိၤဒိၣ်ဒိၣ်မုၢ်မုၢ်တမံၤနၤဖါတံၢ်, နသုတဝီလၢအံၤန့ၣ်နီၤ ပှၤသနာ်က့န့ၣ် မ့ၢ်သ့ၣ်ညါယၤဒီး အဲၣ်ဒိးသံကွၢ်သံဒိးကွၢ်သုတမံၤနၤ. အဲၣ်ဒိးသံကွၢ်သံဒိးဆိပှၤဒုး အိၣ်ခိးပာ်စၢၤဆိနၤ ဖိဒိၣ် အဲၣ်ဒိးသံကွၢ်သံဒိးဆိလၢနၤဟီနၤ. ဒီးသံကွၢ်သံဒိးသးသ့လီၤ ဖါတံၢ်တဲဝဲ. နဟဲလီၤလၢပဒူပတဝီအံၤနီၤ မုၢ်ဂၤဟဲဆၢနၤလဲၣ်. မ့ၢ်နကစၢ်မုၢ်နံၤထီၣ်ဘးနီၤ မ့တမ့ၢ်ဘၣ်န့ၣ် နကစၢ်ဟဲက့ၤယၤဒီး သးမုၢ်နံၤထီၣ်ဘးတမ့ၢ်ဘၣ်နီၤ သးဟဲလၢ ဖုအ့ၣ်သ့ၣ်အတၢ်စိတၢ်ကမီၤလီၤနီၤ. မ့တမ့ၢ်ဖုအ့ၣ်သ့ၣ်တၢ်စိတၢ်ကမီၤလၢသးဟဲတန့ၢ်ဘၣ် ဘၣ်မနုၤအဃိလဲၣ်. သးဟဲဃုဝဲဒၣ်သးမါမ့ၢ်နီၤ သနာ်က့န့ၣ် အပူၤကွံာ်လၢညါန့ၣ် သုထံၣ်မၤဟးက့ၤတွံၢ်ပှၤပိာ်မုၣ်ဒိၣ်နၢ်ဂ့ၤဂ့ၤဖိတဂၤဒီးယၤ အဒိၣ်တၢ်ပိာ်ပၢ်ဒ်န့ၣ်နီၤ ခိၣ်သူခိၣ်လၢ်နီၤ ဘၣ်ဃးလၢဖိၣ်ဃဲဖးကဘိၣ်တဲပျးဝဲ ဒ်သိးနီၢ်တယီဘီအက့ၢ်အဂီၤန့ၣ်မ့ၢ်နီၤ မ့ၢ်ဝဲဒၣ်သံၣ်ခိၣ်ပှၤဒိၣ်ပှၤ ဒ်သိးပှၤကဲဒိၣ်ဖိမုၣ်တဂၤလီၤမ့ၢ်နီၤ. ပှၤတဘျီန့ၣ်နၤ ဖါတံၢ်သၢဂၤန့ၣ် ကွၢ်သးယၢ်ခီ ယၢ်ခီယၢ်ခီနၤ ပှၤတလံၣ်အီၣ်ဒၣ်ပှၤတဲတၢ်တီတီလီၤယ့လီၤနၤ. မတၤနာ်က့ဒ်သိးတဲန့ၣ်ဘၣ်လီၤ ဖိဒိၣ်နီၤ ဘၣ်တနံၤ ဘၣ်ဃးလၢပှၤဒိၣ်ကျိၣ်ဒိၣ်စ့ပှၤထူးပှၤတီၤတဂၤန့ၣ် ဟးက့ၤမူဒၣ်ဒီးအဖိမုၣ်တဂၤ အဖိမုၣ်တဂၤန့ၣ်နီၤ တွံၢ်ဝဲန့ၣ် ဒီးတၢ်ဒီးဟီၣ်ဒီးယၢၤဒီးအ့န့ဒီးဆိၣ်ဒီးထုဒၣ်ဝဲ. သနာ်က့တဲထီၣ်ဝဲဒ်လဲၣ်, နလဲၤအိၣ်လၢဒူလၢခိၣ်န့ၣ်နီၤ နဖှီၣ်သံယာ်ဂီၤ နအီၣ်တအိၣ်အီတအိၣ် နအိၣ်လၢဒဲဃာ်ပြဲးပူၤလီၤ. နကဘၣ်ဖံးအီၣ်မၤအီၣ်တၢ် ဘၣ်ဒၢၣ်ထံဒၢၣ်နိ ဖဲးအီၣ်ဃုာ်ဖဲးအီၣ်သံနးနးကျံၤကျံၤ. အဝဲအံၤနီၤ မိၢ်တပျၢ်လၢၤဘၣ်, မိၢ်အဲၣ်နၤဒီးမိၢ်သူၣ်ကညီၤသးကညီၤနၤလီၤ. သနာ်က့န့ၣ် ဟးက့ၤအိၣ်က့ၤဖဲ နကစၢ်လီၢ်ကစၢ်ကျဲ ကစၢ်ဒူကစၢ်တဝီ ကစၢ်ဟံၣ်ကစၢ်ဃီ ကစၢ်ဒံးပီၤလီၢ်အံၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ. သနာ်က့န့ၣ် ဘၣ်ဃးလၢကမၤအီၣ်တၢ်နးနးကျံၤကျံၤန့ၣ်အိၣ်နီတမံၤလၢၤဘၣ်. မံဂဲၤထီၣ်ဒီးအီၣ်လီၤဒီး သနာ်က့န့ၣ် အဘီၣ်ထဲထဲညါဘၣ်မနုၤအဃိန့ၣ် အိၣ်တမုာ်ဘၣ်လဲၣ်. သနာ်က့နလဲၤကန့ၢ်ဧါ တန့ၢ်ဧါဒုးတဲတဘၣ်ဘၣ် နဖိဒိၣ်တဝဲ. အိၣ်ဃီနီၤ က့ၤတဲကျၢၤဘၣ်တဝီခိၣ်တစဲးဖိတဝဲ. ပှၤတဘျီန့ၣ် ဖါတံၢ်လၢအကျါတဂၤနီၤ ဂဲၤထီၣ်ဝဲဖြီတဝဲ. အိၣ်လီၤကိၣ်လၢတဝီပူၤန့ၣ်တဝဲ. သနာ်က့အိၣ်ခိးဝဲအိၣ်ဒီးဂ့ၤနီၤ ဆီလီၤဝဲဂ့ၤတဂ့ၤန့ၣ်တဝဲ. သနာ်က့ကဘၣ်က့ၤလၢတဝီပူၤန့ၣ်နီၤ ကျဲဒုးဘၢၣ်စၢၤအိၣ်စဲးဝဲတဝဲ. ပှၤတဂၤန့ၣ် က့ၤလီၤဝဲချ့မး နနီၢ်ဒိၣ်နီၢ်ထီဒ်န့ၣ် ဟးမးဆီဆီဆီနီၤ က့ၤလီၤ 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 တုၤဝဲတဝီလီၤမၢ်ဖံဧါ. တကၠိပၢၢ်ထီၣ်ဖုသးပှၢ်တဂၤတဝဲ. ဖုသးပှၢ်တဂၤန့ၣ်နီၤ နီၢ်ဖုတလ့ၤကွံာ်တဝဲ. လီၤဂာ်အီၣ်ဝဲအဘျုးကိးညါ ကိးညါ ကိးညါနီၤ. ပှၤဒိၣ်ပိာ်ခွါဒုးမၤသးနီၢ်ဒိၣ်ယ့ၣ်တဝဲ နီၢ်ဖုတဝဲ. ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ်နၤ ဖံယါဝဲတုၤဝဲဒၣ်ဖဲက့ၤန့ၣ်နၤ. ကွၢ်ဃီၤဝဲပှၤသၢဂၤန့ၣ် ယၢ်ခီယၢ်ခီလီၤန့ၣ်, ဖဲနတဲမ့ၢ်ကီး သုဖိဒိၣ်ဖုလံၤတဂၤယၤဒီး, ဖုလံၤတဂၤအံၤလီၤဖုတဝဲ. ဖုလံၤ နက့ၤဝဲလၢပဒူပတဝီအံၤနီၤ သနာ်က့ဒီး ဖုဒုးဟ့ၣ်နၤခွဲးလီၤဒီး နဝၢ်လီၤကွၢ်ဘၣ်ကန့ၢ်ဧါ. နဝၢ်လီၤမ့ၢ်တန့ၢ်ဘၣ်န့ၣ် နက့ၤစံၣ်တၢ်လီၢ်ခံန့ၣ်ဘၣ်လံမ့ၢ်နီၤ. နဝၢ်လီၤမ့ၢ်န့ၢ်န့ၣ် သနာ်က့ဒီး ဖုကဟ့ၣ်နၤအတၢ်ခွဲးတၢ်ယာ်လီၤတဝဲ. တဘျီန့ၣ်နၤ ဖိၣ်ဃဲဖးကဘိၣ်န့ၣ်နီၤ တုၤလၢနၢ်ဟူထီၣ်ဝဲဒ်န့ၣ်နၤ, ပှၤသၢဂၤန့ၣ် အုၣ်ထီၣ်န့ၢ်အီၤတကါကွၢ်တဝဲ, အုၣ်ထီၣ်န့ၢ်အီၤတကွၢ်လီၤဒီး ဖိၣ်ဃဲဖးကဘိၣ်န့ၣ်ဝးလီၤတဝဲ. ဖိၣ်ဃဲဖးကဘိၣ်န့ၣ်ဝးလီၤဒီးန့ၣ် အတၢ်န့ၢ်ဃဲၤဃဲၤတဝဲ. ဖုသးပှၢ်န့ၣ် ကွၢ်ထံအီၤမူၤနီၢ်လီၤန့ၣ် တဲထီၣ်ကဲအဝဲန့ၣ်လီၤသ့လံနီၤ. ဘၣ်မနုၤအဃိလဲၣ် အဝဲမ့ၢ်တၢ်စိတၢ်ကမီၤဒိၣ်ဒိၣ်မုၢ်တမံၤလီၤနီၤ. ဖိၣ်ဃဲဖးကဘိၣ်န့ၣ်နီၤ လဲၤဝးလီၤဝဲဒၣ်ဒီး တဝီဖျၢၣ်န့ၣ်လီၤ. တဲဝဲဖျီလီၤ တဲဝဲဖျီ ဖျီ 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 ဖျီတၢ်. ပှၤတဖျၢၣ်ဖိနၤ ပှၤမ့ၢ်ဘၣ်တဲနီၤ လူၤကးဝဲပှၤဒူဖိတဝီဖိတဝဲ. ကးဝဲဒ်သိးနီၢ်တယီဘီတဂၤမ့ၢ်နီၤ ခိၣ်သူခိၣ်လၢ်နီၤ က့ၢ်ဂီၤကန့ၣ်ကန့ၣ်တဝဲ. တဲပျးလီၤန့ၣ်နီၤ ပှၤဒူဖိတဝီဒီးသ့ၣ်ညါလီၤယ့ၣ်နီၤ တကးဒံးပှၤတဲပျးဝဲဘၣ်ဃးလၢပှၤဒိၣ်ပှၤထူးပှၤတီၤတဂၤန့ၣ်မ့ၢ်နီၤ ဟဲက့ၤမူၤဝဲဒၣ် ပကတဲမးဖိမုၣ်ဒီးဟီၣ်တယၢၤတဂၤန့ၣ်. တဲပျးဝဲဒ်နီၢ်န့ၣ်နၤ ပှၤဒူဖိတဝီသ့ၣ်တဖၣ်တဲပျးအီၤန့ၣ်နီၤ ကဘၣ်လဲၤဖဲန့ၣ်ဖဲန့ၣ်နီၤ လဲၤကၢ်စီ လဲၤကၢ်စီ လဲၤကၢ်စီနၤ ပှၤတဝီဒိၣ်လီၤယ့ၣ်တဝဲ. တဝီဒိၣ်ဒ်န့ၣ်လီၤဒီး ကဘၣ်လဲၤကၢ်စီန့ၣ် ဘၢၣ်စၢၤအိၣ်တစဲးဝဲနီၤ. တဖျၢၣ်ဖိနၤ ဘူးထီၣ်ဘူးလီၤလၢချၢၣ်ဖးဒိၣ်တခိၣ်န့ၣ်ခီၣ်ထံးတဝဲ. ဘူးထီၣ်ဘူးလီၤဖဲချၢၣ်ဖးဒိၣ်တခိၣ်န့ၣ်ခီၣ်ထံးလီၤန့ၣ် အိၣ်ဒီးဟံၣ်ဒိၣ်ကျိၤသွါဖျၢၣ်တဝဲ. ပှၤပျဲၢ်ဘီၣ်လဲၤလဲၤနၤဧၢတဝဲ. ဆီလီၤမးတဂၤ တဂၤတဂၤနီၤ. ပှၤကၠီၤဒီးဘီအိၣ်ကၠီၤဒီးနးအိၣ်တဝဲ. ပှၤဖိၣ်ဃဲဖးကဘိၣ်န့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤတဘျီန့ၣ်နၤ နၢ်ဟူထီၣ်ဝဲလၢဟံၣ်ပူၤန့ၣ်ဒီး တၢ်ကိးပသူသီၣ်ထီၣ်ဝဲတခါ ပိာ်မုၣ်ဖိကလုၢ်တဝဲ. ယကၠီဟ့ၣ်လံ ပျၢ်ယၤ ပျၢ်ယၤ, သုကၢတံၢ်ယၤယၤအံၤ ယအိၣ်တမုာ်လၢၤဘၣ်မ့ၢ်နီၤ, သနာ်က့ဘၣ်မနုၤဃိလဲၣ် သုကဘၣ်ကိးယၤန့ၣ်, သးကၠီဟ့ၣ်လံနၤ. တဘျီန့ၣ်နၤ အမိၢ်ဒီးပၢ်နီၤ အပုၢ်ဝဲၢ်ဒီးအပျဲၢ်ဘီၣ်သ့ၣ်တဖၣ်န့ၣ် တဲဝဲကွၢ်လီၤန့ၣ် ထံၣ်ဝဲဖိၣ်ဃဲဖးကဘိၣ်န့ၣ်နၤ, ဝံၣ်ဖိၣ်ဃဲဖးကဘိၣ်န့ၣ် နၢ်ဟူထီၣ်ဝဲဒ်န့ၣ်လီၤ ပတုာ်မၤခရူၣ်နၤ. တဘျီန့ၣ်နၤ အပၢ်န့ၣ်အိၣ်လၢဟံၣ်ပူၤန့ၣ်နီၤ ကွၢ်လီၤကၠိတၢ်ဃဲနၤ. ကဲ အဝဲအံၤန့ၣ် ဘၣ်ဃးလၢပှၤတဂၤအံၤ သုတီၢ်သံက့ၤအီၤဒီးနီၣ်က့ၤက့ၤအီၤလၢဒူဃၢၤတဝီဃၢၤနီၤ, သနာ်က့န့ၣ် ပျဲနုာ်လီၤဖဲတဝီပူၤတဂ့ၤ. အလၢ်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  ပှၤအိၣ်ခိးကြဲးသ့ၣ်တဖၣ်အံၤဒီး သးတဲအီၤလံဒီးဖုသးပှၢ်တဂၤန့ၣ်, ပှၤတမှံတပျီပှၤလီၤတူၢ်လီၤဆီ မ့ၢ်ဟဲဝဲလီၤဖဲတဝီအံၤနီၤ ဒုးနုာ်လီၤတဂ့ၤန့ၣ် တဲတ့ၢ်အဝဲသ့ၣ်လံန့ၣ် ပှၤတကနၣ်အံၤကလုၢ်ဘၣ်ဒံးနၤ. အဝဲတမ့ၢ်ပှၤဂ့ၤပှၤဝါဝါ ပှၤအၢပှၤသီ တဲထီၣ်ဝဲဒ်န့ၣ်လီၤနၤ. ပှၤတဘျီန့ၣ်နၤ ဖိၣ်ဃဲဖးကဘိၣ်န့ၣ်ဒီး တၢ်သ့တၢ်ဘၣ်ဒုး ဘၣ်ဃးလၢပျုၤတပၤဒုးအိၣ်ဝဲဒၣ်ဖဲဖုအ့သ့းဒီတဘ့ၣ်လီၤတဝဲ. ပှၤထုးထီၣ်ဒီးဒီလီၤန့ၣ်နၤ ပှၤဒုးလိာ်သးဒီး ပကတဲမးနီၤ အဝဲဒၣ်ပှၤဒိၣ်ကျိၣ်ဒိၣ်စ့တဂၤန့ၣ်နီၤ ပှၤထူးပှၤတီၤတဂၤန့ၣ် ပကတဲမးနီၤ အပျဲၢ်ဘီၣ်လံတဝဲ. ပှၤတဘျီန့ၣ်နၤ နၤကျီယၤကျီ နၤကျီယၤကျီနၤ ဝံၣ်ဖိၣ်ဃဲဖးကဘိၣ်န့ၣ် ပှၤကျီဝဲတဲာ်သွံၣ်ကထြီမးယဲလီၤတဝဲ. ပှၤပှၤကညီဖျဲၣ်ပှၤကညီချံလီၤယဲတဝဲ. ပှၤဘၣ်ဃးလၢဒီတဘ့ၣ်န့ၣ်ဒီး ကျီဝဲဒၣ်ပှၤထူးပှၤတီၤပျဲၢ်သ့ၣ်တဖၣ်န့ၣ်နၤ ပှၤဝံလီၤမးတဒုတဒုတဒုဒီးယဲလီၤတဝဲ. ပှၤဒ်ယံၤန့ၣ် ဒ်ချံထီၣ်လီၤ ဒီတဘ့ၣ်နီၤ နီၢ်ကီၢ်န့ၣ်နၤ ပှၤဖိၣ်ဃဲဖးကဘိၣ်န့ၣ် တလိၣ်ကျီဝဲလၢၤဘၣ်လီၤ. ဖိၣ်ဃဲဖးကဘိၣ်န့ၣ်နီၤ ကဘၣ်မၤဝဲကွဲးဒ်လဲၣ်န့ၣ် ဒီတဘ့ၣ်န့ၣ်နီၤ ဖုအ့သ့းဒီတဘ့ၣ်န့ၣ် တၢ်ပျးအီၤလီၤတဝဲ. တၢ်ပျးအီၤန့ၣ်နၤ ပှၤတဖျၢၣ်ဝဲဒီတဘ့ၣ်န့ၣ်နၤ ကပီၤထီၣ်ဝဲမျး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  ကျီဝဲပကတဲမးနီၤ ပှၤသ့ၣ်တဖၣ်န့ၣ်နၤ ပှ့ၤဒီးသံတသံဘၣ်တဝဲ. ဘၣ်ဒိဘၣ်ထံးနီၤ ဘၣ်တထံၣ်န့ၣ် ဟိးထီၣ်န့ၢ်လီၤတဝဲ. ဝံၤလီၤဖဲန့ၣ် မုၢ်လိၣ်ကိးနီၤ ဖီၣ်လီၤစုဖီၣ်လီၤခီၣ်နီၤ ဖီၣ်လီၤလိၤနီၤတဝဲ. တဖျၢၣ်ဝဲလီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဝဲ ဖိၣ်ဃဲဖးကဘိၣ်န့ၣ်နီၤ မၤနၢၤက့ၤတၢ်န့ၣ်လီၤတဝဲ. တုၤလၢဖိၣ်ဃဲဖးကဘိၣ်မၤနၢၤတၢ်လီၤန့ၣ်နၤ ပှၤတဘျီန့ၣ်နၤ ပှၤဒိၣ်ကျိၣ်ဒိၣ်စ့ပှၤထူးပှၤတီၤတဂၤန့ၣ်နီၤ မၤတၢ်တဘၣ်နီတကၠိၢ်လီၤနၤ. တဖျၢၣ်ဖိလီၤနၤ နၢ်ဟူထီၣ်လၢပှၤသးပှၢ်ဒီး ပှၤသၢဂၤဖဲအိၣ်ခိးကြဲးခိၣ်ထီးန့ၣ်တဝဲ. တဘျီန့ၣ်နီၤ ဟဲလီၤ ဘူးထီၣ်ဘူးလီၤလၢပှၤဒိၣ်ကျိၣ်စ့ဟံၣ်ခီၣ်ထံးန့ၣ်နီၤ ကိးကၠိဒၣ်ဖိၣ်ဃဲဖးကဘိၣ်တဝဲ. ဒီးဖျီၣ်ဖုလံ အိၣ်ခိးအိၣ်ခိး စီၤသူၣ်စီၤသး စီၤသူၣ်စီၤသးနီၤ ပှၤနတၢ်အံၤနတၢ်စိတၢ်ကမီၤတၢ်သ့တၢ်ဘၣ်ဂၤအံၤန့ၣ် အဝဲဒီးဖးဆူညါနီၤ ပဒူပတဝီအံၤဒ်လီၤ. သနာ်က့န့ၣ် ဝံသးစူၤနီၤ ဝံသးစူၤသးစူၤ ပသူၣ်ပသးဒီးမၤနၢ်စံၣ်နၢ်စူၤကီသးတဂ့ၤနီၤ. တၢ်ဂ့ၢ်တၢ်ကျိၤဝဲအံၤ ဖုသ့ၣ်ညါလံ. ကဲ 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 အဝဲဒီးတၢ်လံၤမုၣ်တၢ်လံၤခွါ အဝဲဒီးမၤတဘၣ်ဘၣ်. နဖိမုၣ်ဖဲနကၢတံၢ်အီၤတဂၤန့ၣ် ပျၢ်က့ၤအီၤတက့ၢ်. သနာ်က့ဒီးနီၤ မ့ၢ်ဝဲတၢ်ဘူၣ်တၢ်ကၢ် တၢ်ဟဲဝံလီၤဃုာ်ဝဲဒၣ်ဒီးတၢ်လံၤဖိတဂၤအံၤလီၤ. အဝဲဒီးတချုးလၢ နဖိမုၣ်န့ၣ်နီၤ နတပျဲအီၤဒံးဘၣ်န့ၣ် အဲၣ်ဒိးတဲကွၢ်နၤတၢ်တမံၤတဝဲ. တဘျီန့ၣ်ဒၣ် ဖုသးပှၢ်န့ၣ် တဲထီၣ်မုာ်ဒီးယံၤနီၤ ဃ့ဝံသးစူၤဝဲဖိၣ်ဃဲဖးကဘူၣ်လီၤ လဲၤထီၣ်အိၣ်သကိးဝဲဒၣ်. ပကတဲမးနီၤ နီၢ်တယီဘီန့ၣ်လၢပှၤကၢတံၢ်အီၤ တဲဝဲဒၣ်နီၤ ဟူးဂဲၤတန့ၢ်ဘၣ်နၤ တဖျဲအါလိာ်နၤ. ဖိၣ်ဃဲဖးကဘူၣ်န့ၣ်နၤ တဲထီၣ်ဝဲဒၣ် ပကတဲမးနီၤ အဝဲဒၣ် မါပကတဲမးနီၤ နီၢ်တယီဘီအမိၢ်အပၢ်လၢပျုၤတက့ၢ်န့ၣ်မးနီၤ တဲထီၣ်တမ့ၢ်ဘၣ်နၤ ဃ့လီၤက့ၤတၢ်ပိာ်မုၣ်တဂၤအံၤမးနီၤ ဃ့လီၤက့ၤတၢ်ပိာ်မုၣ်တဂၤအံၤနီၤ ဖိၣ်ဃဲန့ၣ်တဲထီၣ်ဝဲဒ်န့ၣ်နီၤဒီး ပှၤမၤဂၤအိၣ်ဒီးဟဲယ့ၣ်ကၠီဒီးဒီတဘ့ၣ်န့ၣ်နီၤ တဲထီၣ်ဝဲဒ်န့ၣ်လီၤန့ၣ်နၤ ဖုသးပှၢ်န့ၣ် တဲထီၣ်ဝဲဒီးယံၤ ပှၤမၤတဘၣ်ဘၣ်နၤ ပှၤထူးပှၤတီၤ သုဒီမုၢ်ဝၤခဲအံၤနီၤ မၤဆူးမၤဆါလီၤသုဖိမုၣ်တဂၤတဂ့ၤနီၤ ဃ့လီၤက့ၤတဘျီ တဘျီန့ၣ်နၤ ပှၤထူးပှၤတီၤန့ၣ် ဃ့လီၤက့ၤဝဲဖိမုၣ်လီၤတဝဲ ဃ့လီၤက့ၤဝဲဖိမုၣ်တၢ်ဝံၤလၢာ်လီၤန့ၣ် နီၢ်တယီဘီန့ၣ်နၤ ကွၢ်နီၣ်ဝဲအဝၤဘၣ်န့ၣ်န့ၣ်နီၤ အကလၤန့ၣ် လူၤဖီၣ်ဟုဝဲဒၣ်အဝၤလီၤ. ဖီၣ်ဟုဝဲအဝၤန့ၣ် ဒီးဟီၣ်ဒီးယၢၤဒီးမဲာ်ထံမဲာ်နိနီၤ ပှၤဟီၣ်ဒုးဟီၣ်ဟံးသးဟီၣ်တပှၢ်နၤတဝဲ. ခဲန့ၣ်နၤ ဖိၣ်ဃဲဖးကဘူၣ်န့ၣ်နီၤ က့ၤဆီၣ်က့ၤဝဲအမါဒ်န့ၣ်လီၤန့ၣ်နီၤ တဖျဲအါဝဲနၤ ဖုသးပှၢ်တဲဘၣ်ကဲ ကဲ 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 အဝဲတၢ်ဂ့ၢ်တၢ်ကျိၤဝဲယသ့ၣ်ညါလံ ယသ့ၣ်ညါလီၤ တၢ်ဂ့ၢ်တၢ်ကျိၤလဲၤသးဒ်အံၤ ဖုတဂၤန့ၣ်သ့ၣ်ညါဝဲခဲလၢာ်လီၤနီၤ အိၣ်ဖဲတဝီန့ၣ် မ့ၢ်ဝဲတဝီခိၣ်တဂၤလီၤ. ဘၣ်မနုၤအဃိလဲၣ် ဘၣ်ဃးလၢ နီၢ်တယီဘီတဂၤအံၤနီၤ လၢပျုၤတက့ၢ်န့ၣ် ပူၤကွံာ်လၢညါဘၣ်ထွဲဒီးဖိၣ်ဃဲတဘျီလံမးနီၤ. ဘၣ်ထွဲဒီးဖိၣ်ဃဲတဘျီ သနာ်က့ဒီးခဲအံၤလီၤန့ၣ်နၤ ဘၣ်ထွဲဒီးတဝဲ ဘၣ်ထွဲလီၤန့ၣ် အဝဲအံၤ ပတြီတသ့လၢၤဘၣ်မးနီၤ. သနာ်က့ဒီးဟဲလီၤဒၣ်အံၤ မ့မ့ၢ်ပှၤမုၢ်ဆ့ၣ်မုၢ်ဂီၤနီၤ ပှၤယိယိဖိန့ၣ် အဝဲန့ၣ် ပှၤဟဲလီၤတန့ၢ်ကရီဘၣ်. ပတဝီအံၤအိၣ်ဒၣ်ခံက့မးနီၤ. တၢ်တက့ၢ်အံၤ အိၣ်မုာ်ဆိးပၢၤဘၣ်လီၤနီၤ. ဂဲၤအီၣ်ဂဲၤအီဘၣ်ပျံၤဘၣ်ဖုးတၢ်ဒုးတအိၣ်နီတမံၤဘၣ်. သနာ်က့လၢဝဲတက့ၢ်န့ၣ်နီၤ အဝဲအိၣ်ဒီးကျဲမ့ၣ်အူတဘိတဝဲ. ကျဲမ့ၣ်အူတဘိန့ၣ်နီၤ အဝဲအိၣ်တဲာ်ဝဲဒၣ်တဝီခံဖျၢၣ်ကဆိးအံၤ လၢဝၣ်တပၤန့ၣ် ဘၣ်ဃးလၢပှၤသံမ့ၢ်ဂ့ၤနီၤ ဘၣ်ဃးလၢပှၤကဘၣ်တူၢ်ဝဲတၢ်ဒဲးဒိးတၢ်ဒဲးဘးသ့ၣ်တဖၣ်န့ၣ် ကဘၣ်က့ၤဝဲဖဲန့ၣ်တက့ၢ်. ပှၤကညီလၢမၤဝဲတၢ်ဂ့ၤတၢ်ဝါနီၤ တၢ်အၢ တၢ်ဂ့ၤတၢ်ဝါနီၤ တမၤတၢ်အၢတၢ်သီနီတဘျီဘၣ် အိၣ်မူအိၣ်ဂ့ၤအိၣ်ဝါန့ၣ် ကဘၣ်က့ၤအိၣ်ဝဲဖဲတၢ်လီၢ်တက့ၢ်အံၤ. အိၣ်မုာ်ဆိးပၢၤဘၣ်လီၤ ပကတဲာ်ကတီၤန့ၢ်ဘၣ်ဃးလၢအဝဲသ့ၣ်ဟံၣ်ဃီန့ၣ်လၢလၢပှဲၤပှဲၤလီၤ. သနာ်က့လၢန့ၣ်တက့ၢ်န့ၣ် ဘၣ်တၢ်မၢနာ်အီၤနီၤ ဘၣ်တၢ်တီအီၤ ဘၣ်က့ၤတူၢ်ဝဲတၢ်ဒဲးဘးဖဲန့ၣ် စုမဲာ်ကဲၤမဲာ်လီၤ. ခဲကိးနသုမ့ၢ်က့ၤကျဲန့ၣ် သုက့ၤကျဲဖဲတဘိန့ၣ် တဘၣ်လီၤဘၣ်. နသုကဘၣ်က့ၤကျဲက့ၤလၢတဘိနီၤ နသုကထံၣ်ဝဲဘၣ်ဃးလၢပှၤတူၢ်ဝဲတၢ်ဒဲးဘးသ့ၣ်တဖၣ်န့ၣ်လီၤ. ကဲ ပှၤဒိၣ်ကျိၣ်ဒိၣ်စ့နီၤ သုဒီမုၢ်ဝၤခဲအံၤ နသုဖိသုလံၤန့ၣ်အိၣ်ထီၣ်က့ၤ သနာ်က့ဒီး ဘၣ်ဃးလၢ တၢ်ပိာ်မုၣ်ဖိတဂၤအံၤ ဘၣ်ထွဲတၢ်ဒီး တၢ်လံၤဖိတဂၤအံၤနီၤ ဟ့ၣ်လီၤက့ၤအီၤ တဘၣ်မၤဆူးမၤကၠီလီၤတဂ့ၤ, က့ၤအိၣ်က့ၤဝဲကဲထီၣ်ဝဲပှၤဒုလၢခိၣ်ဖိန့ၣ်နီၤ. သနာ်က့ဒီးအိၣ်ထီၣ်ဒီးအဖိဝၤလံနီၤ သနာ်က့န့ၣ် ပတြီတသ့လၢၤဘၣ်. ဟဲန့ၣ်ဘျီန့ၣ်နၤ ပှၤနီၢ်ကီၢ်န့ၣ်နီၤ ပှၤဒိၣ်ကျိၣ်ဒိၣ်စ့တဂၤန့ၣ်နီၤ ဘၣ်ဃးလၢဒီမါဝၤခံဂၤန့ၣ် အဲၣ်ဒိးမၤဆူၣ်မၤကိးဖိမုၣ်လဲၤလိာ်မၤဝဲတန့ၢ်ဘၣ်. ဘၣ်မနုၤအဃိလဲၣ် ခီဖျိလၢတၢ်သံတၢ်ဘၣ်နီၤ ဖုအံၤသံးလၢတၢ်စိတၢ်ကမီၤဒိၣ်ဒိၣ်တဂၤန့ၣ် ဟ့ၣ်လီၤဖိၣ်ဃဲဒီတဘ့ၣ်န့ၣ်အဃိန့ၣ် ဖိၣ်ဃဲန့ၣ် တၢ်စိတၢ်ကမီၤအိၣ်ဖဲလၢပှဲၤလီၤနီၤ. တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ တနံၤဃီဃီန့ၣ်ဒၣ် ဖိၣ်ဃဲဖးကဘိၣ်နီၤ စံးဘျုးစံးဖှိၣ်ဝဲဖုသးပှၢ်တဂၤန့ၣ် တကးဒံးဘၣ်နီၤ စံးဘျုးစံးဖှိၣ်ဝဲဒၣ်ပှၤဒူဖိတဝီဖိ ဃ့ဝံသးစူၤက့ၤပှၤကညီလၢဘၣ်ဒိသ့ၣ်တဖၣ်န့ၣ်မ့ၢ်နီၤ. သနာ်က့န့ၣ် ခီဖျိလၢသးသူၣ်ဒိၣ်သးဖျိးဘၣ်ဒီး သး ပကတဲမးနီၤ ကျီဘၣ်သုယံၤ အနီၢ်ကီၢ်ဒီးသးဒီသဒၢလီၤသးကစၢ်သးလီၤ. သးမ့ၢ်ဒီသဒၢလီၤသးကစၢ်သးဘၣ်ဒီး သုကမၤသးယံၤနီၤ အဃိန့ၣ် ပကဘၣ်ဒီသဒၢလီၤကစၢ်သးလီၤ. ခဲန့ၣ်နၤ ဖုသးပှၢ်တဲထီၣ်ကဲ အဝဲဖုလံ တၢ်တဘိဒုးနက့ၤတန့ၢ်လၢၤဘၣ်မ့ၢ်နီၤ. သနာ်က့န့ၣ် နကဘၣ်က့ၤက့ၤလံတဘိအံၤနီၤ. ခီတလၢက့ၤတဝီခိၣ်ဝၣ်ခီန့ၣ် သနာ်က့န့ၣ် က့ၤလိၤလိၤန့ၣ် သနာ်က့န့ၣ် နကထံၣ်ပူၤနၢကျဲလီၤမ့ၢ်နီၤ. ခဲန့ၣ်ဘျီလံနၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ နီၢ်တယီဘီတဂၤန့ၣ် သူၣ်ခုသးခုဝဲဒၣ်မးနၤ ဖီလီၤသးစုဒီးဖိၣ်ဃဲဖးကဘိၣ်န့ၣ်နီၤ ထူလီၤခိၣ်န့ၣ် က့ၤထီၣ်ဝဲလၢမုၢ်ထီၣ်တခီလီၤ တဲဝဲနီၤ. က့ၤလီၤတဘျီန့ၣ် တဲဝဲက့ၤ က့ၤ က့ၤ က့ၤတၢ်တဝီဒိၣ်တဝီထီယဲၢ် တဲဝဲ က့ၤတလၢထီၣ်က့ၤဝဲဒၣ်တဝီဖျၢၣ်န့ၣ်ဘျီန့ၣ်နၤ ခီက့ၤဝဲလၢမုၢ်နၤခီ တဲဝဲပှၤတဘျီန့ၣ်နၤ ဖိၣ်ဃဲဖးကဘိၣ်န့ၣ်နၤ ကွၢ်ဝဲဒၣ်လီၢ်ခံန့ၣ် မုၢ်ဆါခီတဲဝဲ ကွၢ်လၢမဲာ်ညါန့ၣ်နီၤ ကက့ၤဝဲလိၤလိၤန့ၣ် တဲဝဲဒၣ်မုၢ်နၤခီ တဲဝဲ အပှၤသံကွၢ်သံဒိးထီၣ်ဝဲဒၣ်အမါနီၢ်တယီဘီန့ၣ် ဒီးဖျီၣ်ဒ့မုၢ်တၢ်အံၤ လၢနတဝီတပၤဒီးမုၢ်ဆါခီ ကဘၣ်က့ၤကဒါလိၤလိၤဒီးမုၢ်နၤခီတယၤတဘၣ်လဲၣ်နၤ အလၤက့ၤဟီက့ၤဟီကၠီသးက့ၤဘၣ် တၢ်တၢ်လီၤတဘၣ်နီတမံၤဘၣ်တဲဝဲ ကဲ မ့မ့ၢ်ဒ်န့ၣ်နီၤ နက့ၤမ့ၢ်တဘၣ်ဒီးပိာ်သးခံတဲဝဲ တဘျီန့ၣ် ဖိၣ်ဃဲဖးကဘိၣ်န့ၣ်နီၤ ကဘၣ်ပိာ်က့ၤဝဲဒၣ်အမါနီၢ်တယီဘီခံလီၤတဲဝဲ တဘျီန့ၣ်နၤ က့ၤ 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 တလၢထီၣ်က့ၤဝဲတၢ်ကပီၤလီၤန့ၣ် ခီလီၤလၢတၢ်ခံးလီၤတဲဝဲ တၢ်ခံးနာ်က့သ့ၣ်န့ၣ်နီၤ လီၤဂာ်တၢ်ဒွဲၣ်ကပီၤဝဲသ့ၣ်မ့ၣ်အူကတၢၢ်တၢၢ်လီၤတဝဲ, အနီၢ်ကီၢ်န့ၣ်နီၤ မ့ၢ်ဝဲဒၣ်ဖုအ့သံးတပၤန့ၣ် တၢ်စိတၢ်ကမီၤလီၤတဝဲ. က့ၤလီၤ တဲဝဲက့ၤက့ၤက့ၤတဘျီန့ၣ်နၤ ထံၣ်ကၠိဝဲတဝီဖျၢၣ်တဝဲ. ထံၣ်ကၠိဝဲတဝီဖျၢၣ်န့ၣ်နၤ လီၤဂာ်တၢ်ကိးပသူတၢ်ကိးပတီၤနီၤ လီၤဂာ်တၢ်ဆိတၢ်တၢ်ဃါတၢ်တဝဲ. အ့ဟ့ တၢ်ဂၤထံၣ်တဘၣ်လဲၣ်နၤ, ပှၤတဘျီန့ၣ်နၤ ပိာ်ထီၣ်ဝဲကျဲနီၤ ပိာ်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 ဒီး ပိာ်ထီၣ်ဝဲကျဲတဘိန့ၣ် တဲဝဲတၢ်ဘူးထီၣ်ဘူးလီၤလၢတဝီဖျၢၣ်နီၤ ကျဲတဘိန့ၣ်က့ၤနုာ်လီၤဖဲတဝီပူၤလံယလီၤဝဲ. အလၤဒ်မုၢ်တၢ်ဟဲကလိညါဒီးကျဲဘၣ်နၤ, ကျဲဘၣ်လီၤ ကျဲဘၣ်လီၤ ပျံၤတၢ်ဖုးတၢ်တဂ့ၤ ကၠီသးသ့ၣ်ညါလီၤတဝဲ. သနာ်က့န့ၣ်နီၤ နတဟဲဘၣ်နီတဘျီဘၣ် နတဟးက့ၤဘၣ်နီတဘျီဘၣ်. အဃိန့ၣ်နီၤ တၢ်မၤသးနၤအံၤ နကွၢ်ဝဲတၢ်ကလီၤတူၢ်လီၤဆီလီၤ. မ့မ့ၢ်ဒ်မုၢ်တဂၤအဂီၢ်န့ၣ်နီၤ တဘၣ်နီတမံၤဘၣ်တဝဲ. က့ၤလီၤလီၤ တဲဝဲက့ၤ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 တလၢထီၣ်ဝဲ ကျဲလီၤန့ၣ် ခီလီၤဖဲတဝီပူၤန့ၣ်လီၤနီၤ. တုၤလီၤဖဲတဝီလီၤန့ၣ် အအိၣ်အံၤဒီးထံၣ်ဝဲပှၤသ့ၣ်တဖၣ်ဘၣ်တွံၢ်တၢ်ဘၣ်ယီၤတၢ်ဒ်သိးပှၤမၢအီၣ်ကျီၢ်မၢအီၣ်ပနၢ်တဝဲ. ပှ့ၤပှၤသ့ၣ်တဖၣ်နီၣ်ဖးဒိၣ်ဖးထီ တဂၤဂၤမဲာ်သီမၤဂီၤအိၣ်တဝဲ. တၢ်ကွၢ်ထံၣ်အဝဲသ့ၣ်ဒ်န့ၣ်လီၤ ဒီးတၢ်တမၤဝဲသ့ၣ်နီတမံၤဘၣ်နၤ. ပှၤဖိၣ်ဃဲဖးကဘိၣ်ဒီးအိၣ်လၢသးဝဲဒီး ဆိကမိၣ်ဝဲတဖိယၤဒုးသးကပၢၤထီၣ်ယလီၤနၤ. သနာ်က့န့ၣ်နီၤ တၢ်မၢတၢ်န့ၣ်မၢလၢကျိၤလီၤ. တၢ်ဃါတၢ်န့ၣ်ဃါလၢကျိၤလီၤ. တၢ်ဆိတၢ်ထုတၢ် တၢ်တီၢ်ပှၤပျိၢ်နီၤ တၢ်ဖျ့ပှၤညီဒီးပျံၤသ့ၣ်တဖၣ်န့ၣ် လၢကစၢ်ကျိၤကစၢ်ကျါလီၤဝဲ. က့ၤလီၤလီၤ တဲဝဲက့ၤက့ၤက့ၤနီၤ တဘျီန့ၣ်နၤ နၢ်ဟူထီၣ်ဝဲလၢတၢ်ကလုၢ်သီၣ်ထီၣ်တခါတဝဲ. အၢ ဖုလံ အၢ ဖုလံ ပှၤတဘျီန့ၣ်နၤ ကွၢ်ကၠိဃီၤဝဲန့ၣ် တဲဝဲဒၣ်န့ၢ်ဒၣ်လၢဟံၣ်ဖးဒိၣ်ဖျၢၣ်န့ၣ် ဖီခိၣ်န့ၣ်နၤ မၤသးမ့ၣ်အူကပီၤကပြုၢ်ပာ်လီၤယလီၤနီၤ. ထံၣ်ဝဲမတၤလဲၣ်န့ၣ် ဖိၣ်ဃဲဖးကဘိၣ်န့ၣ်နၤ ကိးပူၤအီၣ်မဲာ်ခံကျိထီၣ်မးယလီၤဝဲ. ထံၣ်ဝဲဒၣ်လၢအဖုတဝဲ ဟၢ ဒီးဖျီၣ်ဖုနၤတမ့ၢ်ယၤနၤ ဖုလံၤဖုလီၤ ဟဲထီၣ်ဟဲထီၣ်နၤ တချုးနက့ၤဒိၣ်န့ၣ်နီၤ ဟဲအိၣ်တကိးကၠိဖုနီၣ်တဲတီဖိတဝဲ. ပှၢ်တဘျီန့ၣ်နၤ ပှၤဖိၣ်ဃဲဖးကဘိၣ်နီၤ ထံၣ်ဝဲဖုတဂၤဒ်လဲၣ်ဃီလဲၣ် ဟဲက့ၤအိၣ်ထီၣ်တၢ်က့ၤသူလၢနီၤ လီၤဂာ်ဒ်သိးဝဲအိၣ်ကျီၢ်ကျဲဒီးအံၤ ဒ်သိးပှၤမၢအီၣ်ပှၤညီ ဒ်သိးပှၤဘၣ်က့ၤတူၢ်ဝဲတၢ်ဒဲးဘးတခါဒီးယလီၤမးနီၤ. ခဲန့ၣ်ဘျီန့ၣ်နၤ တဖျၢၣ်ဖိနၤ ပှၤနီၣ်ဖးဒိၣ်မဲာ်သၣ်ချံဂီၤအူတဲဝဲဒၣ် ဟဲဝဲဒၣ်ခံဂၤနီၤ ဟဲကၠီၤဒီးဘီထးဂီၤအူဂၤဘ့ၣ်ဘ့ၣ်တဝဲ ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ ကဲကဲအံၤ နဖုမၢလီၤနၤဒီး လဲၤထီၣ်အိၣ်တကိးနဖုဒီး လၢဟံၣ်ဖျၢၣ်အံၤ နဖုမ့ၢ်ဟဲပိာ်ကၠိနသုဒီး သနာ်က့ဒီးတဲအါတဲပိၢ်တၢ်တဂ့ၤ ပိာ်လီၤပခံတဝဲ. တဘျီန့ၣ် နီၣ်တယီဘီတဂၤန့ၣ်နၤ ပိာ်ထီၣ်ဝဲဒၣ်ပကတဲဘၣ်နီၤ ဒီးအဝၤဖးကဘိၣ်တဝဲ ပိာ်ထီၣ်ဝဲပှၤခံဂၤခံထီၣ်န့ၣ် က့ၤတုၤဝဲဒၣ်ဖဲဟံၣ်ခီၣ်ထံးန့ၣ်ဃဲတဝဲ. တဘျီန့ၣ်နၤ ပှၤခံဂၤန့ၣ် တဲထီၣ်က့ၤဝဲသ့ၣ်အံၤ လဲၤထီၣ်ဖဲဟံၣ်ပူၤအံၤဒီး နကတိၢ်နီၣ်နဖုလီၤ ဖိဒိၣ်တဝဲ. တဘျီန့ၣ် ဖိၣ်ဃဲဖးကဘိၣ်ဒီးအမါန့ၣ် ဖီၣ်သးစုလီၤန့ၣ် လဲၤထီၣ်ဝဲဟံၣ်ပူၤနီၤ လဲၤထီၣ်ဝဲကိညီ ကိညီကိညီလီၤန့ၣ် တဲဝဲဒၣ် တုၤဝဲဒၣ်လၢအဖုအိၣ်န့ၣ်နီၤ ပှၢ်အဖုလီၢ်မံလီၢ်ဒါဂ့ၤရၣ်တဝဲ. ပှၢ်မ့ၢ်ကဒ့ၣ်ထူဧါ ကဒ့ၣ်စ့ဧါဒုးတဲတဘၣ်ဘၣ် တဲဝဲသနာ်က့န့ၣ်နၤ ပှၢ်ဘၣ်ဃးဒီးတၢ်အီၣ်တၢ်အီဒုးလၢလၢပှဲၤပှဲၤတဝဲ. သနာ်က့န့ၣ်နီၤ အဖုန့ၣ် ဖဲဆ့ၣ်နီၤအီထံချီအဆၢကတီၢ်န့ၣ်မ့ၢ်နီၤ သနာ်က့န့ၣ် တဲဝဲထံချီလီၤဆံၣ် ထံချီလီၤဆံၣ်လီၤန့ၣ်နၤ ပှၢ်တဖျၢၣ်ဖိကိးထီၣ်ဝဲဒ်လဲၣ်. သိ နဟဲထွါကစီက့ၤဝဲဒၣ်သးထံချီလီၤဆံၣ်ဂၤဒ်နၤ တကးဒံးဘၣ် ထွါကစီဝဲဒၣ်ထံချီလီၤဆံၣ်တခါမ့ၢ်ဝံၤလီၤန့ၣ် ဟဲပာ်လီၤန့ၢ်သးလံၤခွါဒီးသးလံၤမုၣ်ထံချီဒံးတဝဲ ထံချီဆၢဖိမတၤဖိမ့ၢ်နီၤ. တဘျီန့ၣ်နၤ ပှၢ်ဟဲထီၣ်တဂၤ တဲဝဲ ဟဲထီၣ်တဂၤန့ၣ် အသးပှၢ်တယွဲၢ်ဃီဒီးဖုဒီးယလီၤ တဲဝဲ. ကွၢ်ထံကွၢ်ဆးဝဲမူးမူးနီၢ်နီၢ်န့ၣ် အ့ဟ့ ဒီးလီၤကမၢကမၣ်ဘၣ်ဒီးယလီၤ တဲဝဲ. တမ့ၢ်ပှၤဂုၤပှၤဂၤနီတဂၤဘၣ်နီၤ မ့ၢ်ဝဲဒၣ်အဖုအီၤတကိးဂၤန့ၣ်လီၤ တဲဝဲ. ကဘၣ်က့ၤကဲန့ၢ်က့ၤဝဲအဖုပျဲၢ်ဖဲန့ၣ် ဘၣ်မနုၤအဃိလဲၣ်နီၤ မ့ၢ်တၢ်ဒဲးဘးအိၣ်ဒီး ဖိၣ်ဃဲဖးကဘိၣ်ဖုဒ်လဲၣ်ဒုးတဲတဘၣ်ဘၣ် တဲဝဲ. ပှၢ်ဟဲထီၣ်ဘၣ်ကနီၤနီၤကယုၢ်ယုၢ်ဒီး တၢ်သ့တၢ်ဘၣ်အိၣ်နီတမံၤလီၤ တဲဝဲ. ဟဲထီၣ်လီၤနၤ ထွါကစီဝဲဒၣ်ဖိၣ်ဃဲဖုအီထံချီလီၤဆံၣ်မတၤဝံၤလီၤဒီး တကၠိက့ၤဝဲလၢဖးကပူၤတၢ်ဖီတၢ်လီၢ်န့ၣ် ဟဲထီၣ်ကၠီဝဲလၢထံချီခံခွါ တဲဝဲ. ပာ်လီၤဝဲဃဲနၤ ခဲန့ၣ် ဖိၣ်ဃဲဖးကဘိၣ်ဖုန့ၣ် တဲထီၣ်ကဲဖုလံၤဧၢ, အီထံအီနိမတၤဝံၤဒီး တဲတကိးတၢ်တဖျၢၣ်ဖိ, သနာ်က့တၢ်ဆၢကတီၢ်တအိၣ်အါဘၣ်နီၤ သနာ်က့ဒီးဖုဒီးကဘၣ်လဲၤလီၤစၢ်ကွၢ်ဝဲမၤတၢ်မၤဖိဒံး တဲဝဲ. ခဲန့ၣ်ဘျီန့ၣ်နၤ ပှၤဖိၣ်ဃဲဖးကဘိၣ်ဒီး အမါနီၣ်တယီဘီန့ၣ်နီၤ အီထံချီမတၤဝံၤလီၤ တဲတကိးတၢ်ဒီးဖုန့ၣ်နၤ, ဖိၣ်ဃဲဖးကဘိၣ်န့ၣ် သံကွၢ်သံဒိးထီၣ်ဝဲဖုယံၤနၤ, ပှၢ်တမ့ၢ်ဝဲအံၤ ဖုနဟဲက့ၤအိၣ်လၢအံၤထံးယၤတဘၣ်လဲၣ်နၤ. သးက့ၤအိၣ်လၢအံၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်နီၤ, ဘၣ်မနုၤအဃိလဲၣ် ဖုကနဲၣ်ကၠိနၤလိၤလိၤ စုနၢခိၣ်ထီၣ်နၤ အိၣ်ဒီးဒၢလွဲထူလၢ်န့ၣ်န့ၣ် ဒၢလွဲထူလၢ်န့ၣ်ဖဲလၢ်န့ၣ်နီၤ တၢ်သံဒိၣ်တဂၤအိၣ်ဝဲဖဲလီၤ. တၢ်သံဒိၣ်တဂၤန့ၣ်နီၤ ဘၣ်ခးပှၤကညီလၢမုၢ်နံၤမုၢ်သီမ့ၢ်ထီၣ်ဘးန့ၣ် အဝဲကဘၣ်လဲၤထီၣ်ကိးဝဲလီၤ. အဝဲလဲၤထီၣ်ကိးဝဲလီၤန့ၣ်နီၤ ပှၤကညီတဂၤမ့ၢ်မၤဝဲတၢ်အၢတၢ်သီန့ၣ် ကဘၣ်ဟဲက့ၤအိၣ်ဝဲဖုအိၣ်လီၤ. ဖုန့ၣ်မ့ၢ်ဝဲဒၣ်တၢ်သံဒိၣ်ခံဂၤတဂၤလၢ ကဘၣ်ခိးထ့ဝဲပှၤအၢပှၤသီသ့ၣ်တဖၣ်အံၤ, ခီဖျိလၢမၤဝဲတၢ်ဒဲးဒိးတၢ်ဒဲးဘးန့ၣ်နီၤ အဘူးအလဲကဘၣ်က့ၤတူၢ်ဝဲလံန့ၣ် ကြၢးဝဲပှၤဂဲၤတၢ်ဒဲးဘးမ့ၢ်ဒိၣ်န့ၣ် တၢ်မၢအီၣ်နးလီၤ. တၢ်ဒဲးဘးမ့ၢ်ဆံးန့ၣ် တၢ်မၤဘီၣ်ဒီးယ့ၢ်လီၤ. မ့မ့ၢ်လၢ ဖုလံၤမုၣ်နီၢ်တယီဘီအတဝီတပၤန့ၣ် ကဲထီၣ်က့ၤဝဲဒ်သိးတၢ်ဂ့ၤတၢ်ဝါတကတီၢ်ဒီးလံ. အဝဲဘၣ်ဃးလၢပှၤကညီလၢမၤဝဲတၢ်ဘူၣ်တၢ်ဘါနီၤ, ဒ်သိးသူၣ်က့ၤသးဝး သူၣ်ကညီၤသးကညီၤတၢ်မၤတၢ်ဂ့ၤတၢ်ဝါသ့ၣ်တဖၣ်န့ၣ် ကဘၣ်က့ၤဝဲလၢန့ၣ်တက့ၢ်. လၢမုၢ်အိၣ်လါအိၣ်တက့ၢ်မ့ၢ်နီၤ, ပဝဲဒၣ်အံၤ မုၢ်အိၣ်လါအိၣ်နကွၢ်ဒ်မုၢ်အိၣ်လါအိၣ်တအိၣ်ဘၣ်နီၤ, အိၣ်ကတၢၢ်ခံးသူလီၤဒီး ကဲထီၣ်ဒ်သိးဘၣ်မၢအီၣ်ဝဲကုၢ်ဖိလီၤ ဖုလံၤ. ပှၤတဘျီန့ၣ်ဒၣ် တုၤလၢဖိၣ်ဃဲဖးကဘိၣ်န့ၣ်နီၤ ပှၤထံၣ်ထီၣ်ဝဲဖုတဂၤအံၤ ကဲထီၣ်က့ၤဝဲတၢ်သံဒိၣ်ခံဂၤတဂၤ တဲဝဲ. အပှၤဖုမ့မ့ၢ်ဒ်န့ၣ်ဒုး မ့ၢ်က့ၤထီၣ်တုၤလၢသးကစၢ်ဟံၣ်ကစၢ်ဃီတၢ်လီၢ်တၢ်ကျဲဒုး ကဘၣ်မၤက့ၤတၢ်ဂ့ၤတၢ်ဝါလီၤသု. အဝဲဒုးကွၢ်နကစၢ်လီၤမး ဖုလံၤ တဲပျးလိာ်သးဒီး ပကတဲမးနီၤ မၤစၢၤန့ၢ်လိာ်သးဂီၢ်တန့ၢ်ဘၣ်. အဝဲနမ့ၢ်မၤတၢ်ဒဲးဘးဒီးနဘၣ်က့ၤတူၢ်ဖဲအံၤန့ၣ် ဖုဒီးမၤစၢၤနၤတဘၣ်ဘၣ်. အဝဲဒီးဘၣ်ဃးလၢစရီစဖိန့ၣ် အိၣ်ပာ်လၢကဘၣ်မၢလီၤဒီး လံာ်လဲၢ်သ့ၣ်တဖၣ်အံၤ နတၢ်ဒဲးဘးအိၣ်ထဲန့ၣ်ဒီး နကဘၣ်မၤတၢ်ထဲန့ၣ်လီၤ. နတၢ်ဒဲးဘးမ့ၢ်ဆံးဒီး တၢ်ကမၣ်ဆံးလီၤ ဖုလံၤ ဖုအဲၣ်ဒိးတဲနၤဒ်လီၤ. ခဲန့ၣ်နၤ ဖိၣ်ဃဲဖုန့ၣ်နီၤ ကွၢ်လီၤက့ၤဝဲလၢအမါနီၢ်တယီဘီန့ၣ်, ကဲဖုလံၤ အဝဲဒီးဘၣ်ဃးလၢနကဲဝဲတၢ်သူတၢ်ပှီၤတကလုာ်ဒီး ယဲလီၤနဝဲန့ၣ် နအိၣ်လၢန့ၣ်ပၤန့ၣ်, အဝဲခဲအံၤ နကဘၣ်က့ၤထီၣ်က့ၤလၢဒုလၢခိၣ်ဒီး နကဲထီၣ်ပှၤဒုလၢခိၣ်ဖိလံ. ဒ်သိးမၤတၢ်အၢတၢ်သီနီၤ ကဘၣ်က့ၤတူၢ်တၢ်ဒဲးဘးဒုး နသ့ၣ်ညါလီၤတမ့ၢ်ယၤနၤ ဖုလံၤ. အပှၤသ့ၣ်ညါလီၤ ဖုသ့ၣ်ညါလီၤတဝဲ. ကဲကဲကဲ အဝဲဒီးတၢ်ဆၢကတီၢ်အိၣ်လီၤနီၤ ဖုဒီးအဲၣ်ဒိးထံၣ်သုပှဲၤလီၤ. အနီၢ်ကီၢ်န့ၣ်နၤ ဖုန့ၣ်ထံၣ်သုမးတန့ၢ်ဘၣ်. ဖုဃ့ဝဲတၢ်ခွဲးတၢ်ယာ်ဒီးတၢ်သံဒိၣ်တဂၤန့ၣ်လီၤ. ခဲန့ၣ်ဘျီန့ၣ်နၤ ပှၤတဘျီန့ၣ်ဒီး ဖိၣ်ဃဲပကတဲမးနီၤ ဖးကဘိၣ်န့ၣ် အဖုန့ၣ်တဲထီၣ်က့ၤဝဲ ကဲကဲကဲ ပျဲၢ် နဟဲဆှၢက့ၤသးလံၤဂၤနီၤ တလၢထီၣ်က့ၤဝဲတဝီဖျၢၣ်ထံးတဝဲ. တဘျီန့ၣ် ပှၤအိၣ်လၢတၢ်ဖးလၢ်ခံဂၤန့ၣ် ဟဲထီၣ်လံတဝဲ. ဟဲထီၣ်ဝဲကျီကျါ ကျီကျါ ကျီကျါနၤ တဖျါလီၤနီၤ တဲထီၣ်ကဲဖိဒိၣ် ပိာ်ထီၣ်ထံခံအီၤတဝဲ. ပှၤခံဂၤန့ၣ် တဲတၢ်န့ၣ်ဒီး လီၤဂာ်ပှၤကညီကလုၢ်မုၢ်ဆ့ၣ်မုၢ်ဂီၤလီၤတဝဲ. ပှၤမ့မ့ၢ်လၢနီၢ်ဒိၣ်နီၢ်ထီနၤဧၢတဝဲ ပှၤတလီၤဆီဒီး ပကတဲမးနီၤ ထီထီၣ်ထးဒီဂၤဒီးယံၢ်ဝဲတဝဲ. ကံၣ်လီၤန့ၣ်နၤ ပှၤဖိၣ်ဃဲဖးကဘိၣ်န့ၣ် ကိာ်ပူၤအီၤမးယံၢ်လီၤနီၤ ကွၢ်တၢ်ယၢ်ကီ ယၢ်ကီ ယၢ်ကီနၤ ပှၤလီၤကမၢကမၣ်ဘၣ် တူၢ်ဝဲဒၣ်ဖး လီၤတူၢ်လီၤဆီလၢအဂီၢ်ဖးဒိၣ်နၤတဘျီအံၤ. ခဲန့ၣ်ဘျီပိာ်ထီၣ်ဝဲဖါတံၢ်ခံဂၤခံန့ၣ်ဝဲ ပိာ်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 နီၤ ပှၤထံၣ်ဝဲပှၤသ့ၣ်တဖၣ်န့ၣ်နီၤ လီၤအုးလၢမ့ၣ်အူအ့ၣ်ကျါနီၤ ကဘၣ်ကူထံသိးမ့ၣ်အူအ့ၣ်ဒီးအိၣ်တနီၤတဝဲ. ဘၣ်နီၤနီၤန့ၣ်နီၤ သ့ၣ်တၢ်ဆူၣ်န့ၣ်နၤ ပှၤဖးထီတဝဲ. ဘၣ်ထီၣ်ဝဲဒ်န့ၣ်ဒီး ကၠီဝၣ်ဃးမ့ၣ်အူသ့ၣ်တဖၣ်နီၤ မ့ၢ်တၢ်ချံဂီၤကၠီတဝဲ လူၤဖျးဝဲပှၤကညီန့ၣ် နညၣ်လီၤတဲာ်နီၤ ပှၤဘ့ၣ်ညါကုၢ်ညါသူၣ်လီၤပှီၤယုာ်တဝဲ. နီၢ်တယီဘီန့ၣ် ကွၢ်ဝဲတဘူၣ်အနာ်က့သ့ၣ်န့ၣ်နီၤ ကဘၣ်ကွၢ်ဝဲလီၤနီၤ မၤတဘၣ်ဘၣ်. ခဲန့ၣ်က့ၤ က့ၤ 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 တလၢထီၣ်က့ၤဝဲဒၣ်တဝီဖျၢၣ်န့ၣ်လီၤနီၤ. တလၢထီၣ်က့ၤဝဲတဝီဖျၢၣ်နီၤ တဲထီၣ်က့ၤဝဲဒၣ် ပကတဲမးနီၤ ဖိၣ်ဃဲဖးကဘိၣ်အဖုန့ၣ်တဝဲ ပျဲၢ်ခံဂၤန့ၣ် တဲထီၣ်က့ၤဝဲ, ကဲဖုလံၤဧၢ ကွၢ်လီၤသုလီၢ်ခံတဂ့ၤအီၤ က့ၤလိၤလိၤန့ၣ်နီၤ. အဝဲနမ့ၢ်ကွၢ်လီၤလီၢ်ခံဒုး နသုက့ၤဒုးဘၣ်သ့ၣ်သ့ၣ် နသုက့ၤထီၣ်တန့ၢ်လၢၤဘၣ်. ပှၤခံဂၤတဲတ့ၢ်ဝဲသ့ၣ်ဒ်န့ၣ်လီၤန့ၣ် ခံဂၤန့ၣ်က့ၤလီၤတဝဲ. ခံဂၤန့ၣ်က့ၤ က့ၤ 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 တဘျီန့ၣ်နၤ တလၢထီၣ်က့ၤဝဲတဝီဖျၢၣ်န့ၣ် တဝဲတကွၢ်လီၤလီၢ်ခံလၢၤဘၣ်. န့ၢ်ကဒါလၢတၢ်ကပီၤတကပၤတဝဲ. န့ၢ်ကဒါလၢတၢ်ကပီၤတကပၤလီၤနၤ မုၢ်ဝါထီၣ်ဝံၤ လီၤဂာ်မုၢ်ဆါခီလံက့ၤန့ၣ် ကွၢ်ခိၣ်ကွၢ်ဃၢၤကွၢ်ကၠိဝဲလၢယံၤန့ၣ် တဝီဖိဖျၢၣ်ဒီးက့ၤတဝဲ. အပှၤဒ်မုၢ်တဝီဖိလၢဖျၢၣ်ယံၤမုၢ်, မ့ၢ်ဘၣ်က့ၤထီၣ်ဘၣ်ကဒါလၢဒုးလၢခိၣ်လံဧါဒီး တဲတဘၣ်ဘၣ်နၤ. အ ဒုးလၢခိၣ်တမ့ၢ်ဒံးဘၣ်ကၠီတဝဲ, ဒီးတမ့ၢ်ဒုးလၢခိၣ်ဒီးမတၤလီၤ. မ့ၢ်ဝဲဒၣ်ဒ်သိးပှၤတဝီအိၣ်ဖျၢၣ်ဒီးယံၤနီၤ ပှၤတဝီဖျၢၣ်န့ၣ် ပိာ်ခွါတအိၣ်ဘၣ် အိၣ်ကနဲပိာ်မုၣ်လၢလီၤတဝဲ. ပှၤဖိၣ်ဃဲဖးကဘိၣ်သ့ၣ်ညါဝဲလံ, ဒ်သိးဖုအံၤသ့ၣ်တဲတ့ၢ်ယၤန့ၣ်မ့ၢ်လီၤ. ပှၤဒိၣ်ဒၣ်မ့ၢ်ဂ့ၤမ့ၢ်ဝါ မ့ၢ်ဆီနၤတမံၤဂ့ၤတမံၤန့ၣ် သူၣ်ဒ့ဒီသးဒ့ဒီဒီးသူၣ်ဟးဂီၤသးဟးဂီၤတဂ့ၤ. နမ့ၢ်သူၣ်ဒ့ဒီ နမ့ၢ်သးဒ့ဒီ နမ့ၢ်ဟးဂီၤဒီး နဟးက့ၤထီၣ်ဘၣ်တန့ၢ်လၢၤဘၣ်နီၤ. ပှၤကစၢ်န့ၣ်မၤသးသ့ၣ်ညါပာ်ဝဲဖုအံၤသ့ၣ်တဲဆိအီၤဒ်န့ၣ်နၤ ပှၤပၢၤသူၣ်ပၢၤသးထံသူၣ်ထံသးန့ၣ်လီၤက့ၤ. ကဲ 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 ဒ့မုၣ်တဝဲ ပက့ၤလီၤတဝဲ. တဘျီန့ၣ်က့ၤ က့ၤ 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 က့ၤနၤ ပှၤက့ၤဝဲတဖျါဖိလီၤ ခီလီၤဝဲတဝီဖျၢၣ်န့ၣ်နၤ. တုၤလၢခီလီၤဝဲတဝီဖျၢၣ်လီၤန့ၣ်နၤ ပှၤပိာ်မုၣ်သ့ၣ်တဖၣ်န့ၣ် အ့ၣ် ဒိၣ်နီၢ်ယၤတဂၤဂၤဘၣ်ဒုဘၣ်ဒ့နီၤ. ပှၤဒီးဖံးဒီးညၣ်ထီထီမီမီနၤ ညၣ်ဝါကျိၣ်လဲၤလဲၤတဝဲ. ဒိၣ်တၢ်ဂ့ၤန့ၣ်နီၢ်တယီဘီန့ၣ် ကိးနံၤနီၢ်ဂၤဒဲးလီၤနီၤ. နီၢ်ထီန့ၢ်နီၢ်တယီဘီဒံးတဝဲ နီၢ်ဒိးန့ၢ်နီၢ်တယီဘီဒံး. ဟဲလီၤဃီၤလၢဖိၣ်ဃဲဖးကဘိၣ်တဝဲ. တကနၣ်ဃုာ်ဝဲနီၢ်တယီဘီဘၣ်နီၤ ကနၣ်ဃုာ်ဝဲဖိၣ်ဃဲဖးကဘိၣ်တဂၤတဝဲ. ပှၤဖုလဲၤဖုသူဝဲသးနါပှၢ်န့ၣ်နၤ န့ၣ်အစုအခီၣ်အမဲာ်သၣ်တဲဘၣ်ဝဲနၤ. အ့ ကၠီနၤတဂၤမ့ၢ်ဒိၣ်ပိာ်ခွါဂ့ၤသံဝါသံတဘၢဘၢညါလဲၣ်နၤ. အ့ အိၣ်တ့ၢ်ကွၢ်မၢ်နၤ. က့ၤထီၣ်ကွၢ်လၢဒုးလၢခိၣ်ဒီးတဂ့ၤမၢ်နီၤ အိၣ်တ့ၢ်ဒီးဖဲအံၤ အဝဲဒီးဝဲပအိၣ်ဖဲအံၤနီၤ ပိာ်ခွါတအိၣ်နီတဂၤဘၣ်. အိၣ်ကနဲပှၤပိာ်မုၣ်လဲၤလဲၤနီၤ ပလိၣ်ဘၣ်နၤနီၤက့ၤ. အဝဲနမါတဂၤန့ၣ် ကွၢ်ဒ်နီၤ ဒိၣ်တၢ်လါအၢလါဃးနၤ နအဲၣ်ဖးကဲညါ. အံၤပဝဲပိာ်မုၣ်လဲၤလဲၤဒိၣ်တၢ်ဂ့ၤကိးနံၤနီၢ်ဂၤဒဲးလီၤနီၤ. နမါတဂၤန့ၣ် က့ၤထီၣ်ထီၣ်ဝဲတဂၤန့ၣ် ပာ်တ့ၢ်က့ၤ သနာ်က့န့ၣ် အကစၢ်က့ၤထီၣ်ဝဲ အိၣ်တ့ၢ်ဖဲအံၤ ကၠီဧၢ တဘၣ်လိၣ်မၤနီတမံၤဘၣ် အီၣ်ဘၣ်ဘီၣ်ဘီၣ်မံဂဲၤထီၣ်အီၣ်လီၤတဲဝဲ. ပှၤ သနာ်က့နၤ ဖိၣ်ဃဲဖးကဘိၣ်န့ၣ်နၤ တရူးထီၣ်သးနၤ ပှၤဝဲသ့ၣ်ကၠီၣ်ထံသးဒီးယံၣ်တဝဲ ယတၢ်ဖံးတၢ်မၤယကစၢ်လီၤနီၤ ယမါယကစၢ်လီၤ မၤပံၤပိာ်ယၤတဂ့ၤနၤ ပှၤဆီၣ်ဝဲဖိၣ်ဃဲဖးကဘိၣ်န့ၣ် အမျိုးမျိုးလီၤနၤ ဆီၣ်မးဆီၣ် ဆီၣ်မးဆီၣ်နၤ ဆီၣ်ဝဲဖိၣ်ဃဲဖးကဘိၣ်န့ၣ်ဘၣ် တဲဝဲ က့ၤလီၤ တဲဝဲလူၤပိာ်ဖိၣ်ဃဲဖးကဘိၣ်န့ၣ် တလီၤဆီဒီးထူထွံၣ်လူၤအ့ၣ်ထီၣ်ဒီဂီၢ်ဘၣ်နၤ တဲဝဲ ဖိၣ်ဃဲဖးကဘိၣ်န့ၣ်တခဲဘၣ် ကွၢ်လီၢ်ခံဘၣ်နီၤ ဖီၣ်ဝဲအမါစုနီၢ်ကဘိၣ်ဘုးဘုးလီၤ တဲဝဲ က့ၤလီၤ တဲဝဲက့ၤ က့ၤ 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 က့ၤနၤ တုၤလၢက့ၤတလၢထီၣ်က့ၤဝဲတဝီဖျၢၣ်လီၤန့ၣ်နီၤ ပှၤတဘျီန့ၣ်ကျဲပျီလီၤလံ တဲဝဲကျဲအိၣ်မးပှၢ်နကွၢ်ဒုးပျီဒုးနီၤ က့ၤလီၤ ဒီမါဝၤခံဂၤန့ၣ်ဝဲက့ၤ က့ၤ က့ၤနီၤ တၢ်လီၤဘှံးလီၤတီၤတအိၣ်ဘၣ် တဲဝဲ သနာ်က့န့ၣ်နီၤ တုၤလၢအဝဲဟးတလၢထီၣ်က့ၤတဝီဖျၢၣ်န့ၣ်နီၤ အဘၢၣ်စၢၤအိၣ်တစဲးဘျီန့ၣ် တဲဝဲ ကျဲတဘိန့ၣ်နီၤ က့ၤကဒါလၢတၢ်ကၠိခိၣ်တပၤန့ၣ် တဲဝဲ က့ၤကဒါလၢတၢ်ကၠိခိၣ်တပၤန့ၣ် တဲဝဲလီၤဂာ်ဒ်သိး ဒ်သိးလ့ဖးထီမးနီၤ ကျဲတဘိန့ၣ် ကဘၣ်က့ၤထီၣ်လူၤမဲလီၤ သနာ်က့ကွၢ်ဒၣ်လၢလ့ဖးထီဖျၢၣ်န့ၣ် ခိၣ်ကၠိၣ်န့ၣ် လီၤဝဲဒံးကပီၤမး မျးမျးမျး လီၤဂာ်ဒ်သိးကလံၤမုၢ်ဂီၢ်ဝံၤအိၣ်ဖဲ ပကတဲမးနီၤ လ့အဖီခိၣ်န့ၣ် တဲဝဲ ကျဲတဘိန့ၣ်က့ၤထီၣ်ဝဲဒၣ်လၢန့ၣ်နၤ ဝဲဖိၣ်ဃဲဖးကဘိၣ်ကနၣ်ထံတၢ်လံနၤဧၢ ဒီးဒ်မုၢ်တၢ်ခဲကလူၤညါဒီး ကျဲတဘိဒ်လဲၣ်ခီလံနၤ မ့ၢ်လၢဃၣ်ဃၢၤတဘိဒီး တၢ်တဘိအံၤလီၤ ကၠီယတဲနၤလံမ့ၢ်ယၤ တၢ်တဘိလီၤ က့ၤန့ၣ်က့ၤတဲဝဲ က့ၤ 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 က့ၤနၤ ပှၤဘူးထီၣ်ဘူးလီၤလၢလ့ခီၣ်ထံးလီၤန့ၣ်နီၤ ထံၣ်ဝဲဒၣ်ပှၤသးပှၢ်ခံဂၤ တဲဝဲ ထံၣ်ဝဲပှၤသးပှၢ်ခံဂၤန့ၣ် တၢ်ကၢတံၢ်အီၤဒီးပျံၤ တဲဝဲ တၢ်ကၢတံၢ်အီၤဒီးပျံၤန့ၣ် လီၤဂာ်လိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်လီၤ တဲဝဲ တကၠိန့ၣ် အဝၢ်ဃီၤဝဲဒၣ်အစုန့ၣ်နီၤ ဒ်သိးတၢ်ကၢအီၤန့ၣ် တဲဝဲ ဝ့ၢ်ဖုလံၤဧၢ တိစၢၤမၤစၢၤကွၢ်ဖုတဘျီဘိနီၤ နဟ့ၣ်လီၤကွၢ်ဖုဒီတဘ့ၣ်ဒံး ဖုကကိးတဲက့ၤပျံၤယါဒံး အံၤသူၣ်က့သးပှၢ်ဒ်နၤ ပှၤကၢတံၢ်အီၤဘၣ်ခဲန့ၣ်တဘျုး တဘျုးနံၣ်လၢၤမးနီၤ သနာ်က့ဒီးဖုဒီးအိၣ်ခဲတကဲဒီးယ့ၢ်လီၤမးနီၤ ဟ့ၣ်လီၤကွၢ်နဒီတဘ့ၣ်န့ၣ် နမ့ၢ်နဒီတဘ့ၣ်နၤပှၤ သနာ်က့ဒီး နမ့ၢ်နဟ့ၣ်လီၤပှၤနာ်က့သ့ၣ်န့ၣ် ကိးတဲပျံၤဖဲပှၤကၢတံၢ်အီၤအံၤ တဲဝဲ ဖိၣ်ဃဲဖးကဘိၣ်န့ၣ် ကွၢ်ပှၤသးပှၢ်ခံဂၤနီၤ ပှၤကၢတံၢ်အီၤနးနးကျံၤကျံၤ တူၢ်ဘၣ်တၢ်နးနးလီၤနၤ ပှၤဖိၣ်ဃဲဖးကဘိၣ်န့ၣ်နၤ တဲဝဲကဲ ဒ်မုၢ် မ့မ့ၢ်ဒီးကၠီကလဲၤကိးတဲက့ၤပျံၤကဘိၣ်ဒ်နီၤ ပှၤကိးတဂ့ၤကၠီဧၢ နဒီတဘ့ၣ်အဂီၢ်ဒီး နမ့ၢ်တန့ၢ်ဘၣ်နဒီတဘ့ၣ်လၢၤဘၣ် ပှၤမ့ၢ်ဟံးတၢ်န့ၣ် နက့ၤထီၣ်တန့ၢ်လၢၤဘၣ်နၤ ပှၤမံနီၤယံၤအမါတဲနၤနီၤ ဒီးဖုဂ့ၢ်သ့ၣ်ဒွးဝဲန့ၣ်နီၤ ဒီးဖုဂ့ၢ်သ့ၣ်မၢလီၤဒီတဘ့ၣ်န့ၣ်လီၤတံၢ်လီၤ ပှၤတဲထီၣ်က့ၤဝဲဖုသးပှၢ်ခံဂၤန့ၣ် ဖုဧၢ သနာ်က့နီၤ သးတမ့ၢ်ပှၤကညီဖဲအံၤဘၣ် သးမ့ၢ်ပှၤကညီဒုလၢခိၣ်လီၤ သးကဘၣ်က့ၤဒံး ဒီတဘ့ၣ်မ့ၢ်တပၣ်ဘၣ်န့ၣ်နီၤ သးက့ၤထီၣ်တန့ၢ်လၢၤဘၣ်နၤ အလၢ ပှၤတဲလိာ်ကွဲနၤဒီးလီၤဖုလံ နမၤတၢ်ဘူၣ်တၢ်တီၢ်တမုာ်ဂီၢ်အံၤ ပှၤကၢတံၢ်ဝဲအံၤ နကွၢ်ဒ်နီၤ သွံၣ်လီၤပှီၤယံၤလၢလံ ပျံၤဒီးဃံးဒီးယံၤအိၣ်ဒီးစုၣ်ဒီးယံၤ သနာ်က့န့ၣ် ဟဲကိးတဲာ်န့ၢ်ပှၤတဘျီ ဖုလံၤဧၢ ဝံသးစူၤလီၤတဲဝဲ ဖုသးပှၢ်ခံဂၤန့ၣ်နီၤ ဃ့ဝံသးစူၤနၤလီၤဂာ်တၢ်ဟီၣ်တၢ်ယၢၤတၢ်မဲာ်ထံမဲာ်နိလီၤ ဖိၣ်ဃဲဖးကဘိၣ်န့ၣ်နၤ သးလီၤတပှၢ်တၢၢ်နၤတဲဝဲ သးလီၤတပှၢ်တၢၢ်န့ၣ် ကလဲၤကဃဲနၤ အမါန့ၣ်တွံၢ်အီၤလံ ကၠီဧၢ တၢ်ဝဲတၢ်လွဲန့ၣ် တၢ်ကွဲနၤနၤလီၤလဲၤတဂ့ၤ ပှၤဖိၣ်ဃဲဖးကဘိၣ်န့ၣ် အမါတွံၢ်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 တပှၢ်တၢၢ်နၤ ပှၤန့ၣ်ညီလီၤတဲဝဲ ခဲန့ၣ်ဘျီန့ၣ် ကွၢ်ကၠိဃီၤဝဲဒၣ် ပကတဲမးနီၤ ဖုသးပှၢ်ခံဂၤန့ၣ် တပျီန့ၣ် ထံၣ်ဝဲလၢၤဘၣ်တဲဝဲ ဒီးဖုသးပှၢ်ခံဂၤဖဲလီၤ ကွၢ်ကဒံကွၢ်ကဒါဖဲဖုသးပှၢ်န့ၣ်ခံဂၤအလီၢ်န့ၣ် တအိၣ်လၢၤဘၣ်တဲဝဲ က့ၤထီၣ်လီၤလီၤ တဲဝဲက့ၤက့ၤက့ၤတဖျဲလီၤန့ၣ် ဘၣ်ထီၣ်ဝဲဒၣ်လ့ဖးထီဖျၢၣ်န့ၣ်ခိၣ်လီၤ တဲဝဲ ဘၣ်ထီၣ်ဝဲလ့ဖးထီဖျၢၣ်န့ၣ်ခိၣ်ဒီးထီၣ်လီၤတဲဝဲ ထီၣ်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 တဖျဲဝဲနၤ ကွၢ်ကၠိဝဲလၢ အယံၤန့ၣ် အိၣ်ဒီးတၢ်ဆ့ၣ်နီၤလီၢ်တခါ တဲဝဲ တၢ်ဆ့ၣ်နီၤလီၢ်တခါန့ၣ် တဲဝဲဒၣ်လီၤဂာ်ဒ်သိးပှၤစၢလီၤကီၤတဂၤ တဲဝဲ ပှၤစၢလီၤကီၤတဂၤန့ၣ် နအုၣ်ထီၣ်ပိာ်ထီၣ်လၢာ်လံ လီၤကစဲၤမၤပ့လံလံ ပ့လံလံနီၤ လီၤဂာ်ပှၤမၤစၢၤတအိၣ်နီတဂၤဘၣ် တဲဝဲ ဟ့ၣ်န့ၣ်ဘျီန့ၣ်နၤ က့ၤထီၣ်ဝဲဘူးထီၣ်ဘူးလီၤလီၤန့ၣ် ကွၢ်န့ၣ်အ့ၣ်ဟ့ၣ်ဒီးတၢ်တဂၤဒီးဟဲစၢသံလီၤသးလၢသ့ၣ်ဒိၣ်အခံလီၤဒီးယၤတဘၣ်န့ၣ်နၤ အပှၤဒ်မုၢ်ဘၣ်လဲၤကိးတဲာ်က့ၤပှၤတဂၤယၤသု အိၣ်ဒီး ကဲထီၣ်တၢ်အုၣ်လံမ့ၢ်နီၤ သနာ်က့လီၤကစဲၤမၤပ့လံလံကထံၣ်ယၤတဘၣ်န့ၣ်နၤ အပှၤမၤတဂ့ၤ ကၠီဧၢ ဘၣ်တဂ့ၤနၤ အမါန့ၣ်တြီကဒံတြီကဒါနၤ ပှၤတၢ်မၤကွၢ်အီၤတဘျုးမံၤယါနီၤ တၢ်လၢဖိၣ်ဃဲဖးကဘိၣ်ဂၤတဲဝဲ သနာ်က့န့ၣ် အမါတွံၢ်ကဒံတွံၢ်ကဒါအီၤန့ၣ်လီၤ ကန့ၣ်က့ၤလီၤ တဲဝဲ တဘျီန့ၣ် ဘူးထီၣ်ဘူးလီၤဒီး ပကတဲမးနီၤ တၢ်လီၢ်တီၤန့ၣ်လံ ဒီးလီဝၢ်ဒ့ကပီၤတဲဝဲ ဒီးကလံၤမုၢ်ဝီၢ်ဝံၤတၢ်အၢသ့ၣ်တဖၣ်န့ၣ် လီဝၢ်ဒ့ကပီၤမးမျး မျးမျးမျး က့ၤထီၣ်ဝဲတဘူးတယံၤလီၤန့ၣ်နီၤ အမါန့ၣ်နၤ ပှၤသ့ၣ်ညါဆိတၢ်ဧဲနီၤ ကဘၣ်က့ၤတၢ်ဖဲန့ၣ် ဒုးလၢဟိၣ်ကျဲမးတဲဝဲ အမါန့ၣ်ညိလီၤလီၤန့ၣ်လီၤမၢ်လီၤတဲဝဲ အမါညိလီၤလီၤန့ၣ် အမါန့ၣ်ကလုၢ်သီၣ်ဒီး ကၠီဧၢ ဖုလီၤ ဖုလီၤဖဲတၢ်တီၤန့ၣ်တဲဝဲ ဖိၣ်ဃဲဖးကဘိၣ်န့ၣ် ဖုလီၤလီၤယ့ၢ်လီၤတဲဝဲ ဖိၣ်ဃဲဖးကဘိၣ်တုၤလၢဖုလီၤဘျီန့ၣ်နီၤ တဘျီန့ၣ်နၤ ပှၤတဲဝဲဒၣ်ဘူးထီၣ်လၢမုၢ်ဝါထီၣ်ပံလ့လ့ ပံလ့လ့တဲဝဲ ဖိၣ်ဃဲဖးကဘိၣ်ဒီး အမါနီၤနီၣ်တယီဘီန့ၣ် က့ၤနီၣ်ထီၣ်က့ၤသးန့ၣ်လီၤ တဲဝဲ က့ၤနီၣ်ထီၣ်က့ၤသးလီၤန့ၣ်နၤ ပှၤဖုသးမုၣ်ဖုသးပှၢ်ဝဲလဲၣ် ဖုအ့ၣ်သ့ၣ်တဖၣ်န့ၣ် ဒီးလီၤဃံၢ်ဒီးသးပ့ၤနီၣ်သးန့ၣ်လီၤ တဘျီန့ၣ်နီၤ ပှၤတုၤလၢဖုအံသ့ၣ်တပၤန့ၣ် လီၤလီၤဃံသးပ့ၤနီၣ်သးဒီး ခဲန့ၣ်နၤ ဖိၣ်ဃဲပာ်ကဘိၣ်ဒီးနီၣ်တယီဘီဂဲၤထၢၣ်လီၤန့ၣ်နၤ ဒီးဖိဝဲဖုအံသ့ၣ်တပၤန့ၣ်နၤ ဖုဖု ဖုဖု ဖဲလီၤဖဲလီၤဖုဖဲလီၤ ပှၤတုၤလၢစီၤပၤန့ၣ်ဒီးနၢ်ဟူထီၣ်ဝဲ ဖိၣ်ဃဲဖးကဘိၣ်နီၤ ဒီးနီၣ်တယီဘီကလုၢ်သီၣ်လီၤန့ၣ်နၤ နီၣ်တယီဘီပာ်နာ်က့နၤ တဲထီၣ်ဝဲစီၤပၤလီၤဟံၣ်လီၤ အ့ ကၢ်စီၤပၤဧၢနၤ ဘၣ်ဒီးသးဖိမုၣ်ဒီးသးမၤဒုးဂဲၤထၢၣ်လံတဝဲ ပှၤတဘျီန့ၣ်က့ၤဃီၤဒၣ်နၤ အ့ တပှၢ်ဃဲနီၤ သနာ်က့လၢဖုအံသ့ၣ်တဂၤဒ် အဝဲလီၤဃံသးပ့ၤနီၣ်သးတဝဲ ပှၤတဘျီန့ၣ်နၤ စီၤပၤန့ၣ် တဲထီၣ်ကဲကဲ ဖုအံသ့ၣ်တပၤအံၤနီၤ က့ၤထီၣ်ပာ်လၢသးနုာ်ထီၣ်ပြးသးပူၤန့ၣ်တဝဲ ပှၤတဘျီန့ၣ် မၢထီၣ်ဝဲပျဲၢ်ဘီၣ်မတၤနီၤ ဒီးဖိၣ်ဃဲဖးကဘိၣ်ဒီးမါ ပကတဲမးနီၤ နီၣ်တယီဘီန့ၣ် တဝဲ က့ၤထီၣ်က့ၤလၢစီၤပၤနုာ်ထီၣ်ပြးသးပူၤန့ၣ်ဒီး က့ၤပၢမံနီၤဝဲ ဖုအံသ့ၣ်တပၤန့ၣ်ဂ့ၤဝါဝါလီၤ တဝဲ တဘျီန့ၣ်နၤ တုၤလၢဖုအံသ့ၣ်တပၤန့ၣ်နီၤ တုၤလၢဆှၢဝဲဒၣ်ဖိၣ်ဃဲဖးကဘိၣ်တုၤလၢပျုၤလီၤန့ၣ် တဝဲ တဘျီန့ၣ် ဘၣ်ဒီးကစၢ်မုၢ်နံၤမုၢ်သီဒီးကစၢ်တုၤအိၣ်ဧါဒီးတဲတဘၣ်ဘၣ် တဝဲ ပှၤတဘျီန့ၣ် တဲထီၣ်ဝဲဖိၣ်ဃဲဖးကဘိၣ်ဒီး နီၣ်တယီဘီဒီးစီၤပၤဒ်လဲၣ် သးဒုးဘၣ်နီၤ သးကအိၣ်မူဂ့ၤတနံၤညါလီၤနီၤ အခါဘၣ်လၢသးကဘၣ်က့ၤလံ အဝဲအံၤနီၤ လၢနသုတပာ်သူၣ်ပာ်သးဝဲန့ၣ်နီၤ သးသးသမူန့ၣ်ကဟးထီၣ်လီၤ တဝဲ ပှၤဖိၣ်ဃဲဖးကဘိၣ်န့ၣ်နီၤ ဒီးမါနီၣ်တယီဘီဒီးစီၤလိၣ်စီၤပၤန့ၣ်နၤ ပှၤ ဒီးဖုအံသ့ၣ်ဂ့ၤဝါအိၣ်ဒီးတၢ်စိတၢ်ကမီၤဒီး ကလဲၤကဘၣ်က့ၤဂၤထံးယၤတဘၣ်လဲၣ်နီၤ စီၤပၤန့ၣ်နၤ ပှၤခိၣ်နူာ်ဘံဘူဒီးယဲဝဲ ခဲန့ၣ်နီၤ တုၤလၢမုၢ်ဆ့ၣ်ဝီၤဘျီန့ၣ် တဝဲ ပှၤတပာ်သူၣ်ပာ်သးဘၣ် ပှၤမံကမၣ်သးကိးနံၤနီၢ်ဂၤဒဲးတဝဲ ဖုအံသ့ၣ်တဖၣ်န့ၣ် တဝဲဒၣ်အကစၢ်တအိၣ်လၢၤဘၣ် တဲဝဲဒၣ်အိၣ်က့ၤဝဲဖဲတၢ်ကူတၢ်ကၤနီၤ ဒ်သိးအဝဲဘီသိၣ်ဘ့ၣ်န့ၣ်လီၤတဝဲ ပှၤတဘျီန့ၣ်နၤ တုၤလၢစီၤလိၣ်စီၤပၤနီၤ ဒီးဖိၣ်ဃဲဖးကဘိၣ်နီၤ ဒီးမါနီၣ်တယီဘီန့ၣ် ထံၣ်ထီၣ်ဝဲဖုအံသ့ၣ်တဖၣ်န့ၣ်နၤ ဖုးဘၣ်ဆၢဖုးတဝဲ ဖုအံသ့ၣ်တဖၣ်န့ၣ် အိၣ်လၢၤဘၣ်အိၣ်က့ၤတၢ်ဘီလီၤနီၤ သနာ်က့န့ၣ်နၤ ဘၣ်လီၤကစၢ်ဒုးမ့ၢ်က့ၤတမူဝဲနီၤ မ့ၢ်တၢ်သံဒိၣ်ဟဲကိးဝဲဒုးတဲတဘၣ်အီၤဒီး ခဲန့ၣ်ဘျီန့ၣ်နၤ စီၤပၤန့ၣ်သ့ၣ်ညါက့ၤဝဲဘၣ်ဃးလၢဖုအံသ့ၣ်တဖၣ်က့ၤလံနီၤ စးထီၣ်ဖဲန့ၣ်ဘျီန့ၣ်နၤ ပှၤဘၣ်ဃးလၢစီၤလိၣ်စီၤပၤနုာ်ထီၣ်ပြးသးန့ၣ်မ့ၢ်နီၤ ဒီးဖိၣ်ဃဲဖးကဘိၣ်တဝဲဒီးပှၤဒူဖိတဝီဖိန့ၣ်နီၤ မၤဘူၣ်မၤဘါထီၣ်က့ၤဝဲဒၣ် အဝဲဒၣ်ဖုအံသ့ၣ်တဖၣ်န့ၣ်တဝဲ မၤဘူၣ်မၤဘါထီၣ်က့ၤဝဲမိၢ်မိၢ်နီၢ်နီၢ်လီၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ အိၣ်မုာ်ဆိးပၢၤက့ၤဝဲဒီးအမါနီၣ်တယီဘီန့ၣ်လီၤ ဖိၣ်ဃဲဖးကဘိၣ်နီၤ အိၣ်ဝဲတနံၤဘၣ်တနံၤ တသီဘၣ်တသီနီၤ တဘျီန့ၣ်နၤ ပှၤအမံၤပှၢ်နီၤ အမဲာ်သၣ်အိၣ်တပၤနာ်က့န့ၣ် သူၣ်ခုသးခုကၠီၤက့ၤတဝဲ လၢခံဘျီန့ၣ်နီၤ စီၤပၤန့ၣ် ကိးဝဲဖိၣ်ဃဲဖးကဘိၣ်မးလီၤနီၤ ဟဲအိၣ်ဖဲခီၣ်ထံးမးနီၤ ဒ်သိးဒုးကဲဝဲဒၣ်စီၤပၤခံဂၤတဂၤ ဖိၣ်ဃဲဖးကဘိၣ်န့ၣ်တမၤဘၣ်နီၤ မ့ၢ်မၤတပှၢ်တၢၢ်န့ၣ် တုၤလၢကဲစီၤပၤတၢတဂၤမးန့ၣ်ဝဲ ကစၢ်န့ၣ်ဒီး အံးထွဲကွၢ်ထွဲဝဲဒၣ်အဖိအမါနီၤ အံးထွဲကွၢ်ထွဲဝဲဒၣ် ပကတဲမးနီၤ မံၤပှၢ်ပိာ်ခွါလီၤတဝဲ တနံၤဘၣ်တနံၤ တသီဘၣ်တသီလီၤန့ၣ်ဒီး ဖိၣ်ဃဲဖးကဘိၣ်န့ၣ်နၤ ပှၤအဲၣ်ဒိးဃုအီၣ်ဃးအီၣ်ဂုာ်ဝဲဒၣ် အမံၤပှၢ်ပိာ်ခွါဒီးအမါတၢ်ဒီးက့ၤဒီး တဲထီၣ်ဝဲဒ်လဲၣ် အဝဲမၤတဘၣ်ဘၣ် နၤဒ်မုၢ်နီၤ ပၢ်တဝဲ သးကလဲၤဃုအီၣ်ဃးအီၣ်ဂုာ်သုတၢ်လၢသ့ၣ်ပူၤပှၢ်ပူၤတပာ်အဃိဒီးတဝဲ ထိလီၤခိၣ်လီၤန့ၣ်နၤ ပှၤတဲဝဲဒၣ်နီၤ လဲၤထီၣ်လၢသ့ၣ်ပူၤပှၢ်ပူၤလီၤတဝဲ လဲၤဃုအီၣ်ဃးအီၣ်ဒုးတုၤဝဲလဲၤတုၤဖီလီၤဒုးတဲတဘၣ်ဘၣ် နာ်က့သ့ၣ်န့ၣ်နီၤ ဘၣ်ဃးလၢအမါန့ၣ်နီၤ ပှၤဖဲဖိၣ်ဃဲဖးကဘိၣ်လဲၤဃုအီၣ်တၢ်အဆၢကတီၢ်န့ၣ် မံကမၣ်သးတဝဲ မံကမၣ်သးဘျီန့ၣ်နီၤ ပှၤလၢတၢ်မံမီၢ်ပူၤန့ၣ်နီၤ မံမီၢ်ဝဲဒ်လဲၣ်တဝဲ မံမီၢ်ဝဲဒၣ်လၢ ပကတဲမးနီၤ ဖိၣ်ဃဲဖးကဘိၣ်အဖုတဝဲ ကဲဝဲဒၣ်ပကတဲမးဒ်သိးတၢ်သံဒိၣ်အခီၣ်ထံးတဂၤန့ၣ်နီၤ တဲထီၣ်ဝဲဖိၣ်ဃဲဖးကဘိၣ် တဲထီၣ်ဝဲဖိၣ်ဃဲဖးကဘိၣ်အမါနီၣ်တယီဘီဒ်လဲၣ် ဖုလံၤမုၣ်ဧၢ, အဝဲဒီးဖုဒီးနီၤ ဃ့ဝဲတၢ်ခွဲးတၢ်ယာ်န့ၣ်လံ, ဖုကလဲၤအိၣ်ဒီးနသုအီၤ, သနာ်က့န့ၣ် အံးထွဲကွၢ်ထွဲဖုမ့ၢ်ဂ့ၤယဲ, ခဲအံၤဖုစးထီၣ်ဟးတၢ်လဲၤလံနီၤ. မံမီၢ်ဝဲဒ်နီၢ်နၤ ပှၤနီၢ်သးနၤ ပှၤဖုဆ့ခိၣ်မးယ့ၣ်လီၤနၤ, ပှၤတဘျီနၤ ကပၢၤမုၢ်ပှၢ်လီၤယ့ၣ်နီၤ, မုၢ်ဆါခီဒီးတၢ်ကိၢ်မံကမၣ်သးဒ်န့ၣ်တဝဲ, ပှၤပၢ်န့ၣ်နၤ မၤသးဟးထီၣ်တကဲကဲတကဲကဲနီၤ, ဒီးဖျီၣ် ဖိမုၣ် ဒ်လဲၣ်ဃီလဲၣ်ဒၣ်အံၤ, မံမံဒီးမုၢ်ဆါခီဒီးဖုသံပျီၢ်ဂီၤထံးယၤတဘၣ်လဲၣ်နၤ, ပှၤသးမံပၢ်တဲဝဲသးမံမီၢ်န့ၣ် လီၤတူၢ်လီၤဆီရးမးနၤ, နမံမီၢ်တၢ်လီၤတူၢ်လီၤဆီဒ်လဲၣ်, ပှၤသးမံမီၢ်လၢသးဝၤဖုတဂၤအံၤ, ဒီးတဲဝဲဒၣ်လၢသးအိၣ်ဝဲဖဲတၢ်သံဒိၣ်ခီၣ်ထံးနီၤ, သးဃ့တၢ်ခွဲးတၢ်ယာ်န့ၣ်လံ တဲဝဲ သးကဲအိၣ်ဒီးသးကဲအိၣ်ဒီးသး, သနာ်က့ဒီးမ့ၢ်တၢ်မံမီၢ်ဧါ မ့ၢ်နီၢ်ကီၢ်ဧါဒီးထံးယၤတဘၣ်ဒီးယ့ၣ်ဘၣ်နၤပၢ်တဲဝဲ, မုၢ်ဆါခီဒီးမံမံဆူၣ်အီၣ်ဆူၣ်ယၤ တၢ်မံမီၢ်ဒ်လီၤ ဖိမုၣ်ဘၣ်နီတမံၤဘၣ်လဲၣ်, အဝဲဒီးပကတဲမးနီၤ ဖုအံသ့ၣ်မၤပူၤမၤဖျဲးသုဝံၤလၢာ်လံဒီး ခဲလီၤန့ၣ် အမါန့ၣ် တဲအါတဲပှၢ်နီတမံၤဘၣ်နီၤ ဖးကဘိၣ်မၤတဝဲ, တုၤလၢပကတဲမးနီၤ ဟါလီၤခီလီၤန့ၣ် ဖးကဘိၣ်န့ၣ်နီၤ ဟးက့ၤလီၤတဲဝဲ, ဟးက့ၤကၠီန့ၢ်အမံၤပှၢ်တၢ်ဖံးတၢ်ညၣ်နီၤ အကစၢ်န့ၣ်တအီၣ်ဘၣ်တဲဝဲ, ခးဒုးအီၣ်ဝဲဒၣ် အမါဒီးအမံၤပှၢ်လီၤနီၤ. ခဲန့ၣ်နၤ ပှၤတနွံအတီၢ်ဘျီန့ၣ်ဒီး ဘၣ်ဃးလၢဖးကဘိၣ်အမါတဂၤန့ၣ်နၤ ပှၤအိၣ်ထီၣ်ဒီးဟုးဒီးသးလံတဲဝဲ, အိၣ်ထီၣ်ဒီးဟုးသးန့ၣ် ပှၤဒီးဘှီဒီးကဆဲနၤဧၢ, နီၢ်သီသီညါလီၤသံလီၤဝါထီၣ်ယံၤနၤ, တဘျီန့ၣ်နၤ ဘၣ်ဃးလၢဖိၣ်ဃဲဖးကဘိၣ်န့ၣ်ဒီး နၤအီၣ်ဝဲဝံတဂၤနီၤက့ၤတဲဝဲ ပအိၣ်လၢကၠီၤလိၣ်ကၠီၤပၤတဂၤ သူၣ်က့ၤသးဝါတၢ်ပၢဖဲလါအံၤနီၤ, သနာ်က့ဒီးဒ့မုၣ် ဒီးပာ်ဆူၣ်နသးနီၣ်တတဲာ်တတီၤဖိ ဘၣ်ကကဲအီၤဒီးကၠီတဲ, ကဲလီၤမုၢ်ကၠီတဲဝဲ, ကလဲၤထီၣ်ကွၢ်လၢဝံတဂၤအိၣ်တဘျီနီၤ ကလဲၤဒွးကွၢ်တဘျီဖိ, နလိၣ်ဒွးလၢၤဘၣ်အံၤကၠီ တၢ်လၢဖိသၣ်ဖိတဂၤနီၢ်ကီၢ်န့ၣ် မ့ၢ်ဒၣ်နဖုလီၤတဲဝဲ, အ့ဟ့ တဲကြီတၢ်ဒ်န့ၣ်တဂ့ၤတဂ့ၤဘၣ်နၤဒ့မုၣ်တဲဝဲ, တဲကြီတၢ်ဝဲလဲၣ် နလဲၤဒွးကွၢ်မ့ၢ်ဒၣ်နဖုလီၤတဲဝဲ, အါ သးသးတမုာ်ဘၣ် သးသးတမုာ်ဘၣ်နီၤ သးတနာ်အီၣ်ဘၣ် ကဲကဲကဲ မ့ၢ်ဘၣ်ပုၢ်နၤသးကပုၢ်နၤတဲဝဲ, တလိၣ်ပုၢ်ယၤဘၣ် နအဲၣ်ဒိးသ့ၣ်ညါဒီးကလဲၤထီၣ်ဂုၤဒၣ်ဝဲနၤတဲဝဲ, ဒီးမိၢ်ဝၤကဲန့ၣ် ဖီၣ်သးစုထီၣ်လဲၤထီၣ်ဝဲကၠီၤလိၣ်ကၠီၤပၤနူၢ်ထီၣ်ပြးသးန့ၣ်တဲဝဲ, လဲၤထီၣ်တုၤဝဲကၠီၤလိၣ်ကၠီၤပၤနူၢ်ထီၣ်ပြးသးဘျီန့ၣ်နၤ, ပှၤကၠီၤပၤန့ၣ်သူၣ်ခုသးခုဒီးယံၤ, အၢယၤ အၢယၤ တၢ်ဖိဒိၣ်ဖးကဘိ ဟဲအိၣ်တကိးကွၢ်တံၤယါဘျီဘျီယံၤ, အဝဲအံၤနၤ ပှၤစးထီၣ်ဖဲတၢ်ဂ့ၢ်တၢ်ကျိၤကဲနီၤသံ ပှၤဖါတံၢ်တလီၤကမၢကမၣ်ဘၣ်ဖးဒိၣ်တမံၤနီၤ, ဂ့ၤလၢဖုအံၤသ့ၣ်တဖၣ် တၢ်ဂ့ၤတၢ်ဝါတၢ်တိစၢၤမၤစၢၤနၤလီၤ, မ့ၢ်ကဲဃဲၤဒီးက့ၤနၤ ကၠီၤပၤနၤတဲဝဲ, အါ နဝံတအိၣ်ယၤနၤ ကၠီၤပၤ, အဝံအိၣ်လီၤမုၢ်ဖိဒိၣ်ဖးကဘိတဲဝဲ, ဝံမ့ၢ်အိၣ်ဒီးမ့ၢ်ဒွးကွၢ်န့ၢ်ယမါတဂၤတဘျီဝဲ, သးမါတဂၤနီၣ်ထီၣ်သးနီၤ, မ့ၢ်ဖိတဂၤနီၤ မ့ၢ်ဒ်လဲၣ်ခီလဲၣ် တဲတဘၣ်အီၤနီၤ, ကကဲပှၤဂ့ၤဧါ ကကဲပှၤအၢဧါ ကကဲပှၤဒ်လဲၣ်တကလုာ်လဲၣ် တဲတဘၣ်နီၤယဲၢ်ဘၣ်နၤ, ပှၤတဘျီန့ၣ်ဝံန့ၣ်ကိးထီၣ်ဝဲ, ကၠီၤပၤန့ၣ်နီၤ ကိးထီၣ်ဝဲအဝံလီၤတဲဝဲ, ကၠီၤပၤန့ၣ်ကိးထီၣ်ဝံလီၤနၤ ပှၤဝံနီၤဟဲထီၣ်လီၤန့ၣ်နၤ, ခဲန့ၣ်နီၤ ဒွးန့ၢ်ဝဲဒၣ်ဘၣ်ဃးလၢဖးကဘိတဂၤန့ၣ် အမါတၢ်လီၤနီၤ, ဒွးလီၤ တဲဝဲဝံတဂၤန့ၣ် ဒွး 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 တဖျါဖိအဆၢဖျါလီၤယဲၢ်လီၤနီၤ, ဘၣ်ဃးလၢနဖိတဂၤအံၤန့ၣ်နီၤ မ့ၢ်ဒိၣ်ထီၣ်ဒုးကပၢထံအီၣ်ကီၢ်မုၢ် ဝဲကပၢထံအီၣ်ကီၢ်, သနာ်က့န့ၣ်နီၤ ပှၤအံၤဒုးမ့ၢ်ဒၣ်ပှၤခံဃာ် မ့ၢ်ထီၣ်န့ၣ်ကတဲပျးလီၤဝဲအဂ့ၢ်အကျိၤ မုၢ်မုၢ်နီၢ်နီၢ်လီၤ နသုကနၢ်ဟူဘၣ်လီၤ. ပှၤတဘျီန့ၣ် ဖိၣ်ဃဲဖးကဘိၣ်န့ၣ် တုၤလၢနၢ်ဟူထီၣ်ဝဲဝံတဂၤန့ၣ် ဒွးတၢ်ဒ်န့ၣ်နီၤန့ၣ်နီၤ ထံၣ်ယၤဝဲဘၣ်လံ. ဒ်သိးသးမါတဲတ့ၢ်သးနီၤ မ့ၢ်ဒၣ်သးဖု, သနာ်က့ဝံဒွးဝဲန့ၣ်နီၤ မ့ၢ်ဒၣ်ပကတဲနီၤ ပှၤခံဃာ်နၤ. ပှၤတဘျီန့ၣ်နၤ ဖိၣ်ဃဲဖးကဘိၣ်န့ၣ် အဲၣ်ဒိးကးလီၤတံၢ်ဝဲလီၤတံၢ်လီၤဆဲးတဝီဒီးတဲဝဲ ဝံသးဖိတဂၤအံၤနီၤ ပှၤခံဃာ်ကပၢထံအီၣ်ကီၢ်န့ၣ် မ့ၢ်လဲၣ် ကဲဒွးကွၢ်တဘျီဖိနီၤ မ့ၢ်ပိာ်မုၣ်ဧါ မ့ၢ်ပိာ်ခွါနၤ. ပှၤဝံလၢညါဝံသူဝံပူၤဝံဘျၢဝံတီလီၤက့ၤနၤ. ပှၤဒွးတပှၢ်တၢၢ်န့ၣ် တဲဝဲဒၣ်ပှၤဖိတဂၤဒုးပိာ်ခွါတဲဝဲ ကပၢထံအီၣ်ကီၢ်နၤ. ပှၤစီၤပၤန့ၣ်ကနၣ်ထံတၢ်နၤ ယၢ်ခီ ယၢ်ခီ ယၢ်ခီနၤ. ပှၤဝံန့ၣ်ကွၢ်ဃီၤတၢ်လၢစီၤပၤအိၣ်ဘျါနၤ. ဒီးဖျီစီၤပၤ ဒ်အံၤ ဖိသၣ်က့ၤအိၣ်ဖျဲၣ်တဂၤကပၢထံအီၣ်ကီၢ်ဒီး နသးတမုာ်ဘၣ်ဒ်န့ၣ်ဧါ တၢ်ဝံတၢ်ကိၢ်ဟိလီၤယံၤတဲဝဲ. သးသးတမုာ်မ့ၢ်ဘၣ် သးသူၣ်ခုသးခုအီၤမ့ၢ်နီၤ. မ့ၢ်န့ၢ်ဝဲကၠီၤလိၣ်စီၤပၤလၢ ဖိဒိၣ်ဖးကဘိၣ် အစၢၤအသွဲၣ်အမံၤအိၣ်သဲးဒုး ဘၣ်သ့ၣ်ထံကီၢ်ဒုးကဒိၣ်နီၢ်လီၤနီၤ ကနၢၤဒုၣ်နၢၤဒါ ဘၣ်ဃးလၢဒုၣ်ဒါသ့ၣ်တဖၣ်အံၤ တြီဆၢဝဲကန့ၢ်လီၤဒ်န့ၣ်လီၤ. ဃၣ်ဃၢၤတအိၣ်နီတမံၤဘၣ်တဲဝဲ. စီၤပၤန့ၣ်သူၣ်က့ၤသးဝါလီၤမးဒီး ခဲန့ၣ်တုၤလၢဖးကဘိၣ်န့ၣ်နီၤ သ့ၣ်ညါဘၣ်ဝဲ အမါတဂၤနီၤ ပကတဲမးတဲဒၣ်ဒီးဝံဒွးတၢ်န့ၣ် လီၤတလီၤဆီလိာ်သးဒိၣ်ဒိၣ်ဘၣ်နီၤ လီၤဂာ်လိာ်သးဒ်န့ၣ်လီၤန့ၣ် ဃ့ ပကတဲမးနီၤ စံးဘျုးစံးဖှိၣ်က့ၤဝဲဒၣ်ဝံဒီးစီၤပၤလီၤန့ၣ် ထိလီၤခိၣ်ဟးက့ၤဝဲဒၣ်လၢ ကစၢ်ဟံၣ်ကစၢ်ဃီန့ၣ်လီၤ. ပှၤတနံၤဘၣ်တနံၤ တသီဘၣ်တသီနီၤ ပှၤတုၤလၢနီၢ်တယီဘီတဂၤနီၤ ဒၢန့ၣ်ဒ်အံၤဒ်ဒိၣ်ထီၣ်လီၤနီၤ တလါလါ တလါလါ တလါလါနီၤ တုၤလၢပကတဲမးနီၤ နီၢ်တယီဘီန့ၣ် ဆံဆါထီၣ်ဝဲအဖိထီၣ်န့ၣ် ပိာ်ခွါဖိတဲဝဲ. ပှၤပိာ်ခွါဖိန့ၣ်နၤ ဒိၣ်တၢ်ဒုးဂ့ၤတပှၢ်လီၤတဲဝဲ. ပှၤတဘျီန့ၣ်နီၤ တုၤလၢပကတဲမးနီၤ ကိးန့ၢ်ဝဲမံၤလၢဖါတယီဘီ တဲဝဲ ယုၢ်လိၤယုၢ်ဃီန့ၢ်ဝဲအမိၢ်မံၤတဲဝဲ. ဘၣ်မနုၤဃိလဲၣ်နီၤ တၢ်လၢဖးကဘိၣ်န့ၣ် ကိးဒံးဝဲပကတဲမးနီၤ အဖိမံၤန့ၣ်တဘၣ်လီၤယဲတဲဝဲ. ကိးလူကိးဃီန့ၢ်ဝဲဒီးအမိၢ်မံၤမးနီၤ ဆၢၣ်သၢဝဲဒီးအမိၢ်မံၤတဲဝဲ. ဖါတယီဘီ ဖါတယီဘီနီၤ ပှၤတဘျီန့ၣ် ဒိၣ်ပိာ်ခွါဂ့ၤဒီးယံၤ ဖါတယီဘီန့ၣ်ဝဲ. ပှၤတနံၤဘၣ်တနံၤ တသီဘၣ်တသီလီၤန့ၣ်နၤ ပှၤလုၢ်အီၣ်လုၢ်အီဝဲအဖိမါန့ၣ်နၤ ဖိခွါတဂၤန့ၣ် ဒိၣ်ထီၣ်န့ၣ် ယဲၢ်ကယီယီတဲဝဲ. ပှၤတဘျီန့ၣ် တုၤလၢဖိသၣ်ဖိဂၤတဲတၢ်ဘၣ်နီၤ မထူးမထဲးတဲဝဲ မၤသးသ့ၣ်ညါစုစ့ၣ်စုထွဲဒုးခဲလၢာ်ဒံးဘၣ်. သနာ်က့န့ၣ်နီၤ တဘျီန့ၣ်နၤ ကိးဃီၤဝဲဒၣ်ဖးကဘိၣ်လၢဖု လၢအဝဲပကတဲဖုလံၤတဲဝဲ. ဒီးဖျီဖုလံၤ ဟးက့ၤလၢကၠိနၤ ဝံၤဒီး ကၠီလီၤဖိခွါ ဖါတယီဘီနၤတဂၤအံၤ ကိးပၢ်ပၢ်လၢတၢ်လံၤနီၤယဲလဲၣ် ဟးက့ၤ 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 ယကတဲပျးနၤတဲဝဲ. ပှၤတဘျီန့ၣ်နၤ ခဲန့ၣ်နီၤ ကိးခူသူၣ်ဝဲဒၣ်အပၢ်လီၤနၤ အပၢ်န့ၣ်ဟဲက့ၤဆ့ၣ်နီၤဖဲကပၤန့ၣ်ဃဲတဲဝဲ. တဲပျးကွၢ်ပၢ်တဘျီဖိမတၤလဲၣ် ဖိခွါတယီဘီ ကိးယၤလၢဖိခွါတဂ့ၤ နလိၤလၢယလံၤဒၣ် တဲပျးလီၤဝဲအဂ့ၢ်အကျိၤစးထီၣ်လၢအိၣ်ဝဲတဝီန့ၣ်မ့ၢ်နီၤ. တဲပျးဝဲတတီၤဘၣ်တတီၤ တဆီဘၣ်တဆီနီၤ တုၤလၢကတၢၢ်ကတၢၢ်လီၤန့ၣ်တဲဝဲ. ပှၤ စးထီၣ်ဖဲန့ၣ်နီၤ ဖိၣ်ဃဲဖါတယီ ဖိၣ်ဃဲဝဲဒၣ် ဖးကဘိၣ်န့ၣ် သ့ၣ်ညါက့ၤဝဲလၢအဖုတံၢ်တံၢ်လီၤနီၤ. ပှၤဒီးကဲကဒါလၢတဃၣ်ညါ ကဲကဒါလၢပဖိလီၤနီၤ ဖိၣ်ဃဲဖးကဘိၣ်န့ၣ်နီၤ သိၣ်လိနဲၣ်လိတပှၢ်လီၤနီၤ. ဒုးလီၤမၤလီၤမၢ်က့ၤဘၣ်ဃးလၢအဖုတဂၤအံၤနီၤ အတၢ်ဖံးတၢ်မၤန့ၣ်မ့ၢ်နီၤ. ယံာ်ထီၣ်ယံာ်ထီၣ်ယံာ်ထီၣ်လီၤတုၤလၢနၢ်ပၢၢ်တၢ်နီၤ မၤသးလိၣ်ဘီဘိထီၣ်တဲဝဲ လိၣ်ဘီဘိလီၤန့ၣ်နီၤ ဘၣ်ဃးလၢတဲလီၤကြီအဂ့ၢ်အကျိၤနီတဘျီလီၤယ့ၢ်လၢၤဘၣ်. ခဲန့ၣ်လီၤန့ၣ်နၤ ပှၤဘၣ်ဃးလၢဖါတံၢ်ယီၤဘီတဂၤနီၤ ဒိၣ်ပိာ်ခွါန့ၣ်တလီၤဆီဒီးပၢ်လီၤယ့ၢ်ဘၣ်တဲဝဲ ဘၣ်ဒုဘၣ်ဒ့နီၤ ပှၤနကွၢ်ဒုး ဒိၣ်ပိာ်ခွါဒီးခိၣ်သူခိၣ်လါတဲဝဲ စးထီၣ်ဖဲန့ၣ်နီၤ ဖဲဖါတံၢ်ယီၤဘီတဂၤန့ၣ် လိၣ်ဘီဘိထီၣ်လီၤန့ၣ် တဲဝဲနီၤ ပှၤထိၣ်လွံၢ်ဝါဟဲဝဲတဘ့ၣ်တဲဝဲ ထိၣ်လွံၢ်ဝါဟဲဝဲတဘ့ၣ်လၢမုၢ်နုာ်တကပၤန့ၣ်မ့ၢ်နီၤ. ထိၣ်လွံၢ်ဝါဟဲဝဲတဘ့ၣ်လီၤန့ၣ် တဲဝဲဒၣ် ပှၤတဘျီန့ၣ်နီၤ ဟဲကၠီဝဲကၠီပၤမနုၤလဲၣ်တဲဝဲ ဟဲတဘျီဃီလၢကၠီပၤလီၢ်မံၤန့ၣ် တၢၤလီၤဝဲဒၣ်ဒီး ပကတဲမးနီၤ လံာ်တၢ်ဘ့ၣ်တက့ၢ်တဲဝဲ တၢၤလီၤဝဲဒီးလံာ်တၢ်ဘ့ၣ်တက့ၢ်လီၤန့ၣ်နၤ ပှၤကၠီကၠီပၤနာ်က့နၤ တသ့ဒိၣ်တသ့ဆံးယဲၢ်ဒီး ပှၤအိးထီၣ်ဒီးဖးလီၤယ့ၢ်လီၤ ကၠီပၤန့ၣ်တဲဝဲ ကၠီပၤန့ၣ် အိးထီၣ်ဖးဝဲဒ်ဒဲး ကတဲာ်ကတီၤထီၣ်နသးလံဧါနီၤ မုၢ်နံၤမုၢ်သီအဝဲန့ၣ် အဝဲန့ၣ် အဝဲပကစးထီၣ်တၢ်ဒုးလီၤနီၤ အဝဲဒုးပဟးဃုမၤအီၣ်လဲၢ် ပဟးဃုမၤလဲၢ်အီၣ်ကီၢ်မ့ၢ်နီၤ ပဟးဒုးဝဲကၠီပၤအံၤနီၤ နုာ်ဝဲဒၣ်တဘျုးဝံၤလံ အဝဲဟဲတုၤဘူးထီၣ်ဘူးလီၤလၢနတၢ်လီၢ်တၢ်ကျဲလံနီၤ ကတီၤထီၣ်နသး တဘျီညါပကဟဲဒုးနၤနီၤ ပှၤကၠီပၤတဂၤန့ၣ်နၤ အိၣ်အနံၣ်အလါပှဲၤအံၤဒီးနီၤ ပှၤတၢ်ဒုးတၢ်ယၤဒုးပှၤ တဘျီညါဒုးဘၣ်ဒီးဒုး ကဖးဒိၣ်ညါနီၤ တဲတဘၣ်ဘၣ်နၤ တဘျီန့ၣ် ကၠီပၤန့ၣ် တုၤလၢထံၣ်ထီၣ်ဝဲလံာ်တဘ့ၣ်လီၤန့ၣ်နီၤ ပှၤမၢအဝံဒွးလံတဲဝဲ အဝံန့ၣ်ဒွးလီၤယ့ၢ်လီၤ ဝံန့ၣ်ဒွးဒွးဒွးတဖျါဖိနီၤ ပှၤကၠီကၠီပၤဧၢ တဘျီညါဒုးတၢ်ဒုးဒုးကစိာ်ဒုးလီၤတံၢ်လံတဲဝဲ ဝ့ၢ်ကၠီပၤန့ၣ် ကိၢ်ဖီထီၣ်ရၤရၤ ပှၤတဘျီန့ၣ် ကၠီပၤန့ၣ် မၢလီၤပျဲၢ်ခီၣ်ထံးလီၤတဲဝဲ ကဲကဲ လဲၤကိးန့ၢ်ဝဲဒၣ်ဖးကဘိၣ်ဒ်နီၤ လဲၤကိးဖိၣ်ဃဲဖးကဘိၣ် ဖါတယီၤပၤန့ၣ်တဲဝဲ တယီၤဘီပၤန့ၣ်တဲဝဲ ပှၤကၠီပၤပျဲၢ်န့ၣ် လဲၤလီၤစုၣ်လီၤဝဲလၢဖးကဘိၣ်ဟံၣ်နီၤ ဖးကဘိၣ်ဒီးအိၣ်ဒီး အဖိခွါပကတဲဘၣ်နီၤ ဖါတယီၤလီၤက့ၤတဲဝဲ ပိာ်ဃဲၤတဲဝဲ ပိာ်ဃဲၤ သူၣ်အိၣ်သးအိၣ်က့ၤလၢပိာ်ဃဲၤတဲဝဲဒၣ် ဘၣ်ဃးလၢ ပကတဲမးနီၤ ဖိၣ်ဃဲဖးကဘိၣ်တဂၤတဲဝဲ ပှၤပိာ်ဃဲၤပိာ်ပိာ်ပိာ်ဖံးအဝဲနၤ ကၠီပၤပျဲၢ်လဲၤဝဲဘူးထီၣ် ဘူးထီၣ်ဘူးထီၣ် ဒီးဖျီၣ်ဖိဒိၣ်ပိာ်ဃဲၤဧါဒီး ပိာ်ဃဲၤဖါတံၢ် ပှၤတမ့ၢ်ဘၣ် ခဲဒုးကၠီပၤဒုးမၢလီၤနၤ ကိၢ်ကိၢ်ဂီၤဂီၤတခါနီၤ ကၠီပၤတဂၤလီၤဂာ်မဲာ်တမုာ်နါတမုာ်ဘၣ်နၤ အီၣ်မ့ၢ်ဧါဒီး ကဲဒ့မုၣ်ဒီးသးဒီးသးဖိခွါဒီး ပကလဲၤထီၣ်လၢကၠီပၤဝ့ၢ်တဘျီဖိ တဘျီန့ၣ်နၤနီၤ ဖါတယီၤဘီဒီး ပကတဲမးနီၤ အပၢ်ဖးကဘိၣ်န့ၣ်တဲဝဲ ပိာ်ထီၣ်ဝဲကၠီပၤပျဲၢ်ခံန့ၣ် လဲၤထီၣ်ဝဲလၢနုာ်ထီၣ်ပရၤသး လဲၤထီၣ်တုၤဝဲဒၣ်ဖဲနုာ်ထီၣ်ပရၤသးလီၤနၤ လဲၤဖဲကၠီပၤခီၣ်ထံးတဃဲနၤ ကၠီပၤန့ၣ် ကၠီဃာ်လံာ်တဘ့ၣ်န့ၣ်နီၤ ကနၣ်ထံတၢ်ယၢ်ခီ ယၢ်ခီနီၤ ပှၤမဲာ်တမုာ်နါတမုာ်နီၤဝဲတဲဝဲ ခဲန့ၣ်ဘျီန့ၣ်နၤ ပှၤကၠီပၤန့ၣ်နီၤ တဲထီၣ်ဝဲဒၣ်ဖးကဘိၣ်န့ၣ် ကဲ အဝဲမၤတဘၣ်ဘၣ်နီၤ အဝဲဒၣ်ဖိဒိၣ် တဘျီညါဒုးဘၣ်ဃးလၢတၢ်ဒုးတၢ်ယၤဒုးကဘၣ်သဂၢၢ်လီၤ တုၤအိၣ်ပှၤလံ အဝဲဒုးပှၤနီၣ်ဂံၢ်ဒုးဘၣ်သ့ၣ်ကအါန့ၢ်ပထံဖိကီၢ်ဖိဒီး တၢတဘၣ်ဘၣ် မ့ၢ်အါန့ၢ်ဖဲပတၢ်လီၢ်တၢ်ကျဲဒုး ဘၣ်သ့ၣ်သ့ၣ်ဒ်သိးသးဝံဒွးဒ်နီၤ သးတၢ်ဒုးဘျီညါကစိာ်လီၤနီၤ သနာ်က့တမၤတဘၣ်ဘၣ် တိစၢၤမၤစၢၤကွၢ်တဘျီဖိဖဲတၢ်သ့တၢ်ဘၣ်အိၣ်တနၤန့ၣ် ခဲန့ၣ်ဖိၣ်ဃဲဖး ပကတဲမးနီၤ ဖးကဘိၣ်န့ၣ်နီၤ ကွၢ်ဃီၤဝဲကၠီပၤန့ၣ် အါသ့ဝဲသု ကၠီပၤဘၣ်ကိၢ်ဘၣ်ဂီၤတဂ့ၤနီၤ ပှၤဟဲဒုးပှၤဒုးဒီး ဒုၣ်ဒါဟဲတုၤအိၣ်ပှၤဒုးဘၣ်တြီဆၢလီၤ မုၢ်နံၤမုၢ်သီအဝဲန့ၣ် ဖိဒိၣ်နီၤ ကတဲာ်ကတီၤထီၣ်သးနီၤ သနာ်က့န့ၣ် သးကမၢဝဲသး ပကတဲမးထံဖိကီၢ်ဖိသ့ၣ်တဖၣ်အံၤဒီး ပှၤကညီဒုးမၤသးနီၣ်ဂံၢ်စးန့ၣ် အဝဲသ့ၣ်ဒီးတဲတဘၣ်ဘၣ် ကတဲာ်ကတီၤသးဒီးချံၣ်ဒီးဘီဒီးဃဲဒီးပျၢ် သနာ်က့န့ၣ်နီၤ ဘၣ်ဃးလၢ အဝဲဒၣ်ပကတဲမးနီၤ နဒူနတဝီသ့ၣ်တဖၣ်န့ၣ် တဲကျၢၤဘၣ်ပှၤဒူဖိတဝီကိးနီၢ်ဂၤဒဲးနီၤ သနာ်က့န့ၣ် ကတဲာ်ကတီၤထီၣ်သးနီၤ ပှၤတုၤလၢကၠီပၤန့ၣ် တၢ်ကလုၢ်လီၤရၣ်လီၤလံာ်ရၣ်လီၤလဲၣ်ဒ်နီၢ်န့ၣ် ပှၤဘၣ်ဃးလၢပှၤသူၣ်ကံၢ်သးပှၢ်မးနီၤ ဒ်သိးဖိဒံဖိသၣ်မုၣ်ဒံမုၣ်ဒၢနီၤ ဒ်သိးပှၤကညီလၢအဂံၢ်အဘါတပှဲၤလၢၤဘၣ်သ့ၣ်တဖၣ်န့ၣ် တဲဝဲ ကၠီပၤန့ၣ်နီၤ လဲၤပာ်ခူသူၣ်ဝဲလၢ ပကတဲမးနီၤ နုာ်ထီၣ်ပြးသးမုၢ်ထီၣ်တခီတဲဝဲ လဲၤအိၣ်ဖှိၣ်ရိဖှိၣ်ဝဲဖိဒံဖိသၣ်မုၣ်ဒံမုၣ်ဒၢသူၣ်ကံၢ်သးပှၢ်နီၤ ပှၤသူၣ်စၢ်သးဘီၣ်လၢအဂံၢ်အဘါတပှဲၤသ့ၣ်တဖၣ်န့ၣ်ဝဲ ဖါတယီၤဘီပကတဲမးနီၤ အမိၢ်ဒီးပၢ်ဒီးယ့ၤ ဖါတယီၤဘီန့ၣ် ကစၢ်န့ၣ်လိၣ်ဘီဘိထီၣ်လီၤ ကလဲၤဒုးစၢၤဝဲအပၢ်တၢ်န့ၣ်နီၤ အပၢ်န့ၣ်တအဲၣ်ဘၣ်နီၤ ဖိခွါန့ၣ်ညၣ်ဘီၣ်န့ၣ်မးနီၤ တၢ်သံတၢ်ဘၣ်ထီၣ်ဘးဒံးဘၣ် ခဲကီးကဲထီၣ်တၢ်သံတၢ်ပှၢ်နီၤ အမိၢ်န့ၣ်တြီယ့ၤဘျီဒံး တဲဝဲနီၤ ဘၣ်ဃးလၢကၠီပၤထံဖိကီၢ်ဖိကိးနံၤနီၤ ခဲလၢာ်ဘၣ်ဃးလၢပှၤကညီတဒုးထီၣ်လီၤသ့ၣ်တဖၣ်န့ၣ်ဝဲ သုးတလၢသးကၠီပၤလဲၤပာ်ခူသူၣ်လၢမုၢ်ထီၣ်တခီလီၤနီၤ အိၣ်ဝဲဘံဘံဘၢဘၢလီၤတဝဲ ပှၤတဘျီန့ၣ်နၤ ဘၣ်ဃးလၢ အိၣ်က့ၤဝဲဒၣ်ဖါကဘိၣ်မးနီၤ ဒီးကၠီလိၣ်ကၠီပၤနီၤ ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ကတဲာ်ကတီၤသးလီၤန့ၣ် ခိးသဂၢၢ်ပာ်ဝဲဘၣ်ဃးလၢပှၤကဟဲထီၣ်ဒုးအဝဲသ့ၣ်တဖၣ်န့ၣ်ကျဲမးနီၤ ခိးလီၤပာ်လီၤတဲဝဲ အိၣ်ခိး အိၣ်ခိး အိၣ်ခိးနၤ ပှၤကၠီပၤဖဲ အဝဲဃ့ဘူၣ်ဝဲနီၤ ဖါကဘိၣ်ကၠီပၤတပၤန့ၣ်တဲဝဲ ပှၤခိၣ်နူာ်စးထီၣ်ယ့ၢ်တဲဝဲ ဆ့ပာ်ဝဲမုၢ်နံၤမုၢ်သီအဝဲန့ၣ် အဝဲန့ၣ်နာ်က့သ့ၣ်န့ၣ်နီၤ သနာ်က့န့ၣ်တဲဝဲတဟဲဘၣ် စးမးနၤ ပှၤဝဲမၢဝဲလၢအပျဲၢ်နီၤ, ဒ်သိးဖးကဘိၣ်မၢဝဲဒီးအပျဲၢ်စုထံးခီၣ်ထံးတဂၤခံဂၤဒီးယံၤ နသုလဲၤစၢ်ကွၢ်ကွၢ်တဘျးဖိနီၤ, ဘၣ်ဃးလၢစီၤပၤတပၤအံၤဒီးတဲပာ်ယၤမုၢ်နံၤမုၢ်သီဝဲန့ၣ်ဝဲန့ၣ်, သနာ်က့န့ၣ် မ့ၢ်တဲပျံၤယၤဟီဧါ, မ့တမ့ၢ်ဧါနီၤ, မ့ၢ်ဟဲထီၣ်လံဧါ, သုလဲၤကွၢ်ကွၢ်တဘျးနီၤ. တဘျီန့ၣ် ဖးကဘိၣ်န့ၣ်နီၤ ဒီးစီၤပၤပျဲၢ်တဂၤခံဂၤနီၤ, ဘၣ်ဃးလၢသုးခိၣ်သုးနၢ်လီၤယဲၢ်လီၤတဝဲ, ထူလီၤခိၣ်လီၤန့ၣ်နီၤ လဲၤစၢ်ကွၢ်ဝဲစီၤပၤလၢကဟဲထီၣ်ဒုးဝဲသ့ၣ်န့ၣ်နီၤ, မ့ၢ်ဟဲထီၣ်ဘူးထီၣ်ဘူးလီၤလံဧါ, အဲၣ်ဒိးသ့ၣ်ညါဝဲမ့ၢ်နီၤ. လဲၤလီၤတဘျီန့ၣ်တဝဲ, လဲၤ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 , ပှၤကွၢ်ကၠိဝဲန့ၣ် ထံၣ်တၢ်နီတမံၤဘၣ်တဝဲ. ဒီးစီၤပၤတဂၤဒီးတဲဒီးမုၢ်နံၤမုၢ်သီဝဲန့ၣ်ဝဲန့ၣ် ကဟဲထီၣ်ဒုးပှၤဒီးအိၣ်ခိးတၢ်တထံၣ်ယၤတဘၣ်လဲၣ်တဝဲ. ဖဲအဝဲသ့ၣ်န့ၣ်နီၤ ဆိကမိၣ်ဝဲလၢစီၤပၤတပၤန့ၣ်နီၤ တဟဲထီၣ်လၢၤဘၣ် ဒီးတဲတဘၣ်ဝဲ ထူလီၤခိၣ်န့ၣ် ဟဲက့ၤတဲကျၢၤဝဲစီၤပၤန့ၣ်တဝဲ. ဟဲက့ၤတဲကျၢၤဝဲစီၤပၤလီၤန့ၣ်နီၤ စီၤပၤန့ၣ်မၢဝဲဝံဒွးလီၤတဝဲ. စီၤပၤန့ၣ်ဖဲအမၢအဝံဒွးဆၢကတီၢ်န့ၣ်နီၤ ပှၤတဘျီန့ၣ် ဝံန့ၣ်ဒွးတၢ်စဲးခံလံတဝဲ. စီၤပၤန့ၣ် ခီဖျိလၢဘၣ်ကိၢ်ဘၣ်ဂီၤ, ခီဖျိလၢပကတဲမးနီၤ ကဘၣ်ဒုးတၢ်နီၤ မ့ၢ်ဝဲဟဲထီၣ်အါဟဲထီၣ်စှၤနီၤ, ဒီးစံၣ်လီၤကျဲၤလီၤဝဲတၢ်ဒုးတၢ်ယၤတၢ်ရဲၣ်တၢ်ကျဲၤန့ၣ် အသးပ့ၤနီၣ်ဝံတဂၤန့ၣ်ဝဲ. အဝံတဂၤန့ၣ်ကသ့ၣ်အိၣ်ခီၣ်ထံးလီၤမ့ၢ်နီၤ. ဝံန့ၣ်ကစးထီၣ်ဒွးဆၢကတီၢ်န့ၣ် နပှ့ၢ်ပျၢ်သ့ၣ်တဖၣ်န့ၣ်အိၣ်ဖဲလဲၣ် တဲဝဲလီၤန့ၣ်ကဲမူခိၣ်စူၤထံန့ၣ်တဝဲ. ဝ့ၢ်တဘျီန့ၣ် နပဒီလိာ်သးတချုးလၢၤဘၣ်, နပှၤလီၤမးဖဲ အဝဲသ့ၣ်အိၣ်ခိးတၢ်န့ၣ်နီၤ ပျၢ်သ့ၣ်တဖၣ်လီၤမး ကၠီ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 နၤ. ပှၤတဘျီန့ၣ် စီၤလိၣ်စီၤပၤနၤ ပျဲၢ်ဒုးသံအါဂီၢ်ဂီၢ်လီၤနီၤ, လၢဘၣ်ဒိဘၣ်ထံးဒုးအါဂီၢ်လီၤတဝဲ. ဖဲဘၣ်ဒိဘၣ်ထံးနီၤ ဖဲပျၢ်လီၤဝဲသ့ၣ်ကျါဆၢကတီၢ်န့ၣ် နပှၤစီၤပၤပျဲၢ်သ့ၣ်တဖၣ်န့ၣ်နၤ လၢကဟဲထီၣ်ဒုးဝဲသ့ၣ်န့ၣ်နီၤ မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲဘၣ်အီၤတဝဲ တဖိထီၣ်လံနၤ. တဖိထီၣ်တၢ်တဘျီန့ၣ် နဝ့ၢ်တဘျီန့ၣ် တၢ်ဒုးတၢ်ယၤကဲထီၣ်လံတဝဲ. ပှၤဖးကဘိတဂၤနီၤ ကသ့ပံထီၣ်ဖြး ဖြး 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 တဘျီန့ၣ် ဝၣ်ကျီညါတဝဲ. ပှၤနၤကျီယၤကျီ နၤကျီယၤကျီနၤ ဝ့ၢ်အၢအၢနၤ ပှၤဒူဖိတဝီလၢစီၤပၤပာ်ခူသူၣ်အဝဲၢ်မုၢ်ထီၣ်တခီန့ၣ်တဝဲ. ပှၤကနၣ်ထံလီၤလံနၤ, သီၣ်သဲတဘူၣ်နီတဂၤဘၣ် ကွၢ်လိာ်သးတဂၤတဂၤ ပှၤမဲာ်သၣ်မၤသးခံတိၢ်တိၢ်သၢတိၢ်တိၢ်နီၤ မဲာ်သၣ်မဲာ်နါလီၤဝဲပျီတဝဲ. ပှၤဖးတယီဘီတဂၤန့ၣ်နၤ တဲတဂ့ၤတဝဲ ပှၤ မၤသးဒ်သိးတၢ်ကလၢာ်ထီၣ်ဒ်န့ၣ်နီၤန့ၣ်နၤ အပၢ်ပိာ်ပာ်န့ၢ်အီၤဒီးဃဲၤအိၣ်တဘ့ၣ်တဝဲ. အကလဲၤကွၢ်ပပၢ်ဘျးဖိမိၢ်တဝဲ မ့ၢ်ပပၢ်တဂၤပှၤကျီဘၣ်ဒိလံအဒီးတဲတဘၣ်ဘၣ်နၤ. အ့ဟ့ၣ် ဖိခွါဖးတယီဘီ လဲၤတဂ့ၤ လဲၤတဂ့ၤ မိၢ်တဲနညါဘီၣ်ဒံးနီၢ်ဆံးဒံး နသူၣ်စၢ်သးဘီၣ်ဒံး နဂံၢ်တဘါတပှဲၤဒံးဘၣ် မိၢ်တဲမၤကျီတဂ့ၤနၤ လဲၤတဂ့ၤ လဲၤတဂ့ၤ နပၢ်န့ၣ်တသံဘၣ်ဘၣ် ဟးက့ၤတၢ်တၢ်လီၤနၤ. တၢ်ကလၢာ်ကမၢယဲန့ၣ်နၤ ပှၤဖးတယီဘီန့ၣ်နီၤ အဲၣ်ဒိးဒုးတၢ်နီၤယံၤတဝဲ. တဘျီန့ၣ်နၤ နၤကျီယၤကျီ နၤကျီယၤကျီနၤ ပှၤဖးကဘိတဂၤန့ၣ် မ့ၢ်ပှၤကညီဂၤဖျဲးဖျဲးချံချံလီၤနီၤ. ပှၤပှၤကညီလွံၢ်ဆံလွံၢ်ဆံဘျဲၣ်ဘျဲၣ်ဒုး ဘၣ်လၢဂံၢ်ပှဲၤဘါပှဲၤပိာ်ဒီးယံၤလီၤတဝဲ. ပှၤကျီယၤန့ၣ် နၤထီၣ်ဝဲတၢ်လီၢ်န့ၣ်နီၤ လူၤကျီစီၤဝဲစီၤပၤပျဲၢ်နၤသံဒီဒူၣ်ဒီထၢဒီးယံၤလီၤတဝဲ. ပှၤစီၤပၤန့ၣ်အိၣ်ဒၣ်လၢ အကသ့ၣ်ခိၣ်န့ၣ်နီၤ တၢ်လူၢ်ပျိခိၣ်န့ၣ်နၤ ကွၢ်လီၤကၠိဒၣ်အ့ဟ့ စီၤပၤတပၤအံၤဒုးအီၤဘူးကနၢၤလံနီၤ အိၣ်ဒၣ်ပျဲၢ်လီၤတူၢ်လီၤဆီပံပံကျၢၤကျၢၤတဂၤမုၢ်နီၤ. အဝဲဒုးကဲထီၣ်ဘၣ်ကဲထီၣ်ဘၣ်နၤ ပှၤ ကွၢ်လီၤက့ၤဝဲပျဲၢ်အိၣ်တဂၤတဲဝဲ ပှၤဟုဖးဖးဒိၣ်နၤ နီၢ်ဖးဒိၣ်နီၢ်ဖးထီတဲဝဲ ဆဲးယီၢ်ဒီတဂၤနီၤ. အိၣ်ဝဲဒၣ်ဒီးအပျံၤတဘိဒီး အပျံၤတဘိန့ၣ် အိၣ်ဖးထီတဲဝဲ သံထီၣ်ဝဲဒ်သိးဒးဘီန့ၣ်တဲဝဲ မ့ၢ်ဒးဘီကၠွါဒီးတဲတဘၣ်အီၤနီၤ. ခဲန့ၣ်နၤ တဲထီၣ်ဝဲကဲ အဝဲသးနာ်အီၤနၤလီၤနီၤ ဘၣ်ဃးလၢပှၤတဂၤန့ၣ်ထံၣ်ဧါန့ၣ် ကျီဝဲပှၤသ့ၣ်တဖၣ်န့ၣ် ဟဲထီၣ်ဘူးထီၣ်ဘူးထီၣ်လၢပအိၣ်လံ. ပှၤသံလၢအဃိဒီဒူၣ်လံ. လဲၤဝၢ်လီၤ ပၢၤသဲၣ်ဖးတီၢ်မုၢ်ပြံပြါက့ၤတဲဝဲ. ပှၤတဘျီန့ၣ် ပှၤတဂၤန့ၣ် နီၢ်ထီၣ်န့ၣ်ကသံၣ်လီၤန့ၣ် ဟဲညိလီၤလီၤတဲဝဲ. ဟဲညိလီၤမးဆီ ဆီ ဆီ ဆီတဖျါဝဲနၤ တယါထီၣ်ဝဲဒီး ပကတဲမးနီၤ အဝဲဒၣ် အပျံၤသိးဒးဘီဖးထီတဘိန့ၣ်ဝဲ ဘၣ်ဝဲဒၣ်ဖဲ ပကတဲမးနီၤ ဖးတယီ ဖးတယီဘီလဲၣ်နီၤ ဖးကဘိၣ်ပျိၢ်ခိၣ်န့ၣ် ထံကလၤ ဝံၣ်တလီၤဆီ ဒီးပှၤဘၣ်ဒီးမ့ၣ်အူအ့ၣ်ဝဲနၤ ကိၢ်လိာ်သိးဝဲတဲဝဲ. လၢကိၢ်လိာ်သိးဝဲလီၤန့ၣ် ဘၣ်ဃးလၢဖးကဘိၣ်န့ၣ် ချၢဃံန့ၣ် တဲပြးတဲဝဲ. တဲတဘျီန့ၣ် နကစၢ်န့ၣ် ဝံလီၤမိၢ်လိၣ်ကိၢ်ဝဲန့ၣ်နၤ ပဝ့ၢ်ပှၤကျီဖုၣ်အီၤန့ၣ် နသ့ၣ်ညါဝဲလံ အဝဲဒုးတၢ်ပံတၢ်ကျၢၤလီၤမၢ်လၢာ်လံမုၢ်နၤ. တုၤလၢတၢ်ပံတၢ်ကျၢၤလီၤမၢ်ဝဲတဘျီလီၤန့ၣ် နပှၤစီၤပၤ ဖဲထီၣ်ဒုးဝဲသ့ၣ်တပၤန့ၣ်နီၤ အပျဲၢ်ဖဲဖျံဝဲဒၣ်ဖးကဘိၣ်တဂၤန့ၣ်တဲဝဲ ပှၤဖုလီၤဖဲကသ့ၣ်ခိၣ်န့ၣ် ကျီဝဲဒၣ် ဖးကဘိၣ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် နပှၤတိပှဲၤတန့ၢ်လၢၤဘၣ်တဲဝဲ ပှၤတဂၤနီၢ်ဒိၣ်နီၢ်ထီနၤ. ဖးကဘိၣ်န့ၣ် သ့ၣ်ညါလိာ်သးလၢကသ့ၣ်ဟးဂီၤလံလီၤန့ၣ် ဆိးထီၣ်ခံလီၤတဲဝဲ. ဆိးထီၣ်ခံလီၤန့ၣ် နတဘျီန့ၣ် တုၤလၢပှၤထံၣ်ဝဲဖးကဘိၣ်တဂၤန့ၣ်နီၤ မ့ၢ်ပှၤကညီပံပံကျၢၤကျၢၤ ဖျဲၣ်ဖျဲၣ်ချ့ချ့နီၤ မ့ၢ်ပှၤကညီလၢဒူဒူကိၢ်ကိၢ်တဂၤလီၤ. တုၤလၢချၢဃံသွံၣ်လီၤပှီၤယံၤလီၤန့ၣ် နထိလီၤကိၢ်ကၠံလီၤတဲဝဲ. ပှၤတဘျီန့ၣ် စီၤပၤဝံဘျီန့ၣ် ကဲထီၣ်က့ၤစိလံနီၤ. ဝ့ၢ်ကၠီၤလိၣ်ကၠီၤပၤမ့ၢ်ပျဲၢ်ဘီၣ်လဲၤတုၤဖဲလဲၤတုၤဖဲလီၤဒုးတဲတဘၣ်ဘၣ်တဲဝဲ, ပှၤထီၣ်န့ၢ်အဝဲသ့ၣ်တၢ်လီၢ်န့ၣ် ဘူးထီၣ် ဘူးထီၣ်ဘူးထီၣ်နီၤ, ဖါကဘိၣ်န့ၣ်နၤ ညိလီၤဖဲန့ၣ် ပှၤလူၤအခါတပျၢ်နာ်က့သ့ၣ်န့ၣ်တဘၣ်လီၤဘၣ်နၤ, ပှၤသ့ၣ်ညါလီၤသးလၢကသံၣ်တအိၣ်ယါန့ၣ် ပှၤပျံၤတၢ်ဒ်န့ၣ်ချ့ထီၣ်ယ့ၣ်တဲဝဲ ညိမးဖဲတၢ်ကပၤလိၤန့ၣ် ဆိဆိဆီဆီဆိဆိဆီဆီနၤ ပှၤဖံးအါဘိနၤ တလၢထီၣ်ခဲလီၤန့ၣ်နၤ, လၢလီၢ်ခံဒုးမ့ၢ်တၢ်ကဲထီၣ်သးဒ်လဲၣ်တဲဘၣ်ဝဲတဲဝဲ နၤကျီယၤကျီလီၤတဲဝဲ, ဖါကဘိၣ်န့ၣ်နၤ က့ၤစံၣ်မး တိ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 နၤ ပှၤတလၢထီၣ်ထံကျိဘိလၢအဝၣ်ခီတပၤန့ၣ်, တဲထီၣ်ဝဲဒ်လဲၣ်, ဟ့ၣ် ပှၤဒူဖိတဝီဝဲကိးနံၤနီၢ်ဂၤဒဲးနၤ, ကဲပှၤမုၢ်ပှၢ် ကဲကိးထီၣ်နဖိဒီးဖါတယီန့ၣ်, တယီဘီန့ၣ် က့ၤစံၣ်လီၤစံၣ်လီၤတဲဝဲစံၣ်လီၤနၤ, ကွၢ်သးချၢဃံတဲဝဲ သးတၢ်ပံတၢ်ကျၢၤလီၤဘၣ်လၢာ်လံနၤ, က့ၤထီၣ်က့ၤထီၣ်တဲဝဲ စံၣ်လီၤစံၣ်လီၤ အဝဲဒုးကၠီၤပၤပျဲၢ်သ့ၣ်တဖၣ်ဟဲထီၣ်ဒုးဘူးထီၣ်ဘူးလီၤလံတဲဝဲ, တုၤလၢပှၤနၢ်ဟူထီၣ်ဝဲဒ်န့ၣ်လီၤန့ၣ် ပှၤဒူဖိတဝီန့ၣ် ပှၤအိၣ်တ့ၢ်တအိၣ်တ့ၢ်ဖးညါတဲဝဲ, သုးထီၣ်အသးလၢမုၢ်ထီၣ်တခီန့ၣ်လီၤ. ပှၤတဘျီန့ၣ်နီၤ လၢလီၢ်ခံဒုးမ့ၢ်တၢ်ကဲထီၣ်သးဒ်လဲၣ်တဲဘၣ်ဘၣ်နၤ ပှၤ ဖါကဘိၣ်နီၤ ဒီးပကတဲမးနီၤ အမါဒီးအဖိဒီးပှၤဒူဖိတဝီတနီၤန့ၣ် ထီၣ်လၢမုၢ်ထီၣ်တခီလီၤနီၤ စံၣ်ဝဲအပူၤကုပူၤကုနီၤ ပှၤဒီးမူဒံမူဒၢသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒ်န့ၣ်နီၤနၤ ပှၤမ့ၢ်ထီၣ်ကစၢၢ်လီၤကလိဧါနီၤ မ့ၢ်လၢာ်ကျါလံကျါသံၣ်ပူၤပှၢ်ပူၤဒုးတဲတဘၣ်ဘၣ်တဲဝဲ တၢ်ပျံၤတၢ်ဖုးတအိၣ်လၢၤဘၣ်နီၤ တၢ်ဆူၣ်တၢ်မဲကျါနာ်က့နၤ မ့ၢ်ဘၣ်ဆူးဘၣ်ဆဲးဘၣ်ကွၢ်ဒုးတဲတဘၣ်ဘၣ်နီၤ တလၢထီၣ်က့ၤဝဲဒၣ်ပကတဲမးနီၤ ကၠီၤလိၣ်ကၠီၤပၤဝ့ၢ်ဖးယံၤလီၤန့ၣ် အဝဲသ့ၣ်န့ၣ် လဲၤအိၣ်ဘှံးဒၣ်လၢတၢ်လူၢ်ဖးဒိၣ်န့ၣ် ပျိခိၣ်န့ၣ်တဲဝဲ လဲၤအိၣ်ဘှံးဒၣ်လၢတၢ်လူၢ်ခိၣ်န့ၣ် ပျိခိၣ်လီၤန့ၣ်နီၤ ကွၢ်လီၤကၠိဒၣ်န့ၣ်တဲဝဲ ပှၤဒွဲၣ်ထီၣ်ဝဲနီၤ ဖါကဘိၣ်အကၠီၤပၤနူၢ်ထီပြးသးအဝ့ၢ်န့ၣ်လီၤနီၤ ပှၤဒွဲၣ်ထီၣ်ဝ့ၢ် ပှၤဒွဲၣ်ထီၣ်နူၢ်ထီပြးသး ပှၤဒွဲၣ်ထီၣ်ဒူသဝီတဲဝဲ က့ၤကပြုၢ်ထီၣ်ဝဲဒ်န့ၣ် ဒီးကလံၤတဲာ်လီၤပၠးန့ၣ်နၤ ပှၤ ဒီးပကတဲမးနီၤ တၢ်လၢမ့ၣ်အူန့ၣ် ကဲၤမ့ၢ်ဒိၣ်ဒီးကလံၤတဲာ်ပၠးတၢ်န့ၣ်နၤ ပှၤထံဆးဂ့ၤမးတဲဝဲ ဖါကဘိၣ်န့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ပှၤဒူဖိတဝီဒီးအမါဒီးဖိခွါန့ၣ်နီၤ ကွၢ်လီၤကၠိတၢ်လၢ ကၠီၤပၤနူၢ်ထီပြးသးန့ၣ်နီၤ မဲာ်ထံလီၤမးတဘိ တဘိတဘိတဘိနီၤ ကၠီၤပၤဖိတပၤအံၤ တဘျီညါအံၤနီၤ စိဝဲတၢ်ဒုးလံ မၤတဘၣ်လၢၤဘၣ်နီၤ ပှၤဘၣ်ဃးလၢပကတဲမးနီၤ ကၠီၤပၤတပၤန့ၣ် အိၣ်ဒီးပျဲၢ်နီၣ်ဖးဒိၣ်ဖဲ ဖျ့ဟးဂီၤဝဲဖါကဘိၣ်ကသံၣ်တဂၤန့ၣ် ပှၤဘၣ်ဒီးဒုးဖးန့ၢ်နီၤယလီၤတၢ်တဲဝဲ ခဲန့ၣ်ဘျီန့ၣ်ဒၣ် အဝဲသ့ၣ်န့ၣ်တသ့ၣ်ညါဝဲလၢၤဘၣ်မးနီၤ ကွၢ်ကၠိဝဲလၢပှၤဒွဲၣ်အူအီၣ်ကၠီၤပၤနူၢ်ထီပြးသးလီၤန့ၣ် အဝဲသ့ၣ်န့ၣ်တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်ဒီး ဖါကဘိၣ်န့ၣ် တဲဝဲဒၣ်ကိးထီၣ်သးပှၤဒူဖိတဝီလီၤန့ၣ် က့ၤထီၣ်က့ၤဝဲဒၣ်လၢပကတဲမးနီၤ အကစၢ်တဝီလီၢ်လံၤလၢညါအပၢ်ဒံပီၤလီၢ်န့ၣ်မးနီၤ အပၢ်ဒံပီၤလီၢ်ဝဲလၢအဖုဒံပီၤလီၢ်န့ၣ်ဝဲ က့ၤထီၣ်က့ၤဝဲလီၤနၤ ပှၤဒူဖိတဝီဒီးတဝီသူၣ်က့သးပှၢ်သ့ၣ်တဖၣ်န့ၣ်နၤ ပှၤကွၢ်လီၤဒီး ကၠီလီၤ ဖါကဘိၣ်တဂၤဒီးခါဆူၣ်ဖးထီ ညၣ်ပှၢ်ထီၣ်ဖးဒိၣ်တဝဲ သနာ်က့န့ၣ်နီၤ တဝီသးပှၢ်တဂၤန့ၣ် တဲဝဲဒၣ်နီၤ တအိၣ်လၢၤဘၣ် တဝီသးပှၢ်လၢဃၣ်ဃၢၤတဂၤဒီးတဲဝဲ ထီၣ်ဝဲဒၣ်ညၣ်ဘီဘီလီၤတဲဝဲ ကိးဒၣ်ဖါကဘိၣ်တၢ်တံၤတဲဝဲ ဒီးဖျီၣ်တံၤနၤအံၤ ဒီဒူၣ်ဒီထၢနၤဧၢ တဲဝဲဒၣ် ဒီးပှၤဒူဖိတဝီမိၢ်ဒံမိၢ်ဒၢသူၣ်က့သးပှၢ်လဲၤလဲၤတယၤတဘၣ်လဲၣ်နၤ ကစံးပၠးနၤကဲကီး ကစံးပၠးနၤကဲကီး ကတဲပၠးနၤကဲကီးနီၤ ကိးဘှံးအိၣ်သးအံၤနၤ ဖါကဘိၣ်န့ၣ်တဲထီၣ်ဝဲပှၤဒူဖိတဝီဖိနီၤ ခဲန့ၣ်ဒီး သူၣ်က့သးပှၢ်မိၢ်ဒံမိၢ်ဒၢသ့ၣ်တဖၣ်တဲဝဲ ကဲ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  ပလဲၤလီၤအိၣ်ဘှံးလၢတဝီခၢၣ်သးန့ၣ်နီၤ လဲၤလီၤအိၣ်ဘှံးန့ၣ်တဲဝဲ ပှၤတုၤလၢပှၤဒူဖိတဝီဖဲဖါကဘိၣ်တဝီန့ၣ်မးနီၤ ထံၣ်ထီၣ်ဝဲတၢ်ကဲထီၣ်သးတၢ်မၤသးဒ်န့ၣ်လီၤန့ၣ်တဲဝဲ ပှၤလီၤတူၢ်လီၤဆီလီၤက့ၤနၤဧၢတဲဝဲ ပှၤတဘျီန့ၣ်နၤ ဟဲထံၣ်စိၤစိၤလိာ်သးဒီဒူၣ်ဒီထၢနီၤ အဲၣ်ဒိးသ့ၣ်ညါဝဲတၢ်ဂ့ၢ်တၢ်ကျိၤနီၤ ပှၤတဘျီန့ၣ်နၤ တုၤလၢဖါတံၢ်သ့ၣ်တဖၣ်နီၤ အဝဲမၤသးညၣ်ဘီၣ်န့ၢ်ဝဲဒၣ်ဖါကဘိၣ်ဖုသ့ၣ်တဖၣ်န့ၣ် ကွၢ်နီၣ်ဝဲဖါကဘိၣ်ဘၣ်လီၤတဲဝဲ သံကွၢ်သံဒိးထီၣ်ဝဲဖါကဘိၣ်ဂ့ၢ်ကျိၤန့ၣ် ဖါကဘိၣ်တဲပၠးလီၤဝဲနီၤ သးဝဲန့ၣ်နီၤ သးမ့ၢ်ဝဲဒၣ်ပကတဲမးဖုတဂၤန့ၣ်အလံၤလီၤမးနီၤ တဲပၠးလီၤဝဲဂ့ၢ်ကျိၤတီဘၣ်တီတီလီၤန့ၣ် တဲဝဲနီၤ ပှၤခါအံၤဒုးသးတၢ်ပံတၢ်ကျၢၤတအိၣ်လၢၤဘၣ်တဲဝဲ ကၠီၤပၤပျဲၢ်လၢနီၢ်ဖးဒိၣ်ဖးထီတဂၤန့ၣ်နီၤ မၤဟးဂီၤသးတၢ်လံတဲဝဲ သနာ်က့န့ၣ် အဝဲဒီးပဒူပတဝီဒုးကဘၣ်အိၣ်ဒီးတၢ်ပျံၤတၢ်ဖုးလီၤ အဝဲဘၣ်ဃးလၢသးကၠီၤပၤတပၤန့ၣ်နီၤ ကၠီၤပၤတဂၤဒုးအီၤနုာ်လံ ဒွဲၣ်အူအီၣ်က့ၤအနူၢ်ထီပြးသးမတၤလၢာ်လံမးနီၤ သနာ်က့န့ၣ် မ့ၢ်သံလၢာ်လံဧါနီၤ မ့ၢ်သးကၠီၤလိၣ်ကၠီၤပၤနီၤ တမူတကိးလၢဒုးတၢ်သ့ၣ်တဖၣ်အံၤ မ့ၢ်စံၣ်ဖျိးအိၣ်တနီၤနီၤဒီးဒီးတဲတဘၣ်ဘၣ်နီၤ တဘျီန့ၣ်နၤ ပှၤတဝီ တဝီဖိလၢန့ၣ် ဘၣ်ကိၢ်ဘၣ်ဂီၤဝဲသု တဲဝဲ တၢ်ကိၢ်တၢ်ဂီၤထီလီၤဝဲ တဘျီန့ၣ်နီၤ တုၤလၢပှၤသ့ၣ်ညါက့ၤဝဲဒၣ် ဘၣ်ဃးလၢဖါကဘိၣ် ဖိၣ်ဃဲဖါကဘိၣ်နီၤ တုၤလၢပကတဲမးနီၤ အတၢ်ပံတၢ်ကျၢၤဟးဂီၤလီၤန့ၣ် ပှၤဒူဖိတဝီနာ်က့သ့ၣ်န့ၣ် တပာ်ဆံးအီၤဒံးဘၣ် တဲဝဲ ခဲန့ၣ်ဘျီန့ၣ်နၤ အိၣ်ဝဲဖဲနာ်က့သ့ၣ်န့ၣ်နီၤ မံဖုးမံဖုးလီၤ တဲဝဲ ပှၤထီဘိန့ၣ် ကဘၣ်ပလီၢ်ပဒီသးမးမးလီၤမးနီၤ ခဲန့ၣ်တုၤလၢပကတဲမးနီၤ ဖါကဘိၣ်န့ၣ် အိၣ်ဝဲဖဲန့ၣ်နီၤ ပှၤတၢ်ပူၤလီၢ်ဒုးဘျါတဂ့ၤဒံးဘၣ်တဲဝဲ ပှၤကစၢ်ဒုးကဘၣ်ကတဲာ်ကတီၤသးလီၤတဘျီန့ၣ် တဲထီၣ်က့ၤဝဲပှၤဒူဖိတဝီနီၤ တဝီသူၣ်က့သးပှၢ်န့ၣ် ကဲအဝဲအံၤနီၤ ပှၤဟဲဖဲပတၢ်လီၢ်တၢ်ကျဲအံၤ ဘၣ်သ့ၣ်သ့ၣ်န့ၣ် ပှၤကညီလၢတဟဲဘူးဘၣ်ဘၣ် တဟဲဘၣ်နီတဘျီန့ၣ် ကဘၣ်သၢသီကျဲညါ ကဟဲဝဲညီညီ ကတိၢ်ပှဲၤညီညီတညီဘၣ် အဝဲဒီးပှၤကညီလၢသူၣ်က့သးပှၢ်နီၤ ဂံၢ်ပှဲၤဘါပှဲၤဝဲတဝံၣ်တဝါတနီၤသ့ၣ်တဖၣ်န့ၣ် ပကဘၣ်ကတဲာ်ကတီၤသးလီၤန့ၣ်နီၤ ပကဘၣ်တြီဆၢက့ၤဝဲဘၣ်ဃးလၢတၢ်သ့ၣ်တဖၣ်အံၤလီၤ. တဲထီၣ်လိာ်သးဘၣ်နၢ်ဘၣ်နၢ်ဘၣ်နၢ်လီၤန့ၣ် တဘျီန့ၣ်ဒၣ် ပှၤပိာ်ဃဲပိာ်ကွၢ်နီၤ တ့ထီၣ်ဝဲမ့ၢ်ကွၢ် မ့ၢ်နီၣ်တီၢ် မ့ၢ်ပျၢ်ဒုးတဲတဘၣ်ဝဲ ကတဲာ်ကတီၤသးလံ တဘျီန့ၣ်နီၤ ကတဲာ်ကတီၤ ကတဲာ်ကတီၤနၤ ပှၤတုၤလၢလၢပတီၢ်ပှဲၤထီၣ်လံလီၤန့ၣ်နီၤ ပှၤတဂၤဂၤလၢကအဲၣ်ဒိးဒုးတၢ်လံလီၤယ့ၢ်လီၤတဲဝဲ ပှၤမၤသးတစှၤလီၤယ့ၢ်ဘၣ်တဲဝဲ ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်န့ၣ်နီၤ ဘၣ်ဃးလၢဖးကဘိၣ်အဖု ပကတဲမး အိၣ်ဖျဲၣ်လီၤသီကဲထီၣ်က့ၤအဖိခွါ ပကတဲမးနီၤ ဘၣ်ဃးလၢအဝဲဒၣ်ဖးတယီဘီတဂၤန့ၣ်နီၤ ပှၤတၢ်တနံၤနီၤ ပှၤဘၣ်ကိၢ်ဘၣ်ဂီၤတၢ်လၢအပၢ်ဖးကဘိၣ်တဂၤအဂီၢ်လီၤန့ၣ်နီၤ အကစၢ်န့ၣ်သ့ၣ်ညါဝဲကသံၣ်တမံၤတဲဝဲ တဲခူသူၣ်ဝဲအပၢ်မးနီၤ ကဲပၢ်ဧၢ အဝဲဒီးသူၣ်အိၣ်သးအိၣ်ဘၣ်နၤလီၤမးနီၤ သနာ်က့န့ၣ် တဘျီညါအံၤဒုး ဒ်သိးပကမၤနၢၤက့ၤဝဲစီၤပၤဟဲဒုးပှၤတပၤအံၤန့ၣ် ကန့ၢ်က့ၤအဂီၢ်န့ၣ် ပတၢ်လီၢ်တၢ်ကျဲနီၤ ဘၣ်ဃးလၢတၢ်စုလီၢ်ခီၣ်ခိၣ်နီၤ ဒ်သိးဃုာ်လီၢ်သံၣ်လီၢ်ပှဲၤလီၢ်သ့ၣ်တဖၣ်အံၤ ပက့ၤလူၤက့ၤကန့ၢ်အဂီၢ်န့ၣ် သးမၤဘၣ်လဲၣ်ပၢ် နီၢ်ဘၣ်န့ၣ် ပှၤဝဲကနၣ်လၢယၢ်ခီ ယၢ်ခီ ယၢ်ခီနီၤ ပှၤမၤဘၣ်ဝဲလဲၣ်ဖိခွါတဲဝဲ လၢမုၢ်ထီၣ်ကလံၤစိးတက့ၢ်န့ၣ်ဒံးဧါ အိၣ်ဒီးထံလီၤစုဖုဖုတတီၤဖိတဲဝဲ သ့ၣ်တခိၣ်န့ၣ် သ့ၣ်ဝဲလဲၣ်နီၤ သ့ၣ်ဂံၢ်တမုၢ်န့ၣ် အသၣ်န့ၣ်ပြ့ကဒံဖိလီၤ သၣ်ဂီၤကၠီတဲဝဲ ဟးက့ၤချီအီထံန့ၣ်တဲဝဲ နပှၤဒူဖိတဝီဖဲအံၤန့ၣ်နီၤ ဘၣ်ဃးလၢပှၤကဒုးတၢ်သ့ၣ်တဖၣ်န့ၣ် ကဘၣ်အီကိးန့ၢ်နီတဂၤဒဲးလီၤ. အဝဲအံၤန့ၣ် မ့ၢ်ဝဲန့ဆၢၣ်တၢ်ဘၣ်တ့တၢ်ပံတၢ်ကျၢၤလီၤတဲဝဲ ပှၤဖးကဘိၣ်န့ၣ် တုၤလၢနၢ်ဟူထီၣ်ဝဲဒ်န့ၣ်လီၤန့ၣ်နီၤ ကမ့ၢ်ဧါဒီးဖိခွါ တဲကြီတၢ်ဒီး ပှၤတဲကြီတၢ်ဝဲလဲၣ် ပှၤတဲကြီတၢ်ဘၣ်တဲဝဲ မ့ၢ်နတဲကြီတၢ်ဝဲန့ၣ် ကဲ မ့မ့ၢ်ဒီးတနံၤညါဒီး ကတဲသကိးဒီးပှၤဒူဖိတဝီတဲဝဲ ဖးကဘိၣ်ဒီးဖိခွါဖးတယီဘီန့ၣ်နီၤ ပှၤကလဲၤတဲပၢတဲပီတၢ်ဒီးတဝီသးပှၢ်ဂၤန့ၣ်မးနီၤ ခဲန့ၣ်ဘျီန့ၣ်နၤ လဲၤတုၤဖဲတဝီသးပှၢ်ဟံၣ်လီၤန့ၣ်နၤ တဲပျးဝဲဘၣ်ဃးလၢအဖိခွါတဂၤအံၤနီၤ အနီၢ်ကီၢ်န့ၣ် မ့ၢ်ဒၣ်အဖုလၢညါတဃၣ်လီၤမးနီၤ ဟဲကတၢၢ်ထီၣ်တဲဝဲ တဲပျးဝဲဒ်န့ၣ်လီၤန့ၣ်နၤ ပှၤဒူဖိတဝီဒီးနၤအီၤက့ၤဒီး ကိးထီၣ်သးဒီဒူၣ်ဒီထၢနၤ ကၠီၤထီၣ်ဒီးချံကၠီၤထီၣ်ဒီးပျၢ်လီၤန့ၣ်တဲဝဲ လဲၤထီၣ်ဝဲလၢဖးတယီဘီနီၤ ဒုးနဲၣ်ဝဲတၢ်လီၢ်တီၤဒီး ပှၤတၢ်တဲဝဲအိၣ်တၢ်လီၢ်န့ၣ်နၤ လၢကွၢ်ယီၤပူၤန့ၣ်တဲဝဲ လီၤတၢ်လီၢ်တီၤန့ၣ် ချံပံတဲဝဲ တလီၤဆီဒီးတူၢ်ယ့ပူၤဘၣ်တဲဝဲ ပှၤဒူဖိတဝီပိာ်ဝဲ ဖးတယီဘီန့ၣ်ခံန့ၣ်နၤ ပှၤမၤသးကၠူၣ်ကံထီၣ်ပျုၤလီၤဝါလၢပျီၢ်တဲဝဲတၢ်ချံနၤ လီၤလီၤ တဲဝဲလီၤလီၤတၢ်ဘၣ်နီၢ်နီၢ်ဒီးပှၤကၢ်အီၤနၤ ပှၤတမ့ၢ်မးနၤဖိဒိၣ် တၢ်တတုၤန့ၣ်အီၤနၤ တၢ်ဂိၢ်တၢ်ချံတကဲလၢာ်လံဒီး အလါ တၢ်လၢတၢ်ဂ့ၤတၢ်ဝါတၢ်ပံတၢ်ကျၢၤန့ၣ် အိၣ်တၢ်ကီလီၢ်လီၤ မ့ၢ်တဲသုန့ၣ်ကနၣ်ကနၣ်ကနၣ်နၤ ပှၤမၤတဘၣ်ဘၣ် လီၤလီၤယ့ၢ်လီၤတဲဝဲ လီၤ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  ပှၤလီၤတုၤဝဲလီၤဒီး ကဲဃဲတဲဝဲ အိၣ်ဒီးထံလီၤဆူဖိဆံး အိၣ်ဒီးထံလီၤဆူဖိဆံး ပကတဲမးနီၤ တခါတဲဝဲ ပှၤချံညါဒ် ထံတခါန့ၣ်တဲဝဲ နဒိးနစုတကၠိၢ်ဝဲနၤ ဝ့ၢ်ချံတကံဆါမးဒီးယလီၤတဲဝဲ ကွၢ်ကၠိဝဲန့ၣ် အိၣ်ဒီးသ့ဃံဖးဒိၣ်တမုၢ်နီၤ သ့ဃံဖးဒိၣ်တမုၢ်န့ၣ်တဲဝဲ လီၤဂာ်ဒ်သိးဂုၢ်သီတဲဝဲ သ့ၣ်ဒုးသ့ၣ်မနုၤလဲၣ်တဲဘၣ်အီၤတဲဝဲ မ့ၢ်သ့ၣ်ဂုၢ်သီဒုးတဲဘၣ်အီၤနီၤ လီၤဂာ်ဒီးဂုၢ်သီတဲဝဲ သ့ၣ်တခိၣ်န့ၣ်မးနီၤ အဘ့ၣ်န့ၣ်တဲဝဲလီၤဂာ်ဒီးဂုၢ်သီတဲဝဲ သနာ်က့န့ၣ် သၣ်န့ၣ်အိၣ်မးဂီၤအူဂီၤသူဒီး ကျီန့ၢ်ကျီန့ၢ်ကျီန့ၢ် အံၤက့ၤချီထံနီၤ အဝဲဒုးကပံကကျၢၤကိးဂၤဒဲးလီၤတဲဝဲ နသုမ့ၢ်တနာ်ဘၣ်န့ၣ် ကျီန့ၢ်နီၣ်တဒ့တဲဝဲ ပှၤဝဲကျီန့ၢ်ပၠးတဒ့တဲဝဲ ဟံးန့ၢ်ဟံးန့ၢ်ဖဲထံမိၢ်ကျိၤဘိန့ၣ်တန့ၣ် ဆွဲဖိဟးထီၣ်ဖဲတၢ်ကပၤတဘ့ၣ်န့ၣ် နထၢထီၣ်ထံတဲဝဲ ပှၤဝဲထၢထီၣ်ဆွဲဖိတဘ့ၣ်တဲဝဲ နတီၢ်သံပၠးတဘျီတဲဝဲ ဆွဲဖိတဘ့ၣ်န့ၣ် ဝဲတီၢ်သံဘၣ်န့ၣ် ဝဲတီၢ်သံလီၤန့ၣ် ဆွဲဖိန့ၣ်သံတဲဝဲ ဆွဲဖိတဘ့ၣ်န့ၣ်သံလီၤန့ၣ် တဲဝဲဒၣ် ဟိးတကဲကဲကဲလၢၤဘၣ်နီၤ ဖးတယီဘီန့ၣ် တဲထီၣ်ဝဲပၢ်ဖးကဘိၣ်န့ၣ် ကဲပၢ်အံၤ သ့ၣ်ဃံၣ်အထံဂၤအံၤ နလဲၤကၠီၤလီၤဖဲဆွဲတဘ့ၣ်န့ၣ် ပျိခိၣ်ဒံးတဲဝဲ ပှၤတဘျီန့ၣ်နၤ ပှၤဟံးန့ၢ်ဝဲဒၣ်သ့ၣ်အထံဂၤန့ၣ်မးနီၤ ပှၤကၠီၤလီၤဝဲဒၣ်ဖဲဆွဲတဘ့ၣ်န့ၣ် ပျိခိၣ်လီၤန့ၣ် ပှ့ၤဆွဲတဘ့ၣ်န့ၣ် လီၤဂာ်ကုဖဲပှၤတီၢ်ဟးဂီၤသ့ၣ်တဖၣ်န့ၣ် ဟးက့ၤထီထီၣ်က့ၤသးတဲဝဲ ဝ့ၢ်ဟးက့ၤထီထီၣ်က့ၤသး ကျီကျါကျီကျါကျီကျါလီၤ ကဲထီၣ်ဆွဲမူနီတဘ့ၣ် ကံၣ်ကံၣ်ချ့မးတဲဝဲတဘျီညါန့ၣ် ကံၣ်မး ဝါလၢ ပကတဲမးနီၤ လၢကဆိးလ့ကဆိးလီၤမး ဝ့ၢ်ပှၤကွၢ်ထံမးတဂၤတဂၤ ဝ့ၢ်ကျီန့ၢ်အီၤကျီန့ၢ်အီၤ မ့မ့ၢ်ဒ်ဒုးကဘၣ်ဒုးဝဲစီၤပၤတပၤလီၤတဲဝဲ ပှၤနၤကျီယၤကျီနၤကျီယၤကျီ ပှၤတဂၤတဝံပပၢဟံၣ်တဲဝဲ သနာ်က့သ့ၣ်ဂံၢ်တမုၢ်န့ၣ် တလၢာ်ဝဲဒံးဘၣ်နီၤ အဒ့မတၤနီၤ ခိၣ်ဆၢၣ်မတၤအိၣ်ဒီးယဲတဲဝဲ တ့လိာ်သးဘၣ်နၢ်ဘၣ်နၢ်လီၤန့ၣ် က့ၤလီၤက့ၤဝဲလၢတဝီမုၢ်ဟါန့ၣ်လီၤနီၤ ပှၤတၢ်တဟါန့ၣ်နၤ ချီထီၣ်ဝဲဘၣ်ဃးလၢသ့ၣ်ဂံၢ်သ့ၣ်တဖၣ်န့ၣ်မးနီၤ ချီတဲဝဲချီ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 ဒီးပှၤတၢၢ်န့ၣ်နၤ ပှၤ မ့ၢ်ဘၣ်တဲန့ၣ်ဝံၤညီယံၤမးနီၤ တုၤလၢမုၢ်ဆ့ၣ်ဝါလီၤန့ၣ် အီၣ်မ့ၤအီထံမတၤဝံၤလီၤတဲဝဲ ခဲန့ၣ်နၤ တဲထီၣ်က့ၤဝဲဒၣ် ပကတဲမးနီၤ ဘၣ်ဃးလၢပှၤအိၣ်တ့ၢ်သ့ၣ်တဖၣ်န့ၣ် အဝဲအံၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ ဘၣ်ကိၢ်ဘၣ်ဂီၤဘၣ်ယိၣ်ဘၣ်ဘီနီတမံၤတဂ့ၤ အီလီၤဝဲထံ ပကတဲမ့ၢ်နီၤ သ့ၣ်ဂံၢ်ထံခါန့ၣ် ကးကးလီၤန့ၣ် တဲဝဲ, ကၠီထီၣ်ဒီးဃဲၤဒီးကွၢ်ဒီးချံဒီးဘီနၤပှၤ နီၣ်ဂံၢ်တနီၣ်ဂံၢ်တအါဘၣ်တဲဝဲ ကိးဖဲ40ဘျဲၣ်ဘျဲၣ်တၢ်တကွံတကွီၢ်လီၤတဲဝဲ, ထိလီၤခိၣ်လီၤန့ၣ် နလီၤဝဲဒၣ်လၢကၠီၤပၤဝ့ၢ်တဝ့ၢ်လီၤ တဲဝဲ, လီၤဝဲဒၣ်ဖဲကၠီၤပၤဝ့ၢ်တဝ့ၢ်န့ၣ်နၤ ပှၤဘၣ်လၢကၠီၤပၤပျဲၢ်န့ၣ်နၤ ဟဲထီၣ်လီၤယ့ၢ်လီၤတဲဝဲ, ဟဲထီၣ်ပိာ်ဝဲဒၣ်ထံကျိတဘိန့ၣ်နၤ ဘၣ်ဒီးအဝံအမီၢ်အိၣ်ယ့ၢ်နီၤ ကၠီၤပၤန့ၣ်တဲဝဲ, ဟဲထီၣ်န့ၣ်တဘျီန့ၣ်နၤ ဘၣ်ဃးလၢဖါတံၢ်ယီၤဘီန့ၣ်နီၤ လီၤဂာ်ထံကျိကွၢ်ကၠိတၢ်ဖျါလီၤယ့ၢ်နၤ, အိၣ်ခိး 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 အိၣ်ခိးဖဲထံကျိတဘိအံၤ အကၢၢ်နံၤယၢ်ခီယၢ်ခီနီၤ, အဝဲဒုးပကွဲးလဲၤလဲၤလီၤနီၤ, သနာ်က့တကဘၣ်မၤလီၤတၢ်, ပှၤခွဲးလီၤသးတဂၤခံဆံတဂၤခံဆံမ့ၢ်နီၤ, သနာ်က့န့ၣ် တဲဝဲ အိၣ်ဝဲဒၣ်ဖဲထံကျိတဘိန့ၣ် ဝၢ်ယၢ်ခီယၢ်ခီတဲဝဲ, ပှၤပှၤသ့ၣ်တဖၣ်န့ၣ်ဟဲထီၣ်လံနၤဧၢ တဲဝဲ တဂၤဂၤမၢတံၢ်နီၤ, သနာ်က့တဲဒၣ်ဒုးသီၣ်မၤပုၢ်လုၢ်ပၢ်လၢ်ပုၢ်လုၢ်ပၢ်လၢ်နၤ, ပှၤဒ်သိးဒုးဝဲကၠီၤပၤတပၤန့ၣ် နုာ်လီၤန့ၣ် ပာ်ဒိၣ်ပာ်ထီသးနၤ, ဟဲထီၣ်ဝဲဒူဒူကိၢ်ကိၢ်လီၤယ့ၢ်လီၤတဲဝဲ ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် တဘျီန့ၣ်နၤ လီၤဖဲတဝးကျဲန့ၣ် ဖးကဘိၣ်ဒီးဖိခွါတယီဘီနီၤ ဒီးအဖှဲးသူၣ်ဖှဲးသးန့ၣ် နဝၢ်လီၤကျီလံနၤတဲဝဲ, မၤသးယါလီၤ နကျီယၤကျီ နကျီယၤကျီနၤ ကၠီၤပၤပျဲၢ်နီၤ အိၣ်လၢ40-50နီၤ, ဘူးလၢ80ညါတဲဝဲ, ပှၤမ့ၢ်စုတိၤခီၣ်တိၤခိၣ်ဖျီနၤဧၢ, နဝၤကျီတပှၢ်တၢၢ်နသံဖျီၣ်လီၤဝဲ, တၢ်ဝဲသ့ၣ်ကျီဝဲဒၣ် ဘၣ်ဃးလၢဖးကဘိၣ်ဒီးဖိခွါနီၤ, ဖါတံၢ်ယီဘီန့ၣ် တဲဝဲ တနုာ်ဘၣ်နီၤ, ပှၤသ့ၣ်ဂံၢ်ခါဒုး ဘၣ်ဒီးမူနီၢ်နၤနီၤ ခဲန့ၣ်ဘျီန့ၣ်နၤ တဘျီန့ၣ် နသ့ၣ်ညါဝဲလၢပံပံကျၢၤကျၢၤလီၤန့ၣ် တပျံၤလၢကၠီၤပၤတပၤန့ၣ်လၢၤဘၣ် တဲဝဲ, ဝါလီၤဖဲန့ၣ်နၤ ဒူဒူလီၤတဲဝဲ, လဲၤလီၤ လဲၤလီၤနၤ ဘူးဒီးမုၢ်လီၤယၢၤဘီဘီန့ၣ် ဝါဃီၤဝဲကၠီၤပၤ ပကတဲမးနီၤ, အိၣ်ဝဲဖဲ ပကတဲမး ဒွဲၣ်ဝဲကၠီၤပၤနူၢ်ထီၣ်ပြးသးအဝ့ၢ်တဝ့ၢ်န့ၣ်မးနီၤ, အဝဲသ့ၣ်န့ၣ်အိၣ်လၢနူၢ်ထီၣ်ပြးသးဃၢၤနီၤ, ပှၤကွၢ်ကၠိဝဲဒၣ်ဝဲထီၣ်တဖှဲးတဲဝဲဒၣ် ပှၤမၤသးလီၤတူၢ်လီၤဆီဘၣ်ဝဲသ့ၣ်ယံၤနီၤ, တလီၤဂာ်ဝဲသ့ၣ်ပှၢ်ဘၣ်တဲဝဲ, ပှၤဂဲၤထၢၣ်မးကျီကျါကျီကျါယံၤလီၤတဲဝဲ, တဖံးအဘျီကွၢ်ထံကွၢ်ဆးဝဲမူးမူးနီၢ်နီၢ်လီၤန့ၣ် တမ့ၢ်ဝဲသ့ၣ်ပှၢ်လီၤန့ၣ် နဝၢ်လီၤကျီလီၤယံၤလံဝဲ, ပှၤတဘျီန့ၣ် တၢ်ဒုးတၢ်ယၤကဲထီၣ်လီၤလံ, နနကျီယၤကျီ နကျီယၤကျီနၤ, တဘျီန့ၣ်နီၤ ကၠီၤပၤဖဲမၤနၢၤဝဲဒၣ်ဖးကဘိၣ်ကၠီၤပၤတပၤန့ၣ် စိက့ၤဝဲတၢ်ဒုးန့ၣ်လီၤ တဲဝဲ, ပှၤကျီပျဲၢ်န့ၣ် နစံၣ်တမှံစံၣ်ကၠီကျီနၤဧၢ တဲဝဲ က့ၤလီၤစံၣ်က့ၤလၢလၤခီတနီၤဧါ ဒီးတဲတဘၣ်ဘၣ်တဲဝဲ, ပှၤတဘျီန့ၣ်ကၠီၤပၤန့ၣ် နစံၣ်ဝဲတဘူးလီၤဘၣ် ပှၤကျီသံဒီးကၠီၤလိၣ်ကၠီၤပၤပျီတဲဝဲ သနာ်က့န့ၣ် အိၣ်တ့ၢ်က့ၤဝဲလၢအပျဲၢ်ပံပံကျၢၤကျၢၤနီၤ ဖဲအမၤဟးဂီၤဝဲဖးကဘိၣ် အတၢ်သ့တၢ်ဘၣ်ကသံၣ်တခိၣ်န့ၣ်တဲဝဲ ပှၤဖီၣ်ချုးလီၤတဲဝဲ, ပှၤဖီၣ်ချုးန့ၣ် နဝၤကျီဖိဝၤတီဖိတဘၣ်နီတမံၤဘၣ်တဲဝဲ, သနာ်က့န့ၣ် ဘၣ်ဃးလၢပကတဲမးနီၤ ဖးကဘိၣ်ပှၤသ့ၣ်တဖၣ်န့ၣ် ဖီၣ်ဝဲန့ၣ်လီၤတဲဝဲ, မ့ၢ်အီၣ်ဝဲသ့ၣ်ဃံၣ်တခါန့ၣ် ထံၣ်ဘၣ်ဒုးဘၣ်ဒီးဖီၣ်ဝဲတန့ၢ်ဘၣ်နၤ, သနာ်က့တၢ်အဝဲသ့ၣ်ပှၤန့ၣ် ပံပံကျၢၤကျၢၤကိးနံၤနီၢ်ဂၤဒဲးလီၤန့ၣ် ဖီၣ်ဝဲပှၤတဂၤန့ၣ်လီၤယံၤလီၤတဲဝဲ, ပှၤတဂၤနာ်က့သ့ၣ်န့ၣ် ပှၤဖီၣ်ချုးအီၤဒ်န့ၣ်လီၤန့ၣ် ပှၤစံၣ်တဘူးလၢၤဘၣ်တဲဝဲ, ပှၤထိဝၤတီၢ် ပှၤထိဝၤတီၢ်နၤ ပှၤပှၤမၤတမံၤမံၤတန့ၢ်နီတမံၤဘၣ်နၤ ပှၤဖးကဘိၣ်န့ၣ်နၤ တဲထီၣ်ဝဲပၢ်န့ၣ် ကဲပၢ်နသိဝဲန့ၣ်ဝဲဒၣ် ပကတဲမးနီၤ ဝၣ်ကျ့ၣ်အခိၣ်လၢၢ်ကၠူကၠူန့ၣ်တဲဝဲ, သးကမၤပျးသုမးနီၤ, ပှၤတဘျီန့ၣ်နၤ ဖးကဘိၣ်န့ၣ်ကျီန့ၢ်ဝဲဒ်သိးဖိခွါတဲန့ၣ်ဝဲ နီၣ်က့ကၠူကၠူတဘိနီၤ ပှၤတဖုၣ်ဘၣ် တဘျီန့ၣ်နၤ တဲတဂ့ၤ တဲဝဲနီၤ, ကၠီၤပၤပျဲၢ်ဝဲပံပံကျၢၤကျၢၤနီၣ်ဖးဒိၣ်ဖးထီဂၤန့ၣ် ပှၤကၢတအံၤဃာ်နၤ ပှၤကၢ်ကၢ်လီၤခီၣ်န့ၣ် ပှၤဖှီၣ်ဖဲယီၢ်ဒ်နၤ ဖျိလၢကိာ်ပူၤန့ၣ်ဝဲ, တဘျီန့ၣ် ပှၤဟံးန့ၢ်ဝဲဒၣ်ဒ်သိးဝၣ်ကျုၢ်ဖးဒိၣ်တဘိနီၤ, ပှၤကျီန့ၢ်သိးနီၣ်ကၢ်န့ၣ်တဲဝဲ, ပှၤကၢ်ထီၣ်ဘျီန့ၣ် ပှၤကုၢ်လီၤမ့ၣ်အူပှၤကၢ်လီၤသိးဒ့ၣ်န့ၣ် ကိးပသူတၢ်မံၤနၤတဲဝဲ, ကိးပသူဒီးကိးပသူ ကိးပသူဒီးကိးပသူ ကိးပသူတကဲတကီလီၤန့ၣ်နီၤ မ့ၢ်ဘၣ်တဲန့ၣ် ကၠီၤပၤပျဲၢ်ခီၣ်ထံးနီၤ ပံပံကျၢၤကျၢၤဒူဒူတဂၤန့ၣ် သံကွံာ်ဝဲဖဲန့ၣ်လီၤ တဲဝဲ ပှၤတဘျီန့ၣ်တုၤလၢနီၤ အဝဲဒၣ်ဖါတယီဘီဒီးဖးကဘိၣ်နီၤ ပၢ်ဖးကဘိၣ်မၤနၢၤတၢ်ဘျီန့ၣ်, ခဲန့ၣ်ဘျီန့ၣ်နၤ လၢခံဘျီနီၤ အဝဲသ့ၣ်န့ၣ်ဒီး ဟးစၢ်ဝဲတၢ်လီၢ်တၢ်ကျဲတဘိဘိတယံာ်ယံာ်နီၤ တထံၣ်တၢ်နီတမံၤလီၤတဲ လၢခံဘျီန့ၣ်နီၤ ဟးက့ၤထီၣ်အိၣ်က့ၤလၢ အဝဲသ့ၣ်ကစၢ်ဒူကစၢ်တဝီမးနီၤ သနာ်က့ဟးဃုက့ၤကၠီၤပၤလၢညါသူၣ်ဂ့ၤသးဝးတပၤနာ်က့သ့ၣ်န့ၣ် တထံၣ်ဝဲလၢၤဘၣ်မး သနာ်က့ဘၣ်သ့ၣ်ပှၤမၤသံဘၣ်ဝဲသ့ၣ်လံနီၤ တဲတဘၣ်အီၤတဲဝဲ ခဲန့ၣ်ဘျီန့ၣ်နၤနီၤ ဘၣ်ဃးလၢဖးကဘိၣ်ဒီးအဖိခွါဖါတယီန့ၣ်မးနီၤ ဟးက့ၤအိၣ်က့ၤဖဲအဖုတဝီန့ၣ်နီၤ ဖဲးအီၣ်က့ၤဃုာ် ဖဲးအီၣ်က့ၤသံၣ်နီၤ ဘၣ်သဂၢၢ်တၢ်ဒူဒူကိၢ်ကိၢ်နီၤ စုမဲာ်ကဲၤမဲာ်န့ၣ် တအိၣ်ဝဲနီတဘျီလၢၤဘၣ်နီၤ အိၣ်မုာ်ဆိးပၢၤက့ၤဝဲဖဲတဝီတဖျၢၣ်န့ၣ်လီၤနီၤ ဒီပုၢ်ဒီဝဲၢ်နီၤ ဘၣ်ဃးလၢကသံၣ်ဖံးကသံၣ်ကျၢၤနီၤ ဖိၣ်ဃဲဖးကဘိၣ်အံၤ ကတၢၢ်က့ၤဝဲဖဲလီၤ ဒီပုၢ်ဒီဝဲၢ်နီၤ အဃိန့ၣ် တနံၤညါဒီးပှဲၤလီၤ လီၤတူၢ်လီၤဆီတအိၣ်နီတမံၤဘၣ်နီၤ တဲဒၣ်မ့ၢ်လီၤတူၢ်လီၤတဲမ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျုးစီန့ၣ်နီၤ ဃ့ဝံသးစူၤဝဲဒိကနၣ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါလီၤသုန့ၣ်လီၤ. တၢ်ဘျုး